Welcome to Saw Karen Storybook. ကဲ, ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်, ပှၤဒိကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Sakura Storybook န့ၣ်, ယဟဲက့ၤတကတီၢ်အံၤန့ၣ်, ယကတဲပျးန့ၢ်သုဘၣ်ဃးလၢ ကရံၣ်နံၤမိၤဆိ, ပှၤကညီမိၤဆိ, တၢ်ဂ့ၢ်နီၢ်ကီၢ်, ဒီးဖျါဝဲဒၣ်လၢပှၤကညီသၢဂၤ, တၢတၢတဂၤန့ၣ် ကဲဝဲဒၣ်ကညီဂီၤ ပှၤကရံၣ်နံၤဖိ, ဘၣ်တၢ်ကိးမံၤကိးသၣ်လၢမိၤဆိဖးမီၤရဲၣ်, ခံဂၤတဂၤန့ၣ် ကဲဝဲဒၣ်ပှၤကညီ, ဒီးဘၣ်တၢ်ကိးမံၤကိးသၣ်လၢမိၤဆိဖးလီၤဒံး, ဒီးပှၤသၢဂၤတဂၤန့ၣ် ကဲဝဲဒၣ်ဖုခုၣ်မံၤ, ကဲဝဲဒၣ်ပှၤကညီ, အဃိန့ၣ်ဒီးတၢ်တဲတဖျၢၣ်န့ၣ်မ့ၢ်ဒၣ်တၢ်ဂ့ၢ်နီၢ်ကီၢ်, ကဲထီၣ်တ့ၢ်အသးလၢညါ, ကဘၣ်ဖဲ67 စုအမဲာ်ညါ, 67 68 ဖဲန့ၣ်အမဲာ်ညါန့ၣ်, တၢ်တဲဝဲဒၣ်ဆၢကတီၢ်ခ့ခါဖဲန့ၣ်န့ၣ်, တၢ်ဘၣ်ဂံာ်ဂုာ်လိာ်သးဘၣ်ဃးလၢ ပှၤကညီဒီးတလၢၤပယီၤန့ၣ် ပှၤဆူၣ်ရးမးနၤဧၢ, အဃိန့ၣ်ဒီး ပကခိးဒိကနၣ် ဟ့ၣ်ဂံၢ်ဘါသကိးဘၣ်ဃးလၢ ပှၤသၢဂၤအံၤအဂ့ၢ်အကျိၤတက့ၢ်. ပၢ်တၢ်တဲဝဲလၢညါတဘျီ, ပှၤကညီတဝီအိၣ်ဝဲတဖျၢၣ်, ပှၤကညီတဝီတဖျၢၣ်န့ၣ် တၢ်တဲဝဲအိၣ်သူၣ်လီၤဝဲအသးလၢ ကီၢ်မုၢ်နုာ်တကပၤန့ၣ်, လၢတရူးကီၢ် အဖီလာ်လီၤလၢမုၢ်နုာ်, လၢဘူၣ်ထီၣ်လၢပှၢ်ဒိၣ်ပှၢ်ယီၢ်လၢနကပၤန့ၣ်, တၢ်တဲဝဲတၢ် တၢ်အဘၢၣ်စၢၤန့ၣ် တၢ်စၢၢ်တလၢာ်ကၠိတလိၤသု ဒီးပှၤကညီတဝီဖဲန့ၣ် အိၣ်ဝဲဒၣ်တဝီတဖျၢၣ်န့ၣ် မ့ၢ်ဝဲဒၣ်ပှၤဟံၣ်ခိၣ်ဖိလီၤ. ဟံၣ်ခိၣ်န့ၣ်ကဘၣ်ဒၣ်ဖဲန့ၣ်15 ဖျၢၣ်, ဒီးပှၤကူပှၤကညီလၢအိၣ်ဝဲလၢ တဝီတဖျၢၣ်န့ၣ်အပူၤဃီန့ၣ်ဒီး, တၢ်လုၢ်လီၤနီၢ်ခိသးသမူန့ၣ်မ့ၢ်ဒၣ်တၢ်ဖဲးအီၤခုးဖဲးအီၤသံလီၤ. တၢ်ဃုအီၣ်ဃးအီၤတၢ်လၢခူပူၤပှၢ်ပူၤလီၤ. ဒီးတဝီတဖျၢၣ်န့ၣ်အပူၤန့ၣ် နအိၣ်ဝဲဒၣ်ဒီးပှၤဒီဖုလုၢ်ဖဲန့ၣ်ခံဂၤ, ဒီးမ့မ့ၢ်လၢအဖုတဂၤန့ၣ် ဘၣ်တၢ်ကိးမံၤကိးသၣ်လၢဖုခုၣ်မံၤ, ဖုခုၣ်မံၤ, တၢ်လၢဖုခုၣ်မံၤန့ၣ်အိၣ်ဝဲဒၣ်ဒီးလံၤခွါတဂၤ, အလံၤခွါတဂၤန့ၣ် ပာ်ကိးမံၤကိးသၣ်လၢဖးလီၤဒံး, ဒီးတၢ်တဲဝဲတၢ်လၢဖးလီၤဒံးဒီးဖုခုၣ်မံၤန့ၣ် တမ့ၢ်ဝဲပှၤဒီဖုလုၢ်ခံဂၤလၢသွံၣ်လၢထံတကပၤဘၣ်. ဘၣ်ဃးလၢဖးလီၤဒံးန့ၣ် အိၣ်စ့ၢ်ကီးဒီးအဂ့ၢ်အကျိၤကဲဝဲဒၣ်ပာ်ဖှိၣ်ဃဲဆၢခိၣ်, ကဲဝဲဒၣ်ပာ်ဖှိၣ်ဃဲဆၢခိၣ်လီၤ. မိၢ်တအိၣ်ပၢ်တအိၣ်လၢၤဘၣ်, မိၢ်သံလၢပၢ်သံကၠီ, အဃိန့ၣ်ဒီး အဝဲန့ၣ်အိၣ်ကးအိၣ်သနံၤအိၣ်မိၢ်အိၣ်ပၢ်က့ၤဝဲဒၣ်လၢဖုခုၣ်မံၤအသိးန့ၣ်, ဒီးဖုခုၣ်မံၤန့ၣ် တၢ်တဲဝဲဒၣ်လၢတဝီတဖျၢၣ်န့ၣ်အပူၤန့ၣ် ကဲဝဲဒၣ်ပှၤဖးန့ၢ်တဂၤလီၤ. ဘၣ်ဃးလၢဖုခုၣ်မံၤန့ၣ် ဘၣ်ဃးလၢတၢ်အူတၢ်ပီကသံၣ်ပံကသံၣ်ကျၢၤန့ၣ် နပာ်ဃးဃ့ၢ်တၢ်တဲဝဲ, ဘၣ်ဃးလၢဖုခုၣ်မံၤန့ၣ် တပျံၤတၢ်နီတမံၤဘၣ်. တၢ်ဒူတၢ်ကိၢ်ဘီၣ်သိၣ်တၢ်ကဝဲၤတၢ်ဖိလံၤဖိဃာ်မ့ၢ်ဂုာ်သ့ၣ်ဒၣ်ဘီသ့ၣ်ညါဘၣ်ဒီး ဖုခုၣ်မံၤန့ၣ်တပျံၤတၢ်နီတမံၤဘၣ်. ဖဲန့ၣ်အခါန့ၣ် ဖုခုၣ်မံၤန့ၣ် သးနံၣ်ဒုးအိၣ်ဝဲဒၣ်လံ 60 ဖဲန့ၣ်, ဒီးမ့မ့ၢ်လၢ ဖးလီၤဒံးန့ၣ် အိၣ်ဝဲ 10 ဘျဲၣ်ဘျဲၣ်လံ 15 16 ဖဲန့ၣ်, အဃိန့ၣ်ဒီး ဘၣ်ဃးလၢဖးလီၤဒံးန့ၣ် ကဲဝဲဒၣ်ပှၤပိာ်ခွါတဂၤလၢပှၤသူၣ်ချ့သးချ့နၤဧၢ, ပှၤဖးန့ၣ်အိၣ်လၢတဝီပူၤန့ၣ် အတမူတကိးန့ၣ် အါလၢတၢ်ပျံၤဘၣ်အီၤက့ၤ, ကဲပာ်ပှၤကညီလၢပှၤလံၤမၤလံၤကျိကန့ၣ်သု, ပှၤမ့ၢ်မၤဘၣ်အီၤတကဲးန့ၣ် အဖးပျဲၢ်မၤဆၢပှၤညီလံ, ဖးပျဲၢ်မၤဆၢပှၤညီက့ၤလီၤနၤဧၢ ပှၤတဂၤန့ၣ်, အဃိန့ၣ်ဒီး လၢတဝီတဖျၢၣ်န့ၣ်အပူၤန့ၣ် ဘၣ်ဃးလၢဖုခုၣ်မံၤ, ဖုခုၣ်မံၤဒုး ပှၤဒိၣ်ထီၣ်တခွ့ၣ်တခီၣ် ပှၤဖိဒံဖိသၣ်ဒုး ပှၤယီၢ်ခီၣ်လီၤတန့ၢ်ဘၣ်တတဲဝဲ, ဘၣ်ဃးလၢဖုခုၣ်မံၤန့ၣ် မိၤဆိဖးဒိၣ်, တဘျီန့ၣ် ဘၣ်တနံၤန့ၣ် နတၢ်တဲဝဲပှၤကဘၣ်လၢမုၢ်ထူၣ်ပှၢ်ကန့ၣ်အသ့ၣ်ညါဘၣ် နပှၤ တဝီသးပှၢ်န့ၣ် ဆ့ၣ်နီၤတဲသကိးဒီးဖုခုၣ်မံၤ, တဝီသးပှၢ်ဒီးဖုခုၣ်မံၤန့ၣ်ဒၢးန့ၣ်အိၣ်တယံၤလီၤသးဘၣ်, တၢ်တဲဝဲသုသ့ၣ်န့ၣ် ပှၤကညီတဝီတဖျၢၣ်န့ၣ် တ့ဝဲအဟံၣ်အဃီန့ၣ် တ့ဝဲဘၣ်ဃးလၢ သ့ၣ်ဒီးဝၣ်လီၤ. တတ့ဝဲဒ်သိးလၢသ့ၣ်ဘုၣ်သ့ၣ်ဘၣ်တအိၣ်ဘၣ်, ဒူၣ်ဝဲအကပၤလၢဖံဒါ, အိၣ်ဒၣ်တၢ်တရၢန့ၣ်လီၤ. သုသ့ၣ်န့ၣ်, တဘျီန့ၣ် နပှၤသုသ့ၣ်န့ၣ် ဆ့ၣ်နီၤတဲသကိးဘၣ်ဃးလၢသူၣ်ထီၣ်ဟံၣ်ဂ့ၤ သူၣ်ထီၣ်ဃီဂ့ၤ တၢ်ဖံးအီၣ်မၤအီၣ်ဂ့ၤန့ၣ် အိၣ်တတီၤဖိလီၤ, တဘျီန့ၣ် ပှၤဟဲစံၣ်ကိးမးတဂၤဒီး ဝဲတဝီသးပှၢ်, ဝဲတဝီသးပှၢ်, မ့ၢ်ချ့ မ့ၢ်ချ့ မ့ၢ်ချ့, ပှၤဟဲစံၣ်ပှၤတဝီဖိနၤဧၢ, ပှၤတဝီဖိန့ၣ် ကညါထုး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  ဟဲကံၤတုၤန့ၣ် ဝဲကစၢ်ကသါညါ ဒီးတဝီသးပှၢ်ကွၢ်ဒီးတၢ်တဲအီၤ နတၢ်တဲအီၤဒီးဖျီၣ်ဒိၣ်ဖု ပှၤအံၤန့ၣ် ဟဲကံၤထုးပသံ လၢယအိၣ်ကၢ်သိးဒီးဘီၣ်သိၣ်လူနၤတၢ်ဃီ တၢ်ဘီၣ်သိၣ်လူတၢ်ဝဲလူနၤအု ဒီးမ့ၢ်နဘၣ်မတၤလီၤ. ဘျီန့ၣ် ဘၣ်ဃးလၢဖါတံၢ်ဖဲန့ၣ်တဂၤန့ၣ် ပှၤဖးပျဲၢ်ကသါဝဲလၢကသါန့ၣ် ပှၤတဝီသးပှၢ်ဧၢ, ယန့ၢ်ဘၣ်တၢ်ကစီၣ်, ယန့ၢ်ဘၣ်တၢ်ကစီၣ် ဘၣ်ဃးလၢပယီၤထီၣ်, အအံၤဒုးပယီၤန့ၣ် ပယီၤသုးတကျိၤန့ၣ်န့ၣ် ပှၤထီၣ်နၤဧၢ, အဃိန့ၣ် ဟဲဝဲလိၤလၢပဒူပတဝီ, ဟဲဝဲဒုးလိၤလ့တကပၤလီၤ. မ့ၢ်ဟဲကတုၤဆံးယံာ်ဆံးမီၢ်ဒီး ပတသ့ၣ်ညါဘၣ်. အဃိန့ၣ်န့ၣ် ပန့ၢ်ဘၣ်တၢ်ကစီၣ်န့ၣ် လၢပကဘၣ်ပျီလီၢ်ပျီကျဲ, ပှၤကၠီၤကျိကၠီၤဝး, ပှၤတၢ်တၢ်မၢလီၤ တၢ်တၢ်တဲလီၤပှၤလၢတၢ်လီၢ်အယံၤန့ၣ် နယၤဃုအီၣ်ဃုအီၣ် ယလဲၤဘၣ်တီၢ်ဒီး ဘၣ်လၢပှၤခီၣ်က့ဖိန့ၣ်တဲပျးယၤန့ၣ်, အဃိန့ၣ်န့ၣ် တဲဝဲလၢပယီၤထီၣ် ပယီၤသုးကျိၤတကျိၤန့ၣ် ပယီၤသုးကျိၤဖးဒိၣ် တဘျီန့ၣ် တဝီသးပှၢ်န့ၣ် တၢ်တဲဝဲတခီမ့ၢ်လၢ နၢ်ဟူဝဲလၢပှၤတဝီဖိတဲဝဲလၢပယီၤဟဲန့ၣ်ပှၤ နသုသ့ၣ်န့ၣ် တမၤယံာ်မၤနီၢ်သးလၢၤဘၣ်နၤဧၢ, တၢ်ကျိၤထီၣ်မးနီၢ်တကျိၤန့ၣ် ကျိ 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 ကျိန့ၣ်, ပှၤတကျိၤထီၣ်နီၢ်တကျိၤန့ၣ် တဲတသ့လၢၤဘၣ်. ပှၤဒူဖိပှၤတဝီဖိဟဲဖှိၣ်မၤထံၣ်န့ၣ် တဝီသးပှၢ်တဲလီၤဝဲကဲ တၢ်တဲအီၤဒိၣ်မုၢ်ပှၤဒိၣ်ဖုပှၢ်သ့ၣ်ဧၢ, ပှၤဒူဖိတဝီဖိသ့ၣ်ဧၢ, အအံၤန့ၣ်တနံၤညါအံၤန့ၣ် ယန့ၢ်ဘၣ်တၢ်ကစီၣ်လၢပှၤ ယဒိၣ်ဖုပှၢ်တဂၤဟဲက့ၤတဲယၤလၢပယီၤကထီၣ် တၢ်ပယီၤသုးကျိၤတကျိၤန့ၣ် ဟဲထိခိၣ်လိၤလၢပအိၣ်တၢ်လီၢ်တၢ်ကျဲတကပၤ, နဘၣ်ဆၣ်သနာ်က့ဒီး မ့ၢ်ဟဲဘၣ်ပတဝီတဘၣ်ပတဝီဒီး ပတသ့ၣ်ညါဘၣ်, ပှၤသးပှၢ်တဲဝဲတၢ်ပလီၢ်ဂ့ၤနတၢ်အူ, အဝဲဒုးပကဘၣ်တၢၢ်လီၤ. တဘျီန့ၣ် နကနၣ်န့ၣ် တဲတသ့လၢၤဘၣ် နမ့ၢ်ပာ်က့ၤကတဲာ်ကတီၤထီၣ်ဝဲဆ့ဘိၣ်ယၣ်ဘိၣ်တၢ်မ့ၢ်တ့ၢ်မ့ၢ်တပၢၤမ့ၢ်လီခီမ့ၢ်ဝါကဲတၢ် ပှၤကတီၤထီၣ်ဝဲဒီးဘုဒီးဟုပာ်အီၤထီၣ်ဒီးပှၤဒံၣ်ဝၣ်ဖိတထံၣ်န့ၣ် ပှၤလဲၤထီၣ်ဝဲလၢ လ့ဖးဂီၤတလ့န့ၣ်အကအီလၣ်န့ၣ်, နတၢ် အသုသ့ၣ်န့ၣ်လဲၤထီၣ်လၢကၠီ, မ့ၢ်ပှၤလဲၤလၢခုးပှၤလဲၤလၢသံၣ်သ့ၣ်ညါဘၣ်နၤ, ပှၤဟဲက့ၤတၢ်တနံၤန့ၣ် ပှၤပျီလၢကျါ, ပှၤကၠီၣ်ထီၣ်ဝဲဘၣ်ဃးလၢ ပှၤထိၣ်ဖိဆီဖိထိၣ်ဖိထီၣ်ဖိတရၢန့ၣ်, တၢ်တဲဝဲတဝီဖိတဖျၢၣ်န့ၣ် ဒ်သိးလၢကျီၢ်လၢပနၢ်န့ၣ်တအိၣ်ဘၣ်. ဒီးလၢပှၤကျါန့ၣ်န့ၣ် ဖုခုၣ်မံၤဒီးလံၤခွါဖးလီၤဒံးန့ၣ် ပျးထီၣ်ဝဲပှၤခံလီၤ. ပှၤကၠီၣ်ထီၣ်ဝဲတၢ်ဖိတၢ်လံၤန့ၣ် လဲၤဝဲလၢပှၤကျါဒီး ပှၤလဲၤဝဲလၢပှၤကျါန့ၣ် တၢ်အိၣ်ဝဲဖဲန့ၣ်တသီခံသီနၤ, တဝီသးပှၢ်န့ၣ် ကိးဝဲဒၣ်ဒိၣ်ဖုန့ၣ် ဝဲဒိၣ်ဖု, အဲတမံၤဂ့ၤတမံၤဂ့ၤဒီးမ့ၢ် နကနၣ်တၢ်အိၣ်သးအံၤမၤသးဒ်လဲၣ်. ပှၤပတနၢ်ဟူမီၤလၢတၢ်လီၤတိၢ်လီၤဆီနီတမံၤလဲၣ်နၤ. ဒိၣ်ဖုပှၢ်တၢ်တဲအီၤ အဒိၣ်ဖု, သ့ၣ်ညါဘၣ်နၤဧၢ, တမံၤဂ့ၤတမံၤဂ့ၤ ဘၣ်က့ၤကၠီကွၢ်စၢ်ကွၢ်. တဘျီန့ၣ် အဝဲဒၣ်ပှၤတဝီဖိဖဲန့ၣ်တဂၤ ဒီးကွဲထီၣ်ဝဲဒၣ်ဒီးအဒိၣ်ဖုပှၢ် ဖဲန့ၣ်ခံဂၤသၢဂၤ သုသ့ၣ်ကအိၣ်မးပှၤယဲၢ်ဂၤနၤ ဘၣ်ဃးလၢ တဝီသးပှၢ်န့ၣ် အပှၤဖဲန့ၣ်သု နီၢ်ပှၤလၢနာ်အီၤဝဲသ့န့ၣ် ဒ်သိးလၢဖုခုၣ်မံၤဒုး တမၤလၢဖိဒံဖိသၣ်ကျါဘၣ်. တဘျီန့ၣ် သုသ့ၣ်ယဲၢ်ဂၤန့ၣ် က့ၤကွၢ်စူၣ်တၢ်လံ, က့ၤကွၢ်စူၣ်ကွၢ်စူၣ်, ဒ်သိးလၢဒူပူၤတဝီပူၤဒ်တထံၣ်တၢ်လီၤတိၢ်လီၤဆီနီတမံၤဘၣ်. ဝဲတဘျီန့ၣ် သုသ့ၣ်န့ၣ် အိၣ်ဆိကမိၣ်တၢ်ယၤခီယၤခီနၤ နတၢ်မၤသးဝဲဒုး ပှၤ တၢ်ပကဘၣ်အိၣ်ပလီၢ်ပဒီပသး, တၢ်လၢပကဲထီၣ်ပှၤကညီကလုာ်ဒူၣ်န့ၣ် တၢ်မၤနၢၤမၤဃၣ်အီၤပှၤလၢပမိၢ်ကၠိပၢ်ကၠိလံ. ယၤဒုး မ့ၢ်န့ၢ်ဘၣ်တၢ်ကစီၣ်လၢပယီၤကထီၣ်ဒုး ပကဘၣ်ခိးကနၣ်လီၤ. ဒီးတဘျီန့ၣ် သုသ့ၣ်န့ၣ် အိၣ်ဝဲတၢ်တဲဝဲတၢ်လၢဂီၤန့ၣ်တုၤလၢမုၢ်ထူၣ်ပှၢ်န့ၣ် ဒီးအိၣ်ဝဲတုၤလၢမုၢ်ထူၣ်ပှၢ်တဘျီဒီး ပှၤသုးဖိန့ၣ်ဟဲလီၤတဖှဲးနၤ တဲဝဲ ပှၤသုးဖိဟဲလီၤတဖှဲးန့ၣ် တမ့ၢ်လၢပယီၤပှၤသုးဖိဘၣ် အကဲဝဲပှၤကညီလီၤ. ပှၤတၢ်တဲဝဲပှၤကညီဆၢကတီၢ် ခ့ခါဖဲန့ၣ်ခါန့ၣ် အသုသ့ၣ်ကဲသုးန့ၣ် ပှၤတအိၣ်တမၤဒ်သိးဒီး uniform, uniform ဆ့ကၤကၠကွ့လ့ တၢ်ဒရၢတအိၣ်ဘၣ် မၤလၢဆ့ပျိၢ်တနီၤနီၤ မၤလၢပှၤကညီဆ့ကၤလီၤနၤဧၢ. ကၠီၣ်ကျိကၠီၣ်ဝါသ့ၣ်န့ၣ် တၢ်တဲဝဲတမ့ၢ်ဒ်သိးလၢကျိပတီၢ်လဲၤထီၣ်လဲၤထီဘၣ်. တနီၤနီၤန့ၣ် ကၠီၣ်လၢခါဘဲမးအိၣ်ဒံး ကၠီၣ်လၢပဲပျိၢ်တီပျိၢ်သ့ၣ်အိၣ်ခဲလၢာ်လီၤ. ကၠီၣ်ဒီးဃဲးဒီးကွၢ်အိၣ်တနီၤ. အဃိန့ၣ်တၢ်တဲဝဲဒၣ်သုသ့ၣ်န့ၣ် ဟဲလီၤဆှၣ်လၢပှၤတဝီလီၤဒီး ပှၤဖါတံၢ်ဖဲန့ၣ်ယဲၢ်ဂၤန့ၣ်ထံၣ်လီၤဒီး ပှၤက့ၤကးသံကွၢ်တၢ်ဂ့ၢ်တၢ်ကျိၤနၤ. ဒီးပှၤကညီသုးဖဲန့ၣ် ကအိၣ်ညါမၤဂၤ 20 ဘျဲၣ်န့ၣ် တၢ်တဲဒီးပှၤတၢ်တဲအီၤဒီးဖျဲး ဒိၣ်ဖုသ့ၣ် တဘျီညါဒုးသုဟဲက့ၤအိၣ်လၢသုဒူသုသဝီန့ၣ်လံ. နဘၣ်ဃးလၢပယီၤတရၢန့ၣ် ပခီခိၣ်လၢတၢ်လူၢ်ဖးဒ့လၢန့ၣ် ပအိၣ်ခိးတၢ်တသီခံသီအံၤန့ၣ် ပတထံၣ်လၢပၢၢ်ထီၣ်ဘၣ်. အဃိန့ၣ်ဒီးမ့ၢ်လွဲဖဲလဲၣ်ပာ်ဖဲလဲၣ်ပာ်ဒုးသ့ၣ်ညါဘၣ်ဝဲဒၣ်နာ်က့ဒီး ပကနၣ်လီၤလၢပခိၣ်ပနၢ်အံၤမၢလီၤပှၤလီၤ. တဘျီန့ၣ်ဖါတံၢ်ဖဲန့ၣ်အိၣ်တဂၤခံဂၤန့ၣ် က့ၤတဲပျးဝဲပှၤဒူဖိတဝီဖိန့ၣ် ပှၤဟဲက့ၤဒီး ပှၤတုၤလၢပှၤဟဲက့ၤန့ၣ် ပှၤလၢအကျါပှၤကညီသုးအကျါဖဲန့ၣ် အိၣ်ဒၣ်ဒီးသုးခိၣ်ယီၤဖိဖဲန့ၣ်တဂၤန့ၣ်, သုးခိၣ်ယီၤဖဲန့ၣ်တဂၤန့ၣ် အဝဲတဲသကိးတၢ်ဒီးတဝီသးပှၢ်န့ၣ်, တဲဝဲပှၤတၢ်တဲဖါတံၢ်တဝီသးပှၢ်ဧၢ, တမံၤဂ့ၤတမံၤဂ့ၤဒီး ပှၤဘၣ်ဒီးယဟဲတုၤလၢသုဒူသုသဝီန့ၣ် ယကဘၣ်မၤနီၣ်မၤဃါနၤနၤဧၢ, မ့ၢ်ဘၣ်ဃးလၢပှၤပိာ်ခွါန့ၣ် ဟံးတဖျၢၣ်တဂၤ တဖျၢၣ်တဂၤ မ့ၢ်သ့မ့ၢ်ဘၣ်န့ၣ် ကဘၣ်လဲၤကဲသုးမး. ဒီးတဝီသးပှၢ်တၢ်တဲအီၤဒီး ယမၤဘၣ်ဝဲလဲၣ် သ့ၣ်ညါန့ၣ်ခါဒီး နဘၣ်ကးသံကွၢ်လၢယဒံၣ်ယဖိယဖိယလံၤန့ၣ် တဘျီန့ၣ် နသုးခိၣ်ယီၤဖဲန့ၣ်တဂၤန့ၣ် ပှၤဟးအိၣ်သကိးဝဲပှၤဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် ဟးပာ်ထၢထၢ ဘၣ်ဃးလၢပှၤကလဲၤကဲသုးဒုးတၢ်တဲဝဲအိၣ်ဒုးအိၣ်က့ၤနၤ, ဘၣ်ဆၣ်သနာ်က့န့ၣ် တမ့ၢ်ဟံၣ်ကိးဖျၢၣ်ဒဲးဘၣ်တၢ်တဲဝဲ, တၢ်မ့ၢ်သး ဖဲန့ၣ်ခါန့ၣ် ဒ်သိးလၢပှၤလိၣ်ဘၣ်သုးယ့ၢ် ဒ်သိးလၢပှၤကညီသုးန့ၣ် အဲၣ်ဒိးမၤဝဲလၢသုးနီၣ်ဂံၢ်အါယံၤလီၤ. လၢပှၤကျါန့ၣ် ပှၤလဲၤဘၣ်လၢ အဝဲဖုခုၣ်မံၤအဒၢးနၤဧၢ, ဒီးပှၤလဲၤဘၣ်လၢဖုခုၣ်မံၤဒၢးန့ၣ် ပှၤကိးဝဲဖု ဖုလဲၤထီၣ်အိၣ်ကိးနၤသ့ဧါ, ဒီးဟဲထီၣ်သ့လီၤမုၢ်. ပှၤသုးခိၣ်ယီၤတဂၤဒီးပျဲၢ်ဖဲန့ၣ်ခံဂၤ လဲၤထီၣ်အိၣ်ကိးဝဲဖုခုၣ်မံၤန့ၣ် တဲသကိးတၢ်တဲတဲလီၤဒုး, တၢ်တဲအီၤပှၤဖု နလံၤဖိပှၤတဂၤနလံၤခွါမ့ၢ်ဧါ, တၢ်တဲအီၤယလံၤဒီး, တၢ်တဲအီၤပှၤဖုဧၢ, အအံၤနလံၤခွါတဂၤအံၤ မ့ၢ်အသူၣ်န့ၢ်သးန့ၢ်အိၣ်ပှဲၤန့ၣ်လဲၣ်, အတၢ်တဲအီၤ အသးန့ၣ်ဒုးအိၣ်ဝဲနံၣ်ပှဲၤန့ၣ်ပှဲၤန့ၣ် နံၣ် 10 ဘျဲၣ်, အီၤ နံၣ် 10 ဘျဲၣ်, ပှၤနံၣ် 10 ဘျဲၣ်န့ၣ် တၢ်တဲအီၤဖုတၢ်အံၤဘၣ်လဲၤကဲသုးအသးနၤ, တလဲၤကဲသုးဘၣ်တသ့ဘၣ်, ဘၣ်မနုၤအဃိလဲၣ်, ပပှၤကညီသုးန့ၣ် ပလိၣ်ဘၣ်လၢသုးနီၣ်ဂံၢ်အါထီၣ်က့ၤ အဂၤတမံၤဃီဒီး ပလိၣ်ဘၣ်ဒ်သိးလၢ ပှၤဖိဒံဖိသၣ်သ့ၣ်န့ၣ် ကဘၣ်မ့ၢ်ဖိဒံဖိသၣ်လၢသူၣ်ဒူသးဒူနၤ, ပှၤလဲၤတဲဝဲဘၣ်ဃးလၢဖုခုၣ်မံၤကလီၤန့ၣ် ပှၤဖုခုၣ်မံၤန့ၣ် ဝးလီၤခိၣ်ကဲဃဲကဲဃဲ တၢ်တဲအီၤဒီးသ့ၣ်ညါနၤ, အန့ၣ်ခါဒုးကွၢ်လၢယလံၤဖိလၢသၢ မိၤဆိဖါ, မိၤဆိဖါ ဖဲန့ၣ်ခါတကဲဒံးမိၤဆိဘၣ်နီၤ, ဘၣ်ဃးလၢဖါလီၤဒံးန့ၣ်န့ၣ်, တၢ်တဲအီၤသ့ၣ်ညါမ့ၢ်ယဲန့ၣ်ဖါတံၢ်, မ့ၢ်ဘၣ်လဲၤကဲဒီးကဲယၤ, တဘျီန့ၣ်ပှၤဘၣ်ဃးလၢ ပှၤတဝီတဖျၢၣ်န့ၣ်န့ၣ်, ပှၤထၢဘၣ်ဃးလၢပှၤညါဘီၣ်ညါကၢ်ပှၤဖိသၣ်ဒိၣ်ထီၣ်သီန့ၣ်, အနံၣ် 10 ဘျဲၣ်ဆၢအဖီခိၣ်န့ၣ်နီၤ ထၢဝဲန့ၣ်မးအဂၤ 10 ဘျဲၣ်, ပှၤထၢဝဲန့ၣ်အဂၤ 10 ဘျဲၣ်န့ၣ် ကွဲးနီၣ်ဃာ်ဝဲအမံၤအသၣ်ဝံၤလီၤဒ်န့ၣ် နပျးထီၣ်ဝဲဒၣ်ပာ်သုးဖိခံန့ၣ်, ပျးထီၣ်ဝဲပာ်သုးဖိခံန့ၣ်န့ၣ်, ပာ်သုးဖိန့ၣ် ဒ်သိးလၢတဝီသးပှၢ်ကးအီၤသ့ၣ်န့ၣ်, အတၢ်လီၢ်တၢ်ကျဲန့ၣ်အိၣ်ဝဲဖဲန့ၣ် ဖဲန့ၣ် ဖဲန့ၣ်န့ၣ် မ့ၢ်လိၣ်ဘၣ်တၢ်မၤစၢၤန့ၣ် သုမ့ၢ်ထံၣ်လၢဒုၣ်ဒါဟဲန့ၣ် လဲၤတဲပျးမၤခူသူၣ်ခူလံာ်ကန့ၣ်ကန့ၣ် ပှၤသုသ့ၣ်န့ၣ်ဃူယံၤလီၤ. ပှၤကညီလၢပျၢၤတရၢန့ၣ် နတဘျီန့ၣ် ပာ်သုးဖိတရၢန့ၣ်က့ၤ, ပာ်သုးဖိတရၢန့ၣ်က့ၤလီၤဒုး, ဘၣ်ဘၣ်ဃးလၢ ဖါလီၤဒံးန့ၣ် လဲၤပျးဝဲပာ်သုးဖိခံနၤဧၢ, ပှၤနၤဝဲလွဲ လွဲလွဲ မ့ၢ်တဲလၢဖုန့ၣ် တၢ်ထီၣ်ဘးဖဲန့ၣ် သၢသီကျဲဧါ လွံၢ်သီကျဲန့ၣ် လွဲတုၤလၢပာ်သုးဖိအတၢ်လီၢ်တၢ်ကျဲလၢစခါဖးဒိၣ်လီၤ. မ့ၢ်စခါခီဒုး ဖဲလဲၣ်တီၤဖဲလဲၣ်တီၤသ့ၣ်ညါဘၣ် တဲဝဲလၢစခါဖးဒိၣ်လီၤ. ပှၤတဘျီန့ၣ် ဖးဖးပျဲၢ်လဲၤထီၣ်တၢ်သိၣ်လိလံ, နလဲၤထီၣ်ခီမဲဒိၣ်တၢ်သိၣ်လိနၤဧၢ အဝဲလဲၤထီၣ်တၢ်သိၣ်လိန့ၣ်, အကဲဝဲပှၤကညီတဂၤလၢပှၤတၢ်အိၣ်ဆူၣ်အိၣ်ချ့ဂ့ၤ ဘၣ်ဃးလၢဖါလီၤဒံးန့ၣ်, ပှၤအဝဲလဲၤထီၣ်ဝဲတၢ်သိၣ်လိန့ၣ် မ့ၢ်လဲၤစံၣ်ယၤလဲၤဒဲးထိဧါ ပှၤသ့ၣ်ညါဘၣ်လဲၤထီၣ်ဝဲတၢ်တနံၤဝံၤတနံၤ တသီဝံၤတသီနၤ, နအိၣ်ဝဲဖဲန့ၣ်ထီၣ်ဘးဖဲန့ၣ် 6 လါ, အိၣ်ဝဲဖဲန့ၣ်ထီၣ်ဘး 6 လါတဘျီန့ၣ်, တုၤလၢစံၣ်န့ၢ်ပာ် ပာ်ကွၢ်ဝဲဒုး ဖိသၣ်တရၢဒုး စံၣ်န့ၢ်ပှၤ ဂဲၤလိာ်ကွဲန့ၢ်တၢ်အိၣ်ဆူၣ်အိၣ်ချ့ပာ် ဂ့ၤဂ့ၤဘါဂ့ၤကဒုး ဘၣ်စးထီၣ်မၤလိလၢပာ်ခးကျိခးဝါလီၤ. ဒီးတဘျီန့ၣ် ဘၣ်ဃးလၢသုးသ့ၣ်တရၢန့ၣ်နီၤ ပှၤကညီဒုးပှၤအိၣ်တဘျုးလၢဆံညါ, 30 အ 40 အညါ, ပှၤဒုးခးသုးသ့ၣ်လၢကျိန့ၣ် တၢ်တဲဝဲဒၣ်စိၤဆၢကတီၢ်ခ့ခါဖဲန့ၣ်ခါန့ၣ်, တမ့ၢ်လၢကျိချံပှာ်သးပီ, တမ့ၢ်ဒ်သိးဆၢကတီၢ်ခ့ခါခဲဘၣ်. အဃိန့ၣ်သုးသ့ၣ်န့ၣ်ဒုးခးဝဲဒၣ်ဘၣ်ဃးလၢ ပှၤထီၣ်တၢ်မၤလိကျိန့ၣ် ပှၤနာ်လီၤဝဲမ့ၢ်ဘူးမးဒီးပျဲခးဝဲက့လီၤ. ဒုးခးဝဲလၢတၢ်သးမ့ၢ်ဂၢၢ်န့ၣ်, ပှၤဒ်သိးလၢ ဖါလီၤဒံးန့ၣ် ကဲဝဲဖိသၣ်တဂၤလၢသးအဂၢၢ်နၤဧၢ. အဃိန့ၣ် ပှၤပျဲခးအကျိန့ၣ်န့ၣ် ခးဘၣ်ဝဲသၢဘီဒီးလွံၢ်ဘီနီၤ. သၢဘီဒီးလွံၢ်ဘီလီၤန့ၣ် ခးဝဲဘၣ်လီၤ. ခးသ့ၣ်ညါဝဲအနံၤလီၤ. ပှၤပျဲခးမ့ၢ်ကျိမတၤလဲၣ်သ့ၣ်ညါဘၣ် ပှၤတတဲဝဲယံၤဘၣ်နီၤ. မ့ၢ် AKA ရၤဘီကၢ်ဆဲးဖီ ကိလိဆဲးဖီ စဲးလးသ့ၣ်ညါဘၣ်. ပှၤတဲဝဲယံၤဘၣ် တဲလၢပျဲခးဝဲကျိလီၤ. တဘျီန့ၣ် တုၤလၢဖးလီၤဒံးန့ၣ် ခးကျိခးဝးသ့တဘျီန့ၣ် နၢ်ဒါတကိးဖဲလၢတဝီပူၤနီၤ ဒ်သိးလၢသ့ၣ်ညါသ့ၣ်ခီလိာ်သးန့ၣ် ပှၤဂၤ 10 ဘျဲၣ်န့ၣ်န့ၣ် အသံသ့ၣ်န့ၣ် တၢ်တဲဝဲခီဖျိလၢ ဒိၣ်ထီၣ်သီ ဒီးဂံၢ်ဂ့ၤဘါဂ့ၤ ဖိသၣ်ဒ်တဲလၢဖိသၣ်လီၤမး. အဃိန့ၣ် ပာ်မၢဝဲဒၣ်ဟးပိာ်ပှၤသုးဖိခံနၤဧၢ, ပာ်မၢဟးပိာ်ပှၤသုးဖိခံ ဒီးနာ်က့န့ၣ် တမ့ၢ်ဒ်သိးလၢဘၣ်လဲၤဒုးပယီၤ ကကန့ၣ်ဒုးတမ့ၢ်ဘၣ်, ဒ်သိးလၢဟးဝံစၢၤတၢ် မ့ၢ်ဟးဝံစၢၤတၢ်အီၣ်တၢ်အီတစဲးဖိတမှဲဖိကမၤဝဲဒ်သိးဒီးပှၤဝံပိာ်တၢ်ပိာ်ကန့ၣ် ဘၣ်ဆၣ်သနာ်က့ဒီးတမ့ၢ်လၢပှၤမၢနးနးကျံၤကျံၤအသုသ့ၣ်ဘၣ်, ပှၤမၢဖဲန့ၣ်ဝံန့ၢ်ဝံန့ၢ်ယလီၤ. အသုးနာ်က့န့ၣ် တၢ်တဲဝဲတၢ်ဘၣ်ဟးဆှၣ်ဟံၣ်ဆှၣ်ဃီ ဆှၣ်ခူဆှၣ်ပှၤယဲၢ်, အဃိန့ၣ် ဟးပိာ်ဘၣ်ဝဲပှၤသုးဖိခံနၤ, ပှၤဖးလီၤဒံးန့ၣ် နဟးပိာ်ဘၣ်ဝဲပှၤသုးဖိအခံတကျိၤန့ၣ်န့ၣ် ဒ်သိးလၢအသမူသကိးလၢသ့ၣ်ညါလိာ်သးလၢပိာ်လိာ်သးခံလၢ အကစၢ်ဒူပူၤတဝီပူၤန့ၣ် အိၣ်မးပှၤသၢဂၤလွံၢ်ဂၤဖဲန့ၣ် အပိာ်ဝဲပှၤသုးဖိအခံန့ၣ် ဟးဝဲတၢ်လီၢ်တတီၤဘၣ်တတီၤ တတီၤဘၣ်တတီၤန့ၣ် ပှၤနၢ်ဝဲဟးဝဲယံာ်ထီၣ်ယံာ်ထီၣ်လီၤဒုး သ့ၣ်ညါအါထီၣ်တၢ်ယံာ်လီၤနၤဧၢ, ဘၣ်ဃးလၢခူဂ့ၢ်ပှၤဂ့ၤ, ဘၣ်ဃးလၢတၢ်လီၢ်တၢ်ကျဲတကပၤဒ်သိးလၢတၢ်အိၣ်သးန့ၣ် ဘၣ်ဆၣ်သနာ်က့ဒုးတၢ်တဲဝဲဒ်သိးလၢကတိၤဒီးဒုၣ်ဒါသ့ၣ်အၢ ကန့ၣ်ဒုးတတိၤနီတဘျီဘၣ် ဟးပိာ်ဒၣ်ပှၤခံ ဝံဒၣ်ဘုဘ့ၣ်ဟုသးလီၤ. ဒီးတဘျီန့ၣ် နတၢ်တဲဝဲတၢ်တနံၤန့ၣ်န့ၣ် ပာ်လဲၤအိၣ်ဘှံးကီလၢတၢ်လူၢ်ဖျိခိၣ်နၤဧၢ, နပာ်သုးဖိတကျိၤန့ၣ် ကဘၣ်မၤပှၤဂၤ 20 န့ၣ် ဒီးဖိဒံဖိသၣ်ခဲလၢာ်ခဲဆ့န့ၣ် ကဘၣ်မၤပှၤကညီဂၤ 20 န့ၣ် အိၣ်ဒၣ်ဒီးသုးခိၣ်ယီၤဖဲန့ၣ်တဂၤ, ပှၤတဘျီဖိန့ၣ် စဲးဟဲသီၣ်တဖျၢၣ်နၤဧၢ, လီၤပျံၤဟဲသီၣ်တဖျၢၣ်နၤ, သုးခိၣ်ယီၤဟူဧါ ဟူဧါ သုးခိၣ်ယီၤဟူဧါ, သုးခိၣ်ယီၤဒီးစဲးဖးထီတဖျၢၣ်န့ၣ် ဟူဟူမတၤလီၤ, တၢ်တဲအီၤလၢလၢလၢသုးခိၣ်ယီၤဧၢ, ပှၤလံပလိၣ်ဘၣ်တၢ်မၤစၢၤနၤဧၢ, ပဘၣ်ကွၢ်ဆၢၣ်မဲာ်ဒီးဒုၣ်ဒါဒီး နဒုၣ်ဒါတဖှဲးန့ၣ် နပယီၤတဖှဲးန့ၣ် အပှၤ အသုသ့ၣ်ဒုးကဘၣ်ညါမၤပှၤနီၣ်ဂံၢ်အဂၤ 20 ဘျဲၣ်ဘျဲၣ် 30 ညါ, အဃိန့ၣ်ဒုးပလိၣ်ဘၣ်တၢ်လီၢ်ခံနၤဧၢ, ပလိၣ်ဘၣ်တၢ်လီၢ်ခံ, ဆှၢအါထီၣ် တၢ်သူချံတၢ်သၣ်ချံတစဲးကွဲဖိ, ပျဲအါထီၣ်ဒီးနီၣ်ပျဲၢ် ဒီးခံဒီးပှၤနီၣ်တစဲးဖိတမှဲဖိ, ပှၤဟဲတပလီၤဘှံးလီၤတီၤလံ ဒီးသုးခိၣ်ယီၤကဒီးသုအိၣ်တၢ်လီၢ်တၢ်ကျဲဖျဲး, တဲပျးဝဲဒၣ်တၢ်လီၢ်ဖဲန့ၣ်ဖဲန့ၣ်အါ, ဘၣ်လဲၤတၢ်ဒီဒီသီကျဲညါနၤဧၢ, တဘျီန့ၣ်သုးခိၣ်ယီၤန့ၣ်ဟ့ၣ်လီၤဝဲတၢ်ကလုၢ်ကဲ တၢ်တဲအီၤ အအံၤန့ၣ် တဘျီညါဒုးပကဘၣ်စးထီၣ်လဲၤတၢ်တဘျီဃီလီၤ. ပအိၣ်ဘှံးအိၣ်သါတသ့လၢၤဘၣ်. သုးခိၣ်ယီၤန့ၣ်ကွဲထီၣ်ဝဲဒၣ်ဒီးအပျဲၢ်အဘီၣ်တဖၣ်န့ၣ်လွဲ, လၢပာ်ကျါန့ၣ်ဖးလီၤဒ်န့ၣ် ပိာ်ဝဲပာ်ခံနၤလွဲဒီးလွဲ လွဲ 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 မ့ၢ်တဲလၢအဖုၣ်န့ၣ်, ပှၤထီၣ်ဘးဖဲန့ၣ်တသီကျဲတၢ်ဒီဒီတသီကျဲနီၤ တၢ် 24 နၣ်ရံၣ်ပှဲၤပှဲၤန့ၣ်, ပှၤသုသ့ၣ်န့ၣ်တမံနီၤ က့ဘၣ်နၤလီၤဘှံးနၤ ဘၣ်ဃးလၢဖိသၣ်တဖၣ်န့ၣ်, ဒ်သိးလၢဖးလီၤဒ်နာ်က့ ပှၤကစၢ်လီၤဘှံးလီၤတီၤအံၤလီၤ. တုၤလၢသုသ့ၣ်လဲၤဝဲတုၤတဘျီန့ၣ် တဲတသ့လၢၤဘၣ်. ပှၤ အသုသ့ၣ်န့ၣ် ဘၣ်လဲၤဆိခိၣ်န့ၣ် ကျိပအိၣ်ထီၣ်ညါနကွၢ်ဂ့ၤတၢ်တဲဝဲဘၣ်ဃးလၢ ကျိချံန့ၣ် ယူၤမးလၢခိၣ်ဒီန့ၣ် လဲၤမၤဂီၤဂီၤဂီၤနၤ, သုးခိၣ်ယီၤန့ၣ် ကဲ ဖျဲၣ်ဖိသၣ်သ့ၣ် ဖိသၣ်သ့ၣ် ဆိလီၤသုခိၣ်နီၤ ဆိလီၤသုခိၣ်, တ့ၢ်ဘူးဒီးသးတပူၤဃီ, ပှၤတဘျီန့ၣ်သုသ့ၣ်န့ၣ် ပှၤဘၣ်ဃးလၢသုးခိၣ်ယီၤဒီးဖှဲးစံတရီန့ၣ် နပှၤဂၤ 10 10 ဘျဲၣ်န့ၣ် လဲၤခးယၢၤဝဲဒၣ် ဒုၣ်ဒါလံ, နလဲၤခးယၢၤဝဲဒၣ်ဖှဲးစံဃ့ဖဲန့ၣ်တရီန့ၣ် နခးဒီးခး, ခးဒီးခးနၤ, ပှၤတၢ်ဒုးတၢ်ယၤဆၢကတီၢ်ခ့ခါဖဲန့ၣ် တၢ်တကွဲးန့ၣ် တၢ်တဲဝဲပှၤတၢ်ဒုးဆူၣ်တၢ်မးနၤဧၢ, ပှၤကညီသုးန့ၣ် ခးဒီးခး ခး ခးဒၣ်ပှၤလၢတၢ်လူၤဝးဘါခီနာ်က့န့ၣ်, ပှၤဘၣ်ဃးလၢပယီၤသုးန့ၣ် ကျိပိာ်ထးထးက့လီၤ, တၢ်တဲဝဲသုသ့ၣ်ဒုးလိာ်သးန့ၣ် နတၢ်ဘၢၣ်စၢၤဒုးကစၢၢ်တပၤတဖျၢၣ်ညါက့ၤ, ကစၢၢ်ပှၤတၢ်လူၢ်ဒီလူၢ်ညါက့ၤ, တမ့ၢ်လၢထံၣ်လိာ်သးလၢမဲာ်သးချံဘူးတံၢ်လံခးလိာ်သးတမ့ၢ်ဘၣ်, သုသ့ၣ်န့ၣ်ခးကၠိလိာ်သးယံၤလီၤ. ပှၤတဘျီန့ၣ် တၢ်တဲဝဲသုသ့ၣ်န့ၣ်ခးခးန့ၣ် ခီဖျိလၢပှၤကညီသုးတရၢန့ၣ် တၢ်တဲဝဲဒၣ်ပှၤ ခီဖျိလၢကျိချံပှၤသးန့ၣ် မၤသးအတၢ်အိၣ်သးတဘၣ်ဂီၢ်ဘၣ်အဃိန့ၣ်န့ၣ် အသုသ့ၣ်န့ၣ်ဘၣ်ဂုၤဂၤခံနၤ, ခးဖဲန့ၣ်ထီၣ်ဘးတၢ်သၢသီလွံၢ်သီညါန့ၣ်, အခီဖျိလၢအသုသ့ၣ်န့ၣ် ကျိချံပှၤသးတဘၣ်ဂီၢ်ဘၣ်ဒီး ပှၤဟဲပိာ်ကၠိလၢလီၢ်ခံတတုၤတထီၣ်ဘၣ်အဃိန့ၣ်, တၢ်ခံသီသၢသီတီၢ်ပူၤန့ၣ်ပှၤ အသုသ့ၣ်န့ၣ်ဂုၤခံလံ, ဂုၤခံန့ၣ် ဟဲက့ၤလီၤဂုၤဂုၤဂုၤလီၤခံန့ၣ်တုၤလီၤလၢ နိၣ်ဖးဒိၣ်နံၤန့ၣ်, တၢ်တဲဝဲတုၤလီၤလၢနိၣ်ဖးဒိၣ်နံၤန့ၣ်န့ၣ် ပှၤကညီဒုး ကဘၣ်ညါမးဖဲန့ၣ် ပှၤဂၤ 40 ဒီးဖိဒံဖိသၣ်ခဲလၢာ်ခဲဆ့န့ၣ်, နီၢ်ကဘၣ်မၤပှၤဂၤ 40 ဖဲန့ၣ် 30 ဘျဲၣ်ဘျဲၣ် 40 န့ၣ်, ပှၤတဘျီန့ၣ်န့ၣ် အသုသ့ၣ်န့ၣ်က့ၤထီၣ်ကဒါက့ၤတၢ်လူၤပျိၤခိၣ်ကစၢၢ်ဖးသူခိၣ်န့ၣ် က့ၤထီၣ်က့ၤထီၣ်က့ၤထီၣ်ပှၤဒ်သိးလၢ ဒုၣ်ဒါပယီၤတရၢန့ၣ်န့ၣ် အတၢ်တလူၤအီၤလၢၤယံၤဘၣ်နၤ အတၢ်တလူၤအီၤလၢၤဘၣ်လီၤဒ်န့ၣ် အသုသ့ၣ်န့ၣ် ဟဲက့ၤဟဲက့ၤတုၤလၢလီၢ်အကျဲန့ၣ် ပှၤဟဲက့ၤတုၤလၢလီၢ်အကျဲဒ်သိးလၢတၢ်ဘၣ်ဒိဘၣ်ထံးသ့ၣ်တအိၣ်ဘၣ်. ဒီးတဘျီန့ၣ် ဖဲန့ၣ်ပၢ်အိၣ်ဘံၣ်အိၣ်သါအခါန့ၣ် ဘၣ်ဃးလၢဖးလီၤဒံးန့ၣ် ဖးပျဲၢ်လဲၤလၢအသုးခိၣ်ယီၤနၤဧၢ, အသုးခိၣ်, ဝဲယဲဒၣ်ယဘၣ်သးခးကျိတဂၤယ့နၤ, ဝဲမ့ၢ်ပှၤခးလိာ်သးဒီးပယီၤကဲ ယကွၢ်မ့ၢ်ယဘၣ်သးခးယမံၤတဲဧါ. သုးခိၣ်ယီၤကွၢ်ဟု ဖဲလဲၣ်တၢ်တဲအီၤပျဲၢ်ဖိ, ပှၤနၤတဂၤဒ် နနဖိသၣ်ဒီးမ့ၢ်နသးဒူထီၣ်လဲၣ်. အတၢ်တဲအီၤသးဒူဝဲသ့, ပှၤ အသးတဒူဘၣ်ဒုးစ့ၢ်တပ့ၤဘၣ်, ဟဲကဲသုးဒုးလၢဘၣ်ဒုးဒီးဒုးဒါဂီၢ် နတၢ်ယဟးပိာ်ပှၤခံတကၠီၣ်ဘၣ်ကျိဒုးစ့ၢ်ပ့ၤဝဲလဲၣ်. ဖးပျဲၢ်တဲတၢ်မုာ်တံၢ်နၤ, ပှၤကွၢ်ထံမး ဘၣ်ဃးလၢဖးလီၤဒံးန့ၣ်တဂၤတဂၤန့ၣ်, ဒီးတဘျီန့ၣ်န့ၣ် သုးခိၣ်ယီၤန့ၣ်ကွၢ်အါ, ဘၣ်ဃးလၢဖိသၣ်ဂၤဒုး ပှၤဖးကလုၢ်ဆၢနၤဧၢ ပှၤဖး, ပှၤဘၣ်ဒီးပှၤအံၤပှၤကပ့းနၤ, ကဲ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 , မၤန့ၢ်ယပှၤဖိတဂၤကျိတကျိး. ပှၤတဘျီန့ၣ်န့ၣ် ပှၤဟ့ၣ်လီၤဝဲဒၣ်ဘၣ်ဃးလၢ ဖးလီၤဒံးန့ၣ် ပှၤဟ့ၣ်လီၤကျိတကျိး, ပှၤဟ့ၣ်လီၤကျိတကျိးန့ၣ် ပှၤဟ့ၣ်အီၤဆၣ်န့ၣ်နွံဖျၢၣ်လီၤ. တဲဝဲမ့ၢ်ကျိမတၤဒုမတၤဒုသ့ၣ်ညါဘၣ်, ပှၤဟ့ၣ်အီၤဆၣ်နွံဖျၢၣ်န့ၣ် နသုးခိၣ်ယီၤန့ၣ်တၢ်တဲအီၤကဲ ပျဲၢ်ဖိဧၢ, နဲဒၣ်အံၤန့ၣ်နဖိသၣ်လီၤ, နဖိသၣ်လီၤ. အဃိန့ၣ် နကခးတယဲၢ်ကျိဒုး ပနာ်တသ့ဘၣ်. အအံၤန့ၣ် ကျိချံနွံဖျၢၣ်လၢပဟ့ၣ်နၤအံၤန့ၣ်, ဒုၣ်ဒါန့ၣ်ကဘၣ်သံဝဲနွံဂၤလၢနစုပူၤန့ၣ်, ဒုၣ်ဒါမ့ၢ်တသံနွံဂၤဘၣ်န့ၣ် နတဘၣ်ခးဘၣ်. နမ့ၢ်တထံၣ်ဒုၣ်ဒါဘၣ်န့ၣ် နတဘၣ်ခးဘၣ်. အသုးခိၣ်တဲအီၤကန့ၣ်ဝံၤန့ၣ် ပှၤဖးပျဲၢ်တံၢ်လီၤဝဲအချံမ့ၢ်န့ၣ်ဃဲဃဲန့ၣ်, ပှၤဝံၤလၢချၢဃဲဃဲ, ပှၤတမူတကိးကွၢ်ဒီး ပှၤဖဲလဲၣ်, ပတကိးခွါဂၤအံၤ ဖီၣ်ဘၣ်ကျိဝဲတဖီၣ်ဘၣ်ကျိဒီး, ဟု မၤတဂ့ၤမၤတဂ့ၤ, ဘၣ်ဃးလၢဖးလီၤဒံးန့ၣ် ပှၤန့ၣ် ပှၤပ့ၢ်တၢ်မးလၢတဝီလံၤလံၤလီၤ ဖီၣ်ကျိဖီၣ်တၢ်ဝဲ. တဘျီန့ၣ် နဟဲက့ၤအိၣ်ဘှံးအိၣ်သါဖဲန့ၣ် ပှၤကထီၣ်ဘးဖဲန့ၣ် သၢသီလွံၢ်သီ ဟဲက့ၤကယၢကယဲမၤအါထီၣ်ကျိချံပှၤသးဝံၤတဘျီန့ၣ်န့ၣ်, နဒ်သိးဒီးလၢ သုးခိၣ်ယီၤဒီးဖှဲးတဖှဲးန့ၣ်, တၢ်ကလုၢ်လီၤကဒီးလၢ ကဘၣ်လဲၤစှၤကွၢ်ဘၣ်ဃးလၢကစၢၢ်လၢအဂၤတဖျၢၣ်နီၤ. တဘျီဒ်န့ၣ် အသုသ့ၣ်န့ၣ် ကိးထီၣ်ကဒီးဖှဲးစံဖဲန့ၣ် သုးခိၣ်ယီၤဂၤန့ၣ် ကိးထီၣ်ကဒီးဖှဲးစံဖဲန့ၣ်ဝံၤန့ၣ် အဝဲဒၣ်န့ၣ်လဲၤဝဲဒၣ် ပှၤကညီအဂၤ 10 ဘျဲၣ် 20 န့ၣ်, ဒီးဖိဒံဖိသၣ်ကၠီဖဲလ့က့န့ၣ် ဖိဒံဖိသၣ်တဖၣ်န့ၣ် ပှၤဒ်သိးလၢပှၤမၢဝဲဟးဝံဟုသး တဂၤတဝံယံာ်လီၤ. ဖဲန့ၣ်ဝံၤန့ၣ်ဝံၤန့ၣ်န့ၣ်, ဒီးတဘျီန့ၣ် အသုသ့ၣ်န့ၣ်လဲၤ လဲၤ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 စှၤန့ၣ် တၢ်တဲဝဲထီၣ်ဘးဖဲန့ၣ်ကစၢၢ်ခံလူၤန့ၣ်, ဒ်သိးလၢ ပှၤတဲဝဲလၢ ပှၤလဲၤခီၣ်က့ယါန့ၣ်မး အသုသ့ၣ်န့ၣ် ဟးခီၣ်က့ဟးဝဲတတီၤတတီၤန့ၣ်, တထံၣ်လၢဒုၣ်ဒါလီၢ်အကျဲ တထံၣ်လၢဒုၣ်ဒါအတၢ်အိၣ်တၢ်ဆိးလီၢ်နီတတီၤဘၣ်. ဒုၣ်ဒါနာ်က့န့ၣ် တၢ်တဲဝဲဖဲန့ၣ်အခါန့ၣ် ပှၤပယီၤသ့ၣ်န့ၣ် ဘံဘူယံၤနၤဧၢ, ဘၣ်ဃးလၢပလၢတလၢပယီၤသ့ၣ်န့ၣ်, အသုသ့ၣ်ကွၢ်ဆါသံပှၤကညီန့ၣ် ဘၣ်သးမၤလီၤတူာ်ဝဲအစၢၤန့ၣ် ပှၤပျဲလီၤဒီးအခ့အပှၤအမၤတဂ့ၤ ဟးဆှၣ်တၢ်မၤမၤယံာ်လီၤ. တၢ်တဲဝဲနီၤ လၢပျၢၤန့ၣ် မ့ၢ်ထံၣ်ပှၤကူပှၤကညီမၤသံအကျါ, မ့ၢ်မိၢ်ဒၢဖိလံၤဖိသၣ်သ့ၣ်ညါဘၣ်, ထံၣ်ဝဲန့ၣ်စ့ဝဲကၠီ, မၤသံကွံာ်ဒီးပှၤထွံၣ်ပှၤထီၣ် ပှၤထိၣ်ပှၤဆီပှၤဘုဖီဒွဲၣ်အူကျါ, ပယီၤလၢညါန့ၣ်အၢတၢ်မး, သုဆိကမိၣ်ဆံးတသ့ဘၣ်နီၤ. ဒီးတဘျီန့ၣ် ပှၤနသုသ့ၣ်န့ၣ် လဲၤလဲၤဝဲကစၢၢ်တဖျၢၣ်န့ၣ်, လဲၤလဲၤဝဲကစၢၢ်တဖျၢၣ်န့ၣ်ဒီး တၢ်တဲဝဲတၢ်ဘူးထီၣ်ကဒီးလၢ တဝီတဖျၢၣ် ကစၢၢ်တဖျၢၣ်န့ၣ်န့ၣ် ပှၤဖးယံာ်ညါနၤဧၢ, မ့ၢ်ဘၣ်ထိၣ်သတြီၤက့ၤ လၢအသုသ့ၣ်အိၣ်တၢ်လီၢ်တၢ်ကျဲန့ၣ် ကထီၣ်ဘးတၢ်လၢလွံၢ်သီယဲၢ်သီကျဲညါ, ဒီးလဲၤဝဲတုၤလၢ ကစၢၢ်တဖျၢၣ်န့ၣ် အတၢ်အိၣ်လၢကစၢၢ်အီလၣ်တကပၤန့ၣ် သုသ့ၣ်ကွၢ်ကၠိလီၤဝဲန့ၣ် တၢ်ထံၣ်ဝဲဒၣ်ပှၤတဝီခိၣ်ဖျါထီၣ်တဖျၢၣ် တဝီတဖျၢၣ်ဒုးမ့ၢ်ဘၣ်လဲၤဒုး ကဘၣ်မးတဖၢမီၢ်ညါနၤဧၢ. တဘျီန့ၣ် သုးခိၣ်ယီၤတဂၤန့ၣ် မၤလီၤလီၤဝဲလၢအပျဲၢ်န့ၣ်, ကဲတၢ်တဲအီၤဖိဒိၣ်သ့ၣ်ပျဲၢ်သ့ၣ်, ပကအိၣ်ဘှံးအိၣ်သါခိးတၢ်ဖဲကစၢၢ်တဖျၢၣ်အဃိနီၤ, သုမ့ၢ်ဖီၣ်မ့ၢ်ဖီၣ်ထံန့ၣ် ဖီၣ်လၢလဲၤကွၢ်လၢလၢၢ်ပူၤလ့ပူၤဒ်သိးလၢမ့ၣ်အူခုထီၣ်သုတဖျါသုနၢ်ဟူဧါ. မၤလီၤလီၤဝဲဃဲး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 ဝံၤန့ၣ် နဖှဲလီၤဝဲသးဖဲန့ၣ်ခံဖု ဘၣ်ဃးလၢပှၤက့ၤ ဖီၣ်မ့ၢ်ဖီၣ်ထံန့ၣ် လၢက့ၤလီၤဝဲလၢလီၢ်ခံဒုးဖးယံၤဖိညါက့ၤ. ပှၤတဘျီဒ်န့ၣ် သုးခိၣ်ယီၤဒီးဖှဲးဖဲန့ၣ်တဖှဲးန့ၣ် ခီတၢ်လၢအကျါန့ၣ် ဖးလီၤဒံးန့ၣ် ပာ်လၢသုးခိၣ်ယီၤအကျါက့ၤလီၤ. အိၣ်တ့ၢ်ပှၤဖဲန့ၣ် ဃိးဂၤခွံဂၤဖဲန့ၣ် ခီ ခီ ခီန့ၣ်မုၢ်ဟါန့ၣ်အီၤတဘ့ၣ်န့ၣ်, ပှၤတုၤလၢမုၢ်ဟါန့ၣ်အီၤဒ်န့ၣ် ဖဲန့ၣ်တၢ်ခိၣ်တၢ်ဃၢၤန့ၣ် ထိၣ်ဖိလံၣ်ဖိတၢ်ယူၤကဝဲၢ်ပျီၢ်ကဒီး ထီၣ်ကိးမံလၢအလီၢ် ထိၣ်ဂံၢ်ထီၣ်ကိးမံလၢအလီၢ် ဆီမံၤထီၣ်ကိးမံလၢအလီၢ် တဲတသ့လၢၤဘၣ်. တၢ်ဖိလံၤဖိဃၢ်တၢ်လံၣ်လူၤနိဃဲဃုအီၣ်ဃးအီၣ်အဆၣ်တနီၤနီၤ ဃုတဃုတနီၤထီၣ်မံဝဲလၢအသွံပူၤ တၢ်သီၣ်ဝဲပြဲပြါပြဲပြါဒီး ဘၣ်ဃးလၢဒွဲၣ်ဖိတခံဖိန့ၣ် ပှ့ၤသီၣ်မၤရ့န့ၣ် နဖးလီၤဒ်န့ၣ် ဟးကဲတၢ်မုာ်ဘၣ်ဂ့ၤမး ဒီးအဝဲန့ၣ်တၢ်စွဲလၢ်လဲၤဖးထီသ့ၣ်နီၣ်ဘၣ်လၢ အကစၢ်တဝီက့ၤ ဘၣ်ဆၣ်သနာ်က့ဒီး မၤဝဲတဘၣ် သ့ၣ်နီၣ်ဘၣ်ဖု သ့ၣ်နီၣ်ဘၣ်ဖုဘၣ်ဆၣ်သနာ်က့မၤတဘၣ်ဘၣ်. ဒီးတဘျီန့ၣ် ဖးလီၤဒ်န့ၣ် အဝဲတဲကသွံကဖးဒီး ဖါတံၢ်အိၣ်ဖဲန့ၣ်တဂၤန့ၣ် ဖါတံၢ်တဂၤန့ၣ်ဒုးကဲသုးဖးယံာ်လံတၢ်တဲဝဲ နီၢ်ပၤတကိးမံၤကိးသးယံၤဘၣ်. တဲသကိးတၢ်နံၤနွံလီၤဒုး တဲတဲတၢ်ကသွံသွံကဖးဖး ကသွံသွံကဖးဖးန့ၣ် တဘ့ၣ်အဖိလဲၣ် လၢ ကစၢၢ်အီလၢ်တကပၤန့ၣ် ပှၤကျိပိာ်ညါထီဒါ ထီဒါ ထီဒါန့ၣ် အဝဲကျိပိာ်ဖဲန့ၣ် အိၣ်ညါမၤထံၣ် 20 30 န့ၣ် အဝဲတဘျီန့ၣ် သုးခိၣ်ယီၤန့ၣ် ဆဲးထီၣ်နၤကုလံ နဖးပျဲၢ်ခိးကွၢ်န့ၣ်ဧၢ ဝဲတဘ့ၣ်အဖိန့ၣ် နီၢ်ဒီးပမ့ၢ်ဘၣ်တဲကဒီးလၢ လၢ်တဝီဝဲဖဲန့ၣ်တဖျၢၣ်န့ၣ် တမ့ၢ်ပှၤကညီတဝီဘၣ်. တၢ်တဲဝဲဒၣ်ကဲဝဲဒၣ်ပှၤကရ့ၣ်နံၤတဝီ နီၢ်တၢ်တဲဝဲတၢ်လၢပျၢၤလၢညါန့ၣ် ကရ့ၣ်နံၤနာ်က့န့ၣ် အကဲဒ်သိးဒီးပှၤကညီလီၤ. ဘၣ်ဒိဆါလၢ အသုသ့ၣ်န့ၣ်အကျိာ်န့ၣ် လီၤဆီန့ၢ်ပှၤတစဲးကွဲးဖိလီၤ. အသုသ့ၣ်န့ၣ် ဖဲးအီၤခုဖဲးအီၤသံးအိၣ်ဟံၣ်အိၣ်ဃီန့ၣ်န့ၣ် ဒ်သိးဒီးပှၤကညီလီၤ. တၢ်သုသ့ၣ်နာ်က့န့ၣ် ကဲဝဲပှၤကညီလီၤ တၢ်တဲဝဲ. အဃိန့ၣ်န့ၣ် နကဲဝဲဒၣ်ကရ့ၣ်နံၤတဝီဖဲန့ၣ်တဖျၢၣ်, ကရ့ၣ်နံၤတဝီတဖျၢၣ်န့ၣ် တဝီဖးဒိၣ်ဖိညါက့, ဟံၣ်ခိၣ်န့ၣ်ကဘၣ်လၢဖျၢၣ် 20 ညါ, နဒီးပယီၤန့ၣ်န့ၣ် အတၢ်အိၣ်ဝဲတကျိၤ, ပယီၤသုးတကျိၤန့ၣ်န့ၣ် အဟဲဘၣ်သဂၢၢ်ဝဲဒီးကရ့ၣ်နံၤတဝီလၢမုၢ်ဟါလီၤန့ၣ်, ပှၤပယီၤသုးတကျိၤန့ၣ် ကဘၣ်မၤပှၤကညီဂၤ 30 နၤ, ကဘၣ်မၤသုးကျိၤဂၤ 30 န့ၣ် ပှၤဟဲလီၤဝဲတၢ်အုးလၢတဝီပူၤန့ၣ် ပှ့ၤတၢ်တဲဝဲလူၤခးသံဝဲန့ၣ်န့ၣ် ပှၤပိာ်မုၣ်ပိာ်ခွါဖိဒံဖိသၣ်သူၣ်က့သးပှၢ်သ့ၣ်ညါမနုၤ, မပြေးနဲ့, ပြေးတော့ ကျွန်တော်သတ်ပလိုက်, ပှၤခးသံညါမးပှၤကရ့ၣ်နံၤဖိတရၢန့ၣ်, နမ့ၢ်ဟံၣ်အဃီသ့ၣ်ညါမးနၤ ပှ့ၤပှၤဒိဝဲဒၣ်လံနၤဧၢ, ပှၤဒိဝဲဒၣ်န့ၣ် ဟံၣ်ပအိၣ်သးညါမးထီထါ, ထီထါန့ၣ် ပှၤ တၢ်တဟါန့ၣ်န့ၣ် တဝီတဖျၢၣ်န့ၣ်ပှဲၤမးဒီးတၢ်ဟီၣ်တၢ်ယၢၤနၤ, ဒီးလၢတဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးကရ့ၣ်နံၤဟံၣ်ဖိဃီဖိတဒၢက့, နကရ့ၣ်နံၤဟံၣ်ဖိဃီဖိတဒၢန့ၣ် ဒၣ်ဖိခွါတဂၤ, အဒီပုၢ်ဝဲၢ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ်လွံၢ်ဂၤ, ဒီးလၢအဖိခွါတဂၤန့ၣ် ကဲဝဲဒၣ်ဖိလၢအဒိၣ်ကတၢၢ်တဂၤလီၤ. ဒီးအဒိၣ်ကတၢၢ်န့ၣ် နဘၣ်တၢ်ကိးမံၤကိးသၣ်လၢဖးမီရဲၣ်, ဖးမီရဲၣ်, တၢ်တဲဝဲဖးမီရဲၣ်နာ်က့န့ၣ် တၢ်အသးနံၣ်န့ၣ် အိၣ်ဝဲဒၣ်ဖဲန့ၣ် 10 ဘျဲၣ်က့လီၤ. တၢ်တဲဝဲ 15 16 ဖဲန့ၣ်က့လီၤ. န 16 17 ဖဲန့ၣ်, ပှၤတုၤလၢပယီၤဟဲလီၤန့ၣ် နတၢ်တဲဝဲတၢ်လၢပယီၤလၢပျၢၤလၢညါကမ့ၢ်ပှၤကရ့ၣ်နံၤဖိပှၤကညီဖိတရံးဘၣ်ထံၣ်စ့ဝဲပျးလီၤ. ခဲခဲအံၤနာ်က့န့ၣ် ဒီးတဘျီန့ၣ် ပှၤနမိၢ်န့ၣ်တၢ်အတၢ်ကိးဖးန့ၣ် အမိၢ်အပၢ်န့ၣ် တၢ်မၤသးဒၢးအိၣ်လၢတဝီနၢ်ပၤထံးတစဲးဖိဝဲန့ၣ် ကိးဖးန့ၣ်တၢ်ဒီး ဖိခွါဧၢ, ဖိခွါ ကံကံ ပှၤတဘျီန့ၣ် အဖိခွါတဂၤန့ၣ် ပှၤကကၠီဒီးအပုၢ်န့ၣ် ပှၤကျိပီလၢအဟံၣ်ကပၤန့ၣ် ထါတၢ်န့ၣ်, ဖးပျဲၢ်တၢ်ခီလီၤထံးန့ၣ် ပှၤကၠီအပုၢ်ဝဲၢ်တချုးနီတဂၤဒီး အသုသ့ၣ်န့ၣ် စံၣ်ပြံစံၣ်ပြါဝဲ အမိၢ်န့ၣ် ကအံၤတပူၤ အပၢ်န့ၣ် ကအံၤတပူၤ ပုၢ်န့ၣ် ကအံၤတပူၤ ပှၤကၠီဒံးကၠီဖိချုးတနီၤတချုးပှၤ ပှၤတဲတသ့လၢၤဘၣ်. နစံၣ်လီၤပြံလီၤပြါဝဲလၢကၠီ, ဒီးမ့မ့ၢ်လၢပှၤဖးမီရဲၣ်န့ၣ် ဟဲစံၣ်ထီၣ်ဝဲလၢကစၢၢ်တဖၣ်ဒီး ဟဲထီၣ်စံၣ်ဝဲန့ၣ် တၢ်တဲဝဲပှၤတၢ်ဖးညါ ဟဲစံၣ်န့ၣ် နတၢ်ပယီၤသုးဟီဒုးတၢ်မၤသးပှၤဂၤအါဒီး ဒီးတၢ်တဲဝဲတၢ်တနၤန့ၣ်န့ၣ် ပှၤစံၣ်ပူၤနီတဂၤဘၣ်နၤ, ပှၤပယီၤသုးန့ၣ် လူၤပှၤကညီချုးကိးဂၤဒဲးဘၣ်ဃးလၢကရ့ၣ်နံၤတရၢန့ၣ်, ပှၤတဝီတဖျၢၣ်န့ၣ် လူၤမၤသံလၢကျါ နဘၣ်ဃးလၢပိာ်မုၣ်တရၢန့ၣ်, တချုးလၢမၤသံဘၣ်န့ၣ် ပှၤတၢ်တဲဝဲမၤတရီတပါဝဲန့ၣ်, ပှၤမၤတရီတပါပျးဝဲန့ၣ် မၤသံဝဲပှၤကၠီခိၣ်ဒဲမဲာ်ဒီး, အီၣ်ဒီးတဘျီန့ၣ် မ့မ့ၢ်လၢဖးမီရဲၣ်န့ၣ် တၢ်နံၤ 10 ဘျဲၣ်လီၤဒုးသူၣ်ဆးသးဆးလံ, ပှၤကနၣ်ဝဲတၢ်တတီၤဖိန့ၣ် ကျိတပိၢ်လၢအလီၢ်ခံလီၤဒုး ပှၤဖးပျဲၢ်န့ၣ် က့ၤကဒါက့ၤအလီၢ်ခံလီၤ. က့ၤကွၢ်စူၣ်ကွၢ်စူၣ်ဝဲအါ, ပှၤပယီၤန့ၣ် တဝံၣ်လီၤဝဲဒၣ် အဝဲဒၣ်အဒ့မုၣ်ဖဲန့ၣ်တဂၤန့ၣ်, အဒ့မုၣ်တဂၤန့ၣ် ပှၤနံၣ် 11 နံၣ်ဖဲန့ၣ်လီၤ. 11 နံၣ် 12 နံၣ်လီၤ. ပှၤပယီၤသုးဖဲန့ၣ် တၢ်တဝံၣ်လီၤတထံၣ်န့ၣ် အလၢမဲာ်သးချံဖိဆွံနၤ တၢ်တဲဝဲက့ၤကွၢ်စူၣ်ဝဲန့ၣ်, မ့မ့ၢ်လၢအမိၢ်အပၢ်ဒုး ပယီၤဟဲက့ၤတွံၢ်တရူးန့ၣ်လၢအစိၤလီၤ. ပယီၤမၤသံဝဲလံ အိၣ်တၢ်မ့ၢ်သးအိၣ်လၢအဒ့မုၣ်ဖဲန့ၣ်တဂၤန့ၣ်, ပှၤနၤပယီၤတွံၢ်တရူးလီၤလၢဟံၣ်ခီၣ်ထံးန့ၣ်, ပယီၤတရၢန့ၣ် ဘ့ၣ်လီၤဝဲအကူအကၤနဒၣ်သုသ့ၣ်န့ၣ် သီၣ်ဆ့ဂီၤဆ့ဝါအံၤလီၤ. ပှၤပယီၤတဂၤန့ၣ် မၤတရီတပါဝဲန့ၣ်, မၤတရီတပါဝဲဒၣ် ဖးမီရဲၣ်အဒ့မုၣ်န့ၣ်, နဖးမီရဲၣ်န့ၣ် ပှၤကွၢ်ဝဲန့ၣ်မဲာ်ထံထီၣ်, ဘၣ်ဆၣ်သနာ်က့န့ၣ် အကစၢ်န့ၣ်ပျံၤတၢ်က့ ပှၤသူၣ်ဒိၣ်သးဖျိးတၢ်ဘၣ်ဆၣ်သနာ်က့န့ၣ် ကွၢ်ဝဲဒၣ်ပှၤသုးအိၣ်ညါမးတဘျုးလၢအဂၤအိၣ်ဒီးကျိဒီး အကစၢ်တၢ်တအိၣ်နီတမံၤဒီး အပှၤက့ၤဝဲတဘူးက့ဘၣ်ဒီး ဒီးတဘျီန့ၣ် ပှၤစ့ဝဲပယၣ်တဝီတဖျၢၣ်န့ၣ် မ့ၢ်ထွံၣ်ယၤမ့ၢ်ထီအသ့ၣ်ညါဘၣ်, ပယီၤဒိဝဲဒၣ်ဝဲလၢကၠီလီၤ ပယီၤရၢန့ၣ် တၢ်လဲၤဝဲလၢအဂၤန့ၣ်, တဘျီန့ၣ်ဖးမီၢ်ရဲၣ်န့ၣ် နကစၢ်န့ၣ်အိၣ်တ့ၢ်က့ၤတဂၤန့ၣ်, အိၣ်ခီခီခီတၢ်န့ၣ် ပှၤဒီးမဲာ်ထံမဲာ်နိဟီၣ်တဘူးသီၣ်တဘူးသဲတဘူးဘၣ်တုၤလၢမုၢ်ဂီၤခီန့ၣ်, တၢ်အုးလၢမုၢ်ဂီၤခီဒီး ဒ်သိးလၢပှၤကညီသုးတရၢန့ၣ် ပှၤဟဲလီၤလံနၤဧၢ, ပှၤတဘျီန့ၣ်ဟဲလီၤန့ၣ် ကယီယီကယီယီဟဲလီၤစ့ၢ်ကွၢ်ဒီးအတဝီတဖျၢၣ်အံၤ တဝီဖျဲၣ်ဘၣ်ထံၣ်ဘၣ်နီတဘျီလဲၣ်နၤ, ထံၣ်ဒုးတထံၣ်ဘၣ်ဘၣ်န့ၣ်မ့ၢ်လံနၤ မ့ၢ်တဝီမနုၤလဲၣ်နၤ, ဟဲလီၤဟဲလီၤတုၤလီၤဒုးပှၤ, ကွၢ်န့ၣ် ပှၤဟံၣ်အူအီၣ်ပှၤဃီအူအီၣ်ဝဲ ဆၣ်ဖိကီၢ်ဖိမ့ၢ်ထွံၣ်မ့ၢ်ထီသ့ၣ်ညါဘၣ်ထိၣ်ဖိဆီဖိန့ၣ်သံ နပှၤပှၤသံမးတဂၤတဂၤအါ, ဖါတံၢ်န့ၣ် ဝဲသုးခိၣ်, ဝဲသုးခိၣ်, တဝီတဖျၢၣ်ကဲဝဲဒၣ်ကညီဂီၤတဝီမုၢ် ကဲဝဲပှၤကရံၣ်နံၤတဝီမုၢ်, ဟါ, ဒီးကရံၣ်နံၤတဝီ, ပှၤ, ဟဲလဲၤကွၢ်ဒံး လဲၤကွၢ်ဒံး လဲၤကွၢ်ပှၤကညီအိၣ်ဂၤ ပှၤမူတဂၤဂၤဒံးဧါ, ပှၤပှၤလဲၤကွၢ်လဲၤကွၢ်အါ, ပှၤနၢ်ဟူလၢပှၤဟီၣ်သီတဂၤနၤ ပှၤ, အသုသုးန့ၣ်လဲၤကွၢ်ဝဲအါ, နထံၣ်လၢပိာ်ခွါဖိတဂၤနၤ သုးခိၣ်, အိၣ်တဂၤ အိၣ်တဂၤ ပှၤတဝီဒီတဖျၢၣ်ထံၣ်ပှၤနီတဂၤလၢဘၣ်အိၣ်မူပှၤတဂၤအံၤလီၤ. ပှၤဘၣ်ဃးလၢဖးမီၢ်ရဲၣ်န့ၣ် နဒီးမိၢ်စိာ်ပၢ်စိာ်ဖဲန့ၣ်, အဒီပုၢ်ဝဲၢ်ဖဲန့ၣ်လွံၢ်ဂၤယဲၢ်ဂၤန့ၣ်တၢ်သံ, မၤကိးဂၤဒဲး ပယီၤကူတရံးဝဲကိးလၢကၠီ, ခးသံဝဲလၢကၠီ, တဘျီန့ၣ် အသုသ့ၣ်န့ၣ် ပှၤလဲၤကွၢ်အါ ပှၤတဂၤအံၤမၤတဘၣ်နၤ, ဘၣ်ဒီးဘၣ်ဘၣ်ဒီးပှၤဒုး အမိၢ်စိာ်ပၢ်စိာ်ကဒုးဘၣ်မၤဂ့ၤမၤဝါ, တဲလၢပှၤကညီလီၤန့ၣ်ဒီး ပှၤတၢ်တဲအဖိဒိၣ် မၤတသ့မၤတဘၣ်ဘၣ်ထံးတဲ, အဲဒီးတၢ် ဒူတဝီတဖျၢၣ်ကဲထီၣ်မၤသးကါအံၤ, အတၢ်တဲဝဲမ့ၢ်တဲဒၣ် လိၣ်ကဒီးလၢပှၤကညီသုးဖဲန့ၣ် တစဲးကွဲဖိက့ၤ တလဲၤလီၤက့ၤဘၣ်နၤ, ဘၣ်ဒီးမ့ၢ်လဲၤလီၤဒုး မ့ၢ်ခးတပျုာ်လီၤသးဒုး ဘၣ်ဒီးကန့ၢ်အသုသ့ၣ်ညါဘၣ် လူၤကဲပှၤသးသမူကချုး, ဘၣ်ဆၣ်သနာ်က့ဒီး အသုသ့ၣ်ပှၤနီၣ်ဂံၢ်စှၤအဃိန့ၣ်ဒီး လဲၤဝဲတဘူးက့ၤဘၣ်နၤ, လဲၤဝဲတဘူးဘၣ်တကးဒံးဘၣ်မဲာ်ညါန့ၣ် ခီဖျိလၢတၢ်ချံတၢ်သၣ်သ့ၣ်တဖၣ်န့ၣ် တအါဘၣ်မ့ၢ်ပှၤအိၣ်ပှဲၤဂၤပှဲၤဂၤဟီဒုးဒီး တသ့ၣ်ညါဘၣ်, ဘၣ်ဆၣ်သနာ်က့ပှၤမ့ၢ်ဟဲထီၣ်ဒုး တၢ်တဲဝဲကယါဝဲက့ၤလီၤနၤ, ဘၣ်ဆၣ်သနာ်က့ဒီးဟဲစံးတၢ်လၢဂီၤခီတဘျီဒုး အတၢ်ဆဲးခံလၢ ဒီးတဘျီန့ၣ် တဲတသ့လၢၤဘၣ်, ပာ်ခူၣ်လီၤဘၣ်ဘၢက့ၤ ပှၤကညီဂီၤတရၢန့ၣ် ကရံၣ်နံၤလၢသံဝဲတရၢန့ၣ် ပှၤပာ်ခူၣ်လီၤဘၣ်ဘၢ ပှၤမၤဂ့ၤမၤဝါန့ၢ်အီၤလၢကၠီ, ဘၣ်ဒီးဘၣ်ဃးလၢဖးမီၢ်ရဲၣ်န့ၣ် အတၢ်ဃုထၢကျဲတအိၣ်လၢၤဒီး ဘၣ်ပျဲဝဲဒၣ်သုးကျိၤတကျိၤနာ်ခံန့ၣ်, ပှၤဘၣ်ဃးလၢ ဖးလီၤဒံးဒီးသးကညီၤဘၣ်ဝဲက့ၤနၤ ပှၤခွါတဂၤဒုး အတဲပှၤကညီတသ့နၤပှၤဂၤ တဲပှၤကညီတသ့ဘၣ်ဆၣ်သနာ်က့မၤတဘၣ်ဘၣ်. တၢ်လဲၤဒံးန့ၢ်ဝဲထံ မၤန့ၢ်ဝဲဒီးမ့ၤဖိထံဖိက့ၤ, မုာ်လိာ်သးလီၤ တၢ်တဲဝဲတိၢ်လိာ်သးခီၣ်ထံးတဘျီဃီန့ၣ်, ဒီးတဘျီန့ၣ် တၢ်တဲဝဲပှၤ ပျဲထီၣ်ဝဲပှၤကညီသုးတရၢန့ၣ်အခံန့ၣ် ပှၤပှၤလဲၤဝဲနၤ လဲၤ လဲၤလဲၤလဲၤလူၤပျဲကၠိဝဲပယီၤတရၢန့ၣ်အကျိၤန့ၣ် လူၤဝဲဖဲန့ၣ်ထီၣ်ဘးခံသီ, လူၤဝဲဖဲန့ၣ်ထီၣ်ဘးခံသီန့ၣ် လူၤဝဲခံတချုးလၢၤတဘျီန့ၣ် သုသ့ၣ်န့ၣ် ဟဲက့ၤကဒါက့ၤနၤ, ဟဲက့ၤကဒါက့ၤတဘျီန့ၣ် ပှၤတုၤလၢဟဲက့ၤဝဲတုၤလၢအစခါလီၤဒုးဘၣ်ကဒီးလၢသုးလၢအဂၤတကျိၤန့ၣ် ကဘၣ်လဲၤခီတၢ် ကဘၣ်ဟးဆှၣ်တၢ်ညါန့ၣ် အသုသ့ၣ်န့ၣ် ကဘၣ်အိၣ်ဘှံးအိၣ်သါညါန့ၣ်မး တဘျီန့ၣ် ဘၣ်ဃးလၢဖးမီၢ်ရဲၣ်န့ၣ် ထီၣ်ဝဲဘၣ်ဃးလၢတၢ်သိၣ်လိန့ၣ်နၤဧၢ, ပှၤဒီးအဝဲထီၣ်ဝဲတၢ်သိၣ်လိန့ၣ် တနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါ ပှၤဘၣ်ဖဲန့ၣ်ခံလါခံလါဘျဲၣ်ဘျဲၣ်လီၤဒုး အကစၢ်န့ၣ် ပှၤကညီန့ၣ်ဒိၣ်တဆံန့ၣ် တဲဝဲဘၣ်က့ၤ တဲဒီးပှၤကညီဘၣ်တၢ်တဒိၣ်တဆံလံ, ဒီးတဘျီန့ၣ် တၢ်တဲဝဲဒၣ်ဖဲန့ၣ်တၢ်တနံၣ်န့ၣ်န့ၣ် ကဲဝဲဒၣ်တၢ်ကိၢ်ခါန့ၣ် ပှၤဟဲအါထီၣ်တဖှဲးနၤဧၢ, ပှၤဟဲအါထီၣ်တဖှဲးန့ၣ် တမ့ၢ်ဒ်လၢပှၤဂုၤပှၤဂၤဘၣ်, အကဲဝဲဒၣ်ပှၤကညီဂီၤပှၤကရံၣ်နံၤဖိလီၤ. ဟဲပှၤဟဲဃ့ၢ်အီၣ်ဝဲလၢပှၤကညီတၢ်လီၢ်တၢ်ကျဲန့ၣ်, ပှၤဟဲဃ့ၢ်အီၣ်ဝဲလၢပှၤကညီတၢ်လီၢ်တၢ်ကျဲန့ၣ် တၢ်ကဟဲမၤလိမၤဒိး ကဟဲဘၣ်ဃးလၢ တူၢ်ဝဲတန့ၢ်ကဘၣ် ပယီၤသုးတလၢၤမၤနၢၤမၤဃၣ်အီၤန့ၣ် အသုသ့ၣ်တူၢ်ဝဲတန့ၢ်ခီၣ်ဝဲတကဲဘၣ်အဃိန့ၣ် လိၣ်ဘၣ်ဝဲတၢ်မၤစၢၤဒီး အဲၣ်ဘၣ်သးန့ၢ်ဘၣ်သးလၢကျိဖိဝၣ်ဖိက့ၤ, အဲၣ်ဒိးသ့ၣ်ညါဘၣ်သးလၢတၢ်ခးကျိခးဝၣ်က့ၤ, အဃိန့ၣ်အသုသ့ၣ်န့ၣ် ပှၤဟဲထီၣ်ဝဲတၢ်သိၣ်လိ ဟဲမၤလိဝဲပှၤကညီနၤဧၢ, ဟဲအိၣ်ဝဲလၢပှၤကညီအကျါန့ၣ်, ဟဲအိၣ်ဝဲဒၣ်ပှၤဟံၣ်ခိၣ်ဒုးတဘျုးလၢတဖျၢၣ်ညါက့ၤ ဒီးတဘျီန့ၣ် တၢ်တဲဝဲဒၣ်လၢ ဖးမီၢ်ရဲၣ်န့ၣ် တိၢ်လိာ်သးဒီးပှၤကရံၣ်နံၤဖိန့ၣ် ပှၤသူၣ်ခုသးခု နအိၣ်ဝဲဖဲန့ၣ်ထီၣ်ဘးဝဲတၢ်ဆၢကတီၢ်န့ၣ် တၢ်တဲဝဲလၢတရံးသးဖဲန့ၣ် တဘျုးလါနံၣ်ညါ ပှၤသုသ့ၣ်န့ၣ်မၤသးဒိၣ်ထီၣ်တစဲးဝဲဖိလံနၤဧၢ, နကဲဝဲသုန့ၣ် ကဲဝဲသုန့ၣ် တုၤလၢဒိၣ်ထီၣ်ပှၤကၠီၤကျိကၠီၤဝါဂံၢ်ဂ့ၤဘါဂ့ၤ တၢ်ခးကျိခးဝါပ့ၤလီၤဒုး ပှၤမၢသုသ့ၣ်ခးပယီၤအံၤလီၤနၤဧၢ. အသုသ့ၣ်န့ၣ် ပှၤဟးလၢခူပူၤပှၢ်ပူၤတဘျီညါန့ၣ်နီၤ ပှၤတမၢလၢဝံတၢ်လၢအဂုၤအဂၤဘၣ် ပှၤမၢယီၤကျိဒီး ပိာ်ပှၤခံဒီးမ့ၢ်တိဒုၣ်ဒါဒီးခးလီၤ. ဒီးတဘျီန့ၣ်န့ၣ် ပှၤနၤသုသ့ၣ်န့ၣ် ဒီသကိးဖဲန့ၣ်ဒုးအိၣ်ဒၣ်ခံဂၤလံ ဘၣ်ဃးလၢဖးလီၤဒံးဒီးဖးမီၤရဲၣ်န့ၣ် သုသ့ၣ်န့ၣ်ကဲဝဲဒၣ်သုးကျိၤတကျိၤဃီလီၤ. ဟးပျဲဝဲဒၣ်သုးခိၣ်ယီၤဖဲန့ၣ်တဂၤန့ၣ်ခံန့ၣ် ပှၤတၢ်တဲဝဲဟးဝဲန့ၣ်တနံၤတနံၤ တသီဝံၤတသီန့ၣ် ဟးဆှၣ်ဝဲတၢ်လီၢ်တၢ်ကျဲ ပှၤဒူသဝီန့ၣ် တဖျၢၣ်ဘၣ်တဖျၢၣ် တကွဲးဘၣ်တကွဲး တတီဘၣ်တတီန့ၣ် နဟးဝဲတဝီမ့ၢ်တုၤတဖျၢၣ်န့ၣ် မ့ၢ်ဘၣ်ထၢအါထီၣ်ပှၤသုးဖိဒီးထၢလီၤ. ပှၤတပျ့ၤ တပျ့ၤတပျ့ၤန့ၣ် နတၢ်တဲဝဲလၢတၢ်နံၣ်ပှဲၤန့ၣ် အလါပှဲၤန့ၣ်တၢ်ဘၢၣ်စၢၤန့ၣ် ပှၤခးလိာ်သးဒီးပယီၤဒုးတဘျုးဘျီညါက့ၤနၤ. ဘၣ်ဆၣ်သနာ်က့န့ၣ်န့ၣ် ဘၣ်ဃးလၢဖးလီၤဒံးဒီးဖးမီၤရဲၣ်န့ၣ် အသုသ့ၣ်န့ၣ် တပိာ်ခးကျိဘၣ်နၤဧၢ. နာ်က့ဒီး ခးဝဲဒုးခးဝဲ မ့ၢ်ခးပယီၤသံပှဲၤဂၤပှဲၤဂၤဒုးတၢ်တတဲဝဲက့ၤဘၣ်. ဒီးတၢ်တဲက့ၤဝဲလၢ အသုသ့ၣ်န့ၣ် တၢ်အိၣ်ဝဲလၢပှၤသုးဖိကျါန့ၣ် တုၤမးလၢအသးနံၣ်န့ၣ်အိၣ်မး 20 ဘျဲၣ်နၤ, ပှၤ 24, 25 နၤဧၢ. ဘျီန့ၣ် အသုသ့ၣ်န့ၣ် တၢ်ထီၣ်လၢပှၤဒိၣ်တုာ်ခိၣ်ပှဲၤပတီၢ်လီၤဒုး တၢ်ဂ့ၤတၢ်အၢ တၢ်ကြၢးတကြၢး တၢ်ဘၣ်တဘၣ် တၢ်သူၣ်ဆးသးဆးသ့ၣ်သ့ၣ်ညါ ပဲာ်ထံနီၤဖးဝဲဘၣ်လၢာ်လံ. တဘျီန့ၣ်ဘၣ်ဃးလၢ ဖးလီၤဒံးန့ၣ် တၢ်တနံၤန့ၣ် အဝဲလဲၤတဲတၢ်ဒီးသုးခိၣ်ယီၤနၤဧၢ, ပှၤတၢ်တဲအီၤသုးခိၣ်ဧၢ, နယဟဲကဲသုးဒုး န့ၢ်တၢ်တဘျုးလါနံၣ် ယဟဲလၢနံၣ် 10 ဘျဲၣ်ခါန့ၣ် တုၤမးလၢတၢ်နံၣ် 20 ဘျဲၣ် တၢ်နံၣ်ပှဲၤလါပှဲၤန့ၣ်နီၤ, အဒုးပှၤယမ့ၢ်တဲလၢလၢာ်က့န့ၣ် ယဘၣ်က့ၤကွၢ်က့ၤယဖုလၢသု နယဖုန့ၣ်အိၣ်တဂၤလီၤ. အကစၢ်ဒီးသးပှၢ်ဖးဒိၣ်လံ, တထံၣ်ဘၣ်လၢတၢ်တဘျုးလါနံၣ်လါနံၣ်တဖၣ်နံၣ်လံ. အဃိန့ၣ်ဝံသးစူၤလၢ မ့ၢ်ယကဟးထီၣ်သုဒံး တၢ်တဲအီၤသုးခိၣ်, မ့ၢ်နအဲၣ်က့ၤဧါနၤ, တၢ်တဲအီၤနဟးထီၣ်သုသ့ဝဲလဲၣ်. ဒီးဖးမီၤရဲၣ်တဲ ဒီးဖးလီၤဒံးတဲအီၤဒီးသုးခိၣ်ဟးထီၣ်သုတသ့ကလဲၣ်, ဟးထီၣ်သုမ့ၢ်တသ့ဘၣ်ဒုး ဒီးယဖုဒုး ပှၤယတၢ်ဒဲးဘးတပူၤဘၣ်, တၢ်ယဖိသၣ်ခါအံၤယၤကွၢ်ယၤ ပှၤဖးပျဲၢ်တဲဒီးတဲဖျဲးဒီးဖျဲး တဲဒီးတဲဖျဲးဒီးဖျဲးနၤ, ပှၤတဲတဲတန့ၢ်ဘၣ် တဲတုၤလၢန့ၣ်နၤ ပှၤတဂၤန့ၣ် နမၤတဘၣ် တဘျီန့ၣ် ဒီးသုးခိၣ်ယီၤတဂၤန့ၣ် ပှၤကဲဝဲသုးခိၣ်တဂၤလၢသူၣ်ဂ့ၤသးဝါက့ၤလီၤ. ဒီးဆိကမိၣ်ဒီး မ့ၢ်က့ၤနၤဘၣ်ဒီးပှၤတဂၤအံၤ တၢ်တဲအီၤဒီးမ့ၢ်ကဲန့ၣ်ပျဲၢ် ဖိဒိၣ်, ဒီးနမ့ၢ်ဘၣ်သးက့ၤဒီးက့ၤလၢ နဖါတံၢ်ကထုးထီၣ်က့ၤနမံၤနသၣ်လီၤ. နသုးခိၣ်ကထုးထီၣ်က့ၤနမံၤနသၣ်လၢသုးကျါန့ၣ် ယမ့ၢ်ထုးထီၣ်နမံၤနသၣ်လၢသုးကျါဘၣ်ဆၣ်သနာ်က့န့ၣ် ထီဘိတဘိယူၢ်ဃီန့ၣ် နမၤသကိးတၢ်ဒီးပှၤသ့လီၤ. နမ့ၢ်ထံၣ်ဒုၣ်ဒါပယီၤမ့ၢ်ဂ့ၤ နဟဲမၤသကိးတၢ်ဒီးပှၤသ့လီၤ. နဟဲတဲပျးပှၤ ပမ့ၢ်လိၣ်ဘၣ်နတၢ်မၤစၢၤန့ၣ် ပကကိးနၤ, ဒီးပပှၤမ့ၢ်လီၤစှၤသ့ၣ်န့ၣ် ပမ့ၢ်ကိးနၤ နဘၣ်မၤစၢၤပှၤလီၤ. သ့လီၤသ့လီၤတဘၣ်နီတမံၤဘၣ်. နတဘျီန့ၣ်ဒီး ကဒီးလၢဖးမီၤရဲၣ်ဂၤဒီး ဖးမီၤရဲၣ်ဂၤန့ၣ် တၢ်တဲအီၤပှၤသုးခိၣ် ပှၤယဲဒၣ်ဒုး ယပိာ်လိာ်သးခံဒီး ယခွါဖးလီၤဒံးတဂၤ တၢ်နံၣ်တၢ်နံၣ်ပှဲၤလါပှဲၤ ပှၤသးယီၤစ့ၢ်အိၣ်လိာ်သးက့ၤနၤ, ပှၤပာ်လီၤသးဒ်သိးဒီး ဖုၣ်စ့စ့ဝဲၢ်စ့စ့ ယဲဒၣ်အံၤ မိၢ်ပၢ်သံလၢာ်သံကၠီ ကစၢ်နာ်က့ဒီးမိၢ်သံလၢာ်ပၢ်သံကၠီ ပှၤမ့ၢ်ယကက့ၤပျဲညါခံလၢအတဝီဒံး, မ့ၢ်နကအဲၣ်က့ၤနၤတၢ်ဝံသးစူၤလီၤ တၢ်တဲအီၤ ပှၤဖျဲးဒီးဖျဲး တဲဒီးတဲ ပှၤသုခံဂၤအံၤ ပှၤသုကဘၣ်ဟးထီၣ်ညီတဘျီဃီ, ဒီးကဲမ့ၢ်ကဲန့ၣ် ယကဖျဲးသူက့ၤသုမံၤနီၤ. ပှၤတဘျီန့ၣ် အသုသ့ၣ်န့ၣ် ပှၤဖျဲးသူက့ၤအမံၤလၢသုးကျါလံ, တကဲသုးလၢၤဘၣ်. ဒီးတဘျီန့ၣ် သုသ့ၣ်န့ၣ် ဘၣ်ဃးလၢပာ်သုးဖိကျိဝဲလၢပာ်ဟ့ၣ်လီၤန့ၣ် ဟ့ၣ်လီၤကဒါက့ၤသုးခိၣ်န့ၣ်, တၢ်တဲဝဲကၠိဆၢကတီၢ်ခ့ခါဖဲန့ၣ်န့ၣ် ဖဲတခီမ့ၢ်လၢ 1946 န့ၣ် 1949 န့ၣ်န့ၣ် တၢ်တဲဝဲတခီမ့ၢ်လၢန့ၣ်န့ၣ် တၢ်ဒုးတၢ်ယၤဖဲန့ၣ် တၢ်တဲဝဲဆူၣ်ရးမး ဘံဘူရးမး ဘၣ်ဃးလၢတလၢၤပယီၤဒီးပှၤကညီ လၢမိၢ်ထံမ့ၢ်ဂ့ၤပၢ်ထံမ့ၢ်ဂ့ၤန့ၣ် ပှၤတၢ်တဲဝဲဆူၣ်ရးမးနၤဧၢ. အဃိန့ၣ်န့ၣ် ဖဲန့ၣ်နံၣ်အနံၣ်လါနံၣ်ဝဲန့ၣ်န့ၣ် ကဲဝဲတၢ်ဆၢကတီၢ်လၢ ပှၤကူပှၤကညီတရၢန့ၣ် ပာ်ဖှိၣ်ထီၣ်သးဒီးဒုးတၢ်န့ၣ်, တၢ်တဲဝဲဖဲနံၣ်အနံၣ်လါနံၣ်ဝဲန့ၣ်မး ဘၣ်သ့ၣ်သ့ၣ်ဒီး တမ့ၢ်ကီကွဲဒဲးဘၣ်, ဘၣ်ဆၣ်သနာ်က့န့ၣ် အါတက့ၢ်လီၤ. ဒီးတဘျီန့ၣ်န့ၣ် နပှၤ ဘၣ်ဃးလၢဖးလီၤဒံးန့ၣ်န့ၣ် ဟဲက့ၤဝဲလၢအဒူအတဝီန့ၣ် ဖးမီၤရဲၣ်ပျဲထီၣ်ဝဲအခံနၤ သုသ့ၣ်ခံန့ၣ်ခံအသးနံၣ်ဘၣ်လိာ်သးလီၤ. ဟဲက့ၤ ဟဲက့ၤ ဟဲက့ၤလၢကျဲန့ၣ် ထၢၣ်တဖျၢၣ်ဒီးဃဲၤတဘ့ၣ်လီၤ. တဟဲက့ၤဝံကျိလၢၤဘၣ်, ကျိန့ၣ်ပှၤတဟ့ၣ်အီၤလၢၤဘၣ်နၤဧၢ, ဒ်သိးလၢကျိစဲးတရၢန့ၣ် မ့ၢ်အ့ၣ်ခ့အ့ၣ်အရၤသ့ၣ်ညါဘၣ်နၤ. တဘျီန့ၣ်အသုသ့ၣ်န့ၣ် ဟဲက့ၤ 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 မ့ၢ်တဲလၢဖုၣ်န့ၣ် ပှၤတၢ်ထီၣ်ဘးတၢ်သၢသီကျဲ တၢ်လွံၢ်သီကျဲန့ၣ် ဟဲက့ၤဝဲတုၤ တုၤလၢဟဲက့ၤဝဲတုၤန့ၣ် ပှၤဖးပျဲၢ်က့ၤလၢဒီးခီဒ်န့ၣ် ဝဲဖု, ဝဲဖု, တၢ်အိၣ်ဘှံးယုၢ်ကျါ, ဖးမီၢ်ရၤန့ၣ် တၢ်အိၣ်ဝဲလၢသုးကျါဖဲန့ၣ်ဒီး တဲဝဲကညီကျိာ်ဘျ့ဖးအံၤလီၤနၤဧၢ, တၢ်တဲအီၤဒီးပျဲၢ်ခွါ, ဒီးနဟဲက့ၤလၢနဒၢးဒီးတဘၣ်နဒၢးလၢၤဘၣ်ဟီ, ဘၣ်ယဒၢးဝဲသု, ကကွၢ်နီၤဘၣ်ဒ်ယဲၢ်တစဲးဖိတမှဲၣ်ဖိန့ၣ် နီၣ်ထီၣ်မံထီၣ်ထီရၣ်မး ဝဲဖု တၢ်အိၣ်ဘှံးယုၢ်ကျါ, တဘျီနၤဝဲက့ၤထီၣ်လၢဒၢးပူၤ တထံၣ်ဖုဒီး တထံၣ်အဖုတထံၣ်ပှၤကူပှၤကညီနီတဂၤ, နတဘျီန့ၣ် ဖးပျဲၢ်ဘုၣ်အီၤမ့ၤဘုၣ်အီၤထံဃဲဃဲ, ပှၤအိၣ်ဝဲတၢ်န့ၣ်ဘၣ်မုာ်ဘၣ်လီၤန့ၣ် တုၤလၢမုာ်ဘၣ်တဘျီန့ၣ်, ပှၤဟဲက့ၤတဂၤနၤဧၢ ဟဲက့ၤလၢ ဒီးလီၢ်ခံန့ၣ် ဃီဃာ်ဃီဃာ်နၤ, ဟဲက့ၤဘူးထီၣ်ဘူးထီၣ် သုသ့ၣ်ခံန့ၣ်ခံဂၤကွၢ်စူၣ်ဝဲလၢတၢ်ဖံးဃီန့ၣ် ကွၢ်လီၤ, ပှၤဖးလီၤဒံးအဝဲထံၣ်လၢဖုနၤဧၢ ထံၣ်ဝဲလၢဖုန့ၣ် အတၢ်ဟဲက့ၤယီၤထုးပသံသ့ၣ်မုၢ်ပှၢ်သံတကဒိၣ်နၤ, တၢ်တဲဝဲသ့ၣ်မုၢ်တကဒိၣ်န့ၣ် ဒုးမ့ၢ်ဘၣ်ဒ်သိးဒီးပှၤမုၢ်ဆ့ၣ်မုၢ်ဂီၤဝံတန့ၢ်ဘၣ်, အိၣ်ဖးလီၤဒံးကွၢ် အ့ၣ်ဖုသလၣ်ဝ့ၢ်ဖုတဂၤဃ့ၢ်ဆူရၤလံ, ဒ်သိးယထံၣ်အီၤလၢညါယဖိသၣ်ခါလီၤမုၢ်, ဒီးသးပှၢ်ထီၣ်တမီၢ်မီၢ်ပျိၢ်တကူဒီးဝံထုးပသံ တၢ်သ့ၣ်မုၢ်တကရၢ ဝံန့ၢ်ဝဲလဲၣ်ဝဲ, ဒီး ဖးမီၢ်ရ့ၣ်တဲအီၤဒီးပှ့ၤလဲၣ်ခွါ, ပှၤဂၤနဖုဂၤ ဝ့ၢ်နဖုဂၤဂ့ၢ်ဆူရၤလံ, ဝံထုးပသံတၢ်တမီၢ်ဒ်, ညါကကွၢ်ကပျံၤ, တဲယၤန့ၣ်, လၢန့ၣ် ဖုခုမံနၤဝဲနၤဧၢ, မတၤဂၤအိၣ်လၢယံၤပူၤလဲၣ်, ဖးလီၤဒံးဟဲကွၢ်လၢ ဝ့ၢ်ဖု, ယၤလီၤဝဲ, ဟါ, ဝ့ၢ်အ့ၣ် ယလံၤဖိ, ဝ့ၢ်, နဖးပျဲၢ်ဟဲက့ၤကညါထီၣ်စု ထီၣ်စု ဟဲက့ၤထီၣ်လၢဒၢးပူၤန့ၣ် အ့ၣ်အ့ၣ် ဝ့ၢ် ယလံၤဖိ, နဟဲက့ၤလံဧါ, ဝါ, တၢ်ထံၣ်လိာ်သးန့ၣ်သူၣ်ခုသးခု, နဖုခုမံန့ၣ် ပှၤလၢ်လၢ်လၢ်, နယလံၤဖိဧၢ, ပှၤဖုဆိကမိၣ်လၢတကၠိတဃၣ်ညါန့ၣ် လဲၤကဲသုးဘျီ နတဟဲက့ၤလၢနလီၢ်ခံလၢၤဘၣ်န့ၣ် နဟဲခံဒံးက့ၤမး, ဖးလီၤဒံးဒီးအဖုဟဲက့ၤကန့ၢ်ဂီၤဘၣ်ဃ့ခွဲးပှၤ, ဖးန့ၣ်ဒီး, တၢ်မ့ၢ်သးတဘျီညါဒ်ပတကဲသုးလၢၤဘၣ်, ယၤဒ်ယတိၢ်ဒီးယသကိးဝဲမး တၢ်တဲယသကိးအံၤ ပာ်ကိးမံၤကိးသၣ်လၢဖးမီၢ်ရ့ၣ် တၢ်တဲအဖု အဃိန့ၣ်ဒီး, ဒီးယၤဒီးဖးမီၢ်ရ့ၣ်တိၢ်လိာ်သး, အဝဲနာ်က့န့ၣ် ဘၣ်ကွၢ်ဆၢၣ်မဲာ်ဒၣ်ကၢ်တၢ်မး တၢ်တဲပာ်မၤပယီၤသ့ၣ်န့ၣ် တၢ်ဒုၣ်ဒါမၤသံအမိၢ်ပၢ်ပုၢ်ဝဲၢ်, အဃိန့ၣ်ဒီးအကစၢ်နာ်က့န့ၣ်, ကဲသုးဒီးယၤဒုးတၢ်န့ၢ်တၢ်တဘျုးလါနံၣ်ညါဖု တုၤမးလၢပသးနံၣ်အိၣ်နံၣ် 20 ဘျဲၣ်ဒီး, နပကဲဘျဲထီၣ်ဘျဲလီၤညါက့ၤလံ, အဃိန့ၣ်တၢ်တဲအဖု, ယကဟဲက့ၤကွၢ်က့ၤနၤ ဖဲးအီၤစၢၤက့ၤနခုး ဖဲးအီၤစၢၤက့ၤနသံ, တၢ်မၤအီၤစၢၤက့ၤနဘုနဟု, တၢ်တဲအဖုမ့ၢ်နမၤကန့ၣ်ဘၣ် တၢ်ဒဲးဘးတပူၤယခိၣ်ဘၣ် ဖုကမံန့ၣ်ဒီးကမူၤ, တၢ်တဲအီၤယလံၤဖိဧၢ, အန့ၣ်ခါဒီးပှၤမ့ၢ်ဖျဲးသူက့ၤသုမံၤသုသၣ်လၢသုးပူၤလီၤဒုဒီး တၢ်ဂ့ၢ်ကီတအိၣ်ဘၣ်ကဲ တၢ်တဲအီၤဖုလံ. အဒ်တဘျီညါဒုး ပှၤဖုဒုဖုခွါဒုးနသုခံဂၤဒုး, ပှၤသုဖဲးအီၤခုးဖဲးအီၤသံးဒုးထံဆးနၤ. တဘျီန့ၣ် ပှၤတၢ်လဲၤဝဲလၢခုးလၢသံးန့ၣ်နီၤ ပှၤတီဝဲလၢဖုခုမံၤအထီၣ်သီတန့ၢ်ဘၣ်နီၤ ပှၤဖုခုမံၤန့ၣ်ဖျဲးတၢ်မး ပှၤဒ်သိးလၢဂံၢ်ဆူၣ်ဘါဆူၣ်နၤ ပှၤတဘျီန့ၣ် သုသ့ၣ်ဒီသကိးဖဲန့ၣ်ခံဂၤန့ၣ် ကွၢ်လီၤမဲာ်အါ တၢ်တဲအီၤဒီးဖျဲးဖု, အိၣ်ဒီးဝဲပဒိၣ်ထီၣ်သီ 20 ဘျဲၣ် 24, 25, ပှၤန့ၣ်နသးပှၢ်တမီၢ်တၢ်လၢနံၣ် 70 ဘျဲၣ်လံဒီး, လၢ 80 လၢအသ့ၣ်ညါဘၣ်ဒီးဖု, ပှၤအံၤန့ၣ်နဂံၢ်ဆူၣ်ပျံၤဒီး နဝံတၢ်ယီတၢ်သ့ၣ်အါ ဝဲပမၤလၢနလီၢ်ပမၤတပ့ၢ်နၤ. ဖုခုမံၤဖူလီၤခါဆူ ဖုလံၤ, ပှၤသးပှၢ်တဲဝဲထးလၢညါထးကျၢၤ, နကထိၣ်တတြီဒီးဖုန့ၢ်ဝဲလဲၣ်. တဘျီန့ၣ်န့ၣ်, အသုသ့ၣ်ခံန့ၣ်ခံဂၤတၢ်တဲဝဲအိၣ်, ဖံးအီၤမၤအီၤဝဲဒၣ်န့ၣ်, အိၣ်ဝဲတနံၤဘၣ်တနံၤ, တသီဘၣ်တသီနၤ ဟဲက့ၤအိၣ်ဝဲလၢဟံၣ်လၢဃီန့ၣ်, ပှၤဖုခုမံၤကွၢ်ဒီး ယဲဒၣ်ယသးပှၢ်တၢ်လံ, ယသးပှၢ်တၢ်လံ, ယကဘၣ်အိၣ်ဒီးယစၢၤယသွဲၣ်နၤဧၢ, ယလံၤဖိဖဲခံဂၤဒီး, ဘၣ်ဒီးပှၤခံဂၤလံ ယချံယသၣ်ယစၢၤယသွဲၣ်မ့ၢ်အိၣ်ဒီးအိၣ်ဒၣ်ဖဲလီၤ. တဘျီန့ၣ်, ဖါပျဲၢ်န့ၣ်ဆိကမိၣ်တၢ်လၢအသးပူၤ ပှၤယဲဒၣ်အံၤန့ၣ် တခီမ့ၢ်လၢယကဲထီၣ်ပှၤကညီန့ၣ်, ယဖံယဖုယဖုလၢပျၢၤလၢညါဟ့ၣ်တ့ၢ်ယၤတၢ်ဂ့ၤအိၣ်ခံမံၤ, အိၣ်တၢ်ဂ့ၤအိၣ်ခံမံၤ ယကဘၣ်ဃုယပျဲၢ်ခံဂၤ, ဘၣ်ပိာ်နၤပှၤခံဂၤဒီး နတၢ်အံၤတၢ်ဂ့ၤခံမံၤန့ၣ်, ကဲဝဲတၢ်ဂ့ၤလၢဆူၣ်ကိၢ်တမံၤလီၤမၢ်, ယကဘၣ်ဟ့ၣ်လီၤတ့ၢ်ယလံၤခွါခံဂၤလီၤ. အဝဲတဲဘၣ်, တဘျီန့ၣ် အိၣ်အိၣ်အိၣ်နၤဟဲက့ၤအိၣ်ဘှံးအိၣ်သါဝဲလၢဟံၣ်လၢဃီန့ၣ်, အိၣ်ဟဲက့ၤအိၣ်ဝဲတထီၣ်ဘးတဘျုးလၢ်လၢ်ညါက့ၤ, ဖုခုမံၤကွၢ်ဝဲသုသ့ၣ်ခံဂၤဒီး ပှၤဖုခုမံၤကဲဝဲနၤပှၤခံဂၤ ပှၤဖုခုမံၤကဘၣ်မၤန့ၢ်ဝဲကသံၣ်ကသီနၤဧၢ. တဘျီန့ၣ်တနံၤန့ၣ်, ဖုခုမံၤန့ၣ်ဒွးလီၤဝဲအစုမုၢ်ခီၣ်မုၢ်ဃဲဃဲအါ, ဆူမဲာ်ညါတသီန့ၣ်ဘၣ်ဝဲဒၣ်လါပှဲၤမုၢ်, ဝဲဖုလံၤ, ဝဲဖုလံၤလီၤဒံး, ဝဲဖုလံၤမီၢ်ရဲၣ် ဟဲက့ၤလၢဖုအိၣ်လၢစဲးဖိဝဲ. အသုသ့ၣ်န့ၣ် ဟဲက့ၤဆ့ၣ်နီၤလၢအဖုမဲာ်ညါန့ၣ်, ပှၢ်ဖုခုမံန့ၣ် ပာ်အီၤဒ်သိးဒီးသုသ့ၣ်ကစၢ်လံၤဖိပှီၤဖိလီၤ. တၢ်တဲဝဲဒ်သိးလၢဖးမီၢ်တဂၤန့ၣ် ပှၢ်ဖုခုမံအဲၣ်အီၤ တၢ်နၢ်လိၣ်ဒီး တဘျီန့ၣ် ဖုခုမံတဲအီၤ ကဲယလံၤဖိဧၢ, ခဲတဆံန့ၣ် ကဲဝဲဒၣ်လါဒိၣ်လါပှဲၤ, အန့ၣ်ဖုန့ၣ်ကတဲနသုတၢ်တမံၤ, ဖုန့ၣ် အဲၣ်ဒိးဟ့ၣ်နသုတၢ်ဂ့ၤတၢ်ဝါတမံၤ မ့ၢ်နသုလီၤကီယဲၢ်နၤ. တဘျီန့ၣ်သုသ့ၣ်ဟဲဒီးနၤကုန့ၣ်နၤဧၢ, ဒီးဖု, တၢ်ဂ့ၤတၢ်ဝါခီမ့ၢ်လဲၣ်, ဖုခုမံန့ၣ်ဒီး တၢ်တဲအီၤယလံၤဖိ, ဘၣ်ဃးလၢတၢ်ဂ့ၤတၢ်ဝါလၢဖုကဟ့ၣ်နသုတရၢဒုး ဒ်သိးဒီးနသုကွၢ်ဖုအသိးန့ၣ်, ဖုလဲၤတၢ်က့ၤတၢ်ဖံးတၢ်မၤတၢ်အိၣ်ဆိးအီၣ်ထီၣ်အီထီၣ်လီၤ ဘၣ်ဃးလၢတၢ်ဂံၢ်တၢ်ဘါလၢအိၣ်ဒီးဖုတရၢန့ၣ် ခီဖျိလၢကသံၣ်ကသီတၢ်ဂ့ၤတၢ်ဝါအဃိလီၤ. ဟဲသုလီၤကီဧါ, သုမ့ၢ်လီၤကီဖုကမၤန့ၢ်သုဒံး, တၢ်တဲဝဲဖု, နကဟ့ၣ်ပှၤတပှၢ်တၢၢ်လၢအါ နမ့ၢ်ဟ့ၣ်ပှၤတပှၢ်တၢၢ်ဒီးပလီၤကီဝဲသု. နဖုဒုးဘၣ်သူၣ်ဘၣ်သးနသုဂ့ၤမး နသုခံဂၤအံၤ နသုထူးလီၤခိၣ်ဖံးတၢ်မၤတၢ်တဲပိာ်တဲအါတၢ်နီတဘျီဘၣ်. နသုကဲပှၤကညီလၢပှၤဂ့ၤပှၤဝါလီၤ. အဃိန့ၣ် ဖုန့ၣ်ကဟ့ၣ်နသုကသံၣ်တဂၤတခိၣ်, ကဲ, မံပာ်မ့ၢ်ဘျဲအီၣ်ပာ်မ့ၢ်ဘျဲနီၤ လၢခဲတဂီၤန့ၣ် ဖုဒုးကလဲၤ သုဘၣ်လဲၤပျၢ်ဖုခံလၢခုၣ်ဒဲးအီၤ. ဒီးတဘျီန့ၣ်အိၣ်, ဒီးမ့မ့ၢ်လၢဖုခုမံန့ၣ် အိၣ်ဒီးဖုန့ၣ်တုၤလၢမုၢ်ဆ့ၣ်ဒီး တုၤလၢမုၢ်ဆ့ၣ်ဒီးတဘျီန့ၣ် ခဲမုၢ်ဂီၤဒုးလါကပှဲၤလီၤ. ဖုခုမံန့ၣ်က့ၤလီၤလၢအဒၢးခါပူၤ ဒၢးခါဖဲန့ၣ်တဖျၢၣ်န့ၣ် က့ၤထီၣ်ဝဲသ့ၣ်တၢ်သူသူဖဲန့ၣ်တဖျၢၣ်, သ့ၣ်တၢ်သူသူဖဲန့ၣ်တဖျၢၣ်န့ၣ် နတၢ်န့ၣ်လၢမိၢ်ကၠိပၢ်ကၠိလၢတထုးဒီးကွၢ်ဝဲနီတဘျီဘၣ်. ထီၣ်အုးထီၣ်ကွၢ်ခဲတဘျီန့ၣ် မ့ၢ်ကပီၤလုၢ်ကးကဲဒီးတၢ်ကမူၤအသ့ၣ်မးနဖးပျဲၢ်တပူၤဂဲၤဖူဖူဖူ, ဝံၤန့ၣ်အိးထီၣ်ဝဲသ့ၣ်တၢ်ဖျၢၣ်နၤခိၣ်ဃဲ သ့ၣ်တၢ်ဖးသိတဖျၢၣ်နၤ, လၢသ့ၣ်တၢ်တဖျၢၣ်နၤပူၤန့ၣ် တၢ်တဲဝဲဒၣ်တၢ်အိၣ်ဒီးပလီဖဲန့ၣ်ခံကိ, အတၢ်အိၣ်ဒီးပလီဖဲန့ၣ်ခံကိ, နပလီဖဲန့ၣ်ခံကိန့ၣ်သူကြံကျါ, တဘျီနၤတၢ်အိၣ်ဒီးသူအဆူၣ်န့ၣ် တၢ်တဲဝဲဒၣ်ခဲလၢာ်ခဲဆ့န့ၣ်ဃုဘိ နသူဆူၣ်န့ၣ် အတၢ်အိၣ်ဃုဘိန့ၣ် ဘၣ်ဃးလၢလံာ်တၢ်အူတၢ်ပီအ့ကွဲးန့ၣ် အတၢ်အိၣ်ဖဲန့ၣ်ခံဘ့ၣ်, ပှၤတဘျီန့ၣ် ပှၤဖးပျဲၢ်ကွၢ်လီၤ, ထံဆးထံဆး, ပှၤဝဲအူသူၣ်အူလဲၣ်က့ၤဃဲဃဲဝံၤန့ၣ်, တဘျီန့ၣ်ဖးပျဲၢ်ကတဲာ်ကတီၤတသးလံ, နတၢ်တဲဝဲအသိထံ, ဖဲန့ၣ်ကသံၣ်ထံဖဲန့ၣ်အိၣ်ခံကိ အတၢ်အိၣ်ဝဲဒၣ် လၢတတၢတကိန့ၣ် အကဲဝဲဒၣ်ဘၣ်ဃးလၢ ခ့ယုၢ်တၢ်အူ ခ့ယုၢ်အကသံၣ်တၢ်ဧၢ, အတၢ်အိၣ်ဒီးလံာ်ဖဲန့ၣ်တဘ့ၣ်, ဒီးမ့ၢ်လၢခံခါတခါန့ၣ် ကဲဝဲဒၣ်ဘၣ်ဃးလၢဘီၣ်သိၣ်တၢ်အူ, အတၢ်အိၣ်ဒီးလံာ်ဖဲန့ၣ်တဘ့ၣ်, အဃိန့ၣ် အမ့ၢ်ကဆဲးန့ၢ်အပျဲၢ်န့ၣ် တၢ်တဲဝဲလံာ်တဘ့ၣ်န့ၣ် ကဘၣ်ရူးဝဲနွံဝီ, လံာ်တဘ့ၣ်န့ၣ်ရူးဝဲနွံဝီဝံၤန့ၣ် လံာ်အ့ကွဲးလံာ်မဲာ်ဖျၢၣ် တၢ်တဲဝဲလံာ်ဖဲန့ၣ်တကရၢန့ၣ်န့ၣ် ကၠိဆၢကတီၢ်ခဲခါခဲန့ၣ် တမ့ၢ်ဒ်သိးလၢပှၤကညီကျိာ်သ့ၣ် ပယီၤကျိာ်သ့ၣ် ယိၤကျိာ်သ့ၣ်တမ့ၢ်ဘၣ်. အတၢ်န့ၣ်ကဲဝဲဒၣ်ပာ်လံကျိာ်, လံာ်တရၢန့ၣ် ကဲဝဲဒၣ်လၢ လံာ်ပာ်လံကျိာ်, အဃိန့ၣ်ဒီး အ့ကွဲးတလဲကလီၤ. ပှၤတဘျီန့ၣ် ဖုန့ၣ် ဖုခုၣ်မံန့ၣ် အဝဲ ပှၤကွၢ်ဒီး သးကဘၣ်ဖးတစဲးဖိမုၢ် သးဖးန့ၣ်ဒ်သိးလၢ အ့ကွဲးအဖျၢၣ်လၢကဲဝဲဒၣ် ခ့ယုၢ်အတၢ်အူဒီးဘီၣ်သိၣ်အတၢ်အူန့ၣ် သးကဘၣ်သူဒီးကသံၣ်ထံတခါန့ၣ် ခ့ယုၢ်အတၢ်အူကသံၣ်ထံတခါန့ၣ်ဝံၤန့ၣ် သးကဘၣ်ဆဲးန့ၢ်သးလံာ်ခွါန့ၣ်, အဝဲရူးတိၢ်သံအဃဲ ရူးနီၣ်ဒီးက့ၤသးမး, တဘျီန့ၣ်အိၣ်ဝဲတုၤလၢမုၢ်ဆ့ၣ်ဒီးကဒီးသီတနံၤန့ၣ် တဘျီန့ၣ်သုသ့ၣ်န့ၣ် လဲၤ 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 လဲၤတုၤဝဲလၢခုၣ်ဒဲန့ၣ် ပှၤတုၤလၢလဲၤဝဲတုၤလၢခုၣ်ဒဲတဘျီန့ၣ်န့ၣ် ဘၣ်ဃးလၢ ဖးလီၤဒံးန့ၣ် ဒိးလီၤဆိချၢဃံနၤဧၢ နလၢမုၢ်ဟါလီၤထဲးဘျီဃီန့ၣ်, တချုးလၢမုၢ်ဟါဒံးဘၣ်န့ၣ်, ဖုလီၤ, ဖုခုၣ်မံန့ၣ် မၢဝဲဒၣ်လံာ်ခွါဖဲန့ၣ်ခံဂၤန့ၣ် အ့ၣ်ပာ်ဆံးပာ်ဝံၤန့ၣ် တဘၣ်စံၣ်လီၤခိၣ်လီၤဒ့ဘၣ်, ဒဲခီၣ်ထံးန့ၣ် ကဝီၤဝဲဒီးလုၢ်ဝးဝးလီၤ. တဘျီန့ၣ် တၢ်တဲအီၤကဲဖုလံၤမီၢ်ရဲၣ်ဧၢ, နမ့ၢ်ထံၣ်တၢ်လီၤတိၢ်လီၤဆီတမံၤမံၤန့ၣ် စံၣ်လီၤတချၢဃံဒုနီၤ. တဘျီန့ၣ်သုသ့ၣ်န့ၣ် အိၣ်ဝဲ ပှၤဝဲတုၤလၢမုၢ်ဟါတုၤန့ၣ် ဖးလီၤဒံးဃီဒီး မၤသးဖးမီၢ်ရဲၣ်မၢဝဲအတၢ်ဆဲးဆိဝဲ ဖးပျဲၢ်ဘဲအံၤလီၤဆ့ကၤန့ၣ်, ဘဲအံၤလီၤဆ့ကၤဝံၤန့ၣ် ဖုခုၣ်မံန့ၣ် မၤန့ၢ်ဝဲထံအူထံပီန့ၣ် ပှၤ ဖှံဝဲဖဲန့ၣ်ချၢဃံန့ၣ် ဖြးဖြး ဖြးဖြးဖုလဲၤဝဲဒဲလီၤဖၠး ဖၠးဖၠးန့ၣ် ပှၤရိးဒီးတၢ်အူတၢ်ပီနံၤနူနံၤနူ ကိးမူထီၣ်ဝဲအသူၣ်အသးမ့ၢ်ဧါ. ဝံၤတဘျီန့ၣ် ဖးပျဲၢ်ထးအုးဒီးဝဲလံာ်က့တက့န့ၣ်, အကပိာ်ကပၤဒုးဆိခံကပီၤဖဲန့ၣ် သၢခံလွံၢ်ခံညါက့ ပှၤတဘျီန့ၣ် ဖးပျဲၢ်ထးအုးဒီးဝဲအ့ကွဲးတကွဲးန့ၣ် ပာ်လီၤဖဲန့ၣ်တၢ်မဲာ်ညါဖဲန့ၣ်ဃဲ, ထးအုးဒီးဝဲကသံၣ်ထံတကိးန့ၣ် ပှၤပာ်လီၤဖဲန့ၣ်တၢ်မဲာ်ညါဃဲ, ထးအုးဒီးဝဲသူၣ်ဆူၣ်ဖဲန့ၣ်သၢဘိ, ထးအုးဒီးဝဲဖဲန့ၣ်သၢဘိဝံၤန့ၣ် ဖးပျဲၢ်ဘ့ၣ်လီၤဝဲသိခိၣ်ဝံၤန့ၣ် နဆဲးလီၤဝဲဒီးဘၣ်ဃးလၢ ဘီၣ်သိၣ်န့ၣ် အဝဲဆဲးန့ၢ်လံာ်ခွါ ဖးလီၤဒံးန့ၣ် ဘၣ်ဃးလၢဘီၣ်သိၣ် တဘျီန့ၣ် ဖးပျဲၢ်ဆဲးလီၤ စူၣ် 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 စူၣ်, ဆဲးလီၤတခီခီ, ကွၢ်လီၤဒီးအ့ကွဲတခီခီ, ဆဲးလီၤတခီခီ ဒီးထးခိၣ်န့ၣ်ဟူးတခီခီန့ၣ်, ပှၤဆဲးဒီးဆဲး ဆဲး ဆဲး တၢ်တမ့ၢ်သးဆဲးဝဲနာ်က့န့ၣ် တမ့ၢ်လၢစုလီၢ်ဂ့ၤတမံၤဘၣ်, ဆဲးဝဲန့ၣ်ဒ့ခွံဒ့ခွံလီၤ. ဘၣ်ဆၣ်သနာ်က့တၢ်ဒ့ခွံဒ့ခွံတရၢန့ၣ် အါအါ ဆူၣ်ပျံၤန့ၣ်, ပှၤဖးပျဲၢ်ဆဲးဒီးဆဲး ဆဲး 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 မ့ၢ်တဲလၢဖုန့ၣ်, ပှၤတုၤလၢဖးဖီမုၢ်လီၤဒီး နဆဲးဝဲဝံၤညီက့နၤ ပှၤလံၤခွါဒုး တကွ့လ့ဒိၣ်ကွ့လ့ဆံးဘၣ်ဆၣ်သနာ်က့ဒုး, မ့ၢ်ခီၣ်ကစၢၢ်လၢ် ခီၣ်လုၢ်ခိၣ်ဧါ စုနၢခီၣ် စုနၢခံဂၤ သးနၢပှၤချၢဃံဂၤန့ၣ် အ့ကွဲအိၣ်ညါမးတဖျၢၣ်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 , လၢမုၢ်နုာ်တဖျၢၣ် မုၢ်ထီၣ်တဖျၢၣ် ကလံၤထံးတဖျၢၣ် ကလံၤစိးတဖျၢၣ် မိၢ်ပှၢ်ဒီဒီတဂၤန့ၣ် အ့ကွဲလဲၤလဲၤ, ဘၣ်ဆၣ်သနာ်က့တမ့ၢ်လၢကတုၤပြးတမ့ၢ်ဘၣ်နီၤ. ဆဲးဝံၤလံ, ကဲဖုလံၤဧၢ, ပှၤဖုဆဲးလၢနၤဝံၤလံ, အဝဲထးအုးထီၣ်ကဒီးသူၣ်ဆူၣ်လၢသီန့ၣ်သၢမိၢ် ကဲဖုလံၤမီၢ်ရဲၣ်လၢနၤ ဒီးတဘျီန့ၣ် အဖုန့ၣ်ဆဲးန့ၢ်အီၤဖဲန့ၣ်ခံဂၤဒဲးန့ၣ် မ့ၢ်တဲလၢဖုန့ၣ် ပှၤဖုန့ၣ်ဆဲးန့ၢ်အီၤဘၣ်ဃးလၢ ဖးမီၢ်ရဲၣ်န့ၣ် တၢ်ဆဲးန့ၣ်လၢခ့ယုၢ်တၢ်အူ ခ့ယုၢ်တၢ်ဂ့ၤနၤဧၢ, တၢ်တဲပာ်သးပှၢ်လၢပျၢၤလၢညါန့ၣ် အတၢ်အိၣ်, ဒီးယဖုလၢညါတဲန့ၢ်ယၤတဘျီ တဲဘၣ်ဃးလၢခ့ယုၢ်တၢ်အူန့ၣ် တၢ်မ့ၢ်သးဒုး တမ့ၢ်လၢတၢ်လိာ်ကွဲဖိသၣ်တဲဒီးတမ့ၢ်ဘၣ်မး ပှၤ တုၤလၢဆဲးန့ၢ်ဝဲတၢ်ဝံၤခဲလၢာ်ခဲဆ့ဝံၤန့ၣ် ဒ်သိးလၢလံာ် တၢ်အူတၢ်ပီအ့ကွဲလၢကဲဝဲဒၣ်ခ့ယုၢ်တၢ်အူဘီၣ်သွၣ်တၢ်အူန့ၣ် အဝဲကွံာ်လီၤက့ၤလၢမ့ၣ်အူပူၤန့ၣ်, ကွံာ်လီၤက့ၤလၢမ့ၢ်က့ၤထံန့ၣ်, ဝံၤန့ၣ်တၢ်အူသံလီၤမးလၢကၠီ ဝံၤဘျီန့ၣ် တၢ်တဲအီၤကဲယလံၤဖိဧၢ, အအံၤန့ၣ် မၤန့ၢ်သ့ၣ်သူဝၣ်သးတခါအံၤဒီးကလီလီၤက့ၤဖု, အတၢ်ကလီလီၤက့ၤဖုဃဲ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  ပှၢ်တုၤလၢကလီလီၤက့ၤဖုန့ၣ် အဖုန့ၣ်တၢ်မံတုၤလၢမုၢ်ဆ့ၣ်လီၤ, ဒီးတုၤလၢမုၢ်ဆ့ၣ်တဘျီန့ၣ် ပှၢ်လၢန့ၣ်ခံဂၤဂၢၢ်တၢ်တဲဝဲပှၢ်မ့ၢ်မဲာ်ဆှံနါဆှံမဲာ်ပ့ၤနါပ့ၤသူၣ်ဖျဲးသးချ့, ပှၢ်သူၣ်ဖျဲးသးဖျဲး ပှၢ်လိာ်ဖှံယီၢ်ဖှံမးနၤ ပှၢ်ဂၢၢ်ထီၣ်တဘျီဃီန့ၣ် ဆိလိာ်ဆိယီၤပှၢ်ဘၣ်ဂီၢ်ထံဆးဒီး ဖုခုမံကွၢ်တၢ်တဲအီၤလဲၣ်ဖုလံ, လ့လ့လ့ ဖုကတဲလီၤတံၢ်နသုတစဲးဖိ, တၢ်လၢတၢ်တရၢန့ၣ် အအိၣ်ဒီးအတၢ်ဒုးတၢ်ထုလီၤ. နတၢ်တဲအီၤကဲဖုလံဧၢ, တၢ်တဲဖုလံၤဖးလီၤဒံး နဲဒၣ်န့ၣ် ဖုဟ့ၣ်နၤဘၣ်ဃးလၢဘီၣ်သိၣ်တၢ်ဂ့ၤ, ဘၣ်ဃးလၢဘီၣ်သိၣ်တၢ်ဂ့ၤနဲဒၣ်အံၤန့ၣ် နကဘၣ်ဒုးတၢ်သွံၣ်တၢ်သွဲက့နီၤ, နကဘၣ်ဒုးဘၣ်ဃးလၢ ပာ်နံၣ်တိၢ်ဘိခးလး ပာ်ဃီတိၢ်ဘိခးလး ပှၤဟံၣ်ဖီလာ် နကဘၣ်ဒုး နကဘၣ်ဒုးတၢ်တၢ်အီၣ်တၢ်အီ, နသံၣ်ဖိမ့ၢ်ဖိသ့ၣ်ဂ့ၤ နတဘၣ်မၤဘၣ်. ပှၢ်ဖုန့ၣ်သိၣ်သီလီၤဝံၤန့ၣ် ကဲဖုလံၤဖးမီၢ်ရဲၣ်, နဲဒၣ်အံၤန့ၣ် ဖုဟ့ၣ်နၤဘၣ်ဃးလၢ ခ့ယုၢ်တၢ်အူ ခ့ယုၢ်အတၢ်ဂ့ၤနီၤ. ဖုဟ့ၣ်နၤခ့ယုၢ်အတၢ်ဂ့ၤ ခ့ယုၢ်အတၢ်ပံတၢ်ကျၢၤ ဘီၣ်သိၣ်အတၢ်ပံတၢ်ကျၢၤ လၢဖးဖုလံၤခွါတဂၤန့ၣ်, လၢန့ၣ်ဖုဟ့ၣ်နၤလၢ ခ့ယုၢ်အတၢ်ဂ့ၤတၢ်ဝါတၢ်ပံတၢ်ကျၢၤတၢ်အူတၢ်ပီ, အအံၤန့ၣ် နအိၣ်ဒီးတၢ်ဒုးတၢ်ထုစ့ၢ်ကီးလီၤ. နဘၣ်ဃးလၢ ပာ်ပိာ်မုၣ်နံၣ်ခီၣ်ထံးဘၣ်အၢ ဆ့ခီၣ်ထံးဘၣ်အၢ, ပှၤနံၣ်တိၢ်ဘိခးလး ဃီတိၢ်ဘိခးလး, တၢ်ပှၤဟံၣ်ဖီသူဟံၣ်ဖီလာ် တၢ်တၢ်အီၣ်တၢ်အီ, တၢ်ထံလူၤမုၢ်ခးလး လူၤခ့မုၢ်ဖးလး တၢ်ဒီးသူဒီးလး တၢ်အံၤတၢ်န့ၣ်နတဘၣ်မၤဘၣ်. အဖုန့ၣ်တၢ်တၢ်တဲလီၤန့ၣ်အီၤ တၢ်ဒုးတၢ်ထုန့ၣ်ဃဲ ဃဲ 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 ဃဲန့ၣ် ဖုတဲတဲတဲန့ၣ်တုၤမးလၢမုၢ်ဟဲထီၣ်ဒုး နသုသ့ၣ်ခံန့ၣ်ခံဂၤန့ၣ် တၢ်ပှၤ 20 ဘျဲၣ်လီၤဒုး, ပှၤသ့ၣ်ညါဝဲခဲလၢာ်က့လီၤ. ဘၣ်ဆၣ်သနာ်က့န့ၣ်န့ၣ် သုသ့ၣ်တသူဘၣ်နီတဘျီဘၣ်. ဒီးဖးလီၤဒံးကွၢ်ကီးဝဲဖု ဒီးတၢ်တဲအီၤဖု, နတဲလၢတၢ်ပံတၢ်ကျၢၤဂၤခီမနုၤလဲၣ်. သုမ့ၢ်တနၢ်ပၢၢ်ဘၣ်ဆိ ကဲကဲကဲ ဃးလၢချၢ ဃးလၢချၢခံ, သုသ့ၣ်ခံန့ၣ်ခံဂၤန့ၣ် ဃးလၢချၢခံန့ၣ်, ဖုလီၤဒံးန့ၣ်ထးအုးထီၣ်ဝဲဒၣ်ဃဲၤဖးသ့ၣ်မုၣ်ဖဲန့ၣ်တဘ့ၣ်နၤ, ကနၣ်ဝဲဟးကလီန့ၣ်, ဖးပျဲၢ်ထးအုးထီၣ်ဝဲန့ၣ် ယၤလီၤဝဲဒၣ်လံၤခွါဖးလီၤဒံးချၢဃ့န့ၣ် ထူၣ်ထူၣ်ထူၣ် သၢထံၣ် ပှၤဖးလီၤဒံးကစၢ်ပျီၢ်ဃံဖှဲနၤဧၢ, တဘၣ်နီတမံၤနၤဧၢ, ဒီးဖု, နကျီယၤလၢဃဲၤတဘၣ်နီတမံၤမၢ်, တၢ်ဒီဖုလံ, ဖုတဲနၤလံ တဘျီညါသုဖးန့ၣ်လံ, ဖးမီၢ်ရဲၣ်ဂၤဒုး, အ့ ဖု ဝဲဖု ဝဲဖု, လၢယၤလၢယၤ နစါကွၢ်ဒံး, အီ စါ, ဖးပျဲၢ်ယၤလီၤလံၤခွါဖးမီၢ်ရဲၣ်ချၢဃ့န့ၣ် ထူၣ်ထူၣ်ထူၣ် သၢထံၣ်, တဂၤသၢထံၣ် တဂၤသၢထံၣ် ဃဲၤကနၣ်ဝဲဟးကျါန့ၣ်, ကျီဝဲဘၣ်နီတမံၤလိာ်, အိၣ်ဒၣ်ထီၣ်ဂီၤတစဲးဖိတမှဲဖိလီၤ. ဝဲတဘျီန့ၣ် သုသ့ၣ်ခံန့ၣ်ခံဂၤန့ၣ် သ့ၣ်ညါလီၤသးလၢအိၣ်ဒီးတၢ်ပံတၢ်ကျၢၤဒုး, နသးခုဝဲဒိၣ်ကတၢၢ်, ပှၤစံးဘျုးစံးဖှိၣ်က့ၤအဖုန့ၣ်, ဒီးတဘျီန့ၣ်, တဲသကိးတၢ်ဖဲန့ၣ်တဘ့ၣ်အဃိန့ၣ် ကဲ ပကဘၣ်က့ၤလၢဟံၣ်လၢဃီလီၤ. ပှၤတဘျီန့ၣ်သုသ့ၣ်န့ၣ် ဟဲက့ၤဝဲလၢအဟံၣ်အဃီန့ၣ်, ဟဲက့ၤတုၤလၢအဟံၣ်အဃီတဘျီန့ၣ် နကနၣ်တၢ်ဒဲးဝဲဘၣ်ဃးလၢဖးမီၢ်ရဲၣ်ဒီးဖးလီၤဒံးန့ၣ် အါအါ, တဝီတဖျၢၣ်ပူၤ ပှၤပှၤပ့ၣ်ပှၤခံဂၤအံၤ, ဝ့ၢ်ဝံသ့ၣ်မုၢ်ဒ့ဃိၣ်မုၢ်ဒ့ဖံးတၢ်မၤတၢ်န့ၣ် တဘျီညါဒုးဘၣ်ဃးလၢဖုခုၣ်မံၤန့ၣ် မၤတၢ်နီတမံၤလၢၤဘၣ်. အလံၤခွါမၤခဲလၢာ်, ဝ့ၢ်ပှၤဒူဖိတဝီဖိကွၢ်တၢ် ပှၤဒီသကိးဖဲခံဂၤအံၤ, ဘၣ်တၢ်မၢပှၤခံဂၤဒုး အဖုကဘၣ်ဟ့ၣ်အီၤတၢ်ဂ့ၤတၢ်ဝါတခီ, ပှၤခံဂၤအံၤ လၢပျၢၤလၢညါတဒံးဒီး, လဲၤလၢသုးကျါလၢညါ ဖိသၣ်ဟဲက့ၤသးပှၢ်တၢ်လီၤဒုး အအါန့ၢ်တၢ်ဂ့ၤဖးန့ၣ်နီၤ, ပှၤဆူၣ်ကၠီက့ၤနၤဧၢ, ဒီးတဘျီန့ၣ် ပှၤတဲတသ့လၢၤဘၣ် လၢတဝီတဖျၢၣ်န့ၣ်အပူၤန့ၣ်, ပှၤပာ်ပာ်ဝဲအသုသ့ၣ်ခံန့ၣ်ခံဂၤန့ၣ် ပှၤကညီလၢပှၤဖျဲၣ်ပှၤဆါပှၤပ့ၢ်ပှၤချ့လီၤ. တဘျီန့ၣ်အိၣ်ဝဲတၢ်န့ၣ်အနံၤနံၤဝဲအသီသီ, အနံၤနံၤဝဲအသီသီန့ၣ်, ဒီးဖုခုၣ်မံၤန့ၣ်မၤန့ၢ်ဝဲဒၣ် အလံၤခွါဖးမီၢ်ရဲၣ်ပဲပျိတကျိး, ဒီးမ့မ့ၢ်လၢ ဖးလီၤဒံးန့ၣ်မၤန့ၢ်ဝဲပဲပျိတကျိး, နၤတဘ့ၣ်, ပှၤဒီတဂၤတဘ့ၣ်, ဒီဖဲန့ၣ်တဘ့ၣ်န့ၣ် တဂၤတဘ့ၣ်န့ၣ် တၢ်တဲဝဲကဘၣ်တပျၢ် မၤန့ၢ်ဝဲဒီတဂၤတဘ့ၣ်, ဒီးကျိတဂၤတကျိး, ကျိနီၢ်ကဲဝဲဒၣ်ပဲပျိလီၤ. ဝဲတဘျီန့ၣ် သုသ့ၣ်ခံန့ၣ် ဒီသကိးခွါဖဲန့ၣ်ခံဂၤန့ၣ် ဟးဃုအီၣ်တၢ်နီၤ, ဟးဃုအီၣ်တၢ်န့ၣ်တဲတသ့လၢၤဘၣ်, ဟးဝဲကိးဘျီန့ၣ်န့ၣ် ဟဲက့ၤကၠီၣ်တၢ်ဖိလံၤဖိဃာ်တၢ်ဟိတၢ်ဃီထီတံၢ်ထီမံၤကိးဘျီလီၤ. တဟဲက့ၤခီလီၤနီတဘျီဘၣ်. အဃိန့ၣ်ဒီး လၢဒူပူၤတဝီပူၤန့ၣ် ပှၤပာ်ကွၢ်ဒီး ဘၣ်ဃးလၢဖးမီၢ်ရဲၣ်ဒီးဖးလီၤဒံး ပှၤဒီသကိးခွါခံဂၤတဘျီညါ အပှၤမိၣ်ဆိမုၢ်, ပှၤပအီၣ်ဘၣ်က့ၤတၢ်ဖိလံၤဖိဃာ် ပအီၣ်ဘၣ်က့ၤတၢ်မံၤလၢ်လၢ်ဃိဃီနီၤ, ပှၤဒူဖိတဝီဖိန့ၣ် ဝဲ ဖိဒိၣ်မိၤဆိဖးလီၤဒံး, ဝဲ ဖိဒိၣ်မိၤဆိဖးမီၢ်ရဲၣ်, နသုမ့ၢ်လဲၤဃုအီၣ်ဃာ်တၢ်မ့ၢ်န့ၢ်ထိၣ်ဂံၢ်ညါဆီမံၤညါဒီး ဟဲက့ၤဒိးအမုၢ်ဂၤဖးတုၤက့ၤအီၤ, ဝဲ ဘၣ်နီတမံၤဘၣ်. တဘျီန့ၣ် ဘၣ်ဃးလၢဖးမီၢ်ရဲၣ်ဒီးဖးလီၤဒံးန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် နပျဲလီၤခံန့ၣ် ယီၢ်လီၤလီၤန့ၣ် ထဲသိးတုၤသိးလီၤတၢ်တဲဝဲ, ပှၤခါခီၣ်လဲၤတၢ်ချ့က့ၤတၢ်ချ့, ဂံၢ်ဆူၣ်ဘါဆူၣ်ဘၣ်ဒိဘၣ်ထံးဃဲၣ်ဖိကွၢ်ဖိမၤန့ၢ်နီတဘျီဘၣ် ဟးလၢခူပူၤပှၢ်ပူၤန့ၣ်, ဘၣ်ဒိဘၣ်ထံးနီတဘျီဘၣ်န့ၣ်, ဒီးတဘျီန့ၣ် ပှၤတပျဲဝဲန့ၣ်တနံၤဝံၤတနံၤ တသီဝံၤတသီ ပှၤထီၣ်ဘးလၢအနံၣ်တဖၣ်နံၣ်န့ၣ် တၢ်တနံၣ်ခံနံၣ်သၢနံၣ်အတီၢ်ဖဲန့ၣ်တုၤမးလၢအသုသ့ၣ်န့ၣ်, သးနံၣ်န့ၣ်အိၣ်ဝဲဒၣ် 27, 28 လံ. နကၠီပှၢ်လံ, တဘျီညါသုသ့ၣ်န့ၣ် 27, 28 န့ၣ် ဟံၣ်ဖိအံၤမၤဘၣ်, တမၤပိာ်မုၣ်ပိာ်မၢၤက့ၤဘၣ်, ကွၢ်ပှၤသံဝဲအဖု ဖုခုမံၤန့ၣ်, ဖုခုမံၤန့ၣ် တၢ်မ့ၢ်သးလၢဖုခုမံၤဒ်အ့စ့ဘဲလီၤဖးန့ၣ်, ဒီးတဘျီန့ၣ်တၢ်တဲဝဲဘၣ်တနံၤန့ၣ်, အဘၣ်ဃးလၢ ဖးလီၤဒံးန့ၣ် အဝဲဆ့ၣ်နီၤလၢ ဒီးမဲာ်ညါတဲသကိးတၢ်ဒီးဖးမီၢ်န့ၣ်, ဝ့ခွါ တၢ်တဲအီၤခွါ တဲသကိးတၢ်ဂ့ၢ်အိၣ်စဲးဖိဝဲ, တၢ်တဲအီၤခွါဧၢ, တမံၤဂ့ၤတမံၤဂ့ၤန့ၣ် ပှၤ ပအိၣ်လၢဒူပူၤတဝီပူၤအံၤ ပဟးဃုအီၣ်ဃာ်တၢ်ပကဲအီၤမိၤဆိအံၤန့ၣ်, ပှၤခးအီၣ်ဆၣ်ဖိကီၢ်ဖိဘၣ်ဃးလၢတၢ်မံၤလၢ်န့ၣ်, တၢ်လီၢ်တၢ်ကျဲခူပူၤပှၢ်ပူၤလၢအဘူးအဘူးတရၢဒီး နပလဲၤဘၣ်ဒုးပလဲၤဘၣ်ဝးထီၣ်က့ၤလံ, ဆၣ်ဖိကီၢ်ဖိလၢအဒိၣ်ဒီးလီၤစှၤထီၣ်က့ၤနၤ, တၢ်နကနၣ်တခီမ့ၢ်လၢ ပယီၢ်လီၤပှၢ်ပူၤပန့ၢ်အီၤဒီးကျိအံၤန့ၣ်, ဖုမၤန့ၢ်ပှၤကျိအံၤဝဲန့ၣ်, ပခးန့ၢ်ဘီၣ်သိၣ်တၢ်ကဝဲၤတၢ် ပခးန့ၢ်တၢ်ဟိတၢ်ဃီထီတံၢ်ထီမံၤဘီၣ်သိၣ်တၢ်သူန့ၣ်, ပခးန့ၢ်မးမးအံၤလီၤ. အဃိန့ၣ်ဒီးဆၣ်ဖိကီၢ်ဖိနာ်က့ဆှါထီၣ်က့ၤလီၤ တၢ်တဲအီၤခွါ, တမံၤဂ့ၤတမံၤဂ့ၤ မ့ၢ်ပလဲၤဃုအီၣ်တၢ်လၢမုၢ်ထီၣ်တကပၤ မ့ၢ်ဘူး, ပလဲၤဧါ, တၢ်ခံသီသၢသီလွံၢ်သီကျဲသ့ၣ်ညါဘၣ်နၤ ပဝံညီဟုသး ပဝံညီဘုဘ့ၣ်ဟုသးပတီၢ်လီၤညီလၢ ဒီဒီလါအဂီၢ်ဒံး, မ့ၢ်နလဲၤဘူးဧါ, ဒီးအဂၤတမံၤဃီန့ၣ်ဒီး ပလဲၤဆှၣ်ကွၢ်လီၤဒီးတၢ်တစဲးကွဲဖိ, ဒီးတဘျီန့ၣ်တဲသကိးနဖုနၢ်ဟူနၤ, နဖုန့ၣ်တၢ်ကွၢ်ဒီးမ့ၢ်အါ တၢ်တဲအီၤယလံၤဖိသုကလဲၤမၤမနုၤလၢမုၢ်ထီၣ်လဲၣ်, သုလဲၤလၢမုၢ်ထီၣ်တၢ်ခံသီသၢသီကျဲလီၤဒုး အတုၤဝဲလၢပှၤကီၢ်အဂၤတကီၢ်န့ၣ် ဒီးဖု တုၤလၢမတၤကီၢ်လီၤ. ပှၤဖုခုမံၤတဲ ဖုလၢ သုဝဲန့ၣ်ဖိသၣ်ဒိၣ်ထီၣ်လၢခံ, ဖိသၣ်ညါကဒံးခိၣ်ဘီၣ်ခိၣ်ထံဘီၣ်သးနၢပှၢ်ဘူးဝဲတၢ်တဲဖုလံၤဖုကတဲပျးနသုလၢ ဖုတၢ်လဲၤခီဖျိတစဲးကွဲဖိ လၢမုၢ်ထီၣ် တၢ်သၢသီလွံၢ်သီကျဲထီၣ်ဘးနွံသီကျဲန့ၣ် နလဲၤမ့ၢ်တုၤမ့ၢ်ခုဂီၢ်န့ၣ် နကတိၤပှၤတဝီဖဲန့ၣ်တဖျၢၣ်, ပှၤတဝီဖဲန့ၣ်တဖျၢၣ်န့ၣ် ကဲဝဲဒၣ်ဒ်သိးလၢ ပှၤကီၢ်အဂၤတကီၢ်န့ၣ် ပှၤကိးဝဲလၢကယၤအံၤကီၢ်, ကယၤအံၤကီၢ်န့ၣ် တၢ်တဲအီၤယလံၤဖိဖးမီၢ်ရဲၣ်, နထူနထံနစၢၤနသွဲၣ်, ပှၤလၢပျၢၤလၢညါမိၢ်နပၢ်နဖံနဖုကၠိသွဲၣ်လၢညါန့ၣ် ပှၤကိးဝဲလၢကယၤအံၤကီၢ်န့ၣ် နဲဒၣ်အံၤန့ၣ် နကဲပှၤကရံၣ်နံၣ်ဖိပှၤကညီဂီၢ်န့ၣ် နဟဲလီၤစၢၤလံန့ၣ်လီၤ. မ့ၢ်နကစၢ်နသ့ညါဘျီဘျီကံဧါ. ဖးမီၢ်ရဲၣ်ဆိကမိၣ်နၤအါ တၢ်တဲအီၤဖု နၢ်ဟူဘၣ်သ့ၣ်ညါဘၣ်နီတဘျီဘၣ်. နမ့ၢ်တနၢ်ဟူဘၣ်သ့ၣ်ညါဘၣ်ခီန့ၣ် ဒီးနက့ၤဒီး နလဲၤဖဲန့ၣ် နထူနထံနစၢၤနသွဲၣ် ဘၣ်ဃးလၢ ပှၤကရံၣ်နံၣ်ဖိပှၤကညီဂီၢ်န့ၣ်န့ၣ် အဟဲအိၣ်လၢန့ၣ်လီၤ. အိၣ်ဒ်သိးဒီးပှၤကညီလီၤ လီၤပြံလီၤပြါအိၣ်လၢအံၤတဒူၣ်လၢန့ၣ်တဒူၣ်လီၤ. ဘၣ်ဆၣ်နာ်က့န့ၣ် တၢ်တဲအီၤယလံၤဖိ တၢ်ခီၣ်ထံးခီၣ်ဘိန့ၣ် လၢဖုမၤလိဘၣ်ဖုသ့ၣ်ညါဘၣ်လၢတၢ်လဲၤခီဖျိကျါန့ၣ် အသုသ့ၣ်န့ၣ် တဝီတဖျၢၣ်န့ၣ် တၢ်ကီၢ်တကီၢ်န့ၣ် ကဲဝဲကယဲၢ်အံၤကီၢ် ကယဲၢ်အံၤကီၢ်န့ၣ် တၢ်တဲအီၤဒီးဖု ပှၤတဲကယဲၢ်အံၤကီၢ်န့ၣ် အိၣ်ညါမးတၢ်နွံသီကျဲညါဒီး နွံသီကျဲ မ့မ့ၢ်လၢသုဂီၢ်ဒီး ဘၣ်ဆၣ်သနာ်က့ဒီး မ့မ့ၢ်လၢပှၤမုၢ်ဆ့ၣ်မုၢ်ဂီၤဒီး ထီၣ်ဘးလၢဒီလါညါသ့ၣ်ညါဘၣ်. ဒီးဖု နွံသီကျဲဒုးဖးယံၤဒီး ဖးယံၤဝဲသၢ တၢ်တဲအီၤကဲဖုလံ တမံၤဂ့ၤတမံၤဂ့ၤ ပှၤ သုမ့ၢ်တဲလဲၤဃုအီၣ်တၢ်လၢမုၢ်ထီၣ်ဘၣ်ဒီး ဖုဘၣ်လဲၤ ဖုတလဲၤဘၣ်သ့ဘၣ်လဲၣ်နၤ. ပှၤ ဖုမ့ၢ်လဲၤလီၤဒီး ဘၣ်သးဖျီၣ်ယီၤတုၤလၢကယဲၢ်အံၤကီၢ် ဖုသ့ၣ်ညါလိာ်သးဒီးဖုဒိၣ်ဖုတဂၤ တၢ်တဲအီၤဖုကီၢ်တဂၤန့ၣ် မ့ၢ်သံလံအသ့ၣ်ညါဘၣ် အိၣ်ဒံးအသ့ၣ်ညါဘၣ်. ပလီၢ်ဖးဒၣ်န့ၢ်ဒၣ်တၢ်နံၣ် 30 40 လံ တၢ်တဲအီၤယလံၤဖိ အဃိန့ၣ်ဒီး ကဲ နသုဆိကမိၣ်ဆိကမးဒ်လဲၣ် ပဟးလိာ်ကွဲဒီးဝံၤလီၤ ထဲန့ၣ်ဖးန့ၢ်ဒံးချံပှဲၤသၢဂၤဒဲးဒီး တအိၣ်ဒုၣ်ဒါပျံၤဘၣ် တၢ်တဲအီၤဖုလံ သုပျံၤအီၤ ဝါ ဘၣ်ဃးလၢဖးမီၢ်တၢ်ဒီးဖးလီၤဒံးအါအါ ဃဲးဖိကွၢ်ဖိမၤတဘၣ်လီၤဒံး ပျံၤနီတဘျီဝဲလဲၣ်ဖု. ကဲ ယဲန့ၣ်ဖုလံ သုမ့ၢ်တပျံၤဘၣ်န့ၣ်နီၤ ကနၤလံ ကတဲာ်ကတီၤတလိာ်ချံလၢ ဖးန့ၢ်ဒံး ဘျါအံၤန့ၣ် တိာ်ပာ်လၢဖးန့ၢ်န့ၣ် တဘျီန့ၣ်အသုသ့ၣ်န့ၣ် ကတဲာ်ကတီၤဒီးဝဲသးန့ၣ် ဘၣ်ဃးလၢလိာ်ချံဒီး ဘျါအံၤစရံဖိပှၢ် ကျိချံပှၢ်သးန့ၣ် ကတီၤဝဲန့ၣ် ထၢၣ်ဖးဘီတဖျၢၣ် တဂၤတဖျၢၣ် တဘျီန့ၣ် ပှၤဖုခုၣ်မ့ၢ်န့ၣ် ကတဲာ်ကတီၤဒီးဝဲသးဝံၤလံ ကဲယလံၤဖိဧၢ နဒုးဖုကလဲၤတဲသကိးဘၣ်ဒီးတဝီသးပှၢ်တစဲးဖိ အဝဲလဲၤတၢၣ်ပီၣ်တၢၣ်ပီတဲဒီးတဝီသးပှၢ်ဘၣ်နီတမံၤဘၣ် နီတဘျီန့ၣ် မ့မ့ၢ်လၢအသုသ့ၣ်ဖဲန့ၣ်ခံဂၤန့ၣ် ပျၢ်ထီၣ်ဝဲဖုခံဂၤတၢ်ကလဲၤဃုအီၣ်ဃုအီဒီးကၠီလၢ ပှၤယံၤပှၤထီတၢ်ကလဲၤကၠီတုၤလၢကယဲၢ်အံၤကီၢ်န့ၣ် တဘျီန့ၣ်အသုသ့ၣ်ပျၢ်ထီၣ်ဝဲဖုခံဒီး လဲၤထီၣ်ဝဲဒၣ်လၢမုၢ်ထီၣ်တပၤန့ၣ် ဒီးအသုသ့ၣ်န့ၣ်လဲၤ လဲၤလဲၤလဲၤမ့ၢ်တဲလၢဖုန့ၣ် နမုၢ်ဘၣ်လီၤန့ၣ်အီၤနၤ ဒီးတုၤလၢမုၢ်ဘၣ်လီၤန့ၣ်အသုသ့ၣ်န့ၣ် နတၢ်တဲဝဲပှၤ ဖုခုၣ်မ့ၢ်န့ၣ်တဲဝဲဒၣ်လံၤခွါဖဲန့ၣ်ခံဂၤန့ၣ် အဲဒၣ်ဒီးဖုလံၤဧၢ အန့ၣ် တမံၤဂ့ၤတမံၤဂ့ၤဒုး နမုၢ်ဘၣ်လီၤန့ၣ်ပှၤလံ ဒီးပကဘၣ်ဆါလီၤပလီၢ်ပကျဲ ပကဘၣ်ဖီၣ်တ့ၢ်အီၤ ပကဘၣ်တ့ထီၣ်ဒဲဖိကၠီလၢ သ့ၣ်ဖးဒိၣ်ခံလီၤ. တဘျီန့ၣ် ဖးလီၤဒ်န့ၣ်တဲဝဲအတၢ်တီဝ့ခွါ မီၢ်ရဲၣ် တမံၤဂ့ၤတမံၤဂ့ၤ အဖးဆှၣ်နီၤတၢ်ခိၣ်တၢ်ဃၢၤ ပမ့ၢ်ထံၣ်နီၤထိၣ်ဂ့ၤဆီမ့ၢ်ပာ်ယၤတဘ့ၣ်ခံဘ့ၣ်ဝံၤလဲၣ် နဆိကမိၣ်မၤသးယါလီၤ. တဘျီန့ၣ်ဒီး ဖုခုၣ်မ့ၢ်တဲအီၤ လံၤဖိ ဒီးနသုမ့ၢ်ဟးဖဲတၢ်ခိၣ်တၢ်ဃၢၤဒီးဟးဖးယံၤတဂ့ၤအီၤ ဖုဒီးကဒိဒီးပာ်မ့ၢ်နီၤ. တဘျီန့ၣ် နအသုသ့ၣ်န့ၣ် ဟးဆှၣ်ဝဲတၢ်ခိၣ်တၢ်ဃၢၤန့ၣ် နဟးဆှၣ်ဝဲတၢ်ခိၣ်တၢ်ဃၢၤဖဲန့ၣ် ပှၤခးဝဲန့ၣ်ယၤနၤ ထိၣ်ဂံၢ်ဆီမံၤလံၤလိာ်နီၢ်ဃဲန့ၣ်ဒုး ပှၤတသီခံသီဂီၤဒုးအီၣ်ဝဲသ့လီၤ. တဘျီန့ၣ် အသုသ့ၣ်န့ၣ်ဟဲက့ၤန့ၣ် ပှၤ မ့မ့ၢ်လၢဖုခုၣ်မ့ၢ်န့ၣ် ပဖီၣ်တ့ၢ်အီၤတၢ်မ့ၢ်ဖိထံဖိဒုးဖီၣ်ထီၣ်ဝဲဃဲဃဲ ဖီၣ်မ့ၢ်လၢဝၣ်ပီၤပူၤလီၤ. တဘျီန့ၣ် လံၤခွါဟဲက့ၤတုၤန့ၣ် ထဲဝဲဒၣ်ထိၣ်ဂံၢ်ဆီမံၤလံၤလိာ်နီၢ်ဃဲအဆူၣ်န့ၣ် ဃဲဃဲဝံၤန့ၣ် ဃိဃိပှၤဃိဝဲဝံၤန့ၣ် ဖီၣ်ထီၣ်ဝဲတလိၣ်တလိၣ် ဒီးလီၤဝဲတလိၣ်တလိၣ်တလိၣ်ဝံၤန့ၣ် ပှၤ နပာ်အၢလီၤဝဲလၢဝၣ်ပီၤပူၤန့ၣ် တဲတသ့လၢၤဘၣ်. ဒီးတၢ်နၢမူနၢဆှီဒီးအံသၣ်မိၢ်ဂ့ၤန့ၣ် မ့မ့ၢ်လၢထိၣ်ဂံၢ်ဆီမံၤန့ၣ် ကးဝဲန့ၣ်အိၣ်တနီၤက့ၤ ကးဝဲနၤတအိၣ်မးဖဲန့ၣ်သၢဘ့ၣ်ဧါလွံၢ်ဘ့ၣ်ဧါ, ဒီးလံာ်လိာ်နီၢ်ဃဲန့ၣ် တဒုခံဒုန့ၣ်န့ၣ် ဖီၣ်ဝဲန့ၣ်, တဘျီန့ၣ် တုၤလၢအသုသ့ၣ်မၤအီၣ်မၤအီတၢ်ဝံၤန့ၣ်, ဖုခုၣ်မ့ၢ်တဲအီၤ ကဲလံၤဖိဧၢ, နန့ၣ် မုၢ်ဒုးလီၤဘၣ်လံ, တဟါဒုးတဟါတဝာ်ဒံးဘၣ်, ပကမၤအီၣ်မၤအီတၢ်ဝံၤလံ, န့ၣ် တုၤလၢပမၤအီၣ်မၤအီတၢ်ဝံၤကန့ၣ် ပကဘၣ်တီၣ်ဒီးတၢ်ခိၣ်တၢ်နၢ် ဒီးပဟးလၢခူပူၤပှၢ်ပူၤကဒီး အိၣ်ဒီးခူကစၢ်ကီၢ်ကစၢ်သ့ၣ်ကစၢ်ဝါကစၢ်, ဒီးအိၣ်ဒီးတၢ်ဂ့ၤတၢ်ဝါကစၢ်အိၣ်က့ၤ, အဃိန့ၣ် ပကဘၣ်ကလီဒီးပာ်ထီၣ်သုသ့ၣ်ခိၣ်နၢ် မ့ၢ်ခိၣ်ထံခိၣ်မး, တဘျီန့ၣ် ဖုခုၣ်မ့ၢ်သုသ့ၣ်ဒီဖုလုၢ်သၢန့ၣ် တၢ်တဲဝဲပှၤမၤန့ၢ်ဝဲမ့ၤလၢသ့ၣ်လးပူၤန့ၣ် နမ့ၢ်န့ၣ်တဂၤတစဲးတဂၤတစဲး မၤဝဲသၢဂၤဒဲးလီၤ. ဘၣ်ဃးလၢကသူဟီၣ်ဘီၣ်န့ၣ် မၤဝဲတခါတစဲးတခါတစဲးတဘျီန့ၣ်, လဲၤဃီၤတၢ်ကပၤန့ၣ် ဘှဲလီၤဝဲသ့ၣ်ခီၣ်ထံးန့ၣ်, လုၢ်ထီၣ်တၢ်လၢခူကစၢ်သ့ၣ်ကစၢ်ဝါကစၢ်န့ၣ် တၢ်ခူကစၢ်သ့ၣ်ကစၢ်ထံကစၢ်ကီၢ်ကစၢ်, တၢ်ဂ့ၤကစၢ်တၢ်ဝါကစၢ်, အအံၤန့ၣ် ပမ့ၢ်ဟဲလီၤဘၣ်လၢသုတၢ်လီၢ်တၢ်ကျဲဒီး တမံၤဂ့ၤတမံၤဂ့ၤနီၤ ဒီးအံၤပှၤကွၢ်ပှၤ ဒီးပဟဲတမံၤလၢပဟဲမၤအၢမၤသီတၢ်က့ၤဘၣ်, အိၣ်လီၤပဟဲဖၠးဘၣ်လီၤ. တဘျီန့ၣ် အသုသ့ၣ်ထုကဖၣ်သးကမဲတၢ်ဝံၤန့ၣ် ကလံၤန့ၣ်ဟဲအိၣ်မးကသုကသု, ဒ်သိးလၢ ဖုခုၣ်မံၤန့ၣ် ပလၢၢ်ဘၣ်ဝဲလၢခူကစၢ်ကီၢ်ကစၢ်န့ၣ် အတၢ်သူၣ်ဂ့ၤသးဝါလီၤန့ၣ်, တဘျီန့ၣ်ဒီး သုသ့ၣ်န့ၣ်က့ၤလီၤလၢလီၢ်ခံတစဲးဖိဒီး အီၣ်သကိးဝဲမ့ၤဒီဖုလုၢ်သၢဂၤန့ၣ်, အီၣ်သကိးမ့ၤတခီခီ, တဲသကိးတၢ်တခီခီန့ၣ်, ဒီးတုၤလၢအီၣ်သကိးမ့ၤအီသကိးထံဝံၤန့ၣ်, ဖုခုၣ်မ့ၢ်တဲအီၤ ကဲတၢ်ဒီဖုလံၤဧၢ, နသုခံဂၤန့ၣ် နသုလဲၤဃုကျီနၤ သ့ၣ်ဖိဝၣ်ဖိအီၤ, ပကထီၣ်တ့ဒဲဖိဆီလၢသ့ၣ်ခံ, သုနၢ်ဟူဧါဖုတဲ, ဒီးမ့မ့ၢ်လၢဖုဒီးဖုကလဲၤဒၢးဘၣ်ထံဖိနိဖိတထံၣ်, ဘျီန့ၣ်ဒီး အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ်လဲၤဝဲလၢတၢ်ကတီၤထံးန့ၣ် လဲၤကျီဝဲသ့ၣ်ဖိဝၣ်ဖိန့ၣ်, ပှၤလဲၤကျီဒီးကျီကျီဒီးကျီတန့ၢ်မးတဂၤတယီၤဖိဆံး, မ့မ့ၢ်လၢဖုခုၣ်မ့ၢ်န့ၣ် လဲၤဒၢးဝဲထံဖိနိဖိဃဲဃဲဃဲန့ၣ်, ပှၤဒၢးဝဲထံန့ၣ်ခဲလၢာ်ခဲဆ့ဖဲန့ၣ်သၢပီၢ်, ပှၤဒၢးထံဒၢးနိဝံၤန့ၣ်, သုသ့ၣ်ဟဲက့ၤပာ်လီၤဝဲဃဲ, ဒီးမ့မ့ၢ်လၢဖးမီၤရဲၣ်ဒီးဖးလီဒံးန့ၣ် ဟဲက့ၤပာ်လီၤဝဲ သ့ၣ်ဖိဝၣ်ဖိလၢလဲၤကျီဝဲတရၢန့ၣ်, ဖုခုၣ်မ့ၢ်တဲအီၤ ကဲဖုလံၤ, ပကဘၣ်ထီၣ်တ့ဒဲဖိဆီလၢသ့ၣ်ခံလီၤ. တဘျီန့ၣ်သုသ့ၣ်ထီၣ်ဝဲလၢသ့ၣ်တခိၣ်န့ၣ်အခံန့ၣ်, သ့ၣ်တခိၣ်န့ၣ်ဒုး နကဘၣ်ပှၤကညီခံဖီၣ်ဟုညါက့, ဒီးသုသ့ၣ်န့ၣ်ထီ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 ၣ် မ့ၢ်တဲလၢဖုၣ်န့ၣ် ပှၤထီၣ်ဝဲတုၤန့ၣ်တၢ်တ့လီၤဝဲဒဲဖိဆီလံ, တ့ဝဲဒဲဖိဆီန့ၣ် ဘံဝဲလၢဃံဃံက့လီၤ. နပှၤတပျ့ၤ, တပျ့ၤတပျ့ၤဖဲန့ၣ်တၢ်သုသ့ၣ်န့ၣ်ခံဂၤယါက့, ဘၣ်ဃးလၢဖးမီၤရဲၣ်ဒီးဖးလီဒံးန့ၣ် တ့ဝဲတပျၢ်ဖိဒီးတၢ်ဝံၤ, တ့ဝံၤတဘျီန့ၣ်, ဟဲက့ၤလီၤန့ၣ် တၢ်ဝံထီၣ်ဝဲထၢၣ်ဖိမီၢ်ဖိထံဖိနိဖိဝံထီၣ်ဝံၤန့ၣ် ထီၣ်ဝဲလၢသ့ၣ်ခံန့ၣ်, ပှၤမ့ၢ်ဘၣ်ဃးလၢဖးလီဒံးန့ၣ် လဲၤဃီၤဖဲန့ၣ်တၢ်ကပၤနၤ တၢ်အိၣ်ဒီးတကွံမံၤဖဲန့ၣ်တကျါနၤ ဖးပျဲၢ်လဲၤကျီဝဲတကွံဖဲန့ၣ် အိၣ်မးခံဖုသၢဖု, တကွံမံၤသၣ်န့ၣ်, ဖးပျဲၢ်တၢ်သးမံဘီကဒီးက့, ထီၣ်ဝဲလၢသ့ၣ်ခံန့ၣ်ပာ်ဝဲဃဲ နမ့ၢ်အလံာ်ညါ ထိၣ်ဂံၢ်ညါ ဆီမံၤညါသ့ၣ်ညါဘၣ်နၤ, ပှၤထီၣ်ပာ်လၢသ့ၣ်ခံလၢာ်ကၠီ, တဘျီန့ၣ်, အသုသ့ၣ်န့ၣ်ဟးဆှၢဒီးဖဲန့ၣ်တၢ်ခိၣ်တၢ်ဃၢဒီး, နဖုခုၣ်မ့ၢ်တၢ်လံၤဖိဧၢ, ဒ်န့ၣ် ပကဟးဆှၢကွၢ်တၢ်ခိၣ်တၢ်ဃၢတစဲးကွဲဖိ, ဒီးမ့ၢ်ပကထံၣ်ကဘၣ်ဃးလၢတၢ်ဖိလံၤဖိဃာ်ခီၣ်လီၤလၢတၢ်ဒူတၢ်ကိၢ်တကပၤန့ၣ် အသုသ့ၣ်န့ၣ်ဟးဆှၢတၢ်တတီၤဖိန့ၣ် တထံၣ်လၢတၢ်ခီၣ်မူခီၣ်လီၤဒ်သိးလၢ ဆၣ်ဖိကီၢ်ဖိလၢအဒူအကိၢ်ခီၣ်လီၤနီတမံၤဘၣ်န့ၣ်န့ၣ်, အသုသ့ၣ်န့ၣ် ဟဲက့ၤလၢသ့ၣ်ခီၣ်ထံးနၤ, ဟဲက့ၤလၢသ့ၣ်ခီၣ်ထံးဝံၤဒီးဝံထီၣ်ကဒီးဝဲဒၣ်ဝးထီဒူဖဲန့ၣ်တဂၤတပီၢ်, တၢ်တဂၤတပီၢ်န့ၣ်ဒုး လၢကမၤဝဲလၢအ့ၣ်လၢဆံၣ်အဂီၢ်မး လၢလဲၤခူၣ်လဲၤဟးအဂီၢ်န့ၣ် လၢအဖှံဂၤဃၢဂၤအဂီၢ်န့ၣ်, တဘျီန့ၣ် ဖုခုၣ်မ့ၢ်တဲကဲလံၤဖိ, နသုခံဂၤထီၣ်ဘၣ်စၢၤလၢသ့ၣ်ခံ ဖုကမၤတၢ်တမံၤ, အလံၤခွါဖဲန့ၣ်ခံဂၤထီၣ်လၢသ့ၣ်ခံန့ၣ် တဘျီန့ၣ် ဖုခုၣ်မ့ၢ်န့ၣ် လဲၤကျီန့ၢ်ဝဲဒၣ်သ့ၣ်ဒ့ဖိဖဲန့ၣ် လွံၢ်ဒ့, ဟဲက့ၤပျၢ်လီၤဝဲကျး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  သ့ၣ်တခိၣ်လၢအဝဲထီၣ်ဝဲန့ၣ် ဖးပျဲၢ်ပျၢ်လီၤဝဲဖဲန့ၣ်သ့ၣ်န့ၣ်လွံၢ်နၢၤ ဝံၤန့ၣ် အဝဲရူးထီၣ်ဝဲတၢ်အူတၢ်ပီထုကဖၣ်သးကမံၤဟးဆှၢ ဝးဆှၢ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 ဖဲန့ၣ် ဝးဝဲဒၣ်နွံဝီ, ဆှၢဝးနွံဝီဝံၤန့ၣ် ဖးပျဲၢ်ထီၣ်လၢအလံၤအပှီၤထီသီန့ၣ်, ပှၤတၢ်တဲဝဲမုၢ်န့ၣ် တမ့ၢ်လၢမုၢ်ခံဒံးဘၣ်အဃိန့ၣ် ကွၢ်ကၠိတၢ်ဖျါတၢ် ဒီးဖးမီၤရဲၣ်ဒီးဖးလီဒံးန့ၣ် အသုသ့ၣ်ကွၢ်ကၠိတၢ်န့ၣ် တၢ်တဲဝဲကွၢ်လၢ ကလံၤထံးတကပၤန့ၣ် ပှၤကလံၤထံးတကပၤန့ၣ် အဝဲထံၣ်လၢလ့ဖးဒိၣ်ဖဲန့ၣ်တလ့နၤ, မ့ၢ်ဘၣ်လဲၤဒုးကဘၣ်တၢ်တဘျုးလၢ်သီကျဲညါ ပှၤပှၤခံဂၤန့ၣ်မဲာ်သးချံစူၤနၤဧၢ, ကွၢ်ကၠိဝဲလ့တလ့နၤ တၢ်အိၣ်ဖျါလၢ တၢ်ဖးဖီန့ၣ် လၢမၤသးသ့ၣ်ကျါဝၣ်ကျါတၢ်အိၣ်လၢသ့ၣ်ခံဘျီဒုးကွၢ်ကၠိတၢ်ဖျါယံၤယါန့ၣ်မး နကွၢ်ဝဲလ့တလ့န့ၣ်ဒုး အတၢ်ထီန့ၢ်မး သ့ၣ်ဖိဝၣ်ဖိဖဲမဲာ်ညါတခွ့တခွီအဃိန့ၣ် ကွၢ်ဖျါတၢ် ဝဲဖု, ဝဲဖု အ့ၣ်ဒီးလ့တလ့န့ၣ် နကွၢ်တက့ၢ်, လ့တလ့ဒီးမ့ၢ်အဆံးထီတၢ်ထီညါမၤတုၤလၢတၢ်အၢၣ်ကျါ လ့တလ့န့ၣ် လ့ဖးဒိၣ်နၤတၢ်တီဖု မ့ၢ်နလဲၤဘၣ်ဘျီယၤ ဖုခုၣ်မ့ၢ်န့ၣ် န့ၣ်ဒီး တၢ်တီဖုလံ, ပကလဲၤတၢ်လၢမုၢ်ထီၣ်တခီဒီး ပကလဲၤဟးလၢကယၤအံၤကီၢ်ဧါ တၢ်တီဖုကံ, နကလဲၤမၤမနုၤဒုလဲၣ် လၢလ့ဖးဒိၣ်တလ့န့ၣ်, လ့တလ့န့ၣ်ဒုးဖုဒုး မ့ၢ်စံးလၢကစၢ်စံးဒုးလၢ ပျၢၤလၢညါဒီး ဖိသၣ်ခါဒုးလဲၤဘၣ်က့ နဘၣ်ဆၣ်သနာ်က့န့ၣ်ဒီး တမ့ၢ်တၢ်လဲၤအလီၢ်ဘၣ်ဖုတဲ, နလဲၤဒုးနတထံၣ်န့ၢ်တၢ်ဘီၣ်ဘၣ်, အိၣ်ထဲတၢ်သံတၢ်ပှၢ်လီၤ. ဒီးဖု, တၢ်သံတၢ်ပှၢ်တမ့ၢ်တၢ်ဘီၣ်အခီပညီယၤလဲၣ်. အီ တၢ်တီဖုကံ, တၢ်လၢလ့ဖးဒိၣ်တလ့န့ၣ် အနီၢ်ကီၢ်န့ၣ် နအိၣ်တၢ်လၢအယံၤကဲ နကွၢ်ကၠိန့ၣ်ဖျါဆံးလီၤ. မ့မ့ၢ်တၢ်လၢအနီၢ်ကီၢ်န့ၣ် အကဲဝဲဒၣ်ပှၤဟံၣ်ပှၤဃီတဝ့ၢ်က့ ပှၤကလုာ်ဒူၣ်ဝဲဒၣ်ဖဲန့ၣ်တကလုာ်ဒူၣ်, ကလုာ်ဒူၣ်တကဒူၣ်န့ၣ် အသုသ့ၣ်န့ၣ်တမ့ၢ်ဒ်သိးပှၤဘၣ်. ဒီးဖးလီၤဒံးစံးဝဲတၢ်တီဒီးဖု, ကလုာ်ဒူၣ်တဒူၣ်န့ၣ် တမ့ၢ်ဒ်သိးပှၤန့ၣ် နပာ်ခီပညီလဲၣ်. အီ တၢ်တီဖုလံ, တၢ်လၢကလုာ်ဒူၣ်လၢအိၣ်ဝဲလၢ လ့တလ့န့ၣ်အလီၢ်ကဝီၤပူၤန့ၣ် ပာ်ကိးဝဲလၢဝးဝးန့ၣ် အသုသ့ၣ်န့ၣ် တမ့ၢ်ဒ်သိးဒီးပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်. အသုသ့ၣ်န့ၣ်အီၣ်ပှၤကညီနၤဧၢ, ဒ်သိးနၤပှၤသ့ၣ် ပမ့ၢ်လဲၤဘၣ်လၢအတၢ်လီၢ်တၢ်ကျဲဒုး အယါပှၤကလါ, ပှၤတၢ်မ့ၢ်သးဖုဒုးဖုတလဲၤဘၣ် လၢအသးကံၢ်ပူၤနီတဘျီဘၣ်, အိၣ်လီၤလၢဖုလဲၤကွၢ်ကၠိထံၣ်ကၠိကွၢ်တၢ်လၢအဟၢလီၤ. ဖု, ဖးလီၤဒံးတဲဒီးဖု, ဒီးပှၤကညီအီၣ်လၢပှၤကညီ, တၢ်တဲဖုကံၣ်, အသုသ့ၣ်န့ၣ်တမ့ၢ်ပှၤကညီဘၣ်, တၢ်မ့ၢ်သးပိာ်ပာ်မဲာ်သးနါဒ့စုခီၣ်အိၣ်ခံခီဒ်သိးဒီးပှၤကူပှၤကညီလီၤ. တၢ်မ့ၢ်သးန့ၣ် အသုသ့ၣ်န့ၣ် ဒ်သိးလၢဖုဖိသၣ်ခါန့ၣ် ဖုသရၣ်န့ၣ်တဲပၠးဖုလၢ ပှၤကညီမံၤ, ပှၤကညီမံၤ, တၢ်မ့ၢ်သးတုၤလၢဖုနီၢ်ဒိၣ်ဒီးတစဲးဝဲဖိဒီး ဖုဃုသ့ၣ်ညါက့ၤန့ၣ် အသုသ့ၣ်န့ၣ်အိၣ်ဒီးကလုာ်ဒူၣ်န့ၣ်ဒီးအမံၤအသၣ်ယံၤလီၤ. ပာ်ကိးဝဲလၢဝးကလုာ်ဒူၣ်, ဝးကလုာ်ဒူၣ်, အသုသ့ၣ်န့ၣ်အီၣ်ဝဲပှၤကူပှၤကညီ တၢ်တဲဖု, ဝဲတၢ်န့ၣ်ပှၤကူပှၤကညီဒုး လီၤပျံၤတၢ်သုးအီၣ်ဝဲဒုး, တၢ်တဲဖုလံ, နဆိကမိၣ်ဆံးတသ့ဘၣ်, အသုသ့ၣ်န့ၣ်အီၣ်ဝဲဘဲလီၤ. ဘၣ်မနုၤအဃိလၢအီၣ်ဝဲဘဲလဲၣ်န့ၣ် ပှၤတၢ်လၢပှၤကညီန့ၣ် အညၣ်ဆၢတၢ်တဲဖုကံၣ်, ပှၤကညီန့ၣ်မၤတဂ့ၤ အညၣ်ဆၢမး, ဒီးဖု ဖးမီၢ်ရဲၣ်အီၤဒုးဟူးဒီးတၢ်ကပၤဒီးဖု, နတဲလၢပှၤကညီအညၣ်ဆၢ ဝဲနၤန့ၣ်နအီၣ်ဘၣ်ပှၤကညီဘျီဘျီသၢ, ဖုခုမံၤတၢ်အီၤယလံၤဖိဧၢ, ဒုးသုခံဂၤဒုး, နသုဖိသၣ်ညါကၢ်ဒံၣ်ခိၣ်ဘီၣ်ဒံး, ခိၣ်ထံဘီၣ်သးနၢပှၢ်ဘူးဒံး, နသုမ့ၢ်လဲၤခီဖျိဘၣ်တၢ်ဒ်သိးလၢ ဖုလဲၤခီဖျိဘၣ်ဒုး ပှၤ ဘၣ်ဒီးနသုကလၤကလီၤ ဖုနကတဲပၠးသု ဖုဟ့ၣ်ဖုကျိၤတစဲးဖိ, အန့ၣ် တၢ်တဲအီၤတချုးလၢဖုကတဲပၠးသုဒံးဘၣ်န့ၣ်, ဖုန့ၣ်ကလဲၤဟးစၢၤသုလၢကယၤအံၤကီၢ်န့ၣ် တမ့ၢ်လၢဖုကလဲၤဟးလိာ်ကွဲဒီးစၢၤသုတမ့ၢ်ဘၣ်, တမ့ၢ်လၢဖုကလဲၤဟးလိာ်ကွဲစၢၤသုတမ့ၢ်ဘၣ်, ဖုန့ၣ်ကလဲၤစၢၤသုလၢ ဖုသကိးအိၣ်တဂၤ, ဖုသကိးတဂၤန့ၣ်န့ၣ် ဖုဒီးအီၤန့ၣ် မ့ၢ်ဒၣ်သရၣ်န့ၣ်တဂၤဃီလီၤ. ဖုတဂၤန့ၣ် ပာ်ကိးအမံၤလၢဖုကယၤ, ဖုကယၤ, တၢ်လၢဖုကယၤတဂၤန့ၣ် တၢ်အူတၢ်ပီပှၤဖးန့ၣ်လီၤ. တၢ်တဲအီၤယလံၤဖိ, အဃိန့ၣ် ဖုဆိကမိၣ်ဒီး နသုမ့ၢ်လဲၤလၢအအိၣ်ဒုး နသုကန့ၢ်ဘၣ် တၢ်ကူၣ်ဘၣ်ကူၣ်သ့နီၣ်တစဲးကွဲဖိညါကၢ်သ့ၣ်ညါဘၣ်. မ့မ့ၢ်လၢဖုဒီးအီၤန့ၣ် သရၣ်တဂၤဃီလီၤ. တၢ်မ့ၢ်သး ဘၣ်ဃးလၢဖုကယၤတဂၤန့ၣ်န့ၣ် ဖုသကိးတဂၤန့ၣ် ပှၤန့ၣ်တၢ်ကၠိတၢ်ကမီၤဆူၣ်န့ၢ်ဖုဒံး, ကွၢ်ဃီနၤပံၤပံၤန့ၣ် တဆိၣ်နၤဘၣ်, မ့ၢ်ဆိၣ်နၤန့ၣ် မ့ၢ်ဆိၣ်န့ၣ် လီၤဘျ့လီၤဘျ့ မ့ၢ်ဆိၣ်န့ၣ်နသံနသံလီၤ. အဘၣ်ဃးလၢဖုသကိးခွါတၢ်ဒုး နပှၤဖးန့ၣ်လီၤ. ဒီး ဖးမီၢ်ရဲၣ်ကၠီတၢ်တဲအီၤဒီးဖု, မ့ၢ်ကဲနကိးဖုကယၤန့ၣ် အကဲပှၤကယၤဖိပှၤကရ့ၣ်နံၤဖိဒ်သိးယၤလီၤ. တၢ်တဲအီၤဖုလံ အကဲပှၤကညီဂီၤဒ်သိးနၤလီၤ. လၢအခီၣ်ထံးခီၣ်ဘိန့ၣ် ဖုန့ၣ် ဖုမ့ၢ်ဒၣ်ပှၤဟးဖျိးဖိတဂၤက့လီၤ. တၢ်တဲအီၤ လၢညါဖုဖိသၣ်ခါန့ၣ် တလၢပယီၤမၤတရီတပါ မၤသံမၤပှၢ်ဖုမိၢ်ဖုပၢ်ဖုပုၢ်ဖုဝဲၢ်န့ၣ် ဖုဃ့ၢ်ဖျိးန့ၣ် ဖုတိဒီးဖုသကိးတဂၤန့ၣ်လီၤ. ဖုသကိးတဂၤန့ၣ် အအိၣ်ဒၣ်ဖုတဂၤက့ အဖုတဂၤနာ်က့န့ၣ် အကဲဝဲပှၤကညီလီၤ. ဒီးဖုတဂၤန့ၣ် တမ့ၢ်ဒ်သိးဒီးဖုမုၢ်ဆ့ၣ်မုၢ်ဂီၤဘၣ်, ကဲဝဲဒၣ်ပှၤကိးလၢ ဖုအ့သ့ၣ်, ဖုအ့သ့ၣ်န့ၣ် သီၣ်ဝဲဆၣ်ဖိကီၢ်ဖိဘ့ၣ်လီၤ. ဟးအိၣ်လၢခူပူၤပှၢ်ပူၤလီၤ. အဃိန့ၣ် အတၢ်မၤစၢၤဖု, ဖဲန့ၣ်အခါဒုး ဖုဒုးတမ့ၢ်လၢပံတနံၤဖိတမ့ၢ်ဘၣ်, ဖုဒုးလိၣ်ဘီဘိဒိၣ်တုာ်ခိၣ်ပှဲၤဒီးတစဲးကွဲဖိလံ. အဃိဒီးသ့ၣ်ညါတၢ်ဂ့ၤတၢ်အၢသ့ၣ် ဖုပဲာ်ထံနီၤဖးဘၣ်လံမး. မ့ၢ်တဲလၢတအိၣ်ဘၣ်ဒီးမိၢ်ဒီးပၢ်ဒုးတမ့ၢ်ဘၣ်, ဖုဒီးအိၣ်ဘၣ်ဒီးမိၢ်ဒီးပၢ်က့ ဒ်သိးလၢဖုအပၢ်အဖုလၢပျၢၤနာ်က့ အပှၤဖးန့ၢ်က့လီၤ. အဃိန့ၣ်န့ၣ် ဒ်သိးလၢဖုဖိသၣ်ခါန့ၣ် ဖုကတဲပၠးနၤတၢ်တဲအီၤယလံၤဖိ, ဒ်သိးလၢဖုဖိသၣ်ခါန့ၣ် ဖုပၢ်န့ၣ်န့ၣ် န့ၢ်ပယီၤလၢညါတဘျီ ဖီၣ်ဝဲချုးန့ၣ် ဖီၣ်ဝဲချုးပယီၤလၢညါန့ၣ် အတၢ်မၤသံဝဲဒၣ်ဖုပှၤဒူဖိတဝီဖိမး. ဖုပၢ်လၢညါန့ၣ် ကဲတဝီသးပှၢ်လၢဖုဖိသၣ်ခါန့ၣ်, အဃိန့ၣ် ဖီၣ်ဝဲန့ၢ်ပယီၤချုး, ပယီၤသုးန့ၣ် ဖီၣ်ဝဲချုးတဂၤန့ၣ်န့ၣ် ကူးဝဲန့ၣ် အီၣ်ဝဲလီၤ. အီၣ်ဝဲအညၣ်လီၤ. ကးဃ့ဝဲအအီၣ်ဝဲ အီၣ်ပှၢ်ဖးန့ၢ်လီၤ. ဖုမ့ၢ်တဲဒုး ပှၢ်ဖုဘ့ၣ်ကဆှၣ်တၢ်မးနၤ ဖုတဲတဘူၣ်ဝဲနၤ, တၢ်တရၢန့ၣ် ဖုဒုးဖုလူၤထီၣ်ဖုပၢ်ခံတချုးတဝါမး တၢ်ဒီးယလံၤဖိ, ဘၣ်ဃးလၢဖုဒုး တၢ်လၢပယီၤတရၢန့ၣ် သးဟ့ဒုးသးဟ့, ဘၣ်ဆၣ်သနာ်က့ဒုးတုၤမးလၢအီၣ်အညၣ်ဒီး ပှၢ်ဖုလူၤဖုပၢ်ခံတချုးဘၣ်. အဃိန့ၣ်ဒီးတၢ်တဲနီၤဒီပုၢ်ဒီဝဲၢ်သ့ၣ်, တၢ်တဲလၢညါန့ၣ် ပှၤသုးဖိလၢညါတကသုၣ်န့ၣ်နီၤ အဝဲန့ၣ်န့ၣ် အကဲဝဲတၢ်နီၢ်ကီၢ်လီၤ. အသုသ့ၣ်န့ၣ် ပှၢ်ဒုးလီၤယၤလီၤသးဒီးပယီၤတလၢပယီၤလၢညါန့ၣ် အအီၣ်ဝဲအသဒံကးအီၣ်ဝဲအသးအဖးန့ၢ်, မ့ၢ်မ့ၢ်တမ့ၢ်သ့ၣ်ညါဘၣ် ဘၣ်ဆၣ်သနာ်က့ယဲယနာ်မး, ဘၣ်မနုၤအဃိလဲၣ် လၢညါန့ၣ်အိၣ် သးဟ့ဝဲတပှၢ်တၢၢ်အီၣ်ပယီၤ အသးသ့ၣ် အီၣ်ဝဲလၢာ်ကၠီလီၤ, ကးဃ့အီၣ်ဝဲအီၣ်ဝဲဖးန့ၢ်, ပှၤသးပှၢ်လၢပျၢၤန့ၣ်ဖးန့ၢ်လီၤ. တၢ်မ့ၢ်သးခဲခဲလီၤဒ်နၢ်ဟူလၢပှၤအီၣ်ဝဲနီတဘျီလၢၤဘၣ်, ပှၤမၤပယီၤန့ၣ်ဒုးအီၣ်ဝဲလၢမ့ၢ်နၤဧၢ, အဃိန့ၣ်ဒီး တမံၤဂ့ၤတမံၤဂ့ၤ, အန့ၣ် ဖုခုမံၤန့ၣ်တဲလီၤပျးလံၤကွၢ်ဖဲန့ၣ်ခံဂၤလၢ ဖိသၣ်ခါတၢ်လဲၤခီဖျိဂ့ၢ်တစဲးဖိတမှဲဖိန့ၣ် ပှၤသုသ့ၣ်န့ၣ်ကၠီထံနၤဧၢ, ပှၢ်တတီဖု, မ့မ့ၢ်လၢယၤဒုး ဖးလီၤဒံးန့ၣ်တဲဝဲဖု ပှၢ်တတီဖု, မ့မ့ၢ်လၢယၤဒုးပှၤသုးဖိဒုးကဲဒုးကဲဘၣ်ဆံးစှၤနံၣ်, ဝဲဘၣ်ဆၣ်သနာ်က့ဒုး ငါခးလိာ်သးဒီး နီၢ်တလၢပယီၤသ့ၣ်ဒုးခးဒုးခးနၤ, ဝဲဘၣ်ဆၣ်သနာ်က့လၢအီၣ်အညၣ်အီၣ်အသူၣ်အသးပှံာ်ဖုဂၤဒုး အတၢ်တီဖုယဲယီလီၤဘၣ်, ပှၤဖှံလၢယဲယီအီၣ်တလီၤဘၣ်နၤဧၢ. ဖုခူမံၤတဲအီၤ လံၤဖိ, နတဲတသ့ဘၣ်, နမ့ၢ်ထံၣ်ဘၣ်လၢမၤအၢမၤသီဝဲဒၣ်ပှၤကူပှၤကညီန့ၣ်နီၤ, ပှၤဖိဒံဖိသၣ်သူၣ်က့သးပှၢ်မိၢ်လံၤမိၢ်ဒၢသ့ၣ်ညါဘၣ်, အသုသ့ၣ်န့ၣ် ပှၤဖီၣ်ပှၤကညီမ့ၢ်န့ၢ်န့ၣ်ဘၣ်လီၤ. ကူၣ်တရံးဝဲန့ၣ် တချုးလၢမၤသံဘၣ်န့ၣ် မၤဝဲဆါသးတပှၢ်, ပှၤဝဲတဲနၤန့ၣ် အတၢ်လဲၤဆဲးဘၣ်လၢ ဖးမီၢ်ရဲၣ်နၤဧၢ, အတၢ်လဲၤဆဲးဘၣ်လၢဖးမီၢ်ရဲၣ်နၤ အဝဲနီၣ်ဘၣ်တၢ်လၢအဖိသၣ်ခါန့ၣ် အဝဲနီၣ်ဘၣ်တၢ်လၢအဖိသၣ်ခါဘၣ်တၢ်ဘၣ်ကွၢ်ဆၢၣ်မဲာ်ဝဲဒ်သိးလၢပယီၤန့ၣ် အတၢ်မၤတရီတပါ အဒ့မုၣ်အပှၢ်ဖးပျဲၢ်ပှၢ်တၢ်တဲဝဲဖီၣ်ညါမးသ့ၣ်ဒ့ဖဲတဒ့န့ၣ်, ဖးပျဲၢ်တပှၢ်ကညါဝဲ ဖြး ဝဲဖးပျဲၢ်မဲာ်ထီၣ်ဂၢၢ်နၤ ဘီၣ်ညါဝဲထံတကးပြး, နီၢ်တပှၢ်ပြးယၤသ့ၣ်ဒ့တဒ့န့ၣ် ဖးဒိၣ်ညါန့ၣ်, ဝဲတဘျီန့ၣ်ဖုခုမံၤန့ၣ်ကနၣ်ဝဲ, ဝဲဖုလံၤ, နဘၣ်မတၤလီၤ. ဝဲတဘျီန့ၣ် ဘၣ်ဃးလၢဖးမီၢ်ရဲၣ်န့ၣ် ပှၢ်ဖးပျဲၢ်ကနီၤန့ၣ် ပှၢ်ဒ်သိးဒီးကသံၣ်ကထီနၤဧၢ. တဘျီန့ၣ် ပှၢ်ဖုခုမံၤသ့ၣ်ညါဝဲလံ ဘၣ်ဒီးတဲတၢ်တထံၣ်ဒုးကမၣ်တက့ၢ်ယၤသု. ဝဲတဘျီန့ၣ် ဖးပျဲၢ်ဟံးန့ၢ်ဝဲထံအူထံပှၢ်လၢထၢၣ်ပူၤန့ၣ် ရူလၢတၢ်အူတၢ်ပီမၤညါမး ကမၢဒီးလၢကိာ်ပူၤန့ၣ် ပြီဂီၤညါလံၤခွါဖးမီၢ်ရဲၣ်အမဲာ်သၣ်န့ၣ် ဖး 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 ဒဲလီၤဝဲကိာ်ကျီၢ်ခံဖဲန့ၣ် ဖး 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 သၢထံၣ်န့ၣ်, ဝဲဖးပျဲၢ်န့ၣ်ခုလီၤရီၤ နဖးပျဲၢ်ကသါညါ, ဝဲဖု, ဝဲတၢ်မနုၤကဲထီၣ်သးဒီးယၤလဲၣ် တၢ်တဲအီၤဖု, ပှၢ်ဒ်သိးလၢယတူၢ်ဘၣ်ဒ်သိးလၢ ယသူၣ်ဟဲဒိၣ်ဒီးယသးဟဲဖျိးဒီးလဲၣ်. ဖုခုမံၤတၢ် တၢ်တဲအီၤဖုလံၤ, ဝံသးစူၤ ဝံသးစူၤ ပှၢ်ဖုတဲတၢ်တခါဒုးဘၣ်လၢနကွၢ်သု. ဖးလီၤဒံးလၢတၢ်တီဖၢဒီးဖု နတဲမနုၤလီၤ. တၢ်တဲအီၤဖုဆံး ပတတဲလၢၤတဂ့ၤ တဲလၢၤတဂ့ၤ တၢ်လၢညါခီပတတဲလၢၤဘၣ် ပကတဲတၢ်ဆူညါတခီ. ဘျီဒီး အသုသ့ၣ်န့ၣ်ပှၢ် ပတဲသကိးဝဲတၢ်လၢခါဆူညါန့ၣ်, လၢဖုခုမံၤန့ၣ်တၢ် တၢ်တဲလံၤဖိ ဖုဒုးမ့ၢ်လဲၤဟးစၢၤနသုတုၤလၢ ဖုတကိးခွါတဂၤန့ၣ်အိၣ်ဒုး နဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်ဂ့ၤတၢ်ဝါဘၣ်ဃးလၢ တၢ်အူတၢ်ပီတကပၤန့ၣ်ဒုး ဖုဆိကမိၣ်ဒုးကဘၣ်ဟ့ၣ်နသုလီၤ. ဘၣ်မနုၤဃိလဲၣ်, တၢ်ပံတၢ်ကျၢၤတၢ်ဂ့ၤတၢ်ဝါလၢဖုဟ့ၣ်နသုန့ၣ် နသုမ့ၢ်လဲၤတုၤဘၣ်လၢအအိၣ်န့ၣ် အဝဲကွၢ်ဃီၤဝဲတဘျီဃီန့ၣ်သ့ၣ်ညါလီၤ. အဃိန့ၣ်ဒီးတၢ်တဲအီၤလံၤဖိဧၢ, မၤသုနၢ်မ့ၢ်ဒ့, ဒီးမၤသုခိၣ်နူာ်မ့ၢ်ဖျဲးအီၤ တၢ်တဲအီၤဖုဆံး. တဘျီန့ၣ်သုသ့ၣ်န့ၣ်တဲတဲသကိးတၢ်ဖဲန့ၣ်တတီၤဖိနၤ, ပှၤမုၢ်န့ၣ်ဟါလီၤန့ၣ် ကဒု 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 ကဒုန့ၣ် ဖဲန့ၣ်တၢ်ခိၣ်တၢ်ဃၢၤန့ၣ် ထိၣ်ဖိလံာ်ဖိဒၣ်, ဒ်သိးလၢဒွဲၣ်ဖိတကံၤဖိန့ၣ် ပှ့ၤသီၣ်မၤရ့ ရ့ရ့ရ့ ရ့န့ၣ် နတတီၤဖိဒီး ဘၣ်ဃးလၢဖးမီၢ်ရဲၣ်န့ၣ် အဝဲသံကွၢ်ဝဲဒၣ်ဖုခုမံၤနၤ, ဝဲတၢ်တဲအီၤဖု, နတဲပျးပှၤမ့ၢ်နီၢ်အယဲၢ်, ဘၣ်ဃးလၢနတဲဝးဝးကလုာ်ဒူၣ်န့ၣ်, အသုသ့ၣ်န့ၣ်မ့ၢ်အိၣ်မူအိၣ်ဂဲၤဝဲဒ်လဲၣ် တၢ်တဲအီၤဖု, မ့ၢ်နတဲပျးပှၤကသ့က့ၤဧါ. ဖုခုမံၤတဲအီၤလံၤဖိဧၢ, တၢ်တရၢန့ၣ်ဘၣ်ဃးလၢ နသုသ့ၣ်အိၣ်ဝဲအလီၢ်အကျဲန့ၣ် ဒ်သိးဒီးပှၤကူပှၤကညီပှၤလီၤ. တၢ်မ့ၢ်တၢ်လီၤဆီလၢအသုသ့ၣ်န့ၣ်အီၣ်တၢ်သ့သိလီၤ. အသုသ့ၣ်န့ၣ်အီၣ်တၢ်သ့သိ, အသုသ့ၣ်န့ၣ်ဒ်သိးပှၤကူပှၤကညီသ့ၣ်န့ၣ် မ့ၢ်တီဝဲအီၣ်ဝဲလၢာ်ကၠီလီၤ. ဆၣ်ဖိကီၢ်ဖိတၢ်မံၤလၢ်န့ၣ် အီၣ်သ့သိဝဲလီၤနၤ. တၢ်တဲအီၤဒီးဖု, အီၣ်သ့သိဝဲန့ၣ်ဒီး မ့ၢ်အတသးဘၣ်အၢဝဲဧါ. တၢ်တဲအီၤဖုလံ အသးဘၣ်အၢနီတဘျီဝဲလဲၣ်, အသုသ့ၣ်န့ၣ်လၢအမိၢ်ကၠိပာ်ဃာ်လံဒီးအီၣ်တၢ်ကန့ၣ်, အီၣ်တၢ်ကန့ၣ် အီၣ်သ့သိဝဲ ပလဲၤအီၣ်လၢအလီၢ်ပတူၢ်ပှဲၤဝဲ တၢ်တဲအီၤဖုကံ, ဒီးတၢ်တဲအီၤဒီးဖု, အသုသ့ၣ်န့ၣ် မ့ၢ်အအီၣ်တၢ်န့ၣ် မ့ၢ်အတန့ၢ်ဘၣ်တၢ်ဆူးတၢ်ဆါနီတမံၤဧါ. တၢ်တဲအီၤဖုလံ ပှၤတရၢန့ၣ် အကနံသ့ၣ်အကထီသ့ၣ်တဒ်သိးပှၤဧၢ, ပှၤတရၢန့ၣ် နလဲၤထိၣ်သတြီၤဒီးပှၤသ့ဘၣ်, အသုသ့ၣ်အီၣ်တၢ်ဖးန့ၣ်လီၤ တၢ်တဲအီၤဖုကံ, အတဒ်သိးပှၤဘၣ် အကိညါပူၤဘၣ်ဃးလၢအပှံၢ်အကဖုသ့ၣ်န့ၣ် အီၣ်တၢ်သ့သိခးတူၢ်ဝဲန့ၣ် တၢ်တဲအီၤဖုကံ, ဝဲပအီၣ်လၢအလီၢ်ဒီး ပဘှီတအိၣ်လီၤ. တဲသကိးတၢ်ဖဲန့ၣ်တဘ့ၣ်အဖိန့ၣ် ဖုခုမံၤတဲ တၢ်တဲလံၤဖိ ဘၣ်ဃးလၢဝးကလုာ်ဒူၣ်တရၢန့ၣ် နမ့ၢ်တလဲၤဘူးဘၣ်လၢအလီၢ်အကျဲန့ၣ် အသုသ့ၣ်န့ၣ် တမ့ၢ်လၢဟးလူၤဟးဃိနၤက့ၤဘၣ်, အသုသ့ၣ်န့ၣ် ဟးဃုအီၣ်ဃးအီၣ်တၢ်နာ်က့န့ၣ် ဟးဝဲလၢအကွဲးအကွဲး ဟးဝဲလၢအတီၤအတီၤအံၤလီၤ. တဟးကြီကမီၣ်နၤက့ၤဘၣ်, အသုသ့ၣ်ဒီးတဟးဝဲလၢအယံၤအယံၤဘၣ်, ဟးဖဲန့ၣ်ဟးတုာ်ဖျါ ဟးတုာ်ကၠိ ဟးတုာ်ဖျါလီၤ. တမ့ၢ်လၢဟးဒ်သိးပှၤဘၣ်, အသုသ့ၣ်န့ၣ် ဟးဟးလၢအနံၤကျဲအသီကျဲလီၤ. ဝဲဒၣ်ပဟးတထံၣ်န့ၣ်တထံၣ်ဧါ တၢ်တဲဖုကံ, ပကလဲၤတၢ်ထီၣ်ဘးလၢဒီဒီနွံကျဲညါ နဆိကမိၣ်စၢ်ကွၢ်ဒံး. တဘျီန့ၣ်စ့ပၠးဝဲလံၤခွါဖဲန့ၣ် တစဲးဖိတမှဲဖိဒီး အလံၤခွါသ့ၣ်န့ၣ် နၢ်ပၢၢ်ဝဲလီၤ. တတိဘၣ်ဝဲနီတဘျီဘၣ်ဆၣ်သနာ်က့န့ၣ် တဘျီန့ၣ်အသုသ့ၣ်န့ၣ် မံဝဲဖဲန့ၣ် မံဝဲတၢ်တနၤန့ၣ် တၢ်ကီတၢ်ခဲန့ၣ် တၢ်တကဲထီၣ်သးဒီးနီတမံၤဘၣ်. တဘျီန့ၣ် မံဝဲတုၤလၢမုၢ်ဝါထီၣ်န့ၣ် တုၤလၢမုၢ်ဝါထီၣ်တဘျီန့ၣ် အသုသ့ၣ်န့ၣ် တၢ်ပအီၣ်က့ၤဝဲဒၣ်ဘၣ်ဃးလၢ တၢ်အီၣ်လၢဂီၤခီတကျါန့ၣ်, တၢ်အီၣ်လၢဂီၤခီန့ၣ် အိၣ်ဝဲဒၣ်ထိၣ်မံၤညၣ်ဃ့ ဆီမံၤညၣ်ဃ့န့ၣ် ဒ်သိးလၢတကွံမံၤသၣ်သ့ၣ် တၢ်တရၢန့ၣ် လၢတဲသကိးတခါဒီး အပှၤသုသ့ၣ်အီၣ်ဝဲဘှဲဘှဲ, တၢ်မ့ၢ်သးဒီး ပတတဲညီဒီးကဆူးကတၢၢ်ကၠီဖဲလဲၣ်ဘၣ်. ဒီးတုၤလၢအီၣ်တၢ်အီတၢ်ဝံၤန့ၣ် သုသ့ၣ်န့ၣ် ဝံထီၣ်ဝဲကျိဖိဝၣ်ဖိ ထၢဖိမီၢ်ဖိန့ၣ် လဲၤကဒီးဝဲဆူညါန့ၣ် နလဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲတၢ်နံၤပှဲၤန့ၣ် သီပှဲၤန့ၣ်န့ၣ် နတတိၢ်နီၣ်ကီၢ်ဒုၣ် တတိၢ်နီၣ်ကီၢ်ဒါ တတိၢ်နီၣ်ကီၢ်တၢ်အၢတၢ်သီနီတမံၤဘၣ်. ဘၣ်ဆၣ်သနာ်က့န့ၣ် လဲၤဝဲန့ၣ် လၢကျဲခါန့ၣ် ခးန့ၢ်ဝဲက့ၤ နဘၣ်ဃးလၢထီၣ်တံၢ်ထီၣ်မံၤတၢ်ဟိတၢ်ဃီန့ၣ် ပှၤလဲၤဝံဝဲဒုး နညၣ်ဃ့ဒုးတဂၤတပာ်အုနၤ, တဘျီန့ၣ် မ့ၢ်တဲလၢဖုၣ်န့ၣ် တၢ်ထီၣ်ဘးတဘျုးလၢအသီကျဲတဘျီန့ၣ် လဲၤဝဲတုၤမးလၢကယၤအံၤကီၢ်န့ၣ်, တၢ်တဲဝဲတၢ်လၢကယၤအံၤကီၢ်န့ၣ် နအိၣ်ဝဲတုၤလၢမုၢ်မဆါတနံၤလီၤ. ဒီးတၢ်တဲဝဲတၢ်လၢကယၤအံၤကီၢ်န့ၣ် ခဲဘျီပှၤတကိးဝဲလၢကယၤအံၤကီၢ်လၢၤဘၣ်, ပှၤကိးတလဲက့ၤဝဲအမံၤအသၣ် ဒ်သိးဒီးပှၤကိးတလဲက့ၤပှၤကညီအခူအဝ့ၢ်အဟံၣ်အဃီအလီၢ်အကျဲအမံၤအသၣ်လၢပျၢၤလၢညါန့ၣ် ပှၤကညီလၢပျၢၤလၢညါန့ၣ် အိၣ်ဒီးအလိၣ်အပာ်ခူအဝ့ၢ်အလီၢ်အကျဲအထံအကီၢ်အဟံၣ်အဃီလီၤ. ဘၣ်ဆၣ်သနာ်က့ဒီး တလၢပယီၤသ့ၣ် ယိၤသ့ၣ် ကလုာ်လၢအဂၤမၤနၢၤအီၣ်ဃီၣ်တဘျီန့ၣ် လီၤပြံလီၤပြါဒီးအခူအဝ့ၢ်သ့ၣ်န့ၣ် ကိးက့ၤဝဲလၢအသုသ့ၣ် လၢကလုာ်ဂၤကျိာ်လၢာ်ကၠီလီၤ. မ့ၢ်ပယီၤကျိာ်အလၢကျိာ်အဒါကျိာ်လဲၣ်သ့ၣ်ညါဘၣ်နီၤ. အဃိန့ၣ် ဒ်သိးလၢကယၤအံၤကီၢ်သ့ၣ်ကၠါန့ၣ်က့ၤလီၤ. နပှၤကိးတလဲက့ၤဝဲအမံၤအသၣ်န့ၣ် နံၤလၢညါလၢပျၢၤလံ. တဘျီန့ၣ် အသုသ့ၣ်သၢဂၤန့ၣ် ပှၤလဲၤလီၤဝဲတုၤလၢတဝီပူၤနီၤ, ပှၤလဲၤဝဲတုၤန့ၣ်တၢ်ပှၤကရံၣ်နံၤကီၢ်ဧဲ, လဲၤကးဒီးတဲဒီးအါ, မ့မ့ၢ်လၢဖုခုၣ်မံၤအီၤဒီး အတဲဝဲဒၣ်ကယၤကျိာ်တဘၣ်ဘၣ်, တၢ်မ့ၢ်သးဘၣ်ဃးလၢဖးမီရဲၣ်န့ၣ် အတဲဒံးအကျိာ်န့ၣ် တဲဝဲဘၣ်ဒံး ကရံၣ်နံၤအကျိာ်န့ၣ်, အတဲဒံးကယၤကျိာ်န့ၣ် တဲဝဲဘၣ်ဒံး, အဃိန့ၣ် လူၤကးဒီးလူၤကးဒီးအါ, ပှၤတဲန့ၣ် အိၣ်မုာ်, ဘၣ်ဃးလၢဖုဖးဒိၣ်ဖဲန့ၣ်တဂၤန့ၣ် အိၣ်လၢတၢ်ဒီခိၣ်တကပၤန့ၣ်, တဘျီန့ၣ် အသုသ့ၣ်န့ၣ် လဲၤ လဲၤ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 ဝဲတဘ့ၣ်အဖိဒီးလဲၤဝဲတုၤနၤ, ပှၤထံၣ်ဝဲပှၤဟံၣ်ဖးဒိၣ်ဖဲန့ၣ်တဖျၢၣ်န့ၣ်, ဟံၣ်ဖးဒိၣ်ဖဲန့ၣ်တဖျၢၣ်န့ၣ် တၢ်လီၤမုၢ်ဂ့ၤမးနၤဧၢ, မဲထီၣ်မၤဒီးပိာ်သူပိာ်ဝါပိာ်ဘီပိာ်ဂီၤ, မဲထီၣ်မၤဒီးဘဲဂီၤဘဲဝါန့ၣ်, တဘျီန့ၣ် တုၤလၢလဲၤတုၤန့ၣ် ပှၤဖုခုၣ်မံၤန့ၣ်ကိး ဝဲဒိၣ်ဖု, ဝဲဒိၣ်ဖု နကွၢ်လၢဒၢးပူၤအါ တၢ်ပာ်အၢၣ်ထီၣ်လၢပိာ်ခွါသၢဂၤနၤ, တၢ်ပာ်အၢၣ်ထီၣ်လၢပိာ်ခွါသၢဂၤန့ၣ် ကဘၣ်ပှၤ 13 နံၣ် 14 နံၣ်ဖဲန့ၣ်, ကွၢ်ဒီးယၤခီယၤခီ, မတၤတကျါလီၤ မ့ၢ်တသ့ၣ်ညါလီၤ, ဟ့, သုကဲမတၤတဂၤလဲၣ်, ဘၣ်သ့ၣ်ညါသ့ၣ်ခီသုလီၤ. တၢ်မ့ၢ်သးဝဲတဲလၢကယၤကျိာ်နၤ တၢ်မ့ၢ်အက့ၤမၤက့ၤလၢပှၤကညီကျိာ် ယတဲကယၤကျိာ်တဘၣ်နၤ, တဲကယၤကျိာ်တဘၣ်အဃိန့ၣ် မၤလၢပှၤကညီကျိာ်လီၤ. ဖုခုၣ်မံၤတဲအီၤ ဒီးတၢ်တဲအီၤဒီးယဖုအယဲၢ် ဒီးဖုကယၤတအိၣ် ယဒိၣ်ဖုယဒိၣ်ဖု, လၢဒၢးလီၢ်ခံန့ၣ်တၢ်သီ ဝဲ, ဆၢနီၤလဲၣ်, မတၤတဂၤလီၤ. ဖုခုၣ်မံၤကွၢ်ကွၢ် အါ, ဝဲဒိၣ်ဖု, ဝဲဒိၣ်ဖု, သုသ့ၣ်ဖဲန့ၣ်ခံဂၤန့ၣ် ကွၢ်အါသ့ၣ်ညါလိာ်သးဧဲ, တၢ်ဒီတမူဒီတကိးဝဲတဘျီန့ၣ် ဟဲက့ၤညါဖုဖုအ့, ဖုကယၤန့ၣ်တၢ်တီပှဲၤဒီးဒိၣ်ဖု, နတထံၣ်ဘၣ်လၢနတဲာ်တီထီၣ်ဘးလၢအနံၣ်လၢအဆံလံဒီးနတၢ်အံၤ, နပာ်အၢၣ်ထီၣ်လၢဟီဒီး မုၢ်ဖဲလဲၣ်တဘ့ၣ်လဲၣ်, ဟဲဝဲဖျိးနၤလံန့ၣ်, အီ တၢ်တဲအီၤ သ့ၣ်ညါဘၣ် တၢ်တဲအီၤဒိၣ်ဖုဧၢ, နတၢ်ဟူလၢခ့ကန့ၢ်က့ၤ, တၢ်ဟူလၢပှၢ်ကန့ၢ်က့ၤ, တၢ်တဲအီၤ ပှၤဘၣ်ဟဲပၢၢ်ထီၣ်ဝဲသ့, တပၢၢ်ထီၣ်တသ့ဘၣ်နၤ ဘၣ်ပၢၢ်ထီၣ် နတဲသကိးတၢ်ခံန့ၣ်ခံဂၤန့ၣ် ယၤခီယၤခီနၤ, လီၤဒုး မ့ၢ်ဖုကယၤန့ၣ်ကွၢ်ဝဲဒၣ်ဘၣ်ဃးလၢဖးမီၢ်န့ၣ် ဖးလီၤဒ်န့ၣ် ကွၢ်ကွၢ်ကွၢ်လီၤဒုး ကးဝဲဖုခုၣ်မံၤနၤ အါ တၢ်တဲအီၤဒိၣ်ဖု, ပှ့ၤဒီးပှၤခံဂၤန့ၣ် နပျဲၢ်ဧါ, တၢ်တဲအီၤပှၤခံဂၤန့ၣ် ယပျဲၢ် ယလံၤမး, အီ ဒီးဖုခုၣ်မံၤကွၢ်ဒီး တၢ်တဲအီၤဒိၣ်ဖု, ဒီးအယဲၢ် လၢပှၤဖိသၣ်လၢဒဲပူၤသၢဂၤန့ၣ် နပျဲၢ်ဧါ, တၢ်တဲအီၤယပျဲၢ် ယလံၤဖိလီၤမး ပှၤသၢဂၤန့ၣ် ပှၤတဘျီန့ၣ်ထီၣ်ဝဲလၢဒၢးပူၤန့ၣ် ပှၤဖိသၣ်သၢဂၤန့ၣ် အီ ကွၢ်ပှၤသ့ၣ်ညါသ့ၣ်ခီလိာ်သးဒီးဖု, က့ၤမၤန့ၢ်ဝဲထံချီဖိနိချီဖိ ဃဲဃဲဟဲပာ်လီၤဝဲဒီး နဒီးသ့ၣ်သူဝၣ်သးအီခုၣ်အီကဘၣ်သးဧဲ, ပှၤတဘျီန့ၣ် ဒ်သိးလၢမိၤဆိဖးမီၢ်ရဲၣ်ဒီးဖးလီၤဒ်န့ၣ် ပှၤသုသ့ၣ်သၢဂၤန့ၣ် ဟဲဝံဝဲတၢ်တရၢန့ၣ် ပှၤဟ့ၣ်လီၤဝဲဒၣ်ဖိသၣ်သၢဂၤန့ၣ် ကွၢ်ဒ်မ့ၢ်အီၤဒ်ကတူၢ်တဘျုးလၢ်လၢ်နၤ, ပှၤတဘျီန့ၣ်တဲတသ့လၢၤဘၣ်, အသုသ့ၣ်န့ၣ် ပှၤထံၣ်လိာ်သးဒီဒိၣ်ဖုဖဲန့ၣ်ခံဂၤ ဒီသကိးဖဲန့ၣ်ခံဂၤန့ၣ် သူၣ်ခုသးခုဝဲနၤ, နတဲတဲသကိးန့ၣ် နတဲဒီဟါတၢ်တဲဝဲ တဲဖးန့ၣ်, မ့မ့ၢ်လၢဖုခုၣ်မံၤခီဒုး တကိးခွါ ဖုကယၤဂၤန့ၣ် အတဲဝဲကညီကျိာ်ဘၣ်ဒုးဘၣ်ကၢနၤက့နၤ ဘၣ်ဆၣ်သနာ်က့ဒ်သိးလၢဘၣ်တလီၤတံၢ်လီၤဆဲး ဒ်သိးလၢကဘၣ်ဘျဲးဘျဲးဘျီဘျီဒ်တမ့ၢ်ဘၣ်. တဲဝဲဘၣ်မး ဖဲန့ၣ်အီၣ်မ့ၤအီထံဝံၤ ဖဲန့ၣ်နၢ်ပၢၢ်သ့တဲဆၢသ့ကနၣ်ဘၣ်ကန့ၣ် ဒီးတဲအါန့ၣ် တုၤမးလၢမုၢ်ဟါတုၤန့ၣ် ဒီးတုၤလၢမုၢ်ဟါတုၤဘျီန့ၣ် ဖု အဝဲအကယၤဖုကယၤန့ၣ် အလံၤခွါဖဲန့ၣ်သၢဂၤန့ၣ် တၢ်က့ၤလီၤဝဲလၢတဝီပူၤန့ၣ် ဒီးဖုကုၢ်မ့ၢ်တဲအီၤဒီး တၢ်တဲအီၤဒီးဖျဲးတၢ်ဖု ဒီးနလံၤခွါသၢဂၤအံၤ တဲတဲဒၣ်မုၢ်ဟါလီၤတုၤဒီး က့ၤလီၤမးလၢတဝီပူၤ တၢ်တဲအီၤယလံၤခွါသၢဂၤအံၤ ပှၤခိးတဝီဝဲ ပှၤသၢဂၤအံၤ ပှၤခိးတဝီမး ဒီး နတၢ်န့ၣ်ဖိသၣ်ဒီး ခိးတဝီကနၤလၢ် ပှၤသၢဂၤအံၤ ဖိသၣ်နီတဘျီဝဲလဲၣ် တၢ်တဲအီၤဖုကံ တၢ်တဲအီၤဒိးဖု ဖိသၣ်လၢအဘ့ၣ်ခိၣ်လၢအသးနံၣ်လီၤ အကိာ်ပူၤဖိသၣ်နီတဘျီဘၣ် ယဂ့ၢ်ယကျိၤနတသ့ၣ်ညါအီၤ ပပိာ်လီၤခံယီၢ်လီၤလီၤလၢညါဖးန့ၣ်လီၤဒီး တၢ်တဲအီၤသ့ၣ်ညါသ့ၣ်ညါ တၢ်တဲအီၤဒီးတမံၤဂ့ၤတမံၤဂ့ၤဖျဲး ဒီးလၢနပှၤဖိဖဲခံဂၤမး တဲတဲဒီးနပှၤ ပှၤတၢ်တဲ နဲနကဲသရၣ်နၤအံၤနဖးန့ၢ်က့ၤနီၤ ပှၤဘၣ်ဃးလၢနလံၤခံဂၤဒီး ပှၤခံဂၤဒီး နပှၤဃးဃ့နကကွၢ်လၢအပိာ် ပှၤခံဂၤပှၤဃးဃ့ တဲတဲတဲတဘျီဖိဒီး ဖုကယၤလဲၤန့ၢ်ဝဲဃဲးပၢ်ဝါဖဲန့ၣ်တဘ့ၣ်နၤ ဖးပျဲၢ်လဲၤန့ၢ်ဝဲဃဲးပၢ်ဝါဖဲန့ၣ်တဘ့ၣ်န့ၣ် ဟဲက့ၤဃီၤလၢဖိသၣ်ဖဲန့ၣ်ခံဂၤလီၢ်ခံဂၤလီၤညါမး ဖးမီၤဒီးချါဃံန့ၣ် ထူထူထူသၢထံၣ် ဖးလီၤဒံးအချါဃံန့ၣ် ထူထူထူဖဲန့ၣ်သၢထံၣ် လၢန့ၣ်ခံဂၤပှၤကျီဒီးဃဲးဖးအုမးဆၢဖုနၤ ပှၤလၢန့ၣ်ဖုကယၤန့ၣ်နီၤ ဟၢဟၢဟၢန့ၣ် ပှၤ ထံဆးထံဆး အဝဲမး ကိးလၢပျဲၢ်သ့န့ၣ် ဝဲဖးပျဲၢ်ကွၢ်ဝဲဒၣ်ဖုခုမံမဲာ်ကျါလီၤခိၣ်ကျဲကျဲ နခီပညီဒုးကတဲဝဲန့ၣ်ဒုး နန့ၢ်မးနပျဲၢ်နမါန့ၣ် နပျဲၢ်တၢ်အူတၢ်ပီတၢ်ဂ့ၤတၢ်ဝါဒုး ဖးန့ၢ်န့ၣ် တခီခီလၢတဲလိာ်သးဒ်န့ၣ် ဝံၤတဘျီန့ၣ် တဲသကိးတၢ်ဖဲန့ၣ်တတီၤဖိနၤ ဘၣ်ဃးလၢ ဖုခုမံန့ၣ်တဲအီၤ ပှၤတၢ်တဲတမံၤဘၣ်နၤ ဒိးဖုဧၢ, ယဟဲဟးလၢနအိၣ်ဝဲဒုး တမ့ၢ်လၢအဂုၤအဂၤနီတပူၤဘၣ်, ယဟဲဟးကၢန့ၣ် ယလံၤခွါဖဲခံဂၤမး, ဘၣ်သ့ၣ်သ့ၣ်ဒီး ပှၤခံဂၤအံၤခါဆူညါဒီး ယအဲၣ်ဒိးလၢမၤလိတၢ်အူတၢ်ပီလၢနအိၣ်, ဘၣ်မနုၤအဃိလဲၣ် တၢ်တဲအီၤ ယသ့ၣ်ညါလီၤ တၢ်တဲအီၤခွါ, ဒိးဖု, နဲဒၣ်ဒုးနန့ၢ်ဘၣ်တၢ်ဂ့ၤတၢ်ဝါလၢ ဖုသရၣ်ဖုအသ့ၣ်အိၣ်လၢညါန့ၣ်, လၢပဂီၢ်ဆံးတခါန့ၣ် နအိၣ်ဒီးယံၤဖုတယဲၢ်ဖိ, အဃိန့ၣ်နသ့ၣ်ညါတၢ်အါ, အဃိန့ၣ် မ့ၢ်နမၤလိအီၤ နမၤလိကသ့ဧါ, နမၤလိအီၤမ့ၢ်ဝံၤမးဒီး ယမ့ၢ်ဘၣ်မၤလိဒီး ယကမၤလိက့ၤအီၤလၢခံ, ဖုကယၤန့ၣ်ကွၢ်တၢ်ဃဲဃဲ, တၢ်တဲအီၤသ့ဒုးသ့လီၤမ့ၢ် နလံၤခွါခံ, ယကွၢ်ဒီးပှၤကနၤနၤ ဘၣ်ဆၣ်သနာ်က့န့ၣ် တၢ်တဲအီၤ နကဘၣ်မၢအိၣ်ဒီးယၤနီတနံၣ်ခံနံၣ်ဧါဖဲန့ၣ်သု, ဒီးနမၤလၢတဘျီဃီတသီဃီဒုး အဆင်တပြေဘၣ်. ဘၣ်မနုၤဃိလဲၣ် တၢ်တဲအီၤ နလံၤခွါခံခံဂၤအံၤ, ယကွၢ်ပှၤဆူညါအံၤန့ၣ် ပှၤခံဂၤအံၤကဖျိထံအီၤကီး, အဃိန့ၣ်ဒီး ယအဲၣ်ဒိးမၤလိအီၤတၢ်လၢယအဲၣ်ဒိးမၤလိအီၤတရၢန့ၣ် လၢလါပှဲၤလီၤ. တၢ်အူတၢ်ပီန့ၣ် ယကမၢအရူးဝဲလၢလါပှဲၤ ယကမၤလိအီၤလၢလါပှဲၤလီၤ. အဃိန့ၣ်ဒီး တလါမးယကမၤလိအီၤတဘျီလီၤ. နဆိကမိၣ်ဆိကမးဒ်လဲၣ်, မ့ၢ်နမၢအအိၣ်ဒီးယၤလၢ နတၢ်နံၣ်အါလါအါတီၢ်ပူၤန့ၣ် မ့ၢ်နမၢအီၤသ့က့ၤဧါနၤ တၢ်တဲအီၤဒိးဖု, နမၢအီၤမ့ၢ်သ့ဒီး နဖးန့ၢ်လီၤ. ပှၤတဘျီန့ၣ် ဖုခုမ့ၢ်န့ၣ်ကနၣ်ဒီးယၤခီယၤခီ, တၢ်တဲအီၤဒီးသ့ၣ်ညါနၤ, ဒီးကွၢ်လၢကစၢ်ယၤန့ၣ်ခါ, တဘျီန့ၣ် တၢ်တဲဝဲဒၣ် ဖုခုမ့ၢ်န့ၣ် တဲသကိးက့ၤဒၣ်အလံၤခွါဖဲန့ၣ်ခံဂၤန့ၣ် အလံၤခွါဖဲန့ၣ်ခံဂၤဒီး တၢ်တဲအီၤသ့ၣ်ညါ ဖုကွၢ်လၢနၤသ့ နအိၣ်မ့ၢ်သ့ နက့ၤမ့ၢ်သ့တဂၤဒုဒီး တၢ်ဂ့ၢ်ကီတအိၣ်ဘၣ်. ဖုခုမ့ၢ်ဒဲခိၣ်သးဃံကျါတၢ်တဲအီၤ ယလံၤဖိ, ဖုကဲလၢသုသရၣ်ညါန့ၣ် သုဘၣ်တဲဖုလၢအိၣ်တသ့ အါ ဖုအိၣ်သ့ဝဲသ့ ဘၣ်ဆ့ၣ်နီၤမံၤဝဲလဲၣ်မ့ၢ်ဧါ, ဘုဖိဟုဖိဒီဒူၣ် တၢ်ဂ့ၢ်ကီအိၣ်ဘၣ်. နတဲသကိးတၢ်ဖဲန့ၣ်ဝံၤန့ၣ် ဖုခုမံၤန့ၣ်အိၣ်ဝဲဒၣ်ဒီးအတကိးခွါဖုကယၤဖဲန့ၣ်ထီၣ်ဘးတနွံ, ထီၣ်ဘးတနွံန့ၣ် ဘၣ်လၢနွံသီတသီန့ၣ် ကဲဝဲဒၣ်လါပှဲၤပှဲၤဂၤ, ဘၣ်လၢလါပှဲၤပှဲၤန့ၣ် ဖုကယၤန့ၣ် နတဲဝဲဒၣ်ကဲတၢ်တဲအီၤအံၤန့ၣ် ဒိးဖုဧၢ, နမ့ၢ်က့ၤန့ၣ်က့ၤလၢတၢ်တနၤအံၤ, နက့ၤသ့လီၤတၢ်တနၤအံၤ နက့ၤတုၤလီၤ. ဖုခုမံၤတဲမ့ၢ်က့ၤဘၣ်က့ၤတၢ်တနၤအံၤ, တဲလီၤသးဖဲန့ၣ် ယၤခီယၤခီဒီး အဝဲဖုခုမံၤန့ၣ် ယၤထီၣ်ဝဲတဘျုးဖဲန့ၣ်ခဲလၢာ်ခဲဆ့န့ၣ်ခံယၤ ဒ်လီၤဝဲသံဖဲန့ၣ်ခံခွး, ဖးဖျဲၣ်တဲကဲဖုလံၤဧၢ, တမံၤဂ့ၤတမံၤဂ့ၤနီၤ အံၤဒုဒီးဖုဒီးဖုစံးအိၣ်ဒီးန ဖုဒိၣ်ဖုဖဲနီၤတတဲာ်တတီၤ အိၣ်ထီၣ်ဘးစှၤနံၣ်စှၤလါကမၤလိသုလၢတၢ်ကူၣ်ဘၣ်ကူၣ်သ့, နဖုတဲတၢ်ဒီးတၢ်ဟ့ၣ်လီၤသုသ့ၣ်ခဲန့ၣ်ခံဂၤန့ၣ်, ဒီးတဘျီန့ၣ် ဖုခုမံၤန့ၣ်စံၣ်လီၤဒၢးချၢဃံလဲၣ်, စံၣ်လီၤဒၢးချၢဃံဖဲန့ၣ်တတီၤဖိလဲၣ်, တၢ်ခဲကျါန့ၣ် တၢ်သီၣ်ဃီဃာ်ဃီဃာ်တဘ့ၣ်အဖိန့ၣ် သုသ့ၣ်နၢ်ဟူဝဲလၢဘီၣ်သိၣ်ကလုၢ်နၤဧၢ, သ့ၣ်သ့ၣ်နးနးဟူဝဲလၢ ဘီၣ်သိၣ်ကလုာ်နၤ, ဘီၣ်သိၣ်ကလုာ်ကိးသီၣ်လၢဒၢးခီၣ်ထံးလီၤလဲၣ်, ကိးသီၣ်လၢဒၢးခီၣ်ထံးဒီး, တၢ်မ့ၢ်သးဒီး ခီဖျိလၢအိၣ်ဒီးဖုကယၤဖဲန့ၣ်အဃိဒီး အသုသ့ၣ်န့ၣ် တပျံၤတၢ်စ့ဘၣ်, ဘၣ်ဃးလၢဖးမီၢ်ရဲၣ်ဒီးဖးလီၤဒံးန့ၣ်, ဒီးကွၢ်မဲာ်ညါဖဲန့ၣ် အိၣ်ဒီးဖိသၣ်ဖဲန့ၣ်သၢဂၤလၢဒဲမဲာ်ညါန့ၣ်, တဘျီန့ၣ် ဖုခုၣ်မံၤန့ၣ်, အနီၢ်ကီၢ်န့ၣ် ဖုခုၣ်မံၤန့ၣ် ကိးဝဲဘီၣ်သိၣ်မးနီၤ, ဖုခုၣ်မံၤန့ၣ် ကိးဝဲဘီၣ်သိၣ်န့ၣ်, အဒိးဝဲဒၣ်က့ၤလၢဘီၣ်သိၣ်လီၤ, တၢ်ထီၣ်ဘးဒီးဒီနွံကျဲအက့ၤလၢဘီၣ်သိၣ်သ့ၣ်ချ့လီၤဒံးဧါ, တနၢ်မုာ်တုၤလီၤ. တဘျီန့ၣ် ဖုခုၣ်မံၤန့ၣ် တၢ်တဲဝဲ ဒိးထီၣ်ဝဲဘီၣ်သိၣ်ဖဲန့ၣ်တဒုန့ၣ်, ဘီၣ်သိၣ်တဒုန့ၣ် တမ့ၢ်ဒ်သိးဒီးဘီၣ်သိၣ်မုၢ်ဆ့ၣ်မုၢ်ဂီၤ ဘီၣ်သိၣ်ခူပူၤပှၢ်ဘၣ်, ကဲဝဲဘီၣ်သိၣ်ဝံဘီၣ်သိၣ်နါ, ဒ်သိးလၢပှၤကညီလၢ အမၤဝဲဒၣ် ဘီၣ်သိၣ်အတၢ်အူတၢ်ပီတၢ်ပံတၢ်ကျၢၤ ဘီၣ်သိၣ်အတရၢန့ၣ်သ့ၣ်, ခီဖျိသုသ့ၣ်သံန့ၣ် အဝံအကလၤန့ၣ်အိၣ်ဒံးလၢဒူလၢၢ်ခိၣ်အဃိန့ၣ်, ဖုခုၣ်မံၤန့ၣ်ကိးဝဲတၢ်တရၢန့ၣ်, ဒီပုၢ်ဒီဝဲၢ်သ့ၣ် တၢ်တရၢန့ၣ်ကဲဝဲတၢ်နီၢ်ကီၢ်လီၤ. အတၢ်လၢအတၢ်အူတၢ်ပီတၢ်ကိးတရၢန့ၣ်အိၣ်ဒၣ်သၢဖျၢၣ်လီၤ. နကိးမ့ၢ်ဘၣ်န့ၣ်ဟဲလီၤ, ဘၣ်ဆၣ်သနာ်က့န့ၣ် တၢ်တရၢန့ၣ် ပှၤတကိးကြီဘၣ်. ဘၣ်မနုၤအဃိလဲၣ် နပျၢ်က့ၤအီၤမ့ၢ်တဘၣ်န့ၣ် အဝဲအီၣ်တပှၢ်တၢၢ်နၤလီၤ, တၢ်တရၢန့ၣ် အအီၣ်မူဒံးအီၣ်သံသိနၤလီၤနၤဧၢ. အဃိန့ၣ်န့ၣ် တၢ်တရၢန့ၣ်ဆူၣ်တၢ်မး, ပှၤကိးဝဲလၢ ပှၤကိးဘီၣ်သိၣ်, ပှၤကိးဘီၣ်သိၣ်န့ၣ် တၢ်အူတၢ်ပီန့ၣ်အိၣ်ခံဖျၢၣ်သၢဖျၢၣ်လီၤ. နဘၣ်ရူးပျၢ်က့ၤအီၤမ့ၢ်ဘၣ်ဃီ, မ့ၢ်တဘၣ်အီၤဒ်အီၣ်နၤလီၤ. နဘၣ်မၤန့ၢ်ဆါမ့ၢ်ဘၣ်က့ၤတၢ်တရၢန့ၣ်, နဘၣ်မၤန့ၢ်အီၤ မ့မ့ၢ်သံခိၣ်ထံန့ၣ်သံခိၣ်ထံ, မ့မ့ၢ်တဘျးတၢ်ခါညါန့ၣ်တၢ်ခါညါ, နဘၣ်မၤန့ၢ်အီၤကနၤယံာ်လီၤ, နမၤတဘၣ်ဝဲကျဲနၤယံာ်လီၤ တၢ်တရၢန့ၣ်, မၤတဂ့ၤလီၤပျံၤတၢ်ယဲယပျံၤဒံး. ဘၣ်ဘျီန့ၣ် တုၤလၢဖုခုၣ်မံၤက့ၤခံကဒၢလၢန့ၣ် ဖုကယဲၢ်န့ၣ် တၢ်တဲဝဲကဲ တၢ်တဲဖုလံၤဧၢ, သုခံဂၤဒ်သုအိၣ်ဒီးဖုန့ၣ် သုကဘၣ်မၤလိသုနၢ်အံၤန့ၣ် ဖုကမၤလိနသုလၢတၢ်ဂ့ၤတၢ်ဝါအီၤ, ဖုကမၤလိနသုတလါန့ၣ် ဖုကမၤလိသုတဘျီလီၤ. တဘျီန့ၣ် ဖုကမၤလိသုတနၤလီၤ. တနၤန့ၣ် ဖုကမၤလၢလါပှဲၤသုနၢ်ဟူဧါ. တဘျီန့ၣ်န့ၣ် သုသ့ၣ်န့ၣ် အိၣ်ဝဲဒၣ်ဒီးဖုကယဲၢ်န့ၣ်, အိၣ်ဝဲဒၣ်ဒီးဖုကယဲၢ်န့ၣ် နမ့ၢ်ဘၣ်ဃးလၢဖိသၣ်သၢန့ၣ် တၢ်တဲဝဲဒၣ်ပှၤ မုၢ်ဆါခီန့ၣ် တအိၣ်လၢဒၢးလၢလီၢ်ကကြီဘၣ်. လဲၤလီၤလၢဒူပူၤတဝီပူၤန့ၣ် မ့ၢ်ဟးဆှၢတၢ်ခိၣ်ဧါ ဆှၢတၢ်ဃၢၤဧါ တဲတသ့ဘၣ်. နဟးဝ့ၤဟးဝီၤလၢဒူပူၤတဝီပူၤန့ၣ်, ဒီးမ့မ့ၢ်လၢ ဖးလီၤဒံးဒီးဖးမီၢ်ရဲၣ်န့ၣ်, အသုသ့ၣ်မုၢ်ဆါခီနာ်က့န့ၣ် တၢ်တဲဝဲအါတုၤလၢဟဲအိၣ်ဝဲန့ၣ်ပံၣ်လီၤဒီး ကွၢ်လီၤမဲာ်သၢဂၤဒီးဖုကယဲၢ်န့ၣ် ပှၤဟးဃုအီၣ်ဃာ်လီၤယလီၤနၤဧၢ. နဃုအီၣ်ဃာ်န့ၣ်, မ့ၢ်အခးအီၣ်ဝဲလံာ်လူၢ်နိဃဲ ခးအီၣ်ဝဲတၢ်ဟိတၢ်ဃီထီတံၢ်ထီမံၤန့ၣ် ပှၤ တပျ့ၤတပျ့ၤတပျ့ၤန့ၣ် တၢ်တဲဝဲထီၣ်ဘးဖဲန့ၣ် တလါန့ၣ်, တၢ်တလါန့ၣ်ဘၣ်ဒီးလၢ တၢ်တနၤန့ၣ်, တၢ်တနၤန့ၣ်ဘၣ်လၢလါပှဲၤန့ၣ်, ဘၣ်လၢလါပှဲၤန့ၣ်, ဖုကယဲၢ်ကိးဒီးသုသ့ၣ်ခံန့ၣ်ခံဂၤနၤဧၢ, ဖုကယဲၢ်ကိးဒီးသုသ့ၣ်ခံန့ၣ်ခံဂၤန့ၣ်, လဲၤဝဲလၢပှၢ်ပူၤန့ၣ်, လဲၤလၢပှၢ်လီၤန့ၣ်, မ့ၢ်တဲလၢဖုန့ၣ် ဖုကယဲၢ်န့ၣ် မၤလိသုသ့ၣ်လၢတၢ်အူတၢ်ပီနၤဧၢ. ဖုကယဲၢ်န့ၣ် မၤလိသုသ့ၣ်တၢ်အူတၢ်ပီလၢချၢၣ်ဖးဒိၣ်ခီၣ်ထံးန့ၣ်, လၢချၢၣ်ဖးဒိၣ်ခီၣ်ထံးန့ၣ်, တခီမ့ၢ်လၢမုၢ်ဟါလီၤန့ၣ်, နဖုကယဲၢ်န့ၣ် မၤလိသုသ့ၣ်ခံန့ၣ်ခံဂၤန့ၣ် တၢ်အူတၢ်ပီန့ၣ် တၢ်တဲဝဲတဘိဃီလီၤ. တၢ်အူတၢ်ပီတရၢန့ၣ် တမ့ၢ်လၢအသးဖျၢၣ်ထီဘၣ်, အိၣ်ဒၣ်ဖဲန့ၣ်သၢဖျၢၣ်ဒီးနွံဖျၢၣ်လီၤ. ဒီးတဘျီန့ၣ် ဖုကယဲၢ်န့ၣ် မၤလိဝဲသုသ့ၣ်န့ၣ်, နတၢ်တၢ်အူတၢ်တရၢန့ၣ် တၢ်ဖျၢၣ်ဖုၣ်လီၤအဃိန့ၣ် ပှၤတနၤန့ၣ် မၤလိဝဲဘၣ်တဘျုးလၢဖျၢၣ်ညါက့နၤ. ဘျီန့ၣ်, တၢ်အိၣ်ဝဲတုၤဒီးတနၤမုၢ်ဝါန့ၣ်, ပှၤတၢ်တနၤတီၢ်ပူၤန့ၣ် မၤလိဝဲတၢ်န့ၣ်တဲတသ့ဘၣ်. အသုသ့ၣ်ခံန့ၣ်ခံဂၤဒုး န့ၢ်ဝဲတဘျုးလၢဖျၢၣ်ညါက့ၤ, အဖုန့ၣ်မၤလိအီၤတကွဲးဃီတမျိုးဃီလီၤ. ဒီးတၢ်တဲဝဲတၢ်လၢဖုကယဲၢ်မၤလိဝဲသုသ့ၣ်တၢ်အူတၢ်ပီတရၢန့ၣ်, တမ့ၢ်ဒ်သိးလၢ ဘ့ဒီမုၢ်ဆ့ၣ်မုၢ်ဂီၤဘၣ်. ဒ်သိးလၢပှၤကျီဘၣ်ပှၤစုပှၤခီၣ်သ့ၣ်သီၣ်တဲာ်အါအါ အိၣ်တ့ၢ်ကဲဘူးဘၣ်ဘူးက့ၤဝဲဒ်လဲၣ်န့ၣ်, လၢဖုကယဲၢ်န့ၣ် မၤလိဘၣ်အသုသ့ၣ်လၢအဆူၣ်ဆူၣ်နၤ, ဒ်သိးမ့ၢ်ဟးလၢခူပူၤပှၢ်ပူၤ မ့ၢ်တိဒုၣ်တိဒါန့ၣ်, ဒ်သိးလၢထိၣ်လီၤမၤသးသ့, န့ၣ် ပှၤဖုကယဲၢ်န့ၣ် မၤလိဘၣ်အသုသ့ၣ်န့ၣ်, တၢ်တဲဝဲဒၣ်တလါဘၣ်တလါ, တလါဘၣ်တလါန့ၣ် တလါတဘျီ တလါတဘျီ ဘၣ်လၢလါပှဲၤလါပှဲၤန့ၣ်, ဖုကယဲၢ်မၤလိဘၣ်အသုသ့ၣ်မၤလီၤ. ဒီးတပျ့ၤ, တပျ့ၤတပျ့ၤန့ၣ် တၢ်တဲဝဲပှၤထီၣ်ဘးတဘျုးလၢနံၣ်နၤ မ့ၢ်တဲလၢဖုန့ၣ်, အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် အိၣ်ဒီးဖုကယဲၢ်န့ၣ် တမၤဖိမၤမါဘၣ်, တလဲၤလီၤကကြီလၢဒူသဝီပူၤယံၤဘၣ်, မ့ၢ်တဟးလၢပှၢ်ပူၤတဘျီဟးတဘျီလီၤ. ဒီးအိၣ်ဝဲဒၣ်ဒီးဖုကယဲၢ်န့ၣ် တုၤမးလၢ အသးနံၤန့ၣ်အိၣ်မးနံၣ် 30 နၤ ခံဂၤဒဲးန့ၣ်, အသးနံၤတခွ့တခိးလိာ်သးလီၤ. တုၤလၢအသးနံၤအိၣ်နံၣ် 30 ဘျီန့ၣ်, ပှၤဒ်သိးလၢဖုကယဲၢ်ဒုး နသးပှၢ်ထီၣ်ဖးဒိၣ်ညါက့ၤ, တဘျီဘျီန့ၣ်, တၢ်တနံၤန့ၣ် ဖုကယဲၢ်န့ၣ် တၢ်တဲအီၤပှၤ တၢ်တဲအီၤဖုလံၤဧၢ, သုခံဂၤအံၤန့ၣ်နီၤ ပှၤဖုဒုးမၤလိနသုလၢတၢ်အူတၢ်ပီဒုး ဘၣ်ဃးလၢ တၢ်ခူသူၣ်ခူလံၣ်တရၢဒုး လၢအရ့ဒိၣ်တရၢဒုး ဖုတဲပၠးနသုလၢာ်လံ. ဖုအိၣ်ဒီး သုအိၣ်ဒီးဖုန့ၣ် တၢ်နံၣ်ယၤလၢအါလံ. အဃိန့ၣ်သုကဘၣ်က့ၤလီၤ. မ့မ့ၢ်လၢတၢ်လၢအအိၣ်လီၤတဲာ်လၢအဂုၤအဂၤတရၢန့ၣ် ဖုခုၣ်မံၤန့ၣ် မၤလိနသုသ့လီၤ. ကဲ, က့ၤအီၤတခီ, သုကဘၣ်က့ၤကွၢ်ဟံၣ်က့ၤကွၢ်ဃီဒံး, မ့မ့ၢ်လၢဖုအိၣ်တၢ်လီၢ်တၢ်ကျဲဖဲဒုး တလိၣ်ဘၣ်ယိၣ်ဘၣ်ဘှီတဂ့ၤ. ဖုန့ၣ်ဖုအိၣ်ဒီးဖုဒံၣ်ဖုဖိဖုဖိဖုလံၤဖဲဒီဒူၣ်, ထံန့ၣ်ပှၤဖးန့ၣ်လီၤ. အဃိန့ၣ် ဘၣ်ဃးလၢတၢ်ကဟဲမၤအၢမၤလိာ်ဘၣ်န့ၣ် တအိၣ်ကြီဘၣ်. ကဲ, က့ၤအီၤ. တဘျီန့ၣ်တၢ်တဲဝဲဒၣ်ပှၤသုသ့ၣ်န့ၣ် မၤလိတၢ်အူတၢ်ပီန့ၣ် ဒ်သိးလၢပှၤကိးဘီၣ်သိၣ်သ့ၣ် ဒီဘီၣ်သိၣ်သ့ၣ် အဖု ဖုကယၤမၤလိပယီၤဖးန့ၣ်လီၤနၤဧၢ. ဒီးတဘျီန့ၣ်န့ၣ် အသုသ့ၣ်န့ၣ် ပှၤမၤန့ၢ်ဝဲဖိဆံၣ်တယီ, မၤန့ၢ်ဝဲကလီကလီဝါသ့ၣ်, ပှၤကလီလီၤက့ၤဖုကယၤလံ. တုၤလၢကလီလီၤက့ၤဖုကယၤဝံၤန့ၣ် ဖုကယၤန့ၣ် ထုကဖၣ်သးကမီၤန့ၢ်အီၤတၢ်ဃဲးဃဲးဝံၤန့ၣ် တၢ်တဲအီၤဖုဧၢ, အန့ၣ် အဝဲမ့မ့ၢ်လၢခဲဂီၤဒုးပဘၣ်က့ၤလီၤ. ဒီးတဘျီန့ၣ် တၢ်သုသ့ၣ်န့ၣ် ကတဲာ်ကတီၤဒီးက့ၤကျိချံပှၤသးဝံၤန့ၣ် သုသ့ၣ်န့ၣ် ဟဲက့ၤဝဲနၤ, ဟဲက့ၤ ဟဲက့ၤ ဟဲက့ၤန့ၣ် တလၢက့ၤဝဲဒၣ်ဖုကယၤဒၢး, တလၢက့ၤဖုကယၤဒၢးလီၤန့ၣ် ပှၤသုသ့ၣ်ခံန့ၣ်ခံဂၤန့ၣ် ကွၢ်လီၤမဲာ် ဟဲက့ၤတဲသကိးတၢ်ဃဲး, တၢ်တဲအီၤပှၤခွါ ပဟဲလၢညါခါပိာ် 20 ဘျဲၣ်ဒီး တဘျီညါတုၤမးလၢ ပသးနံၣ်အိၣ်န့ၣ် 30 ဘျီဒီး ပညါအိၣ်ထီၣ်လံ တဘျီညါ. တၢ်တဲအီၤခွါဧၢ, ညါအိၣ်ထီၣ်ဝဲသ့တၢ်နံၣ် 30 လံ, ဒီးနကထိၣ်သတြီၤလၢ 20 ဘျဲၣ်လၢညါခါသ့ဝဲလဲၣ်, တၢ်ပဟဲအိၣ်ဒီးဖုတံၢ်တၢ်တဘျုးလၢနံၣ်လၢလါညါဒီး တၢ်တဲအီၤပှၤကၠီ, မ့ၢ်ဘၣ်ဃးလၢနၤဒီးယၤခံဂၤန့ၣ် ပှၤပန့ၢ်ဘၣ်တၢ်ဂ့ၤတၢ်ဝါ ပမၤန့ၢ်တၢ်အူတၢ်ပီတရၢဒုး တၢ်တမျိုးဃီဒ်သိးသိးလီၤ. ကဲတၢ်တဲအီၤကၠီဧၢ, ခွါဧၢ, နၤဒီးယၤဒုး ပကဘၣ်အီသံးစၢ်, ပကဘၣ်ဆဲးသွံၣ်အီညါနၤဧၢ, စးထီၣ်မုၢ်တနံၤဒီးဆူညါန့ၣ် ပတအံးလီၤဆီက့လိာ်သးနီတဘျီဘၣ်, ပတအံးလီၤဆီက့ထီဒုၣ်ထီဒါလိာ်သးနီတဘျီဘၣ်. နမ့ၢ်တဲန့ၣ် ယကဒုးလီၤ, ယမ့ၢ်တဲန့ၣ် နကဒုးလီၤ, ပဆဲးသွံၣ်အီညါမၤဘူးဧါ. တၢ်တဲအီၤခွါ, တဘူးဒ်လဲၣ် ဘူးဝဲသ့. တဘျီန့ၣ် ဖးလီၤဒံးန့ၣ် အဝဲကျီန့ၢ်ဝဲဝၣ်ပီၤဖဲန့ၣ်တပီၤ, ကျီန့ၢ်ဝၣ်ပီၤတပီၤန့ၣ် ပှၤဟဲက့ၤတိၢ်ဝဲထံဖိကျိတဘိနၤ, တိၢ်ဝဲထံကျိတဘိတဘိန့ၣ် ဘျၢၣ်န့ၢ်ထံဝဲန့ၣ်တခွး, ဝံၤန့ၣ် သုသ့ၣ်န့ၣ် ကူးလီၤဝဲစုဒ့သွံၣ်နၤဧၢ, ကူးလီၤဝဲစုဒ့သွံၣ်ဖဲန့ၣ်ခံဂၤန့ၣ်ဝံၤန့ၣ် ကဲကျီညါဝဲတမ့ၢ်လၢအါအါတမ့ၢ်ဘၣ်ဒီး တဂၤတစဲးမ့ၢ်နီၤ, ဝံၤန့ၣ် အသုသ့ၣ်န့ၣ် ကျဲၤကျီဝဲဒၣ်ထံဂၤန့ၣ် ကြီကြီကြီဝံၤန့ၣ် တဘ့ၣ်အဖိန့ၣ် ပှၤအီဝဲဖဲန့ၣ်တဂၤတကုာ်, အန့ၣ်ပှၤကိးလၢပှၤဆဲးသွံၣ်အီညါစ့စ့, နၤအီယသွံၣ်ဘူး ယအီနသွံၣ်ဘူး သွံၣ်ခံဂၤန့ၣ် ကျဲၤကျီလိာ်သး, အသုသ့ၣ်န့ၣ် မၤဝဲတၢ်အၢၣ်လီၤအီလီၤလၢ တထီဒုၣ်ထီဒါလိာ်သးဘၣ်, တအံးလီၤဆီက့လိာ်သးဘၣ်, နမ့ၢ်တဲန့ၣ် ယဒုးလီၤ, ယမ့ၢ်တဲန့ၣ်နဒုးလီၤ, နမ့ၢ်လီၤဃံၤန့ၣ် ယဝံထၢ, ယမ့ၢ်လီၤဃံၤန့ၣ် နဝံထၢ, ဒ်သိးဒီးပှၤဒီပုၢ်ဝဲၢ်လၢပှၤသူၣ်ထံသးတီကန့ၣ်အမံၤအသ့, ဒီးတုၤလၢအသုသ့ၣ်ဆဲးသွံၣ်အီညါကန့ၣ်ဝံၤအမံၤလီၤန့ၣ် တၢ်ပက့ၤကဒီးဝဲဆူညါနၤ က့ၤက့ၤလၢကျဲန့ၣ် ဖးလီၤဒံးတဲအီၤဒီးဖဲလဲၣ်ခွါ, ပှၤတမံၤဂ့ၤတမံၤဂ့ၤ ပစးကွၢ်စးကွၢ်ဘၣ်ဃးလၢ ဖုကယၤမၤလိဝဲဘၣ်ဃးလၢပှၤကိးဘီၣ်သိၣ်ဧါ, မၤစးလၢပှၤကိးဘီၣ်သိၣ် ပကဲလၢဘီၣ်သိၣ် အခိၣ်ကဲမ့ၢ်ချ့ကဲသ့ၣ်ညါဘၣ်နီၤ ဖးမိၢ်ရဲၣ်ဒီးအါဒီးခွါ, ဒီးဖုမၤလီၤပှၤနတနၢ်ဟူအီၤ, တၢ်တရၢန့ၣ် ပမ့ၢ်သူန့ၣ် ပကဘၣ်သူလၢ အရ့ဒိၣ်မးလီၤ. ခဲခဲဒီးပအိၣ်ဒီးဂံၢ်ဒီးဘါကဲအံၤ တမ့ၢ်လၢပဂုာ်လီၤဘှီလီၤတၢ်ဘၣ်ကဲအံၤ ပက့ၤကဘှီကဘှီသ့သ့လဲၣ်တၢ်တဲအီၤခွါ, ဒီးနဆိကမိၣ်ကွၢ်မထံ ပက့ၤလၢကျဲခါန့ၣ် ပဘၣ်က့ၤတဘျုးလၢအနံၤလၢအသီညါ ဒီးပမ့ၢ်တိစၢ်ဖိကီၢ်ဖိဒီး ပက့ၤခးအီၤ, ပက့ၤမ့ၢ်တုၤလၢတဝီပူၤဒီး ပကဟ့ၣ်ဒီးပှၤဒူဖိတဝီဖိဒီး ကဘၣ်ဘျုးတၢ်တကဲဖိ နဆိကမိၣ်မၤသးယဲလီၤ. ဖးလီၤဒံးတဲဝဲ ပပပပ ခွါအါ နတဲတၢ်ခါကနၣ်ဖးလိာ်ညါနၤ အဘၣ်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 . ဒီးတဘျီန့ၣ် အသုသ့ၣ်ဖဲန့ၣ်ခံဂၤန့ၣ် ပှၤနၤဟဲက့ၤဟဲက့ၤဟဲက့ၤ နထီၣ်ဘးဖဲန့ၣ်ကျဲန့ၣ်သၢသီကျဲ, လၢတၢ်သၢသီတသီန့ၣ် နဟဲက့ၤဝဲလၢပှၢ်ဖးဒိၣ်တဘ့ၣ်နၤပူၤန့ၣ်, တၢ်တဲဝဲကဘၣ်ဒ်သိးလၢ ပှၢ်ခၢၣ်သးကန့ၣ် ဟဲက့ၤလၢပှၢ်ဖးဒိၣ်တဘ့ၣ်န့ၣ်ပူၤန့ၣ် မုၢ်ထူၣ်လံတကံန့ၣ် ပှၤအသုသ့ၣ်န့ၣ် ဟဲက့ၤလီၤဝဲတုၤဝဲလၢတၢ်လီၢ်တကွဲးန့ၣ် ပှၢ်ခိၣ်သးဃံန့ၣ် တူၢ်ယူၤတူၢ်ယူၤနၤ နတူၢ်ဘၣ်တၢ်တမုာ်ဘၣ်နၤ, အဝဲလဲၤခွါ, ဟဲက့ၤလီၤတုၤလၢပှၢ်ဖးဒိၣ်တဘ့ၣ်အပူၤ ပှၤ ကတူၢ်ဘၣ်တၢ်ဘၣ်မနုၤလဲၣ် ကခိၣ်သးဃံတူၢ်ယူၤ တူၢ်ယူၤတူၢ်ယူၤမးန့ၣ်, ဖးလီၤဒံးနာ်က့ဒီးအခွါကန့ၣ်နၤ, ဟဲက့ၤလီၤတုၤလၢပှၢ်တဘ့ၣ်အပူၤ ပှၢ်ခိၣ်သးဃံတူၢ်ယူၤမးတထံၣ်နၤ အအိၣ်ဘၣ်သ့လၢၤန့ၣ်နီၤ ဖးမိၢ်ရဲၣ်ခီအါတၢ်ဒီးခွါ, ပခိၣ်သးဃံတူၢ်ယူၤကမ့ၢ်ဘၣ်ဒီး ပကတိၤတၢ်တမံၤ, ကဲ တမံၤဂ့ၤတမံၤဂ့ၤ, ပကအိၣ်ပလီၢ်ပဒီပသးတစဲးဖိ, ဒီးပဟးနာ်က့ဒီးပကွၢ်ခိၣ်ကွၢ်ဃၢၤ, တဘျီန့ၣ်သုသ့ၣ်န့ၣ် ကၠီၣ်ဝဲကျိလၢအစုဒ့လိၤန့ၣ်, က့ၤဝဲကယီယီကယီယီနၤ, ပှၤနၤက့ၤက့ၤတဘံၣ်အဖိနၤ, လၢတၢ်မဲာ်ညါန့ၣ် ပှၤသုသ့ၣ်နၢ်ဟူဝဲကဒၢဒၢ ကဒၢဒၢနၤ, လၢတၢ်မဲာ်ညါန့ၣ် ပှၤတၢ်တဲတၢ်သီၣ်တခါနၤဝဲဒၣ် ပှၤနၢ်ဟူဝဲလၢပှၤတဲတၢ်သီၣ်တမံၤနၤဧၢ ဝဲကွၢ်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 , တၢ်မနုၤသီၣ်မနုၤလဲၣ်, ကနၣ်လီၤဂာ်လၢပှၤတဲတၢ်နၤ, က့ၤကွၢ်စူၣ်ထံ, ပှၤဒၣ်သုသ့ၣ်န့ၣ်က့ၤကွၢ်စူၣ်ဝဲနၤဧၢ, ပှၤသုသ့ၣ်န့ၣ်က့ၤကွၢ်စူၣ်ဝဲန့ၣ် နက့ၤဘူးထီၣ် ဘူးထီၣ် ဘူးထီၣ်, က့ၤဝဲတုၤန့ၣ် ပှၤသုသ့ၣ်ကွၢ်ဖဲန့ၣ်တၢ်မဲာ်ညါန့ၣ် အဖးအုမးဆၢဖုနၤ, ပှၤအံၤ အဝဲထံၣ်လၢ သုးတဖှဲနၤဧၢ, သုးတဖှဲန့ၣ် ကၠီၣ်ဒီးကျိဒီးဝၣ်န့ၣ်, သီၣ်ဆ့ကူဆ့ကၤမၠိန့ၣ် ဖးမီၤရဲၣ်ကွၢ်ဃီၤဝဲတဘျီဃီန့ၣ် ဖးပျဲၢ်သ့ၣ်ညါဝဲတဘျီဃီန့ၣ်နၤဧၢ, နပှၤတဖှဲဒုးတမ့ၢ်ပှၤကညီသုးဘၣ်, ကဲဝဲဒၣ်ပယီၤသုးလီၤ. ဒီးအဂၤတမံၤန့ၣ် အသုသ့ၣ်န့ၣ် တဲတၢ်သီၣ်န့ၣ် ဝ့ၢ်မ့ၢ်ခွံမ့ၢ်ခွါအဖးလီၤဒံးနာ်က့ ကနၣ်တၢ်မၠိဝဲန့ၣ်ဒုးပယီၤသုးလီၤ. ဒီးခွါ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 , ပယီၤသုးနၤဧၢ, ဝဲဒီးပယီၤသုးတရၢန့ၣ် မ့ၢ်အမၤကဒီးမတၤဒ်လဲၣ် သ့ၣ်ညါဘၣ်နီၤ. တဘျီန့ၣ်ပှၤနၤ, ပယီၤသုးတရၢန့ၣ် ပှၤသီၣ်ညါမးဝ့လ့ဝီလၢသုသ့ၣ်န့ၣ် ပှၤက့ၤကစီၤဝဲဘူးထီၣ်ဘူးထီၣ်, အတၢ်တဲခွါ, မၤယၤလၢဖုဖးဒိၣ်အကွဲးယၤ, မၤန့ၣ်မး, တဘျီန့ၣ်သုသ့ၣ်ဖဲန့ၣ် တၢ်တဲဝဲန့ၢ်ဒီးဝဲသ့ၣ်လၣ်ဖဲန့ၣ် တဂၤဖဲန့ၣ်တဂၤခံဘ့ၣ် ဝံၤန့ၣ်, ရူးလီၤဝဲတၢ်အူတၢ်ပီနံၤနူနံၤနူ ပြံးဂီၤဝဲနၢ်ခါထံကြဲး, ပြံးဂီၤဝဲနၢ်ခါထံကြဲးန့ၣ် သုသ့ၣ်န့ၣ် ပှၤသးဒူပှၢ်တၢၢ်နၤ က့ၤဂီၤဝဲတပှၢ်တၢၢ်န့ၣ်, က့ၤဂီၤဘူးထီၣ်ဘူးထီၣ်လၢဘူးတံၢ်လံန့ၣ် က့ၤကွၢ်ဝဲသံသူၣ်ကဲၤ, နပယီၤထံၣ်အီၤနီတဂၤဘၣ် တလၢပယီၤထံၣ်အီၤနီတဂၤဘၣ်နၤ သုးတဖှဲန့ၣ် အိၣ်ညါမးပှၤနွံဂၤဃိးဂၤန့ၣ်, သီၣ်ညါမးဝ့လ့ဝီလၢတၢ်နီတဘျီန့ၣ် ဖီၣ်န့ၢ်ဝဲဒၣ်ပှၤကညီဖဲန့ၣ်ခံဂၤနၤ, ဖီၣ်န့ၢ်ပှၤကညီဖဲန့ၣ်ခံဂၤ တမ့ၢ်ဒ်သိးလၢပှၤကူပှၤကညီဘၣ်, အကဲဝဲဒၣ်ဝါနၤ, နဝါဖဲန့ၣ်ခံဂၤန့ၣ်, နကဲဝဲဒၣ်တၢ်ကဟးဃုအီၣ်ဃးလီၤယလီၤနၤ, ဝါဖဲန့ၣ်ခံဂၤန့ၣ်တၢ်, အဝဲဒၣ်ညါပှၢ်တဂၤ ညါဘီၣ်တဂၤနၤ, မ့မ့ၢ်လၢညါပှၢ်တဂၤဒုးကဘၣ်လၢနံၣ် 40 လံ, မ့မ့ၢ်လၢညါဘီၣ်တဂၤဒုးကဘၣ်ဒၣ်ဖဲန့ၣ်နံၣ် 10 ဘျဲၣ်လီၤ. ပှၤသုသ့ၣ်န့ၣ် ပှၤကဲဂၤအချၢဃံန့ၣ် ပှၤကဲဂၤလၢပျံၤန့ၣ် ပှၤသုသ့ၣ်န့ၣ် ဖဲန့ၣ်ဖဲန့ၣ်တဂၤဒီးခံဂၤန့ၣ် ပှၤကိးလံနၤဧၢ, ကိးလံဒီးန့ၣ်, ကိးဒီးကိးဒီးကိးန့ၣ် ဝ့ၢ်ဝါဖဲန့ၣ်ခံဂၤန့ၣ် ပှၤကိးတၢ်ကိးပသူသီၣ်ဘၣ် နပှၤကဲဂၤကိာ်ပူၤလၢ နတၢ်ကံးညာ်ဒီး ပှၤကဲဂၤကိာ်ပူၤန့ၣ် ပှၤမၤယၤ, ပှၤပယီၤတဖှဲန့ၣ် ပှၤကိးဒီးနံၤကဝဲၢ်ပျီကဒီး, တဘျီန့ၣ် ပှၤဘၣ်ဃးလၢဖးမီၤရဲၣ်န့ၣ် ကိၢ်လူလီၤလံနၤဧၢ, ဖးပျဲၢ်ကိၢ်လူတဘျီန့ၣ် ကွၢ်လီၤဝဲဒၣ်အတကိးခွါဖးလီၤဒံးအမဲာ်န့ၣ် တၢ်တဲခွါ တၢ်တရၢဒ်ကကွၢ်ကတူၢ်တန့ၢ်ဘၣ်, ဘၣ်ဘှီလီၤ, ဘှီဒီးဘှီယၤ, ကဲတၢ်ဒီးခွါ, မၤတခီမၤတခီ, တဘျီန့ၣ် ပှၤသုသ့ၣ်ခံန့ၣ်ခံဂၤန့ၣ် ကၠီဒီးဝဲဟီၣ်ခိၣ်ကမူၣ်ဖဲန့ၣ်တဂၤတကၠီ, ဝံၤန့ၣ်ရိလီၤညါတၢ်အူတၢ်ပီနံၤနူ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 ဖဲန့ၣ်တဘျီဝဲန့ၣ် အူလီၤအူဖး, ဝံၤဒီးဝဲလၢတၢ်ဖးဖီန့ၣ်န့ၣ် အတၢ်ကဲထီၣ်မးလၢဖျၢၣ်တၢ်, ပှၤဖျၢၣ်တရၢန့ၣ် တမ့ၢ်ဒ်သိးဖျၢၣ်မုၢ်ဆ့ၣ်မုၢ်ဂီၤဘၣ်, ဖျၢၣ်ဟီၣ်ခိၣ် တဘျီန့ၣ် ဖျၢၣ်တရၢန့ၣ် ပှ့ၤတၢ်အိၣ်ညါမး ဘ့ၣ်လၢဆံလၢကယၤသ့ၣ်ညါဘၣ်နၤ ပှၤယူၤန့ၣ်ညါမး, ဝါဃီတဘျီန့ၣ် ကဲဝဲပယီၤသုးတရၢန့ၣ်, အိၣ်ကဲထံန့ၣ် အိၣ်ကဲထံန့ၣ်ညၣ်ဖျီတလိၣ် ကဲထံန့ၣ်ညၣ်ဖျီတလိၣ် မ့ၢ်အိၣ်ဖဲန့ၣ်တၢ်ယဲၢ်ဂၤဃုဂၤသ့ၣ်ညါဘၣ်နၤ ပှ့ၤဖျၢၣ်ကဲဖဲန့ၣ်တထံၣ်န့ၣ် နသုသ့ၣ်န့ၣ် လီၤဃံၣ်လီၤဃိ ကၠီၣ်ကျိကၠီၣ်ဝၣ်ချုးလၢဝဲလဲၣ်. ပှ့ၤ ကိးပသူလီၤပတၢ်အီၣ်ထံန့ၣ်နကွၢ်ဒီးဂ့ၤ, တၢ်စံၣ်ပြံစံၣ်ပြါလံ, မ့မ့ၢ်လၢဖးမီၤရဲၣ်န့ၣ် ထီၣ်အုးဒီးဝဲဒီလါကပၤန့ၣ် လဲၤဃီၤညါဖြးဖြးဖြး, ဖးပျဲၢ် အလဲၤသွဲၣ်တဲာ်ညါမးပှၤဖဲန့ၣ်ခံဂၤန့ၣ် အစုဒ့န့ၣ်, နသွဲၣ်တဲာ်ဖြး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 , သွဲၣ်တဲာ်ဖဲန့ၣ်လၢန့ၣ်ခံဂၤအါ တၢ်တဲဝဲပှၤသွဲၣ်တဲာ်စုဝံၤဒီး လီၤအီၣ်ကြၢးဖဲန့ၣ်သံလၢဝဲတဘျီဃီန့ၣ် တၢ်ပှၤကူၣ်အီၤန့ၣ် ဘၣ်တူၢ်တၢ်ကီတၢ်ဒုးပှၤ တၢ်တဲဝဲတူၢ်ဝဲကီၢ်ဝဲဖးန့ၣ်လီၤ. နသုသ့ၣ်န့ၣ်သံမးဖဲန့ၣ်တဘျီဃီဒီး, ပှၤတုၤလၢသံဘျီလီၤဒုး အဖးမီၤရဲၣ်နာ်က့မၤစၢၤတသ့ဒီး, ဖးလီၤဒံးနာ်က့မၤစၢၤတသ့နၤဘၣ်ကွၢ်ဒီးကန့ၣ်, ပှၤမ့မ့ၢ်လၢတလၢၤပယီၤပယီၤသုးတရၢန့ၣ် အိၣ်စံၣ်ပြံပြါန့ၣ် ကိးပသူညါ နဖျၢၣ်လူၤအံၤအီၤန့ၣ် နလီၤဃံၣ်မးဖဲန့ၣ်န့ၣ် တၢ်တဲဝဲအိၣ်ဖဲန့ၣ်တဂၤခံဂၤဒီး, တဘံၣ်အဖိန့ၣ် ဖးမီၤရဲၣ်တကလးတၢ်ထံၣ်, အတၢ်တဲခွါ, ပှၤတရၢဒုးဘၣ်မၤသံအီၤခဲလၢာ်လီၤ တမၤသံဘၣ်တသ့ဘၣ်. ဒီးဖးလီၤဒံးတဲအီၤဒီးခွါ, နဲနမၤသံတၢ်ဘူးယၤ အါတၢ်တဲအီၤခွါ, တၢ်အိၣ်မူပမၤသံဘၣ်ပှၤညီနီတဘျီဘၣ် ဘၣ်ဆၣ်သနာ်က့ဒုး မ့ၢ်တၢ်တဘျီညါဒုးမၤသံဘူး, အဖးပျဲၢ်တမၤလၢကျိဘၣ် ထီၣ်အုးဒီးဝဲဒီလၢကပၤန့ၣ် စြ့ လဲၤစံၣ်လူဝဲဖဲန့ၣ်, လဲၤစံၣ်လူဝဲဖဲန့ၣ် ဖးလီၤဒံးနာ်က့လဲၤစံၣ်လူယဲလီၤ, နလဲၤတကျိယၤလဲၤတကျိ, တဘျီန့ၣ်သုသ့ၣ်န့ၣ် လီၤယၤဖဲန့ၣ်တဘျီဖိနၤ, တၢ်တဲဝဲပယီၤဖဲန့ၣ်တရၢန့ၣ် အိၣ်တၢ်ယဲၢ်ဂၤဃုဂၤသ့ၣ်ညါဘၣ်, ကိာ်ဘိန့ၣ်ပှၤဖျိကိးဂၤဒဲး, ဖးမီၢ်ရဲၣ်မၤသံအီၤတနီၤ, ဖးလီၤဒံးမၤသံအီၤတနီၤ, သံသ့ၣ်န့ၣ်သံဝဲဖဲန့ၣ်တဘျီဃီန့ၣ် တဲတသ့လၢၤဘၣ်. နသံဝဲဖဲန့ၣ်န့ၣ် ပှၤသံသ့ၣ်ကွၢ်ဝဲန့ၣ် ဘၣ်ဃးလၢအလိၤန့ၣ် အညၣ်န့ၣ် ဖျိညါမးတလိၣ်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 န့ၣ် မ့ၢ်ချၢဃံအမဲာ်သၣ်သ့ၣ်ညါဘၣ်မဲာ်သၣ်လီၤကအိၣ်န့ၣ်, မ့ၢ်ဘၣ်ဃးလၢဖျၢၣ်တရၢန့ၣ် ယူၤညါမးလၢတၢ်ဖးဖးန့ၣ်အိၣ်န့ၣ်, တဘျီန့ၣ် ဖးမီၢ်ရဲၣ်ကွၢ်ဒီး နဘၣ်ထီၣ်တၢ်ဘှ့ၣ်ဘျီဒီး အသံသ့ၣ်သံကလၢာ်က့ၤလီၤ, တၢ်တမ့ၢ်လၢအဂၤအဃုဂၤလီၤ. တဘျီန့ၣ် တၢ်ဖးမီၢ်ရဲၣ်ဒီး ရူးဒီးဝဲတၢ်အူတၢ်ပီနံၤနူနံၤနူတဘ့ၣ်အဃိန့ၣ် ဖျၢၣ်တရၢန့ၣ် တၢ်ကဲထီၣ်က့ၤလၢဟီၣ်ခိၣ် လီၤတဲာ်လၢဟီၣ်ခိၣ်လိၤဖုဖးဖုဖးဒီး တၢ်ဝံၤ ဖးလီၤဒံးနာ်က့ကန့ၣ်က့ၤလီၤ, ရူးဒီးဝဲတၢ်အူတၢ်ပီနံၤနူနံၤနူတဘ့ၣ်အဃိဒီး ဖျၢၣ်တရၢန့ၣ် ကဲထီၣ်က့ၤလၢဟီၣ်ခိၣ်န့ၣ် ပှၤ သုသ့ၣ်ခံန့ၣ်ခံဟဲက့ၤတီလီၤတီၤန့ၣ် ကဲန့ၣ်တၢ်သွံၣ်ဒီဂၤ ဖးမီၢ်ရဲၣ်ကွၢ်ဒီး ပုၢ်ဖးန့ၢ်နၤ, ပှၤဘၣ်ဃးလၢတၢ်အူတၢ်ပီတရၢန့ၣ် နဖးန့ၢ်ဖးန့ၢ် ထံဆးနၤ, ကၠီဒီးဟီၣ်ခိၣ်ကမူၣ်မၤဒံးကဲထီၣ်လၢဖျၢၣ်ဒီး ဒ်သိးဖုဖးဒိၣ်ဖုကယါတဲဝဲတပှၢ်တၢၢ်နၤ, ပှၤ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 ထံဆး မ့ၢ်တဘျီညါဒီး ယနၢ်ယနၢ်တုၤလီၤ, ဖးလီၤဒံးနာ်က့ ယနၢ်ယနၢ်ယနၢ်တပှၢ်တၢၢ်, တၢ်ကဲဒီးယနၢ်တပှၢ်တၢၢ်, တဘျီန့ၣ် နသုသ့ၣ်န့ၣ် က့ၤဝဲလၢတၢ်မဲာ်ညါတကုာ်န့ၣ် အိၣ်ဒီးထံဖိကျိဖဲန့ၣ်တဘိက့ၤ, နသုသ့ၣ်န့ၣ် ပှၤက့ၤထွါသူထွါလဲၤက့ၤဝဲသးဃဲဃဲဃဲ, ဝါ က့ၤထွါသူထွါလဲၤက့ၤဝဲသးဝံၤန့ၣ် တလဲၤက့ၤဆ့ကူဆ့ကၤ ဟဲက့ၤကၠီၣ်ဆ့ကူဆ့ကၤဒုးနီၤ ဒ်သိးလၢ ဆ့ဂီၤသ့ၣ်အပိာ်ဒ်ပာ်က့ၤ တဂၤတစိၤ, တဘျီန့ၣ် တလဲၤထီၣ်က့ၤသးဝံၤန့ၣ် နန့ၣ်တကျါဒီး ပဲဝဲဖဲန့ၣ်တဘျီဖိဒီး တုၤလၢတၢ်ထံသံလၢတၢ်သုသ့ၣ်န့ၣ်က့ၤ ဒီးဝဲဆူညါနၤက့ၤ က့ၤက့ၤန့ၣ်ဘၣ်က့ၤထီၣ်ဝဲကစၢၢ်လူၤပျိၤခိၣ်ဖဲန့ၣ်တဘိ, ကစၢၢ်လူၤပျိၤခိၣ်ဖဲန့ၣ်တဘိန့ၣ် တၢ်တဲဝဲဒၣ်မ့ၢ်လီၤလၢတၢ်တြီပူၤတပၤန့ၣ် မ့ၢ်ဘၣ်တသီကျဲဧါ ဖဲဖဲန့ၣ် အိၣ်ဒီးပှၤကညီတဝီဖဲန့ၣ်တဖျၢၣ် အသုသ့ၣ်န့ၣ်က့ၤ က့ၤက့ၤက့ၤထီၣ်တုၤလၢတၢ်လူၤပျိၤခိၣ်န့ၣ်, က့ၤထီၣ်တုၤလၢတၢ်လူၤပျိၤခိၣ်န့ၣ် ကပိာ်ဒီးဝဲတၢ်လူၤပျိၤခိၣ်ဒီး လၢတၢ်မဲာ်ညါန့ၣ် အပှၤတဲတၢ်သီကဒီးတဖှဲနၤ သီညါမး ဝဲပှၤနံၤကဝဲၢ်ပျီကဒီးနၤဧၢ, ဝဲဒၣ်ထီၣ်ခွါခွါခွါ မတၤဒုမ့ၢ်လဲၣ် မတၤဒုမ့ၢ်သ့ၣ်ညါဘၣ်နၤခွါ, က့ၤကွၢ်တထံၣ်, နသုသ့ၣ်န့ၣ် ဟဲက့ၤကွၢ် ဟဲက့ၤကွၢ်ဘူးထီၣ်ဘူးဒီးအါ, ဟဲက့ၤကွၢ်န့ၣ်န့ၣ် နပှၤသုသ့ၣ်န့ၣ်ထံၣ်ဒီးဝဲပှၤပယီၤသုးဖဲန့ၣ်တဖှဲနၤ, ပယီၤသုးဖဲန့ၣ်တဖှဲဒုး ဖးမီၢ်ရဲၣ်ကွၢ်ဝဲအါ ယၤခီယၤခီ ပှၤပှၤကညီဒုး ပယီၤဖဲန့ၣ်တဖှဲဒုးကဘၣ်လၢအဂၤ 10 ဘျဲၣ်ယါနၤ, တဘျီန့ၣ် သုသ့ၣ်ခံန့ၣ်ခံဂၤန့ၣ်သ့ၣ်ညါဝဲလံ အီၣ်ဝဲဘၣ်လံ ဘၣ်ဒီးပှၤလဲၤလီၤဖဲန့ၣ်ဃုဂၤန့ၣ် လၢ လၢဖဲန့ၣ်ဃုဂၤဒုး သုသ့ၣ်ဒုးကလဲၤဃုအီၣ်ဃာ်အီၣ်တၢ်သၢ ဒၣ်ဝဲဒၣ်ဝဲ, ကွၢ်တဘျီန့ၣ် ဖးမီၢ်ရဲၣ်န့ၣ် ကွၢ်ဝဲဒၣ် သုသ့ၣ်န့ၣ်ကွၢ်စူၣ်ကွၢ်စူၣ်ဒၣ်ဒ်သိးလၢ သ့ၣ်လၢ လၢမၤဝဲလၢအနၢ်ဖဲန့ၣ်ခံဘ့ၣ်န့ၣ်န့ၣ် အသုသ့ၣ်န့ၣ်တၢၢ်က့ၤဝဲလံ, တမၤလၢၤဘၣ် ဟဲက့ၤဖျါလီၤ. ဘၣ်ဆၣ်သနာ်က့န့ၣ် ခီဖျိဟဲက့ၤခူသူၣ်ခူလံာ်အဃိန့ၣ် တသီၣ်တသဲဘၣ်အဃိန့ၣ်ဒီး ပှၤတထံၣ်ချုးက့ၤဘၣ်လီၤ. အသုသ့ၣ်ဟဲက့ၤကွၢ်ဝဲဒၣ်, ဟဲက့ၤကွၢ်စူၣ်န့ၣ် ဝဲပယီၤသုးကျိၤဖဲန့ၣ်ဒုး တၢ်တဲဝဲဒီကျိၤလၢအကျါန့ၣ် ပာ်ဒီး ပယီၤသုးခိၣ်ကျၢၢ်ဖဲန့ၣ်တဂၤနၤဧၢ, ပာ်ဒီးသုးခိၣ်ဖိဖဲန့ၣ်တဂၤနၤ, အဝဲသုးခိၣ်ဖိန့ၣ် ဖးပျဲၢ်ဆ့ၣ်နီၤလၢ နၢ်စုၣ်ပူၤန့ၣ် ပှၤလဲၤပဲာ်ခီၣ်အ့စ့ဘဲ နတဘျီအဖိလီၤဒီး အသုသ့ၣ်ကွၢ်စူၣ်န့ၣ် ပှၤပှၤဟဲက့ၤဟီၣ်ကိးဖးသီၣ်တဂၤဒၣ် ဝဲ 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 န့ၣ် ပှၤဟဲက့ၤသီၣ်တဂၤဘၣ်လၢ ပိာ်မုၣ်ကလုၢ်တၢ်ဧၢ, နတဘျီန့ၣ် သုသ့ၣ်ခံန့ၣ်န့ၣ် ကွၢ်ယၤခီယၤခီ အတၢ်ပာ်ထီၣ်လၢဆ့မိၢ်ဝါမုၣ်တဂၤနၤ, တၢ်ပာ်ထီၣ်လၢဆ့မိၢ်ဝါမုၣ်တဂၤန့ၣ် အိ ပယီၤဟဲက့ၤတွံၢ်အီၤဖဲန့ၣ်ခံဂၤနၤ, ဝဲတလၢပယီၤဟဲက့ၤတွံၢ်တရူးဒီးဖဲန့ၣ်ခံဂၤန့ၣ် နဒီးလီၤဃံၢ်လီၤဃူန့ၣ် နတၢ်ဟဲက့ၤတွံၢ်လီၤဝဲတုၤန့ၣ် ပှၤ ဖးပျဲၢ်စးအုလီၤမးဖဲန့ၣ် ပှၤရၤ န့ၣ်သုးခိၣ်တဂၤန့ၣ်မဲာ်ညါန့ၣ် ပှၤတၢ်ပိာ်မုၣ်ဖိတဂၤန့ၣ် တၢ်တဲဝဲဖိသၣ်နီၤ, ကဘၣ်ဖဲ 15 နံၣ်လီၤ, ဖိသၣ်ဒ်လီၤ တၢ်ပှၤ 15 နံၣ်ဖိဒီး ပှၤတဘျီန့ၣ်န့ၣ် တၢ်ဖိသၣ်ပှၤကညီပိာ်မုၣ်ဖိတဂၤန့ၣ် ဟီၣ်ညါ, ပှၤဖိတဂၤစုန့ၣ်ဟီၣ်ညါ, ဟီၣ်လဲၤလိနၤ, တဘျီန့ၣ်န့ၣ် ဖးမီၢ်ရဲၣ်ကွၢ်လီၤဝဲန့ၣ် ဖးမီၢ်ရဲၣ်ကွၢ်ဃီၤဝဲန့ၣ် ပှ့ၤတၢ်အၢထီၣ်ဘျီဃီလံ. တဘျီန့ၣ်န့ၣ် နဖးလီၤဒံးနာ်က့ ကွၢ်ဝဲတူၢ်ဝဲတန့ၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤကညီဂၤအါအဲ သုးန့ၣ်အဂၤအါ တၢ်အိၣ်ညါအဂၤ 10 ဘျဲၣ်ညါ, ဘၣ်ဆၣ်သနာ်က့န့ၣ် သုးသ့ၣ်န့ၣ်အိၣ်ဒၣ်ခံဂၤလီၤ. ပှၤခံဂၤဘၣ်ဆၣ်သနာ်က့ဒုး တၢ်ဃုထၢကျဲဒီးဘၣ်ဘှီလီၤ. ဘၣ်ဘှီလီၤ နတချုးလၢအသုးသ့ၣ်ဟဲက့ၤဒံးဘၣ်န့ၣ် သးပ့ၤနီၣ်တဲဝံၤတစဲးဖိ နဖုန့ၣ်မၤလီၤထွဲအီၤဒ်အံၤ, လၢဖုကယၤန့ၣ် အဖုန့ၣ်မၤလီၤထွဲအီၤလၢ ပှၤဂၤမ့ၢ်အါန့ၣ် နမ့ၢ်တိဒီးဒုၣ်တိဒီးဒါ, နတိနဒုၣ်နဒါမ့ၢ်အါန့ၣ် နကဘၣ်ဆှီၣ်နသးတစဲးဖိ ခဲကအုဒီး အဂၤအါန့ၣ် နသဒံကလီၤတိၢ်ဖု, ဘၣ်ဆၣ်သနာ်က့တၢ်ကါအံၤတမံၤန့ၣ် ပ ဖးမီရဲၣ်ဒီးဖးလီၤဒံးန့ၣ် ပှၤပၢၤသးတန့ၢ်ဘၣ်. ဖးပျဲၢ်ဂီၢ်ဃီၤဝဲကျိန့ၣ်ဃဲ ဆိကမိၣ်ဝဲကွၢ်ဝဲတၢ်ပိာ်မုၣ်ဖိတဂၤအံၤ ပှၤကမၤအီၤဒ်လဲၣ်. ပှၤမ့ၢ်တီၢ်လၢတၢ်သံ ပှၤမ့ၢ်ခးဒုးကခးယံာ်လီၤ. နတဘျီဖိနၤ, ဝဲဘၣ်ဃးလၢပယီၤအပျဲၢ်ဖဲန့ၣ်တဂၤန့ၣ် ဝဲဖးပျဲၢ်နဲၣ်လီၤစုခီ ညါတဲတၢ်ဒုး ပှၤသုသ့ၣ်ခံန့ၣ်ခံဂၤတနၢ်ဟူဘၣ်နၤဧၢ. တဘျီဖိလဲၣ်, ပယီၤသုးခိၣ်န့ၣ် ဘ့ၣ်လီၤဖျီခံနၤ, ဝဲဖးပျဲၢ်ဘ့ၣ်လီၤဖျီခံန့ၣ်, တၢ်ပိာ်မုၣ်ဖိတဂၤန့ၣ် ဖးပျဲၢ်ကၠီၤဖဲန့ၣ်ခိၣ်ကဒိ ဖဲန့ၣ်အဝဲ တ့ဒီးတၢ်အီၣ်မ့ၤလီၢ်ဖဲန့ၣ်တတီၤယံၤ, မၤဝဲလၢဝးလီၤနီၤ. ဖးပျဲၢ်စူၤလီၤဖဲန့ၣ်ကရၢ, တလဲထီၣ်ဝဲဆ့ခါဒ်နၤဧၢ, ပှၤလၢတလဲထီၣ်ဝဲဆ့ခါဒ်န့ၣ်, နကမၤဆူၣ်မၤကၠီဝဲဒ်နၤသု ပယီၤသုးခိၣ်ဒီးမၤသးလၢအမဲာ်ညါန့ၣ် အိၣ်ဒၣ်ပျဲၢ်ဖဲန့ၣ်တဂၤက့ၤ. ဘၣ်ဆၣ်သနာ်က့န့ၣ် ဖးမီရဲၣ်ဒီးဖးလီၤဒံးန့ၣ် ပညိၣ်ကျိန့ၣ် နကွၢ်ဝဲဒ်ဖျါဒ်တဖျါမူနီၤဘၣ်. ဘၣ်ဆၣ်သနာ်က့ဒုးခီဖျိလၢ တၢ်သူၣ်ဟ့သးဟ့ကဲလီၤသးသတူၢ်ကလာ်အဃိဒီးပၢၤသးတန့ၢ်ဘၣ်. နသုသ့ၣ်ဖဲန့ၣ်ခံဂၤန့ၣ် ကဲဒၣ်ဒီးခွါဧၢ, ဘီတခီ ကျိချံဒ်န့ၣ်ပာ်ဒီးစရံးဖိတဘျီန့ၣ် အသုသ့ၣ်ဂီၢ်ဃီၤဝဲနလိၤလံဧါ လိၤလံထံးန့ၣ်, ခိးဝဲလီၤတထံၣ်န့ၣ် ပဲပျိာ်ပီဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်ခံထံၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူကလၢ်ပာ်ဖဲန့ၣ်တပီၢ်ကျါန့ၣ်, တဘျီန့ၣ် ပှၤမ့ၢ်ဘၣ်ဃးလၢပယီၤဖဲန့ၣ်ဆၢထၢၣ်ဖဲန့ၣ်အသရၣ်မဲာ်ညါ အသုးခိၣ်မဲာ်ညါဖဲန့ၣ်တဂၤခံဂၤန့ၣ် ဘၣ်ဒီးပဲပျိာ်လိာ်ချံဘျါအ့ၣ်စရံးဖိသ့ၣ်ညါမး လီၤတကူၣ်ညါဖဲန့ၣ်ဘၣ်အူန့ၣ် ဝဲပာ်ကိးပာ်သူသူၣ်ဂဲၤငွဲၣ်လူၤလံ. နတမံၤလၢအခိၣ်တဂၤန့ၣ်တၢ်တဲဝဲပှၤ စရံးဖိန့ၣ်တၢ်ဘၣ်တပျၢ်ဝဲက့ၤနၤခံဖျၢၣ်သၢဖျၢၣ်န့ၣ်, ပှၤမ့ၢ်မဲာ်သးသးနၢပှၢ်သ့ၣ်ညါဘၣ်နီၤ ပှၤတၢ်ကိၢ်အူက့ၤနၤဧၢ, အဖးပျဲၢ်ဖးအုမၤဆၢဖံလီၤဃံၤအီထီၣ်ကဘီအူန့ၣ် ဝဲကူဒီးဖျီၣ်ခံတချုးလၢၤဒီး, မ့မ့ၢ်လၢပှၤကညီပိာ်မုၣ်ဖိတဂၤန့ၣ် တဘျီအံၤလီၤသးန့ၣ် ဝၢ်လီၤဝဲလၢခိၣ်ခါလၢ်န့ၣ် တဘျီန့ၣ် ပယီၤသုးန့ၣ် ဝဲကးတၢ်လံနၤဧၢ, န့ၢ်ထီၣ်ကျိန့ၣ် တဒါဃီဖဲန့ၣ် တၢ်ခဲကျါဖဲန့ၣ်ကျိပီဒီးလီၤန့ၣ်, နခးန့ၣ်ကျိသီၣ်ညါဘီဘါ ဘီဘါနၤ, ဝဲခးတပျုာ်ကျိန့ၣ်နၤဧၢ, တပျံၤဒီးတပျံၤတပျံၤမ့မ့ၢ်လၢ မိၤဆိဖးမီရဲၣ်ဒီးဖးလီၤဒံးန့ၣ် နပှၤပှၤကညီလၢပှၤခိၣ်နူာ်ဖျဲးတၢ်တဲဝဲ, ခးဝဲဝံၤတဘျီဃီန့ၣ် တအိၣ်ဖဲန့ၣ်လီၤလီၤဘၣ်, ဖးပျဲၢ်တဘျီလီၤသးလၢကစၢၢ်အီလၣ်န့ၣ် တရံးထီၣ်ဝဲလၢတၢ်ဖီခိၣ်တဖၣ်နီၤ, ပှၤခံဂၤန့ၣ် ပှၤခိၣ်နူာ်ဂ့ၤတၢ်တဲဝဲ, တၢ်လၢတိဒုၣ်တိဒါလၢအဂၤအါန့ၣ် နဖုသရၣ် အဘၣ်ဃးလၢဖုကယါမၤလီၤလၢဘၣ်သူခိၣ်နူာ်ဝဲ, အဃိနသုသ့ၣ်န့ၣ် သူဝဲအခိၣ်နူာ်န့ၣ်, မ့ၢ်အိၣ်တကွဲးဃီဖဲန့ၣ်လီၤလီၤဒုးအ ဘၣ်သ့ၣ်သ့ၣ်ဒုး မ့ၢ်ဘၣ်တၢ်ကီတၢ်ခဲသ့ၣ် နအိၣ်ဒီးတၢ်ပံတၢ်ကျၢၤဘၣ်ဆၣ်သနာ်က့န့ၣ် ဘျီဒီး အသုသ့ၣ်န့ၣ် ပှၤလဲၤထီၣ်ဝဲတုၤလၢနကပၤန့ၣ် တၢ်ဖျဲးက့ၤလီၤ ညါဘီၣ် ဒိၣ်ထီၣ်သီ အနံၣ် 30 ဖဲန့ၣ်ဒုးအဘီၣ်ဒံးလီၤဧဲနီၤ, ဘၣ်ဖဲန့ၣ် အကွဲးဘၣ်ဖဲန့ၣ်ကသံၣ်ဂဲၤတၢ်မုာ်ခါန့ၣ်, ဘျီန့ၣ်အသုသ့ၣ်န့ၣ် ပတ့ၢ်လီၤကဒီးလိာ်ချံဘျါအ့ၣ်ပှၤသးစရံးဖိဃဲးဃဲးတၢ်ဘူးတ့ၢ်လံက့ၤလီၤ. ပယီၤတရၢန့ၣ် တပျုာ်ဒီးတပျုာ် တပျုာ်ဒီးတပျုာ်နီၤ ပှၤတဘ့ၣ်အဖိလဲၣ်နီၤ, နလၢတၢ်ဖီခိၣ်ဖဲန့ၣ်တကပၤန့ၣ် လၢခိၣ်ဒီတကပၤန့ၣ် တၢ်ပၢၤခိၣ်လၢတၢ်ခီတကပၤန့ၣ်သု ပဲပျိာ်န့ၣ် ပအိၣ်ဒီးကဒီးဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးကဒီးဖဲန့ၣ်ခံထံၣ်န့ၣ် နပှၤတလၢပယီၤသုးဖဲန့ၣ် ရံးလီၤကဒီးဖဲန့ၣ်ခံဒု ပှၤတဘျီန့ၣ် အသုသ့ၣ်န့ၣ်ဝံၤဒီးကျိလၢတၢ်ဖီခိၣ်တကပၤန့ၣ် ပှၤခးလံနၤဧၢနၤ တီတၢ် တီတၢ်နၤ ခးတဘျီန့ၣ် ဘၣ်ဃးလၢမိၤဆိဖးမီၤရဲၣ်ဒီးဖးလီၤဒံးန့ၣ် တၢ်တီခွါဧၢခွါဧၢ လၢနတကပၤလၢနတကပၤ တဘျီန့ၣ် အသုသ့ၣ်စံၣ်ညါလဲၤမၤသူသူသူ တၢ်အံၤလီၤကဒီးကျိချံပှၤသးလိာ်ချံပှၤအံၤစရံးဖိဃဲးဃဲးဃဲးန့ၣ် နတဘျီန့ၣ် ပှၤ နသုသ့ၣ်န့ၣ် တပျံၤဒီးတပျံၤ တပျံၤမ့ၢ်တဲလၢဖုးန့ၣ် နခးတၢ်ရံးဝဲပယီၤသုးဖဲန့ၣ်န့ၣ် အတၢ်ရံးလီၤမးခဲလၢာ်ခဲဆ့န့ၣ် ပှၤ အိၣ်ညါမးဖဲန့ၣ်ဃိးဂၤနၤ ခးဖဲန့ၣ်တဘျုးဝီညါနၤ တဘျီန့ၣ် ဘၣ်ဃးလၢ ပယီၤသုးအခိၣ်တဂၤန့ၣ်သု နသုးခိၣ်ဖိတဂၤန့ၣ် ပှၤဖးပျဲၢ်ဘၣ်ဒီးကနၣ်ဝဲလိၤညါလၢၤဘၣ် ထီၣ်ဝံၤဒီးပှၤကညီမုၣ်တဂၤန့ၣ် ပှၤဖးပျဲၢ်မၤဒၣ်ကျိဘံၣ်စတိတခိၣ်ယံၤနၤဧၢ ကျိဖုၣ်န့ၣ် ဖးပျဲၢ်ဆဲးယါဒီးတၢ်ပိာ်မုၣ်ခိၣ်သးဃံန့ၣ် ဟဲကီး ထွဲလၢခဲ ခွဲငါလိမၤသး ခွဲကလ့မ့ၢ်ထွဲဘူးစရၣ်ဒံးခီ မၤလ့ကနီၤသးမဲာ်လီၤ ဘၣ် translate လၢပှၤကညီကျိာ်တကဲးဖိနၤဧၢ ဖးပျဲၢ်ကတဲဝဲ ထွံၣ်ဖိသ့ၣ် မနုၤဃါလဲၣ် လီၣ်ဖျါထီၣ်သးဒံး မ့ၢ်တလီၣ်ဖျါထီၣ်သးဘၣ်ဒုး တၢ်ပိာ်မုၣ်ဂၤဒ်ကခးသံလီၤ. တဘျီန့ၣ် ဘၣ်ဃးလၢဖးမီၤရဲၣ်ဒီးဖးလီၤဒံး တၢ်တီဝဲခီဝါအိၣ် ဒီးလီၤတူၢ်သံတဂၤကမၤဝဲဒ်လဲၣ် ဒီးအုၣ်ဘၣ်ဒုးတနၢၤလီၤဒ်ကမၤကဲဟါဒီး အကွၢ်တၢ်ပိာ်မုၣ်န့ၣ် ပှ့ၤဒီးဟီၣ်ဒီးယၢၤန့ၣ် နဆ့ကူဆ့ကၤတလဲညါသံနၤ, အဒီးကွၢ်ဒီးသးကညီၤက့ၤ, တဘျီန့ၣ် ပှၤဘၣ်ဃးလၢဖးမီၤရဲၣ်ဒီးဖးလီၤဒံးန့ၣ် တခးဝဲလၢၤဘၣ်နၤဧၢ, ဖးလဲၤကနၤလိၤညါဘၣ်, ဘၣ်မၤလၢအဆိအချ့လီၤ. တဘျီန့ၣ် ပှၤဖးမီၤရဲၣ်န့ၣ် တၢ်ရူးဒီးဝဲတၢ်အူတၢ်ပီလံ, နံၤနူၤနံၤနူၤနံၤနူၤ တဘျီယၤဖိန့ၣ် လၢမူခိၣ်န့ၣ် တၢ်အၢအုန့ၣ်ဟဲလီၤညါမး သူသူတၢ်အၢန့ၣ် ပှၤမုၢ်ခံးလီၤညါမး ကဒၢဒၢ ကဒၢဒၢ, ပှၤယီၤတရၢန့ၣ်ဖုးလၢနၤဧၢ, အဂီၢ်, ခွဲးလၢခဲ, နပသူလဲၣ် ခွဲးလၢခဲ, မလးဘူးစိဒၣ်ဒံးခီမးလၢ ကျွန်တော်သတ်မယ် ကြားလား. ပယီၤခိၣ်ဂၤန့ၣ် ဃါတၢ်ကၢ်တုၤနၤ, အဝဲဝံသးစူၤနီၤ တမ့ၢ် SK Karen Story ဃါတၢ်ဘၣ်နီၤ, ခဲဂၤသုဆိကမိၣ်ဖုးလၢယဆိၣ်တၢ်ဃါတၢ်ဒုးအစ့ၢ်ပံၤဘၣ်, အဝဲ ပဘၣ်ကဲလိပိာ်အခံမ့ၢ်လီၤဂာ်က့ၤနီၤ, ဒီးဒ်သိးဒီး အထုးအစီကအိၣ်မး ဖးပျဲၢ်ပူၤတရၣ်ဆိၣ်တၢ်ခးသံတၢ်ပိာ်မုၣ်န့ၣ် ဘၣ်ဒီးဘၣ်သးထံၣ်ဝဲကစၢ်ယၤသၢ, နလၢန့ၣ်ခီဒုး မၤဘၣ်လၢကမၣ်တဒုဧါ, ဖးမီၤရဲၣ်ရူးဒီးဝဲတၢ်အူတၢ်ပီမ့ၢ်န့ၣ် တဘ့ၣ်အဖိန့ၣ် တၢ်လၢမူခိၣ်န့ၣ် နတၢ်အၢအုတဘျီဃီန့ၣ် ဖးလီၤဒံးဒုးသ့ၣ်ညါဝဲလံ. အတကိးခွါဝဲကကိးခံလီၤမုၢ်မုၢ်, ဒီပုၢ်ဒီဝဲၢ်သ့ၣ် တၢ်တဲဝဲပှၢ်တၢ်တရၢမ့ၢ်တၢ်ဂ့ၢ်နီၢ်ကီၢ်လီၤ. နလၢပျၢၤလၢညါန့ၣ် ပှၤသူၣ်က့သးပှၢ်န့ၣ် မူခိၣ်စူၤန့ၣ် မၤပတုာ်ဝဲသ့, မူခိၣ်တစူၤဘၣ်န့ၣ် ကိးဝဲသ့, ဒ်သိးလၢကိးခံလီၤမုၢ် ကိးဝါဒီးမုၢ်အါ ပှၤသူၣ်က့သးပှၢ်လၢပျၢၤလၢညါန့ၣ် မၤဝဲသ့, ဘၣ်ဆၣ်သနာ်က့န့ၣ် တၢ်တရၢန့ၣ်နမၤန့ၣ် ဘၣ်မ့ၢ်ဝဲနကဲပှၤကညီလၢ ကနါက့ၤလီၤ. နကဲသရၣ်မ့ၢ်တကနါဘၣ်ဒုး တၢ်တရၢန့ၣ်နမၤဘၣ်ထံၣ်ကနၤနၤဧၢ, ခီဖျိလၢပျၢၤလၢညါန့ၣ် တၢ်အူတၢ်ပီသ့ၣ်န့ၣ် တဲဝဲဆူၣ်, ဒ်သိးလၢပဖိသၣ်ခါသ့ၣ်န့ၣ် ပထံၣ်ဘၣ်ခဲလၢာ်လီၤ. ပှၤကူပှၤကညီအါ တဲလၢပှၤဂုၤပှၤဂၤဘၣ် ဖုလၢပျၢၤ, အစုကျီဘၣ်ဒီးဃဲၤအါ အတၢ်ကဲဘူးအိၣ်တ့ၢ်က့ၤ ဘ့ၣ်ဘိၣ်ဝဲသၢသီဘျါသဝးအါ တၢ်ဆါဟံၣ်နဟဲဖဲနဘၣ်ဆးထံၣ်ဒီဆံ နဘၣ်အိၣ်ခိးဒီဒီလါ လၢန့ၣ်ပှၤဘိၣ်ဝဲသၢသီဟါတဟါလီၤကမၢကမၣ်က့ၤလီၤ. တၢ်မ့ၢ်သးမ့မ့ၢ်လၢပှၤဂုၤပှၤဂၤဒီး ပှၤမ့ၢ်နာ်ဒီးနာ် မ့ၢ်တနာ်ဒီးသ့ၣ်ညါဘၣ် မ့မ့ၢ်လၢယၤဒီး နဘၣ်ထီၣ်ဘၣ်လီၤလၢယနာ်ညီက့ၤနၤ, ဘၣ်မနုၤဃိလဲၣ် တၢ်တရၢန့ၣ်ကဲဝဲဒၣ်တၢ်နီၢ်ကီၢ်လီၤ. အီနၤ တဘျီဒ်န့ၣ် နဖးလီၤဒံးသ့ၣ်ညါဝဲလၢအါ ယကၠီဒုးကိးခံလီၤမုၢ်လၢတၢ်ခွဲးတၢ်ယာ်လၢယဂီၢ်ဒ်လီၤလံ. ဒ့မုၣ်ဖိတဂၤဒုးဘၣ်ကဲအသးသမူ တဘျီန့ၣ် ဖးပျဲၢ်န့ၢ်ဒီးဝဲသ့ၣ်လၢဖဲန့ၣ်ခံဘ့ၣ်, ရူးဒီးဝဲတၢ်အူတၢ်ပီနံၤနူနံၤနူ ပရ့လီၤဝဲလၢနၤတကးထံဝံၤန့ၣ်, ဖးပျဲၢ်ပာ်လီၤဝဲအကျိန့ၣ် ပာ်လီၤဝဲကျိဝးထၢၣ်မီၢ်န့ၣ် ကပၤန့ၣ်ဒီတဘ့ၣ်လီၤ. ဒီးတဘျီန့ၣ် ဖးပျဲၢ်လဲၤညါထုထုထု, လဲၤလီၤဝဲန့ၣ် မ့မ့ၢ်လၢပယီၤတရၢန့ၣ် ပှ့ၤဃာ်ခိၣ်ဃာ်ခၢန့ၣ် ပှၤထံၣ်တၢ်နီတမံၤဘၣ်နၤဧၢ, အိ တၢ်ဒီဘၣ် ကၢ်လီၤ တဲတဘၣ်ဒီးဝံသးစူၤဆိကမိၣ်ကဆဲးလဲၤသး ဆဲးလံလါသးလၢပယီၤကျိာ်တပဲဒီး တဲပယီၤဘၣ်တတုၤတလီၢ်အါတခါတဲဘၣ်လၢၤဘၣ်နီၤ ပကမၤက့ၤလၢပှၤကညီလီၤ. ဝဲပယီၤတရၢန့ၣ်ကတၢၢ်နၤ တဘျီန့ၣ် နဖးလီၤဒံးန့ၣ်လဲၤလီၤ, လဲၤလီၤတုၤလၢလဲၤလီၤဝဲတၢ်န့ၣ် ပှၤဖးပျဲၢ်ထီၣ်ဒီးဒီလၢကပၤန့ၣ် တၢ်အုၣ်ညါမး ပယီၤသုးခိၣ်ဖိတဂၤန့ၣ် အကပၤလၢဒီန့ၣ် ဆူၣ် ဖးပျဲၢ်ထီၣ်အုၣ်ဝဲကပၤလၢဒီဒ်န့ၣ် နဝဲလၢန့ၣ်ဂၤန့ၣ် လီၤဃံၤပြူနၤ တဘျီန့ၣ် ကဝံထီၣ်ဝဲတၢ်ပိာ်မုၣ်တဂၤန့ၣ် နတဘျံးလီၤဝဲလၢလာ်တပၤန့ၣ် အီဒီးသုးတရၢန့ၣ် အကွၢ်ဝဲဝဲတဘျံးလီၤသးဖဲန့ၣ် ခံပူၤလဲၤသူ ထးလီၤဝဲလၢကျိန့ၣ် တီတၢ် တီတၢ်န့ၣ် ခးဘၣ်ဘၣ်မ့ၢ်ဧါ နတဘျံးလီၤဖဲန့ၣ်တဘျီဖိနီၤ သုသ့ၣ်န့ၣ်ပျံၤတၢ်လံ ဘၣ်ဃးလၢတလၢၤပယီၤသုးဖဲန့ၣ်အိၣ်တ့ၢ်ဖဲန့ၣ်စှၤဂၤန့ၣ် ပျံၤတၢ်လံ ပှၤကနၣ်ဝဲလိၤညါလၢၤဘၣ် တၢ်မံဝဲန့ၣ် တဝံတၢ်တဂၤသုးခိၣ်ဒုးဘၣ်ပျီစခါနၤဧၢ ဘၣ်က့ၤလၢလီၢ်ခံလီၤ တက့ၤလၢလီၢ်ခံဘၣ်ဒီး နအိၣ်ဖဲယံာ်ဒုးသံ ပှၤသံလွံၢ်ဂၤ ခဲလၢာ်ခဲဆ့ဃိးဂၤဒီး တဘျီဘၣ်ဒုးသံလီၤ ပှၤတဝံတၢ်က့ၤကၠီလီၤက့ၤအကျိအဝၤနၤသုသ့ၣ်န့ၣ်တၢၢ်လီၤကၠီ ဘၣ်ဃးလၢဖးမီၢ်ရဲၣ်န့ၣ် နမၤခံလီၤဝဲမုၢ်န့ၣ်န့ၣ် ခီဖျိလၢတၢ်အူတၢ်ပီတဘိန့ၣ်ထီ အတၢ်ဒုးအိၣ်တဘျုးလၢ်ဖျၢၣ်ညါဒီးဘၣ်ရူးဝဲတဘျုးလၢ်ဝီညါ ဘၣ်မနုၤဃိလဲၣ်တၢ်တရၢန့ၣ် တမ့ၢ်ဒ်သိးလၢအစၢ်ဘၣ် တဲဝဲတၢ်အူတၢ်ပီလၢအဆူၣ်တကလုာ် တၢ်အူတၢ်ပီလၢအသၣ်ဖျၢၣ်ဂီၤတရၢန့ၣ် အဘၣ်ရူးဝဲယံၤဖုတစဲးဖိ အဃိန့ၣ် တဘျီဖိဒီးဖးမီၢ်ရဲၣ်န့ၣ် တၢ်ကနၣ်ဝဲလၢအဟၢဒုးပှၤတရၢန့ၣ် ဘှ့ၣ်လၢဒုးလီၤမၢ်လၢာ်လံ နဖးပျဲၢ်ရူးစၢ်လီၤက့ၤတၢ်အူတၢ်ပီကဒၢဒၢကဒၢဒၢဒီးတၢ်လီၤယၤက့ၤနၤ ပှၤဖးလီၤဒံးန့ၣ် ပှၤကွၢ်တၢ်ပိာ်မုၣ်တဂၤန့ၣ် တၢ်ဒၢးကနီၤနီၤကစူၤစူၤ ဝံဃ့ၢ်ကလၤဟးလၢာ်ယဲ နဂ့ၤပှၤဂ့ၤဒုး ဝံဃ့ၢ်ကလၤဟးဒီးခီ အတၢ်ဟီမးတသီၣ်လၢၤဘၣ် ဖးမီၢ်ရဲၣ်န့ၣ် န့ၢ်ဒီးက့ၤဝဲ အတကိးခွါဖးလီၤဒံးကျိဖိဝၣ်ဖိထၢၣ်ဖိမီၢ်ဖိန့ၣ် ဟဲက့ၤညါ ဖြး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  ပှၤကွၢ်ဒုး နထွံၣ်ပျုၢ်တရၢဒုး အိၣ်ဝဲလီၤဖဲဒုး ခံဂၤနၤ ဂၤမ့ၢ်အါဒုး ဒွးဝဲဘၣ်ပှၤတရၢ တဘျီန့ၣ် အသုသ့ၣ်န့ၣ်တၢ်တဲဝဲ ပှၤဟဲက့ၤဟ့ၣ်လီၤလီၤက့ၤသးကျိဝံထီၣ်ဝဲကျိဖုဝၣ်ဖိန့ၣ် တအိၣ်ဖဲတၢ်လီၢ်တရၢန့ၣ်ဘၣ်. တဘျီန့ၣ်ဟဲက့ၤ ဟဲက့ၤ ဟဲက့ၤလီၤဝဲတုၤလၢကစၢၢ်ခီၣ်ထံးန့ၣ် လီၤဝဲတုၤလၢကစၢၢ်ခီၣ်ထံးန့ၣ် ပှၤတိၢ်နီၢ်ကီၢ်လၢပှၤသုးဖိနၤဧၢ, တိၢ်နီၢ်ကီၢ်လၢပှၤကညီသုးနၤ, ပှၤကညီသုးပညိၣ်မးသုသ့ၣ်ဒီးကျိတဂၤတဂၤ, ဝဲ, ဝဲ သုကလဲၤဖျဲၣ်, ဝဲ သုတရၢန့ၣ်အိၣ်ပတုာ်, အသုသ့ၣ်န့ၣ်အိၣ်ပတုာ်နၤ, ပှၤကၢ်ဝဲ သုတရၢန့ၣ်သုကဲမနုၤလဲၣ်, ပယီၤဧါ, တၢ်တီဝ့ၢ်ဖါတံၢ်သ့ၣ် ဖါတံၢ်သ့ၣ် အိၣ် ပတကဲပယီၤဘၣ်, ပကဲပှၤကညီလီၤ. သုကဲပှၤကညီလီၤ ယလီၤ မ့ၢ်ဧါ, ဟဲက့ၤလီၣ်ဖျါလီၤသးအီၤ, ဘၣ်လၢပှၤကညီနၤ, ဘၣ်တဘျီန့ၣ်တၢ်တဲဝဲသုးကျိၤတကျိၤန့ၣ် တမ့ၢ်ကဒီးသုးကျိၤလၢအယံၤအယီၤဘၣ်, ဘၣ်ကဒီးဝဲဒၣ်သုးကျိၤတကျိၤဃီလၢ ညါဖးလီၤဒံးဖးမီၤရဲၣ်န့ၣ် ပျၢ်ဘၣ်ဝဲအခံန့ၣ်န့ၣ်, နတၢ်အိၣ်ဒီးသုးခိၣ်ယီၤဖဲန့ၣ်တဂၤန့ၣ်, သုးခိၣ်ယီၤဖဲန့ၣ်တဂၤန့ၣ် ကးဝဲအမံၤအသး, ဟ့, အဝဲဒၣ်ဒီးဖျဲၣ်ဖိဒိၣ်, သုခံဂၤအံၤလီၤဂာ်လၢ သုမံၤသုသၣ်လီၤဂာ်လၢ သုကဲသုးလၢညါတဘျီ မ့ၢ်မ့ၢ်ယဖါတံၢ်တဲတၢ်ကမၣ်ဟီအတိၢ်နီၣ်ဘၣ် ဖးလီၤဒံးတဲအီၤ ပှၤတၢ်တဲအီၤဖါတံၢ်ဧၢ, မ့ၢ်လီၤ, ပကဲဘၣ်သုးလၢညါတဘျီဝဲသု, တဲလီၤဝဲဂ့ၢ်ကျိၤတဆၢကွဲဖိန့ၣ် အါ တၢ်တဲအီၤဒီးဖိဒိၣ်, သုလဲၤသုခံဖျဲၣ်, သုဟဲက့ၤလီၤလၢတၢ်လူၤခီၣ်ထံးန့ၣ်, ဒီးပနၢ်ဟူဝဲဒၣ်ကျိပိာ်ဝးပိာ်မုၣ်ကဒီး ထးန့ၣ်န့ၣ်, ပဆိကမိၣ်ပကလဲၤထီၣ်ကစီၤကယီကယီမး, အါ တၢ်တဲအီၤဖါတံၢ်, အါ တလၢၤပယီၤသုးဧဲ, ထွံၣ်တရံးဆၣ်တရၢန့ၣ်မး ဒီးသုတိၢ်အီၤ, အါတိၢ်ဝဲသု, တၢ်တဲအီၤ သုမ့ၢ်တနာ်လဲၤထီၣ်ကွၢ်န့ၣ် အစိၣ်န့ၣ်အိၣ်တ့ၢ်ဖဲန့ၣ်ဃီဂၤန့ၣ်, ပကျဲ, ယၤဒီးယတကိးခွါလၢပကျဲထံၣ်န့ၣ် တၢ်မ့ၢ်သးကျိတအိၣ်ဘၣ်အီၤ, ဘၣ်လၢပဲပျိၢ်လီၤ မ့ၢ်ဘၣ်ဒ်သိးကျိလၢနသုကၠီၣ်တရၢန့ၣ်ဒုး အါ တၢ်တဲအီၤဖါတံၢ် ရံလၢကၠီဒီး မ့ၢ်တၢ်တဖှဲးန့ၣ်ဒုး, ဘျီဒီး သုးခိၣ်ယီၤန့ၣ် တၢ်တဲအီၤ ဟၢ ဒီးတဘၣ်ဘၣ်န့ၣ်ညါ ဒီး ဖိသၣ်ဖိဂၤသုလဲၤမၤန့ၣ်ဘျီ, အတဲပျးဝဲလၢ သုးထံၣ်ဝဲလၢတလၢၤပယီၤန့ၣ် အတၢ်ကမၤဆူၣ်မၤကၠီဝဲကၠီန့ၣ်ကၠီန့ၣ် ပှၤသုးခိၣ်ဖါတံၢ်ဂၤန့ၣ် ပှၤတကျါဒီးထးလံနီၤ, ဝံတရံးဆၣ်မ့ၢ်အီၤလဲၤဖိလံ, မၤဘၣ်ပဲတကျါလီၤထံန့ၣ် ဝံတရံးဆၣ်, ဝံတရံးဒ်ကၠီ မ့ၢ်ချုးဒ်ကၠီ ပှၤဖးပျဲဝံတန့ၣ်, ထီညါမၤကပၢၤဝဲန့ၣ်ဖျၢၣ်ကပၤသီမး ထၢ တပၢၤဘံၣ်တၢ်ပျး, ကဲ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  တၢ်တဲအီၤ ပျဲၢ်ဖိသ့ၣ်, မၤန့ၢ်က့ၤဖိသၣ်ပိာ်မုၣ်ဖိတဂၤအံၤ ကးဒူအီၤတဝီလဲၤဆှၢက့ၤအီၤလၢအဟံၣ်အခီထံး, ကဲတၢ်တဲအီၤဖိဒိၣ်, နသုတဲ နသုထံၣ်ပယီၤက့ၤစံၣ်လီၤအလီၢ်ဖဲလဲၣ်ပာ်လဲၣ် ပကလူထံၣ်, တၢ်တဲအီၤဖါတံၢ်, က့ၤစံၣ်အလီၢ်ဖဲန့ၣ်ဖဲန့ၣ်, တဘျီန့ၣ်သုးန့ၣ် တၢ်တဲဝဲရဲလီၤသးဖဲန့ၣ် အိၣ်ညါမၤဂၤ 10 10 ဆ့ဂၤန့ၣ်, ပိာ်လီၤဟံၣ်လွဲသဝးနၤ တဘျီန့ၣ်, မ့မ့ၢ်လၢဖးမီၤရဲၣ်ဒီးဖးလီၤဒံးန့ၣ် အိၣ်တ့ၢ်လၢပှၤသုးဖိကျါဖဲန့ၣ်န့ၣ် အိၣ်တ့ၢ်ဖဲန့ၣ် ပှၤကညီအိၣ်တ့ၢ်ဖဲန့ၣ် ယဲၢ်ဂၤဃုဂၤဖဲန့ၣ်, ကးဝဲတၢ်ပိာ်မုၣ်ဖိတဂၤန့ၣ် ပှၤတုၤလၢတၢ်ပိာ်မုၣ်ဖိတဂၤန့ၣ် အသးခုလီၤဘျီန့ၣ်နီၤ, အပၢ်ကးဒီးတဲပျးဝဲအအိၣ်တဝီန့ၣ်ဖဲန့ၣ်အီၤ, ပှၤသုးဖိတၢ်ဧၢ တၢ်တဲအီၤဖိဒိၣ်မုၣ် အိၣ်တ့ၢ်ဒီးပှၤဖဲတနၤ, ခဲမုၢ်ဆ့ၣ်မးဒီးပကက့ၤဆှၢနၤနီၤ, ဖးမီၤရဲၣ်ဒီးဖးလီၤဒံးကွၢ်ဒီးယၤခီယၤခီအါ တၢ်တဲအီၤဖါတံၢ်သ့ၣ်, ယကလဲၤပျးပှၤတရၢန့ၣ်ခံအီၤ, ဒီးဖိဒိၣ်လဲၤတဂ့ၤ, အါ လဲၤဝဲသု လဲၤလဲၤလဲၤလီၤ တဘျီန့ၣ်သုသ့ၣ်န့ၣ်လဲၤစံၣ်ညါထူၣ် ထူၣ်ထူၣ် လဲၤစံၣ် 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 မ့ၢ်တဲလၢဖုၣ်န့ၣ်, သုသ့ၣ်န့ၣ် တၢ်အိၣ်ဒီးပှၤတၢ်ပံတၢ်ကျၢၤတၢ်ဂ့ၤတၢ်ဝါနီၤ လဲၤဝဲဒ်န့ၣ် လဲၤလၢဖၠးလါတပၤနီၤ, လဲၤလၢဖၠးလါတပၤန့ၣ်, လဲၤဝဲတုၤလၢပယီၤ, လဲၤဝဲတုၤလၢပှၤသုးဖိတရၢန့ၣ်အမဲာ်ညါန့ၣ် ပှၤသုးဖိတရၢန့ၣ် တသ့ၣ်ညါတၢ်ခိၣ်တၢ်ခံ မ့မ့ၢ်လၢပယီၤတရၢန့ၣ် က့ၤလီၤဝဲတုၤလၢ နၢ်ထံကျိဖိတဘိကၢၢ်ခိၣ်န့ၣ် က့ၤအိၣ်ဘှံးအိၣ်သါဖဲန့ၣ် တၢ်တဲဝဲမုၢ်လီၤဘၣ်လံ ဖဲန့ၣ်အခါန့ၣ်, နတဘျီန့ၣ်, တုၤလၢမုၢ်လီၤဘၣ်တဘျီန့ၣ်န့ၣ်, အသုသ့ၣ်က့ၤအိၣ်ဘှံးအိၣ်သါဖဲန့ၣ် ပှၤဘၣ်ဒိဘၣ်ထံးစရံးဖိ ဘၣ်ဒုဘၣ်ဒိအိၣ်မးဖဲန့ၣ်တဘျုးလၢအဂၤညါက့ၤ, တဘျီန့ၣ်, ဖးမီၤရဲၣ်လၢသုသ့ၣ်လဲၤတုၤဖဲန့ၣ်ထံၣ်ဝဲအါ ပှၤထွံၣ်ဖိတရၢဟဲက့ၤအိၣ်ဘှံးလံမးနၤ ခဲခွါ, မွၤထံမွၤထံ, တဘျီန့ၣ်သုသ့ၣ်န့ၣ် တမၤယံာ်မၤနီၢ်သးဘၣ်, တၢ်ရူးထီၣ်ဝဲတၢ်အူတၢ်ပီန့ၣ် နံၤနူၤနံၤနူၤနံၤနူၤ ရူးရူးဖဲန့ၣ်အိၣ်ဖဲန့ၣ်တတီၤဖိလဲၣ်, ပယီၤသုးဖဲန့ၣ်အိၣ်တ့ၢ်ဖဲန့ၣ်ပှဲၤဂၤလဲၣ်သ့ၣ်ညါဘၣ် တၢ်မိၣ်မံထီၣ်ဝဲသးတဘျီခီန့ၣ်, နတၢ်မိၣ်မံဝဲသးန့ၣ် ပှၤတူၢ်ဝဲတန့ၢ်လၢၤဘၣ်နီၤ, တဘျီန့ၣ် ဂဲၤဂဲၤဂဲၤကွီသူတဂၤရံးလီၤမးဖူ, မံဝဲန့ၣ် ဂဲၤဂဲၤဂဲၤကွီသူတဂၤရံးလီၤဖူ, တပျ့ၤ, တပျ့ၤဖဲန့ၣ် တၢ်အိၣ်ဝဲဖဲန့ၣ်နွံဂၤဃိးဂၤသ့ၣ်ညါဘၣ်, မံဝဲလၢကျါ, ဒီးတုၤလၢမံတဆံန့ၣ်, ဘၣ်ဃးလၢဖးမီၤရဲၣ်ဒီးဖးလီၤဒံးန့ၣ် ပှ့ၢ်သုသ့ၣ်န့ၣ် လဲၤမၤန့ၢ်ဝဲသ့ၣ်ဂံၢ်ဝါ ပျံၤမုၢ်ဆှီဘိလံ လဲၤမၤန့ၢ်ဝဲပျံၤမုၢ်ထံန့ၣ်, လဲၤကဲထီၣ်ညါမး စုဒ့ဒၣ်ခီၣ်ထံန့ၣ်တဂၤ တဂၤ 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 လဲၤကဲဖဲန့ၣ် ပှၢ်တၢ်အိၣ်ဖဲန့ၣ်နွံဂၤဃိးဂၤသ့ၣ်ညါဘၣ် ကဲဝဲထံန့ၣ်ကျါ, အကျိန့ၣ်ပာ်ဖဲန့ၣ်တပူၤတပူၤတပူၤ, ပှၢ်တုၤလၢကဲဝံၤန့ၣ်န့ၣ်, ဖးပျဲၢ်ထူတၢ်အံၤညါမးသုသ့ၣ်န့ၣ် ဖူဖး ဖူဖး, ပှ့ၢ်ထူတံၢ်တီဝဲဒၣ်သ့ၣ်နီၣ်တီန့ၣ်, မ့ၢ်စုကၢ်ခီၣ်ကၢ်သ့ၣ်ညါဘၣ်နၤ ပှ့ၢ်ပှၢ်ပှၤတရၢန့ၣ် ပှၤတီန့ၣ်န့ၣ် နတၢ်အူတၢ်ပီကၠိန့ၣ် ပၢၢ်ထီၣ်နီတဂၤလိာ်. လၢန့ၣ်ဖှဲး ပှၤသုးဖိဖှဲးန့ၣ်ဟဲနၤ, ပှၤသုးဖိဖှဲးန့ၣ်ဟဲတုၤညါမးလၢမုၢ်ခံလီၤတုၤ, ဖဲန့ၣ်ကွၢ်တၢ်ဖျါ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 န့ၣ် ဝ့ၢ် ဟဲတုၤလၢဒုးသုသ့ၣ်လဲၤကွၢ်ကၠိဝဲ, န့ၣ်ထံၣ်လၢ ပှၤကဲဃာ်ပှၤကညီတဂၤတဂၤ တၢ်သီၣ်ဖူဖးဖူဖးမတၤလဲၣ်, သုသ့ၣ်န့ၣ်လဲၤဝဲဝဲနၤဧၢ, တုၤလၢလဲၤဝဲန့ၣ် ဝဲ ဖါတံၢ်သ့ၣ် ဖါတံၢ်သ့ၣ် ယၤလီၤယၤလီၤ, ပှၤသုးဖိဖှဲးန့ၣ် ဖီၣ်အုမးဆၢဖုနီၤ ဝ့ၢ် ဖိသၣ်ခံဂၤအံၤဒ်လဲၣ်, ဒီးပှၤခံဂၤဒ်မ့ၢ်ပှၤကူပှၤကညီဘၣ်ဟီနၤ, အိၣ်တ့ၢ်တၢ်ပဟဲလၢအမဲာ်ညါ, ပထွဲဒီးပမ့ၢ်အိၣ်တ့ၢ်ဒီးဟဲဒံးပာ်အုးလၢမဲာ်ညါ ဒီးပယီၤဂၤပှဲၤကဲဝဲဝံၤအါ, ပှ့ၤပှၤလဲၤစ့ၢ်ကွၢ်ပှၤကွၢ်အါအါ, အိၣ်တၢ်ဒီးဖိဒိၣ်ဝ့ၢ် သုခံဂၤသုမၤပယီၤတရဲၣ်သုမၤညါလဲၣ် တဘျီန့ၣ် ဖးမီၢ်တဲအါဒီးဖါတံၢ်, ပယီၤတရဲၣ်ဒ်မၤမံအီၤ, ဒီးသုမၤမံသ့အီၤ, အလၢမၤမံတသ့ယါလဲၣ် မၤမံသ့ဝဲသ့, တဘျီန့ၣ် ပှၤသုသ့ၣ်န့ၣ် မၤလီၤယၤက့ၤတၢ်အူတၢ်ပီ ပှၤတုၤလၢတၢ်အူတၢ်ပီအစုၣ်တရၢန့ၣ် လီၤမၢ်လီၤဒ်န့ၣ် ပယီၤတရဲၣ်န့ၣ် နီၣ်လီၤသးန့ၣ် ဝ့ၢ်ပျိၢ်ဆါဆဲဆါနၤ, ဘၣ်ပိာ်, ပှၤသုးဖိန့ၣ် နဲၣ်လီၤသုသ့ၣ်ဒီးကျိန့ၣ်, ဝ့ၢ်သုသ့ၣ်န့ၣ် ဖဲယါဟ့ အမ့ၢ်လ့ အကူၣ်ယံၤစံၣ် မ့ၢ်သဲးပာ်န့ၣ်နီၤ, မ့ၢ်သဲးပာ်န့ၣ်နီၤ, လၢကျိးဒ်ဃ့ကညးတၢ်က့ၤ, မ့ၢ်တဲဘၣ်တဘၣ်သ့ၣ်ညါမး ဃ့ကညးဒ်သိးလၢ ပှၤသုတမၤသံအီၤန့ၣ် နပှၤကညီဖဲန့ၣ် ဒိးဒီးခီၣ်ဖံးလီဘိတနီၤနၤဧၢ, ပှၤကညီသုးဖဲန့ၣ်, ပှၤယီၢ်လီၤညါမဲာ်သးန့ၣ် ဖူန့ၣ်, ဝ့ၢ်ဝံတက့ၢ်နၤ, ဝ့ၢ်ပှၤမၤဒၢၣ်န့ၣ် ပှၤတဘျီန့ၣ် ပှၤကဲဃာ်ညါမးသုသ့ၣ်န့ၣ် တဂၤတဂၤ ပှၤကဲလီၤစဲၤသုသ့ၣ်ဒီး ပှၤကညီသုးတရၢန့ၣ်, ပှၤကဲလီၤစဲၤမးပယီၤသုးတရၢန့ၣ် ဝံၤန့ၣ် ပှၤထုးဒီးဒီးန့ၣ် ဝ့ၢ်ပှၤကူညါဘ့ၣ်န့ၣ် ကူဒီးကူကူကူ ဝ့ၢ်ကူညါမးဘ့ၣ်န့ၣ်တဘိတဘိန့ၣ် ဝ့ၢ်တၢ်တဲဝဲဖဲန့ၣ်သ့ၣ်တခိၣ်န့ၣ်အခီၣ်ထံးန့ၣ် အသုသ့ၣ်န့ၣ်ဟီၣ်ငွဲၣ်လူၢ်ဝ့ၢ်ကိးပသူလီၤပတီၢ်ဧၢ, ကိးပသူဃီ, မတၤတဂၤမးတဟဲမၤစၢၤနၤဘၣ်. နပှၤ, ပှၤတဘျီန့ၣ် နပှၤထူတံၢ်ယီၤတံၢ်ထးပာ်အုးနၤ, ဖးမီၢ်ရဲၣ်ဒီးဖးလီၤဒံးကွၢ်, သုသူၣ်က့ၤ, ဝ့ၢ်ပှၤကညီသုးတရၢမၤဒၢၣ်ပယီၤဒီး ကဘၣ်မ့ၢ်ဆါအံၤ, ပှၤထူအံၤဖိတရၢဒီး ဟးမၤတရီတပါ ဟးမၤအၢမၤသီတၢ်, ကဘၣ်မ့ၢ်တၢ်မၤအီၤယါအံၤ မၤတခီတၢ်တဲအီၤဖါတံၢ်, မၤမ့ၢ်ကၢ်တခီ ပှၤမၤဒၢၣ်ဒီးမၤဒၢၣ်မၤဒၢၣ်ဝ့ၢ်ပှၤဂဲၤညါမးစုဒ့န့ၣ်, နပှၤလၢဒီန့ၣ် ပှၤဂဲၤဝံၤန့ၣ် ပှၤဆိဝံလီၤမးအံသၣ်မှံသၣ်သ့ၣ်ညါဘၣ်. နပှၤတူဘျီက့ၤမဲာ်သၣ်ချံန့ၣ်အိၣ်တနီၤလံ, တမ့ၢ်ပှၤတူလၢစုဘၣ်နီၤ ပှၤခွဲးဒီးမဲာ်သၣ်ချံလၢဒီန့ၣ်, ပှၤကူညါမးခီၣ်ကံၢ်ဒုး ပှၤထဲက့ၤအစုမဲာ်ခီၣ်မဲာ် ပှ့ၤပှၤမၤကျၢၤသးဆါသးတအံၤနၤ, ပှၤဂဲၤညါမးစုဒ့န့ၣ်, နတဘျီန့ၣ် ပှ့ၤပှၤထီၣ်အုးဒီးမၤဒၣ်ပှံၤန့ၣ် တဘျီတဘိ တဘျီတဘိ ပှၤဆဲးဖျိဝဲဖဲလၢဒီန့ၣ် ပှၤတချုးလၢအသုသ့ၣ်သံဘၣ်န့ၣ် နသုသ့ၣ်န့ၣ် ဘၣ်တူၢ်မၤတၢ်နးတၢ်ဖှီၣ်တၢ်သးကညီၤတအိၣ်လိာ်, ပှၤသးကညီၤဘၣ်မံၤအနၤဂ့ၤပှၤဂ့ၤ ယဘၣ်လၢယၤမၤယမၤကၢ်ဒံး, ကထဲလၢခိၣ်သးဃံဆူၣ်တဘိတဘိလဲၣ်. ပှၤတဘျီန့ၣ် တုၤလၢပှၤမၤဆါအီၤဘျဲၣ်န့ၣ် ပှၤကညီတရၢဒီးကူညါမးကိးလၢဒီန့ၣ် တခးလၢာ်ဂီၤလၢကျိချံဘၣ်. ပှၤကူမးကိးလၢဒီန့ၣ် ဆွါဆွါ, ပှၤကူမးကိးန့ၣ် တဂၤတဂၤတဂၤ ပှၤကးလီၤမးဖဲန့ၣ် ပြူၤ သံလၢာ်ကျါ, ကဲဒၣ်တၢ်အိၣ်ဖှိၣ်ဒိၣ် တမံၤဂ့ၤတမံၤဂ့ၤဒုး တၢ်တရၢဒုးသံလံ တလိၣ်ခူၣ်လီၤဘၣ်ဘၣ်ဘၣ်, အိၣ်ဒၣ်ဝဲကၢ်အံၤ နၢနၢဖံးနၢဘူၣ်နၢကျါန့ၣ်, ကဲ, မုၢ်ခံဂ့ၤလီၤ ပကက့ၤထီၣ်လၢတၢ်လူၤခိၣ် က့ၤစ့ကွၢ်က့ၤနတဲလၢသုသ့ၣ်အိၣ်တၢ်လီၢ်လၢထးတဖၣ်န့ၣ်, တဘျီန့ၣ် ပှၤဟံးန့ၢ်ဝဲအကျိချံ ပှၤသးကျိဖိဝၣ်ဖိန့ၣ် ပှၤသုးဖိစ့ယါဒၣ်ပံယါ, တဘျီန့ၣ် ပှၤထွဲဒီးက့ၤဒီးက့ၤဒီးက့ၤဒီး ပှၤက့ၤဒီးဒုး ထီၣ်ဘူးကတုၤလၢမုၢ်ကဝါညါက့ၤ လၢကစၢၢ်လူၤခိၣ်တဖၣ်န့ၣ် အသုသ့ၣ်က့ၤစ့က့ၤဝဲအတၢ်လီၢ်တၢ်ကျဲဖဲန့ၣ် နန့ၢ်ဝဲဘၣ်ဃးလၢသုသ့ၣ်ကျိချံပှၤသးဒုးန့ၢ်အါထီၣ်ဝဲဖးဒိၣ်ညါနၤဧၢ, တဘျီန့ၣ်တၢ်တဲဝဲဘၣ်ဃးလၢ ဖးအဝဲ ဖးမီၤရဲၣ်ဒီးဖးလီၤဒံးန့ၣ် ပှၤသုးဖိကွၢ်ပှၤခံဂၤဒီး နဘၣ်ဒီးတမ့ၢ်ပှၤကလီကလးဘၣ်, မ့ၢ်တဒၣ်ပယီၤဖးန့ၣ်ဒုး ဘၣ်ဟ့ၣ်အီၤကျိတဂၤတကျိး, တုၤလၢပှၤဟဲက့ၤတုၤလၢပှၤစခါတဘျီန့ၣ် နမုၢ်ဆ့ၣ်ထီၣ်ဂီၤခီတဘျီန့ၣ် ပှၤဟဲက့ၤတုၤလၢပှၤစခါန့ၣ် ပှၤသုးဖိတရၢန့ၣ် အိၣ်ဖှိၣ်ရိဖှိၣ်ဒီးဖးမီၤရဲၣ်ဒီးဖးလီၤဒံးန့ၣ် အတၢ်ဟ့ၣ်လီၤကျိန့ၣ်တဂၤတကျိး, အတၢ်ဟ့ၣ်လီၤကျိန့ၣ်မ့ၢ်ကျိမတၤဒုမတၤဒုတတဲဝဲက့ဘၣ်, တၢ်မ့ၢ်သးကျိတရၢန့ၣ် တမ့ၢ်လၢနခးတထံၣ်ဆဲးထီၣ်ထံၣ်ဘၣ်, ကျိတရၢန့ၣ်အိၣ်ဒၣ် magazine ကနၤလီၤ, နဆွံလၢအချံတဘျီန့ၣ် တြီဝဲယဲၢ်ဖျၢၣ်ဃုဖျၢၣ်ညါ, အကဲဝဲဒၣ် auto, တမ့ၢ်လၢခးတထံၣ်ဆဲးထီၣ်ထံၣ်လၢၤဘၣ်, တဘျီန့ၣ် ပှၤသုးဖိသုးခိၣ်တဲအီၤကဲဒၣ်ဒီးဖိဒိၣ်ဧၢ နသုခံဂၤန့ၣ် ဖါတံၢ်ဒုးကပာ်ပနီၣ်နသုလၢ သုမ့ၢ်ဒၣ်သုးဖိလၢတဝီပူၤလီၤ. သုးဖိလၢခိးဒူခိးတဝီ, စးထီၣ်မုၢ်တနံၤဒီးဆူညါန့ၣ် နသုမ့ၢ်လိၣ်အါထီၣ်နသုကျိချံပှၤသးတရၢလဲၣ်, လဲၤလၢသုတၢ်လီၢ်န့ၣ် ဖါတံၢ်ကဟ့ၣ်နသုနဆ့ၣ်မ့ၢ်ယွ့လီၤ. တဘျီန့ၣ် 200 300 အအံၤန့ၣ် ဖါတံၢ်ဒုးကဟ့ၣ်ဆိဘၣ်ကၢနသုအချံန့ၣ် တဘျီန့ၣ် ခဲခဲအံၤတဘျီန့ၣ် ဖါတံၢ်ကဟ့ၣ်ဆိပာ်စၢၤနသု တဂၤန့ၣ် 200 နတၢ်တဲဝဲတၢ် 200 ဒီးတၢ်ဖးညါက့ၤ ပှၤနဝံလၢထၢၣ်ပူၤဒုး ဖးဃၢဖိညါနၤဧၢ. အတၢ်ဟ့ၣ်လီၤကျိဝံၤန့ၣ် တၢ်ဟ့ၣ်လီၤဒီး ကျိန့ၣ်တမံၤဃီလီၤ သုသ့ၣ်ခံန့ၣ်ခံဂၤန့ၣ် နတၢ်ဟ့ၣ်လီၤကျိချံန့ၣ်တဂၤန့ၣ် 200 ဝံၤန့ၣ် တၢ်တဲအီၤဖိဒိၣ်ဧၢ, နသုမ့ၢ်တိနသုဟးလၢခူပူၤပှၢ်ပူၤန့ၣ် နသုမ့ၢ်တိလၢပယီၤသုးန့ၣ် ပာ်ကၠိယနီတဂၤတဂ့ၤ. နသုမ့ၢ်တိလၢအဂၤမ့ၢ်အါန့ၣ် ပျဲ ဟဲက့ၤတဲကျၢဖါတံၢ်တဘျီဃီ, ဆဲးကျၢပှၤ, တဲကျၢပှၤ, ပှၤတၢ်ဟ့ၣ်လီၤဒၣ်စဲးကတိၤတၢ်ဖဲန့ၣ်တဖျၢၣ်, ဖဲန့ၣ်ခါတၢ်တဲဝဲနီၤ ဖဲကၠိဆၢကတီၢ်ခ့ခါဖဲန့ၣ်ခါန့ၣ် စဲးဒ်သိးလၢ စဲးတဲတၢ်လၢကလံၤကျါတရၢန့ၣ် ပှၤနဃုဘၣ်တညီဘၣ်နၤဧၢ, နအဂၤတမံၤနၤပှ့ၤဒိၣ်ပၠးတၢ်တဲဝဲ, ဘၣ်ဆၣ်သနာ်က့န့ၣ် ခီဖျိလၢသုးခိၣ်တဂၤန့ၣ်နာ်ဝဲဒၣ် အသုသ့ၣ်ခံန့ၣ်ခံဂၤဘူၣ်အဃိန့ၣ် နၤဂ့ၤပှၤဂ့ၤဒုး ပထံၣ်ဘၣ် ဖုနီၢ်တၢ်ခံသၢပလူၤဒုၣ်ဒါအလၢန့ၣ် ပှၤကဲဃာ်ဝံၤပှၤဖီၣ်ဝံၤဒုးဘၣ်ဒီးပှၤခံန့ၣ်ခံဂၤတမ့ၢ်ပှၤကလီကလးဘၣ် အနၤဂ့ၤပှၤဂ့ၤဒုးပဟ့ၣ်ဘူးလီၤ. အဃိန့ၣ် နသုးခိၣ်တဂၤန့ၣ် အတၢ်ဟ့ၣ်လီၤဒီးစဲးကတိၤတၢ်ဖဲန့ၣ်တဖျၢၣ် ဝံၤတဘျီန့ၣ် အသုသ့ၣ်န့ၣ်စံးဘျုးစံးဖှိၣ်လီၤဝဲသးဝံၤန့ၣ် က့ၤဝဲဒၣ်မ့ၢ်လၢတၢ်ပိာ်မုၣ်ဖိန့ၣ် ပှၤလဲၤဆှၢက့ၤလၢဒူအတဝီန့ၣ် ဒီးတၢ်တဲဝဲဖဲန့ၣ်ခါန့ၣ် သုးနာ်က့န့ၣ် တၢ်မၤအါယံာ်လီၤ. သုးနာ်က့န့ၣ် ဘၣ်ဟးဆှၣ်သုးကျိၤ ဘၣ်ဟးဆှၣ်တၢ်လီၢ်တၢ်ကျဲန့ၣ် အဆှၣ်ဒၣ်န့ၣ် တၢ်တဲဝဲပှၤတဘျီတခီၣ်န့ၣ် သုသ့ၣ်ဟဲဆှၣ်ဝဲန့ၣ် တုၤမးလၢယီၤတၢ်လီၢ်တၢ်ကျဲလၢထံဝဲဘၣ်ခီပၤလၢ ဘူးထီၣ်လၢထံကျိဖးဒိၣ်ကပၤညါက့ နတဘျီန့ၣ် မ့မ့ၢ်လၢဖးမီရဲၣ်ဒီးဖးလီၤဒ်န့ၣ် အသုသ့ၣ်န့ၣ်က့ၤ က့ၤဟဲက့ၤက့ၤလၢကျဲတသီခံသီဖဲန့ၣ်န့ၣ် အသုသ့ၣ်ဟဲက့ၤခးအီၣ်ဝဲဘၣ်ဃးလၢထီၣ်တံၢ်ထီၣ်မံၤဒုးပှၢ်ဖးန့ၢ်ယံာ်လီၤနၤဧၢ, ဟဲက့ၤခးအီၣ်ဝဲထီၣ်တံၢ်ထီၣ်မံၤဒုးပှၢ်အညၣ်ဒုးတဂၤတဝံၤ ထီၣ်မံၤညၣ်ဃ့န့ၣ် ဟဲက့ၤဝဲတုၤလၢတဝီနၤ ပှၢ်ဟဲက့ၤတုၤလၢတဝီန့ၣ် နပှၤဒူဖိတဝီဖိထံၣ်ထီၣ်ဒုးပှၢ် ဒီးပျီပှၤဒီသကိးခံခံဂၤအံၤ လီၤဝဲထံၣ်လီၤမၢ်ပၢၢ် လီၤမၢ်ဒံးတဘျုးလါနံၤ ဟဲက့ၤထံၣ်ဝ့ၢ်ဒီးခိၣ်သးဃံဆူၣ်တဂၤတဘိ ဒီးခးဆူၣ်ထီၣ်လံမုၢ် လဲၤလၢညါခါဖိသးလီၤဒီး တဘျီန့ၣ် က့ၤတုၤန့ၣ် ပှၢ်က့ၤလၢဖုအိၣ်နၤ, ပှၢ်မ့မ့ၢ်လၢဖုခုၣ်မံၤဒုးညါပှၢ်ထီၣ်ဖးဒိၣ်လံနီၤ တၢ်တဲဝဲ, ပှၢ်က့ၤတီၢ်လီၤသးတဘျီန့ၣ် သူၣ်ခုသးခု, မ့ၢ်ထီၣ်မံၤညၣ်ဃ့ဧါ မနုၤညၣ်ဃ့လဲၣ်သ့ၣ်ညါဘၣ်နၤ ဟ့ၣ်ဒီးဝဲပှၤဒူဖိတဝီဖိန့ၣ် ဂၤပၢၤ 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 ဂၤပၢၤနၤ တဘျီဘျီန့ၣ်န့ၣ် တဲသကိးဒၣ်ပှၢ်ပှဲၤဒီးတၢ်သူၣ်ခုသးခုန့ၣ် ဖုခုၣ်မံၤဒုးကွၢ်ဒုးတၢ်မုၢ်လၢ်အိၣ်ဖးဒိၣ်ညါနၤလၢဒူဖိတဝီဒုးလံၤခွါဖဲခံဂၤဒုး ပှၤဃးဃ့ ဒီးတၢ်တဲဝဲဒၣ်ဘၣ်ဃးလၢဖုခုၣ်မံၤန့ၣ် ဒ်သိးဘၣ်လၢတၢ်အူတၢ်ပီတကပၤန့ၣ် အဝဲမၤလိဝဲပှၤဒူဖိတဝီဖိန့ၣ် အိၣ်တဘျုးလၢအဂၤညါကဲ ဘၣ်ဃးလၢပိာ်တ့ၢ်ပိာ်ခွါလၢညါအိၣ်ထီၣ်တရၢန့ၣ် မၤလိဝဲန့ၣ်အတၢ်အိၣ်တဘျုးဂၤညါ, အသုသ့ၣ်နာ်က့န့ၣ်ကဲမိၤဆိလီၤ. ဒ်သိးလၢမိၤဆိဒီးအိၣ်က့ၤ ဒီးဟံၣ်ဖိဃီဖိလၢကဲဝဲသုးဒီးအိၣ်က့ၤ, ဒ်သိးလၢပှၤသုးဖိန့ၣ်န့ၣ် တၢ်တဲဝဲအိၣ်တဘျုးလၢအဂၤညါက့ၤ, အဟဲမၤလိဝဲတၢ်အူတၢ်ပီလၢဖုခုၣ်မံၤအအိၣ်န့ၣ် နအိၣ်ဒီးဟဲဆဲးဒ်သိးလၢကသံၣ်ပံကသံၣ်ကျၢၤသ့ၣ်န့ၣ် အိၣ်တနီၤက့ၤ, ဖုခုၣ်မံၤန့ၣ်မၤန့ၢ်အီၤန့ၣ် အဃိန့ၣ် ပှၤတဝီတဖျၢၣ်ဒီးအဂၤတမံၤန့ၣ် တဝီဖးဒိၣ်ဖိညါ ဟံၣ်ခိၣ်ဒုးထီၣ်ဘးလၢဖျၢၣ် 30 လံ, ဟံၣ်ခိၣ်ဖးဒိၣ်ညါ, တဘျီန့ၣ်တၢ်ဖးမီရဲၣ်ဒီးဖးလီဒံးန့ၣ် ဟဲက့ၤအိၣ်ဝဲလၢတဝီပူၤန့ၣ် ထီၣ်ဘးဖဲန့ၣ် 2 နွံ 2 နွံဘျဲၣ်န့ၣ် အဖုန့ၣ်စးထီၣ်မၤလိအသုသ့ၣ်န့ၣ် တၢ်ကူၣ်ဘၣ်ကူၣ်သ့လံ, မၤလိ မၤလိ မၤလိဝဲန့ၣ် ပှၢ်ထီၣ်ဘးဖဲန့ၣ် 2 လါ 3 လါဒီး အသုသ့ၣ်န့ၣ် မၤလိတၢ်ကူၣ်ဘၣ်ကူၣ်သ့န့ၣ်န့ၣ်ဖးအါညါ, ဘၣ်တနံၤတခီန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ပှၢ် ဖဲန့ၣ်အိၣ်လၢတဝီပူၤခါန့ၣ် အဝဲနၢ်ဟူဝဲလၢ ပှၤတဲဝဲဒၣ် ပှၤတဝီဖိတဲဝဲဒၣ် ဒ်သိးလၢပှၤမိၤဆိန့ၣ်အိၣ်တနီၤက့ၤ, ပှၤတဲပှၤ နၢ်ပှၢ်အိၣ်တဘ့ၣ်နၤ, ပှၤတဘ့ၣ်န့ၣ်တၢ်လီၤဆူၣ်ရၤမး, ပှၤမ့ၢ်လဲၤန့ၣ်ပှၤသံ, ပှၤမ့ၢ်လဲၤန့ၣ်ပှၤပျုၢ်ထီၣ်, ပှၤမ့ၢ်လဲၤန့ၣ်ပှၤတဟဲက့ၤဘၣ်လၢၤဘၣ်. တဘျီန့ၣ်ဘၣ်ဃးလၢဖးမီရဲၣ်ဒီးဖးလီဒံးန့ၣ် နၢ်ဟူဝဲနၤဧၢ နတၢ်တဲအီၤကွဲးခွါ, ပလဲၤကးစၢ်ဝဲဖါတံၢ်ဧါန့ၣ်, တဘျီန့ၣ်အသုသ့ၣ်ခံန့ၣ်ခံဂၤလဲၤကးဝဲဒၣ်, ဒီးတဘျီန့ၣ်လဲၤကးဝဲန့ၣ်, ပှၤတဲန့ၣ်အီၤဖိဒိၣ်ဧၢ, ပှၢ်တဘ့ၣ်န့ၣ်တမ့ၢ်တၢ်လဲၤဘၣ်, ပှၢ်တဘ့ၣ်န့ၣ်အိၣ်ဘူးဝဲဒ်သိးလၢ ဖါတံၢ်နၢ်ဟူလၢပှၤသူၣ်က့သးပှၢ်တဲဝဲလၢမုၢ်ထီၣ်, လၢဘူးထီၣ်လၢလ့ဖးဒိၣ်အခီၣ်ထံး အိၣ်ဘူးလၢဝးကီၢ် လၢနကပၤ, ပှၢ်တဘ့ၣ်န့ၣ်မ့ၢ်တၢ်မနုၤလဲၣ်သ့ၣ်ညါဘၣ်နၤ, ပှၤမ့ၢ်လဲၤဒီးပှၤလီၤမၢ်, ဒီးပှၤမ့ၢ်လဲၤဒီးပှၤတဟဲက့ၤဘၣ်လၢၤဘၣ်. မိၤဆိလၢပတဝီအံၤန့ၣ် လဲၤသၢဂၤလွံၢ်ဂၤန့ၣ် ဟဲက့ၤနီတဂၤလၢၤဘၣ်. တၢ်မ့ၢ်သးဒ်ပူၤကွံာ်ဒ်ပူၤကွံာ်ဖးယံာ်လံ. တၢ်မ့ၢ်သးဖါတံၢ်ဒုးလဲၤဒုးလဲၤတဘူးက့ၤဘၣ်နၤ. ဖါတံၢ်ဆိကမိၣ်ဒုး ဘၣ်ဒီးပှၢ်တဘ့ၣ်န့ၣ်ဒုး အကစူးကစၢ်ကအိၣ်ဖးန့ၣ်ဒၣ်. ဖးမီရဲၣ်ဒီးဖးလီဒံးနၢ်ဟူဒီးဘၣ်န့ၣ် နဘၣ်သးလဲၤဝဲတဘျီဃီနၤ, တလဲၤဘၣ်အိၣ်တသ့ဘၣ်နၤ, တဲလိာ်သးဘၣ်နၤဘၣ်နၤအါ လဲၤဧါ မ့ၢ်ဘၣ်လဲၤလဲၤ တဘျီန့ၣ်သုသ့ၣ်က့ၤလၢဒၢးန့ၣ်, က့ၤလၢဒၢးဒၢးန့ၣ် ကတဲာ်ကတီၤထီၣ်ဝဲသးနဒါဖု ခုၣ်မံတၢ်ဒၢဒၢဖျဲၣ်ဖုလံ ဒီးသုခ့န့ၣ်ခံဂၤသုဟဲက့ၤအိၣ်တယံာ်ဒီးသုကလဲၤကက့ၤထီၣ်ဖျဲၣ်, အါ တၢ်တီဖု, ဆိကမိၣ်ကလဲၤလၢပှၢ်ဖးဒိၣ်လၢအယဲၢ်နီၣ်ဘၣ်ဒံးဧါ လၢညါပလဲၤမးလၢပှၢ်ပူၤ, လ့ဖးဒိၣ်နတဲလၢဝါအိၣ်ဝဲအလီၢ် ဝါအိၣ်ဝဲအကျဲ, လၢခီၣ်ထံးန့ၣ် နၢ်ဟူလၢပှၤသးပှၢ် ပှၤသူၣ်က့သးပှၢ်ဖါတံၢ်တဂၤန့ၣ်တဲဝဲမး အတၢ်အိၣ်ဒီးပှၢ်ဖဲန့ၣ်တဘ့ၣ် ပှၤမ့ၢ်လဲၤန့ၣ်ပှၤလီၤမၢ်, ပှၤမ့ၢ်လဲၤန့ၣ်ပှၤသံ မိၤဆိလၢညါလဲၤသၢဂၤလွံၢ်ဂၤဒီးဟဲက့ၤဘၣ်, မ့ၢ်နသ့ၣ်ညါက့ၤတၢ်တီဖု, တၢ်ဖုကံသ့ၣ်ညါဝဲသ့ၣ်, ပှၢ်တဘ့ၣ်န့ၣ် ပှၤဒုးဝဲတၢ်လီၢ်တၢ်ကျဲဝဲန့ၣ်, နလၢမိၢ်ပၢ်ဖံဖုအစိၤလံမး ပှၤတဲဝဲ, တၢ်လီၢ်ဝဲန့ၣ်နီၢ်ကီၢ်န့ၣ် တမ့ၢ်လၢအအိၣ်ဒီးအကစူးကစၢ်ဘၣ်လဲၣ် ဖုဆိကမိၣ်အိၣ်ဒီးဝး, သုသ့ၣ်န့ၣ်အီၣ်ပှၤကညီကန့ၣ်လၢအသ့ၣ်ညါဘၣ် ဝးတၢ်တီဖု, မ့ၢ်ပဘၣ်သးလဲၤဒီးမ့ၢ်တက့ၢ်ပှၤခွဲးအံၤဧါ, ဒီးဖုမီၢ်ရဲၣ်တဲအီၤအါဖုလံ, ဝးဖုဒုးသးပှၢ်နာ်က့, ဝးဖုအိၣ်လၢဒၢးတမုာ် သုမ့ၢ်လဲၤဖုဘၣ်လဲၤတဂၤက့ၤသု, သ့ၣ်ညါဖု, မ့ၢ်ဘၣ်လဲၤလဲၤ, တဘျီန့ၣ်သုသ့ၣ်တဲလိာ်သးဘၣ်နၤဘၣ်နၤအါ, ဖုခုၣ်မံၤလဲၤလၢတဝီသးပှၢ်န့ၣ် မ့ၢ်တဝီသးပှၢ်ကွၢ်ထွဲဘၣ်ကန့ၣ်အဟံၣ်အဃီန့ၣ် တဘျီန့ၣ်သုသ့ၣ်ဝံထီၣ်ဝဲကျိဖိဝၣ်ဖိန့ၣ် နီၢ်ဖဲန့ၣ်လဲၤခါန့ၣ်, မ့မ့ၢ်လၢဖးမီၢ်ရဲၣ်ဒီးဖးလီၤဒံးန့ၣ် တၢ်တဲဝဲတကၠီၣ်ပဲပျိလၢၤဘၣ်, နီၢ်ဖုခုၣ်မံၤတဂၤလီၤ ကၠီၣ်ဝဲပဲပျိပှၢ်သံဖဲန့ၣ်တကျိးန့ၣ်, ပဲပျိတကျိးန့ၣ် တမ့ၢ်ဒ်သိးလၢပဲပျိမုၢ်ဆ့ၣ်မုၢ်ဂီၤဘၣ်, အကပၤန့ၣ် ကံၣ်ဃ့ကံၣ်ဃ့ဒ်သိးဒီးလံာ်မဲာ်ဖျၢၣ်န့ၣ်, ကွ့လ့ကွ့လ့န့ၣ် ကဲဝဲကျိလၢ တၢ်အူတၢ်ပီပှၤခးဝဲထံကစၢ်ကီၢ်ကစၢ် ပှၤခးတၢ်ဝံတၢ်နါန့ၣ်, ဖုခုၣ်မံၤန့ၣ်ကၠီၣ်ဝဲ, မ့မ့ၢ်လၢဖးမီၢ်ရဲၣ်ဒီးဖးလီၤဒံးကၠီၣ်ဝဲန့ၣ်, ကၠီၣ်ဝဲဒၣ်ကျိဖဲန့ၣ် တဂၤတခိၣ်န့ၣ် ကဲဝဲကျိတရၢန့ၣ်, နမ့ၢ်ခးအီၤဆၣ်ဖိကီၢ်ဖိနာ်က့န့ၣ်, တမ့ၢ်လၢအစုအပျၢ်အိၣ်ဘၣ်တၢ်တဲဝဲ, တမ့ၢ်ဒ်သိးဒီး AKA အရၢသ့ၣ်ဘၣ်, ဘၣ်သ့ၣ်ကမ့ၢ်နကခါဘဲအသ့ၣ်ညါဘၣ်, ဒ်သိးလၢပျၢၤလၢညါသ့ၣ်, ကၠိလၢညါန့ၣ် ခါဘဲသ့ၣ်ပှၤသူအါလီၤ, အဃိန့ၣ် ပှၤခးအီၤထီၣ်ထံထီၣ်မံၤသ့ၣ် ပှၤခးလၢခါဘဲသ့ၣ်အိၣ် AR မးပှၤခးအီၤအိၣ်ဒံး တၢ်တဲဝဲ AR န့ၣ်, ပှၤချံန့ၣ်စုအၢတၢ်မး, အထံၣ်ဘၣ်လၢဖိသၣ်လၢညါ, ဟဲလီၤလၢဘီကီၢ်ခါ ပှၤခးထီၣ်တံၢ်လၢ AR န့ၣ် ပှၤကပၤန့ၣ်ထီၣ်လုၢ်ညါမးနၤဧၢ, တၢ်ကျါန့ၣ် ပှၤမိၢ်ဒၢအီၣ်တဂ့ၤဘၣ် ပှၤမိၢ်ဒၢအီၣ်ဒုးဖိလီၤတဲာ်လီၤ, အဃိန့ၣ် အသုသ့ၣ်န့ၣ် န့ၢ်ထီၣ်ဝဲကျိဖဲန့ၣ် အချံဒုးအိၣ်က့ၤနၤ, တဂၤန့ၣ် 100 ဖဲန့ၣ် 100 ဘျဲၣ်ဖဲန့ၣ် ကၠီၣ်ထီၣ်န့ၣ် အသုသ့ၣ်န့ၣ်လဲၤ, အသုသ့ၣ်န့ၣ်လဲၤ, လဲၤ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  မ့ၢ်တဲလၢဖုၣ်န့ၣ် ခီဂာ်ဝဲတၢ်လူၢ်တၢ်တြီၤ ကစၢၢ်ကလိထံနၢ်စၢၢ်ခံန့ၣ် ပှၤလဲၤဝဲတၢ်န့ၣ်ထီၣ်ဘးတဘျုးလၢအသီန့ၣ် လဲၤဝဲတုၤသဝးနီၤ, ဒီးတုၤလၢလဲၤတုၤန့ၣ် ကွၢ်ကၠိဝဲဖျါလံ, ပှၢ်ဖးသူတဘ့ၣ်န့ၣ်, ပှၢ်ဖးသူတဘ့ၣ်န့ၣ် ပှၢ်ဖးလဲၢ်ညါနၤ, အိၣ်ဝဲလၢ လ့ဖးဒိၣ်တလ့န့ၣ်အခီၣ်ထံးန့ၣ်, ပှၢ်ထိၣ်ခ့ထိၣ်ကီး ကယူၤတရ့ကယူၤပှၢ်လံာ်လူၤနိဃဲထိၣ်ဂံၢ်ဆီမံၤပှ့ၤလီၤကဟုဟုကဟုန့ၣ်, တဘျီန့ၣ် သုသ့ၣ်န့ၣ်လဲၤတုၤ, နတၢ်တဲဖု, မ့ၢ်ဘၣ်ဃးလၢတၢ်လီၢ်တၢ်ကျဲဝဲဒီး ပှၢ်ကွၢ်ဒုးဘ့ၣ်ကဆှါကဆှါနီၤ, ဖုခုၣ်မ့ၢ်တဲအါဖုလံ, ဘ့ၣ်ကဆှါဝဲသ့ၣ်, တၢ်လီၢ်တၢ်ကျဲလ့တရၢန့ၣ် အိၣ်ဒီးတၢ်ဒူတၢ်ကိၢ်, ထီၣ်တံၢ်ထီၣ်မံၤ လၢဘီၣ်သိၣ်တၢ်ကဝဲၤ ဘီၣ်သိၣ်ဝံဘီၣ်သိၣ်နါမးအိၣ်လီၤတၢ်တဲဖုဆံး, အဃိန့ၣ် သုလဲၤလၢခူပူၤပှၢ်ပူၤဒီး သုမ့ၢ်ထံၣ်တၢ်လီၤတိၢ်လီၤဆီဒီး တလိၣ်သုကိးသုသီသုသဲဘၣ်, တၢ်တဲဖု, တၢ်တရၢန့ၣ် ပတယါဘၣ်လၢာ်လံ, ဒီးတဘျီန့ၣ် သုသ့ၣ်န့ၣ်တဲသကိးတၢ်ဖဲန့ၣ်တဘ့ၣ်အဖိဒီး အိၣ်ဘှံးအိၣ်သါဖဲန့ၣ်ဒီး အမံတဲာ်ဖဲန့ၣ်တနၤ, မံတဲာ်ဖဲန့ၣ်တနၤန့ၣ် တၢ်တနၤန့ၣ် တၢ်တဲဝဲနီၤ တၢ်တကဲထီၣ်သးဒီးသုသ့ၣ်နီတမုာ်ဘၣ်, ဒီးတုၤလၢမုၢ်ဝါထီၣ်တဘျီန့ၣ် အသုသ့ၣ်န့ၣ်လဲၤ လဲၤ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 ဝဲတဘ့ၣ်အဖိဒီးလဲၤတုၤလၢပှၢ်တဘ့ၣ်န့ၣ်ခီၣ်ထံးန့ၣ်, အိၣ်တုၤလၢလဲၤတုၤလၢပှၢ်တဘ့ၣ်န့ၣ်ခီၣ်ထံးန့ၣ် သုသ့ၣ်ကွၢ်လၢတၢ်မဲာ်ညါတပၤဒီး နဆၣ်ဖိကီၢ်ဖိဒီးပီကလၢ်ပာ်, တၢ်တဲဝဲတၢ်ဟိန့ၣ် အီၣ်ညါမၤဆၣ်တဒု တဒုဒုန့ၣ် ဘၣ်ဒီးပှၤတလဲၤဃုအီၣ်ဃုအီတၢ် ပှၤတလဲၤတုၤက့ၤတုၤဘၣ်လီၤဒီး ဆၣ်ဖိကီၢ်ဖိနာ်က့ဘှါက့ၤလီၤ. ဖးမီၢ်ရဲၣ်ကွၢ်ဝဲအါအါ တၢ်ဟိဖးတံၢ်အီၣ်ဆၣ်ဖဲန့ၣ်တဒုနၤ, ကဲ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  ခွါခွါခွါ, လၢန့ၣ်လၢန့ၣ်, တၢ်ဟိဖဲန့ၣ်တဒုန့ၣ်, ဖုခုၣ်မံၤအီၤတီအါဖုလံ ခးဒီး, ခးဒီးခးက့ၤလီၤနၤ, တဘျီန့ၣ် ဖးမီၢ်ရဲၣ်ဂီၢ်အကျိန့ၣ်, နကျိန့ၣ်န့ၣ်, နဖးပျဲၢ်တမ့ၢ်ဒီးပဲပျိဘၣ်နီၤ, အဝဲမၤလၢကျိလၢကျိစဲး, အဝဲမၤဝဲလၢကျိအီတိာ်ရၢန့ၣ်, ပှၢ်တဘျီန့ၣ် ဖးပျဲၢ်ဂီၢ်ဝဲကျိန့ၣ်, နဖးပျဲၢ်တၢ် rifle တခိၣ်န့ၣ် ပှၢ်တၢ်တဲဝဲတၢ် ခးညီနုၢ်ပဲပျိဒီး rifle သ့ၣ်က့ၤခးဘၣ်ဆဲးဒီးဘၣ်လီၤ, နတၢ်သုသ့ၣ်ကဲဘၣ်သုလၢညါက့ၤဒီး, တဘျီန့ၣ် ပှၢ်ဆ့ၣ်ဝဲန့ၣ်လိၤလံဧါ, လိၤလံထံၣ်န့ၣ်, ဖးပျဲၢ်ခွဲးလီၤထံၣ်န့ၣ် ပှၢ် rifle ပီဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပီဒီးဖဲန့ၣ်ထံၣ်ဃီန့ၣ်, ပှၢ်ဘၣ်ဃးလၢတၢ်ဟိဖးကြဲးကြၢးဖဲန့ၣ်ဒုန့ၣ် ရံလီၤဖဲန့ၣ်ဘီ, လၢရံလီၤဘီဘျီဃီန့ၣ်, မ့ၢ်ဘၣ်ဃးလၢအဂုၤအဂၤတရၢန့ၣ် ပှဲၤတၢ်အၢန့ၣ်လီၤမးဆှၢ တဘျီန့ၣ်ပှၤ အသုသ့ၣ်န့ၣ် လဲၤဃီၤစံၣ်ညါထူၣ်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  လဲၤဃီၤစံၣ်တၢ်အုးလၢပှၢ်ဘ့ၣ်န့ၣ်ခီဒ်န့ၣ် နကွၢ်ဝဲကလီၤ ပှ့ၤ တၢ်ဟိဒီးအတၢ်လီၤမးဒီး ဒီး ဝဲဖု ဝဲဖု ဒီးတၢ်ဟိတဒွံၣ် ကခးလီၤရံၤဖဲအံၤဒီး လီၤဃံၤလီၤဖဲအံၤဒီး ပှၢ်ဖုခုၣ်မ့ၢ်န့ၣ်ကွၢ်တၢ်ဘျါဘျါအသ့ၣ်ညါဝဲလံ ဘၣ်ဒီးပှၢ်တဘ့ၣ်ဒုး နဒ်သိးယတၢ်ဆိကမိၣ်ဘၣ် ပှၤဂၤတဘ့ၣ်အိၣ်ဒီးအကစၢ်ဧၢ တဘျီန့ၣ်ကဲတၢ်တီဖုလံဧၢ ပကဘၣ်အိၣ်ပလီၢ်ပဒီပသးအီၤ ပှၤဂၤတဘ့ၣ်လၢပကဟဲလီၤန့ၣ် နအိၣ်ဒီးအကစူၤကစၢ် တၢ်တဲဝဲပှၢ်ဖးသူတဘ့ၣ်န့ၣ် နအိၣ်ဒီးအကစၢ် အကစၢ်ဖဲတဂၤအံၤအၢလံတခံလီၤ တၢ်တဲဝဲ နတဘျီန့ၣ်န့ၣ် ဖုခုၣ်မ့ၢ်န့ၣ်အါ တမံၤဂ့ၤတမံၤဂ့ၤဒုး ခူကစၢ်ကီၢ်ကစၢ်ဒုးဂ့ၤအအၢအသ့ၣ်ညါဘၣ်နၤ မ့ၢ်အၢဒုးမးမွၤမွၤလီၤ ဖးပျဲၢ်တၢ်လီၤသးဘူၣ်ယံၤလီၤဖးန့ၣ် ဘၣ်မနုၤအဃိလဲၣ် အလံၤခွါခံန့ၣ်ခံဂၤန့ၣ် အတၢ်ဒိၣ်တုာ်ခိၣ်ပှဲၤလံ အဂၤတမံၤန့ၣ် တမ့ၢ်ဒ်သိးလၢအလံၤခွါမုၢ်ဆ့ၣ်မုၢ်ဂီၤက့ဘၣ် တၢ်အူတၢ်ပီနာ်က့န့ၣ် ဖးန့ၢ်ဆ့လီၤဒီး တဘျီန့ၣ် သုသ့ၣ်ကွၢ်တၢ်ဘျါဘျါ ဖုခုၣ်မ့ၢ်န့ၣ် တဲဒၣ်ကဲ ခူကစၢ်ကီၢ်ကစၢ် အံၤဒ်နမ့ၢ်ပာ်လီၤသးလၢနထံဆးဒုး တၢ်လီၤနသးဒီးယၤထံ နမ့ၢ်တၢ်လီၤယၤဒုး နမ့ၢ်ကျၢၤဒီး နကျၢၤအီၤ နမ့ၢ်တကျၢၤဘၣ်ဒုး နဒွးဘၣ်လီၤ နဖးပျဲၢ်တဲဒၣ်ဝံၤန့ၣ် ကလံၤန့ၣ်ဟဲအူညါမး ကလံၤဟဲအူတဖိထံၣ်တၢ်တဲဝဲမ့ၢ်သ့ၣ်လၤဟူဝၤလၤဟူသ့ၣ်ဒ့ဟူဝၤဒ့ဟူန့ၣ် နဖးမီၤရဲၣ်တဲအီၤဝ့ၢ်ဒီးဖု ဒီးနတဲဒၣ်ခါနတၢ်လီၤနသးဒီးထံကစၢ်ကီၢ်ကစၢ်ယါလဲၣ် တၢ်တဲအီၤဖုကံ တၢ်တဲအီၤဖုကံ ဘၣ်တၢ်ဝဲသ့ ဒီးသုခံဂၤအံၤကမ့ၢ်သးသုလဲၤမၤလိတၢ်လၢ ကယဲအံၤကီၢ်ညါဒီး သုလဲၤမၤလိတၢ်လၢ ယဒိၣ်ဖုတဂၤန့ၣ် အိၣ်ဒံးပှၤဖးန့ၣ်ဒီး ကဲ မၤလီၤမၢ်က့ၤဒီး သုဖီၣ်ဆၢတဘၣ်အီၤ တၢ်တဲအီၤသ့ၣ်ညါဖု မ့ၢ်တၢ်တဖျၢၣ်ညါမ့ၢ်ဒုး ဖီၣ်ဆၢဘၣ်က့ၤ ဖးမီၤရဲၣ်န့ၣ် ကွၢ်ဃီဒီးဖးလီၤဒ်န့ၣ် ကဲတၢ်ဒီးခွါ နကမၤတထံၣ် ဖုဖးဒိၣ်လၢညါဒုးတဲပှၤဒုးပတိၢ်နီၣ်ဘၣ်ဒံးလီၤ. ဘၣ်ဃးလၢပမ့ၢ်ဟးလၢခူပူၤပှၢ်ပူၤ ပမ့ၢ်တီဒီးထံကစၢ်ကီၢ်ကစၢ်လၢ တၢ်အၢတၢ်သီလၢအဒူအကိၢ်ကန့ၣ် ပကဘၣ်မၤတၢ်အူတဖျၢၣ်န့ၣ် တဘျီန့ၣ် ဖးမီၤရဲၣ်န့ၣ် ရူးဒီးဝဲတၢ်အူတၢ်ပီ နံၤနူၤနံၤနူၤနံၤနူၤ ထုကဖၣ်သးကမဲာ်တၢ်ဃဲ ဃဲဃဲနၤ ပှၤတဘ့ၣ်အဖိန့ၣ် ကလံၤန့ၣ် အူတထံၣ်ထံၣ် ပတုာ်တထံၣ်ထံၣ် အူတထံၣ်ထံၣ် ပတုာ်တထံၣ်ထံၣ်နၤ ပှၤတပျ့ၤ တပျ့ၤတပျ့ၤ ပှၤဖးမီၤရဲၣ်န့ၣ် ရူးဒီးရူးရူးရူးဝဲဖဲန့ၣ်တတီၤဖိလီၤနၤ ကလံၤန့ၣ်အိၣ်ပတုာ်ပြး သ့ၣ်လၣ်တၢ်ဝးလၢ မၤတဟူလၢၤဘၣ် အိၣ်ဝဲဒ်နီၢ်မၢအသိးန့ၣ် နဖုခုၣ်မံန့ၣ်လီၤ ဖုလံ တဘျီညါဒုး သုခံဂၤဒုး ပှၤသုဖးန့ၢ်လံနၤ သုခံဂၤဒုးထံဆး မုၢ်တနံၤဒုး ဖုဆိကမိၣ်ဒုးသုဒုး သုကဘၣ်ကဲထီၣ်ဒီးခီ မိၤဆိဖးဒိၣ်ဒီးခီ သုမၤတၢ်ကဒုး ဘၣ်သ့ၣ်သ့ၣ်ပှၤဒူဖိတဝီဖိလၢခံဒုး မ့ၢ်သ့ၣ်ညါအါထီၣ်သုဂီၢ်ထီၣ်သုဒုး ကကိးသုလၢ အဝဲ မိၤဆိဖးဒိၣ်ကီၢ်သးဝး မိၤဆိဖးဒိၣ်ကီၢ်သးဝး ကတဲဝဲလၢကီၢ်သးဝးဟဲက့ၤလိၣ်ဒီးလၢသုပူၤ သုမၤတၢ်အံၤ တဘျီန့ၣ် ဘၣ်ဃးလၢဖးလီၤဒံးန့ၣ် အဝဲတဲဒီးဖု ဘၣ်ဃးလၢကီၢ်သးဝးဂ့ၢ်ကျိၤနနၢ်ဟူဘၣ်က့ၤအီၤ တၢ်တဲဖုလံ ကီၢ်သးဝးဂ့ၢ်ကျိၤတနၢ်ဟူဘၣ်ကလဲၣ် ကီၢ်သးဝးဂ့ၢ်ကျိၤပနၢ်ဟူတကဲမး ပအိၣ်ဘှံးလၢတၢ်တဲဖုကံ ဘၣ်ဆၣ်သနာ်က့ဒီး တမ့ၢ်တၢ်တဲဘၣ်တခီ တၢ်လၢမိၤဆိဖးဒိၣ်ကီၢ်သးဝး ပှၤလၢပျၢၤတရၢန့ၣ် နလူၤခီၣ်လီၤန့ၢ်ဘၣ်တၢ်တဲဖုကံ အသုသ့ၣ်န့ၣ်န့ၣ် နီၢ်ဒိၣ်နီၢ်ထီ ကဘၣ်ပှၤကညီပှၤခံစိၤသၢစိၤညါ ကၢ်သိးနၤပှၤ ပှၤဖိသၣ်ထါမတၤအံၣ်စံးပြဲး ပလဲၤဆၢထၢၣ်လၢကပၤပဆၢထၢၣ်ဘူးဘၣ် နဖုလံ ပှၤလၢပျၢၤလၢညါတရၢန့ၣ် တၢ်လၢကီၢ်သးဝးန့ၣ် တၢ်တဲဖုကံ နလၢပျၢၤလံ ခဲခဲဒ်နမ့ၢ်ဃုဒုးအိၣ်တ့ၢ်ကလီလၢအလီၢ်အကျဲ အကျိသ့ၣ် အကျိပျီသ့ၣ် တၢ်တရၢန့ၣ်ဒုး အိၣ်လီၤတၢ်တဲဖုကံ နမ့ၢ်လဲၤလၢထးလၢနကပၤန့ၣ် ဘၣ်ဆၣ်သနာ်က့လၢဒီး မ့မ့ၢ်လၢဖုခီဒုး ဖုနၢ်ဟူဘၣ်မ့ၢ်အဂ့ၢ်အကျိၤ တၢ်မ့ၢ်သးကထံၣ်ဘၣ်လၢမဲာ်သးချံလၢအကစၢ်ဒုးတထံၣ်ဘၣ်ဘၣ် နၢ်ဟူဘၣ်လၢအဂ့ၢ်အကျိၤလီၤ. တဘျီန့ၣ် ပှၤနၤသုသ့ၣ်န့ၣ် ပှၤ နတၢ်ဖဲန့ၣ်တတီၤဖိဝံၤန့ၣ် အတဲသကိးတၢ်ဖဲန့ၣ်တဘျီဖိန့ၣ် လဲၤလီၤလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် လဲၤလီၤလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် တၢ်တဲဝဲအိၣ်ဒီးပှၢ်ကစၢ်ဖဲန့ၣ်တဂၤ, ပှၢ်ကစၢ်ဖဲန့ၣ်တဂၤန့ၣ် ပှၢ်ပလၢၢ်ဝဲယလီၤ. ပှၤဟဲလီၤလၢယတၢ်လီၢ်တၢ်ကျဲသၢဂၤဒုး နတမ့ၢ်ပှၤကလီကလးဘၣ်နၤ, ပှၤသၢဂၤအံၤ, ဘၣ်ဒီးယမ့ၢ်မၤဒုး ပှၢ်ဘၣ်တူၢ်တပဲာ်အသးနၤ, တဘျီနၤသုသ့ၣ်န့ၣ် လဲၤတုၤလၢချၢၣ်ဖးဒိၣ်တခိၣ်နၤ, ပှၢ်လဲၤတုၤလၢချၢၣ်ဖးဒိၣ်ဖဲန့ၣ်တခိၣ်န့ၣ်, မ့မ့ၢ်လၢဖုခုၣ်မံၤန့ၣ်ကွၢ်ထီၣ်ဝဲတဘျီသ့ၣ်ညါဝဲလံ ချၢၣ်တခိၣ်အိၣ်ဒၣ်ကစၢ်, အိၣ်ဒၣ်ကစၢ်သ့ၣ်ညါဝဲလံ. တဘျီန့ၣ် ဖါပျဲၢ်တဲဝဲ ကဲဖုလံၤ, သုကွၢ်ဝဲထံၣ်, ချၢၣ်တခိၣ်အံၤ ပကထီၣ်မံလၢခံကြၢးယၤနၤ. ဝဲဖးမီၢ်ရဲၣ်ဒီးဖးလီၤဒံးကွၢ်ဒီးယၤခီယၤခီ အါ တၢ်တီဖု ချၢၣ်တခိၣ်ဒုး ကထီၣ်မံလၢခံတအဲၣ်တဝၢ်ဘၣ် တၢ်တီဖုကံ, အါ ဒီးဖုကံ, ပပာ်လီၤသးလၢမိၤဆိန့ၣ် တၢ်တီဖုကံ, တၢ်လၢမိၤဆိန့ၣ် လီၤလၢခူပူၤပှၢ်ပူၤန့ၣ် တၢ်ကဘၣ်ပျံၤခဲလၢာ်လီၤ. တၢ်တပျံၤဘၣ်တသ့ဘၣ် ကဲ, ဒီးဘၣ်မနုၤအဃိလၢနထီၣ်မံလၢခံတအဲၣ်ဘၣ်လဲၣ် ကဲ နမၤဝဲထံ, အါ တၢ်တီဖုထီၣ်မံလၢခံန့ၣ်မး တၢ်ကဲဝဲပှၤဟံၣ်ပှၤဃီအိၣ်ဒၣ်ကစူၣ်ဒီးကစၢ်ဧၢ, ဝဲအိၣ်ဒၣ်ကစူၣ်ကစၢ် လ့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  ဖုကမၤပၠးသုတထံၣ် ဖုခုၣ်မံၤန့ၣ် ရူးလီၤဝဲတၢ်အူတၢ်ပီနံၤနူနံၤနူန့ၣ် ထူးပျဲလီၤဝဲထွံၣ်ထွံၣ်ထွံၣ်န့ၣ်, ဖဲန့ၣ်ချၢၣ်ဖးဒိၣ်တခိၣ်န့ၣ် ခီၣ်ထံးသၢထံၣ်လီၤနၤ, လၢတဖျးမဲာ်အတီၢ်ပူၤန့ၣ် တၢ်ပိာ်မုၣ်ကဲဝဲဒၣ်ချၢၣ်ကစၢ်မုၣ်ဃါနၤဧၢ, နပာ်အၢထီၣ်မးလၢဖုခုၣ်မံၤမဲာ်ညါန့ၣ် မျးတဘျီဃီနၤ, မဲာ်သးအိၣ်မၢယုၢ်ကျါန့ၣ်, ဖု နဟဲလၢယတၢ်လီၢ်တၢ်ကျဲလၢယဟံၣ်ယဃီအံၤ မ့ၢ်နဘၣ်ဟဲထူးမုၢ်ထူးပျဲၢ်မးယၤတဘၢဘၢ, မ့ၢ်နဘၣ်ဟဲကိးထီၣ်မးယၤ, နဘၣ်မနုၤလီၤ. ဖုခုၣ်မံၤဒီး ယလံၤမုၣ်, နတဲတၢ်ဒီးပှၤသူၣ်က့သးပှၢ် နတၢ်ဒိသူၣ်ဒိသးတအိၣ်ယၤ, နလီၤကီတၢ်မနုၤလဲၣ်, နလီၤကီလၢနသံကဒီးသီတဘျီဧါ. အိၣ် ဖါပျဲၢ်တဲတၢ်ဒီးကီၢ်ကစၢ်မုၢ်တံၢ်နၤ, ဒီးချၢၣ်ကစၢ်မုၢ်တံၢ်နၤ တဘျီန့ၣ်, ပှၤချၢၣ်ကစၢ်န့ၣ် ကွၢ်ဝဲဒၣ်သံသ့ၣ်သၢဂၤဒီး, ချၢၣ်ကစၢ်န့ၣ်ကွၢ်ထံဃဲဃဲ အါ ဘၣ်ဒီးပှၤသၢဂၤဒုးတမ့ၢ်တၢ်မၤဘူၣ်ဘၣ် ဘၣ်ဒီးပှၤသၢဂၤဒီး ပှၤကၠိဆူနၤ, မွၤဒုး အီၤတပျၢ်လၢယၤ, တဘျီန့ၣ် တၢ်တဲအၢ တၢ်တဲအီၤဒီးဖု, အီၤနဲနမ့ၢ်ဟဲဒီး နမ့ၢ်ကိးဝဲဒီးကိးလၢတၢ်သူၣ်ကဆှီသးကဆှီပူၤ နဲနကိးနထူးပျဲၢ်ဝဲဒံး အါ တၢ်ဖုပှ့ၤကညါမးနစဲဖိနၤ ကဲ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  ဒီးတမံၤဂ့ၤတမံၤဂ့ၤ, တၢ်တနၤညါန့ၣ် သုမံလၢယဟံၣ်ယဃီတဘၣ်နီတမံၤဘၣ် တၢ်တဲအီၤဖု, တၢ်ဟ့ၣ်ကီတအိၣ်ဘၣ်. တဘျီဒ်န့ၣ် အသုသ့ၣ်သၢဂၤန့ၣ် ထီၣ်တ့ဝဲဒၢဘိကၠီၤလၢသ့ၣ်ခံနၤ, ပှၤမ့မ့ၢ်လၢဖးမီၢ်ရဲၣ်ဒီးဖးလီၤဒ်န့ၣ် နလၢအလဲၤအိၣ်ဒံးဒီး အဝဲဖုကယၤခါန့ၣ် ဖုကယၤန့ၣ် အတၢ်သိၣ်လိသီလိအဘၣ်ဃးလၢတၢ်ဆီၣ်လီၤသး, တၢ်မ့ၢ်သးတအိၣ်ဒီးဖုခုၣ်မံၤလီၤဒုး, ဖုဟဲက့ၤအိၣ်ကဒါက့ၤဒီးဖုခုၣ်မံၤလီၤဒုး ဖုခုၣ်မံၤန့ၣ် ပှၤဝဲမၤဝဲလၢပှဲၤကံပှဲၤကီလီၤနၤဧၢ, တုၤလၢတဲဒဲဖိကၠီဝံၤန့ၣ် နဟဲက့ၤအီၣ်မ့ၤအီထံဝံၤဒီး ထီၣ်ဝဲလၢဒဲဖိကၠီခံခါန့ၣ်, ဖးမီၢ်ရဲၣ်ဒီးဖးလီၤဒ်န့ၣ် ကးပလဲၤဖု, ဒီးဝ့ၢ်ဖုနဲနကၢ်တၢ်လံ, ဒီးလၢပလဲၤအိၣ်ဒီး ဖုကယၤလၢညါခါ အတဲပှၤဒုးတဲယဲၢ်ဒ်သိးလၢ နမ့ၢ်ဟးလၢခူပူၤပှၢ်ပူၤန့ၣ် နမ့ၢ်တိၢ်ဒီးသ့ၣ်ဖးဒိၣ်ဖးတုၤနကွၢ်လၢကစူၣ်ကစၢ်မ့ၢ်အိၣ်န့ၣ်, နမ့ၢ်တဲအီၤဒီးသုသ့ၣ်န့ၣ် နကဘၣ်ကိးလၢတၢ်အဲၣ်တၢ်ကွံပူၤ, နကဘၣ်တဲတၢ်ဒီးလၢမုၢ်မုၢ်ခုၣ်ခုၣ်ပူၤန့ၣ် အသုသ့ၣ်န့ၣ် ကတဲတၢ်လၢတၢ်မုၢ်တၢ်ခုၣ်ပူၤလီၤ တကးဘၣ်န့ၣ် နအသုသ့ၣ်န့ၣ် ဘၣ်သ့ၣ်သ့ၣ်န့ၣ် ဒ်သိးလၢတၢ်ထူးတၢ်တီၤမ့ၢ်အိၣ်အလီၢ်န့ၣ် သုသ့ၣ်န့ၣ် ကနဲၣ်ပျးနၤဒံး တၢ်လီၢ်တၢ်ကျဲန့ၣ်န့ၣ်, ဖုခုၣ်မံၤဒီး ယလံၤဖိနီတဘျီဝဲလဲၣ်, မ့ၢ်ဘၣ်ဃးလၢချၢၣ်တခိၣ်အကစၢ်ဒုးတၢ်, တသူၣ်တဂ့ၤအသးတဝါဘၣ်ချၢၣ်တခိၣ်အကစၢ်န့ၣ်, ချၢၣ်ကစၢ်ခိၣ်အံၤနါကြီလီၤ မ့ၢ်ဘၣ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤပှၤမ့ၢ်ဟဲဒုး, ဒၣ်ယါဝဲကျါ, တၢ်မ့ၢ်သးဘၣ်လၢပှၤအဃိန့ၣ်လီၤ. ကဲ တမံၤဂ့ၤတမံၤဂ့ၤတၢ်ဒီးဖုလံ, တၢ်လၢ နမ့ၢ်ဟးလၢခူပူၤပှၢ်ပူၤန့ၣ် နမ့ၢ်တအိၣ်ဒီးခူကစၢ်ကီၢ်ကစၢ်လၢအအၢအသီန့ၣ် နကဘၣ်ပုၢ်အံၤလီၤတၢ်ဒီးဖုကံ, နမ့ၢ်တပုၢ်ဘၣ်ဒ်န့ၣ်, ဆူညါန့ၣ် မ့ၢ်လီၤလၢပဖိကၠိလံၤကၠိလီၤဒ်န့ၣ် နကအၢထီၣ်သီထီၣ်ဒိၣ်မ့ၢ်န့ၣ်အလီၢ်ဒံး, အဃိန့ၣ်ဒီး ပကဘၣ်မၤသံအသုသ့ၣ်, ပကဘၣ်မၤသံအသုသ့ၣ်အခါ, လၢပျၢၤန့ၣ် မိၤဆိဖးဒိၣ်လၢပျၢၤလၢညါန့ၣ် စ့ဝဲဒီဒူၣ်လံ, မိၤဆိဖးဒိၣ်လၢပျၢၤလၢညါန့ၣ် စ့ဝဲန့ၣ် နလၢာ်တလၢာ်ဒံးဘၣ်. ဘၣ်ဆၣ်သနာ်က့န့ၣ် ဝဲန့ၣ် ပကဘၣ်မၤအံၤလၢခံဖးန့ၣ်လီၤ. အဃိန့ၣ် ဒ်သိးတၢ်တရၢန့ၣ် ပကဘၣ်မၤမ့ၢ်စ့စ့လီၤ, ပတဘၣ်ပာ်အိၣ်ဘှံးနီတစဲးဘၣ်. ဒီးတဲပျးဝဲလံၤခွါန့ၣ် လံၤခွါတိၢ်နီၢ်ကဟဲဃဲ, သုသ့ၣ်ခံန့ၣ်ခံဂၤန့ၣ်, တဲတဲတဲသကိးတၢ်ဖဲန့ၣ်တတီၤဖိဒီး, တၢ်ဒီဖု, တမံၤဂ့ၤတမံၤဂ့ၤဒီးအံၤ, ပဒုးမုၢ်ခံလီၤကဒၢကဒၢလံ. အဃိန့ၣ်ဒီး ပကဘၣ်မံဘၣ်ဂ့ၤလီၤ. တၢ်ဒီဖုကံ, အန့ၣ်သုထံၣ်ဧါ, လၢတၢ်မဲာ်ညါန့ၣ် ခဲဂီၤန့ၣ် ဖုကလဲၤကနသုလၢန့ၣ်, အဃိန့ၣ်ကဲ, သုမ့ၢ်မံဒီးမံအီၤလီၤ. မ့မ့ၢ်လၢဖုဒုတမံဘၣ်, တၢ်မ့ၢ်သးမ့ၢ်တုၤလၢဖးဖီမုၢ်တကွၢ်မုၢ်ဒီး, ဖုဒီးကကိးဂဲၤဒီးနသုအီၤ. တဘျီဒီးသုသ့ၣ်ခံန့ၣ်ခံဂၤတီၢ်လီၤမံ, နဘၣ်ဃးလၢဖးမီၢ်ရဲၣ်ဒီးဖးလီၤဒ်န့ၣ်, ဖုခုၣ်မံၤန့ၣ်တမံဘၣ်. ဝဲတပျ့ၤ, တပျ့ၤတပျ့ၤတုၤလၢ ဖးဖီမုၢ်တကွၢ်လၢ်လၢ်ဒ်န့ၣ်, ဖုခုၣ်မံၤန့ၣ်ပှၤ နကစၢ်တၢ်မိၣ်မံဒီးသးကဒၢဒၢကဒၢဒၢန့ၣ်, ဝဲဖုလံ, ပၢ်ထီၣ်လံဧါ ပၢ်ထီၣ်လံဧါဖုတဲ, ပၢ်ဒံးဘၣ်ဒီးဖုမံဘၣ်လီၤ. ဟံၣ်, ဖုတၢ်မိၣ်မံသးလံ, ခိးက့ၤသုကျဲတထံၣ်, တဘျီန့ၣ်ဖးမီၤသရဲၣ်ဒီးဖးလီၤဒံးန့ၣ် ခိးက့ၤဝဲတနၤ, မ့မ့ၢ်လၢဖုၣ်ခုမံၤန့ၣ်တီၢ်လီၤမံၤ အသုသ့ၣ်ခဲန့ၣ်ခံဂၤန့ၣ် ယူၢ်ပျၢ်ယူၢ်ပျ့ၤဘၣ်သးမံပှၢ်လၢခိတထံၣ်ထံၣ်လၢပျုၤတထံၣ်နၤတပျ့ၤ တပျ့ၤဝဲန့ၣ် ဖုၣ်ခုမံၤမံကသါသီတဘ့ၣ်အဖိဒီး လၢအယံၤန့ၣ် တၢ်ဟဲသိးပြဲး ပြဲး ပြဲးလီၤ, ဝ့ၢ်ခွါ ခွါ ခွါ ခွါ, မတၤဒုးဟဲသိးလဲၣ်, အသုသ့ၣ်ကွၢ်တနၤကဒၢဒၢကဒၢဒၢ ကွၢ်လီၤဝဲထံၣ်လၢပှၤပိာ်မုၣ်တဂၤတၢ်သိးလၢဆ့မိၢ်သူတဘ့ၣ်နၤ, အံၤတၢ်ဒီးခွါ, ဒီး ပှၤပိာ်မုၣ်တဂၤသိးလၢဆ့မိၢ်သူ ဟဲလၢသ့ၣ်ကပၤလၢန့ၣ် အမၤမတၤလဲၣ်, တၢ်န့ၣ်လါကပီၤဒီးသုသ့ၣ်ထံၣ်ဒီးကဒၢဒၢကဒၢဒၢန့ၣ်, ကိးဂၤဒဲးဝဲဖု ကိးဂၤဒဲးဖုခုမံၤဒီး, ဝဲဖု, ဝဲဖု, ဂၤဒီး ဂၤဒီး, ဖုခုမံၤဂၤဒီးမဲာ်ဘှံးကးမဲာ်ချိးကးယလီၤ တၢ်တဲအီၤဘၣ်လဲၣ် ယလံၤဖိ သုကိးန့ၣ်, အံၤဖုနကွၢ်န့ၣ် ပှၤပိာ်မုၣ်လၢသ့ၣ်ကပၤတဂၤန့ၣ် ဟးလဲၤသူသူန့ၣ်, ဖုခုမံၤကွၢ်လီၤ, ယၤခီယၤခီ, တၢ်တဲဖုလံ, တၢ်န့ၣ်ကျိၣ်ဖိစ့ဖိတၢ်ထူးတၢ်တီၤဧါ နတသ့ၣ်ညါအီၤ ကျိၣ်ဖိစ့ဖိတၢ်ထူးတၢ်တီၤယဲလဲၣ်, အါ ဖုကမၤဘၣ်သုထံၣ်, တဘျီန့ၣ် ဖုခုမံၤန့ၣ် ဂီၢ်လီၤဝဲပဲပျိ ပဲပျိတကျိာ်န့ၣ် ပဲပျိခးတၢ်ဝံတၢ်နါဧါမ့ၢ်ဧါ, ကျိချံမၤဝဲလိာ်ချံတၢ်အူတၢ်ပီန့ၣ်, ဖးပျဲၢ်ဂီၢ်လီၤဝဲလိၤလိၤဒီးပှၤပိာ်မုၣ်ပှၢ်တဂၤန့ၣ် တတဲဘူးတဲက့ၤတဲကူဒီးဘၣ်, ဖးပျဲၢ်ဂီၢ်လီၤဝဲန့ၣ် လိၤလံဧါ လိၤလံထံၣ်န့ၣ်, ဖုခုမံၤခိးဝဲလီၤထံၣ်န့ၣ် ပှၤ တၢ်ပဲပျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢပဲပျိပီဒီးဖဲန့ၣ်ထံၣ်န့ၣ်, ဘျါအံၤန့ၣ်ခုၣ်လံလူဝါကလၤပာ်လၢချၢၣ်တီၤလိၤန့ၣ်, တဘျီန့ၣ်ဘၣ်ဃးလၢသ့ၣ်ခီၣ်ထံးတၢ်ချၢၣ်ခီၣ်ထံးန့ၣ်နီတဘျီဝဲလီၤ. တၢ်ပာ်ကိးဖးဒီးဖဲန့ၣ်ထံၣ်န့ၣ်, ဖးမီၤရဲၣ်ဒီးဖးလီၤဒံးကွၢ်ဝဲကလၤကျီမံသံသူၣ်က့ၤန့ၣ်, ပှၤပိာ်မုၣ်ပှၢ်ပှၤကူပှၤကညီနီတဘျီဝဲလဲၣ် တၢ်ဘီၣ်သိၣ်ပှၢ်သံဝဲတဒုန့ၣ်, ဘီၣ်သိၣ်ဖးပှၢ်နၤတၢ်တဲဝဲ, ပှၤဘီၣ်သိၣ်တဒုန့ၣ်, နဖးဒိၣ်, တဘျီန့ၣ်, အဖးမီၤရဲၣ်ဒီးဖးလီၤဒံးနာ်က့ ပညိၣ်လီၤကျိဆိကမိၣ်ခးဝဲယဲနၤ, ပတၢ်တၢ်ဖုလံ, ခးလၢဂီၤသုကျိချံတဂ့ၤ, ကျိချံလၢသုအိၣ်ဒီးသုတရၢန့ၣ် အရ့ဒိၣ်ခးတဂ့ၤခးတဂ့ၤ, တဘျီဖိနၤ, ဘီၣ်သိၣ်န့ၣ်ရံးလီၤဖဲန့ၣ်ဘူၣ် ပှၤဘီၣ်သိၣ်န့ၣ်ရံးလီၤဖဲန့ၣ်ဘူၣ် တတဲမးခီဒဲး ဖူဖူဖူ သံဝဲဖဲန့ၣ်ဆိၣ်ထီၣ်ကျီန့ၣ်, တဘျီန့ၣ်, ဖုခုမံၤန့ၣ်တံၤလီၤကဒီးကျိချံပှၤသးလိာ်ခံလါသီလံ, တံၤလီၤဝဲခါန့ၣ်, ရူဒီးညါမးဒီးတၢ်အူတၢ်ပီန့ၣ်နံၤနူ, နံၤနူနံၤနူနၤ, ပှၤတၢ်တဲဝဲခးကျိန့ၣ်တၢ်ဟူယံၤမုၢ်နၤခီန့ၣ်, ပှၤတၢ်ဟူယံၤန့ၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ် တၢ်တဲဝဲဆၣ်ဖိကီၢ်ဖိန့ၣ် အိၣ်ညါမးဘှ့ၣ်ယုၢ်ကျါနၤ ဒီးတဘျီန့ၣ် ခိးဝဲန့ၣ်နၤ, ခိး, ခိးခိးခိးဒီးဖဲန့ၣ်တီၢ်ဖိနၤ, ကိးအပနံၣ် 30 အဖဲန့ၣ်, လၢယံၤန့ၣ်ပှၤ, ပၢ်ၡိခံဟဲကပီၤတခါနၤဧၢ, ဟဲကပီၤညါမးဂီၤ, ဂီၤနၤ, ဟဲဘူးထီၣ်, ဘူးထီၣ်, ဘူးထီၣ် တဘျီဖိန့ၣ် ဟဲပာ်အၢၣ်လီၤလၢပှၤသးပှၢ်တနၤ ခိၣ်သးဃ့ဝါဟၢကျါန့ၣ်, ဟဲတုၤန့ၣ်ကွၢ်လီၤဝဲဘီၣ်သိၣ်ဒုန့ၣ်, ဟီၣ်ညါမးဧၢ ပဟီၣ်ကီးဖးဃီဝဲအကိာ်န့ၣ် တဲတသ့လၢၤဘၣ်. နပှၢ်ဖုခုၣ်မံကွၢ်ထီၣ်တၢ်အၢထီၣ်တၢ်, ပှၢ်ဖးမီၤရဲၣ်ဒီးဖးလီၤဒံးကၢ်ဝဲ ဝဲဖု, ဒီးပှၤသးပှၢ်ဂၤဒီးဘၣ်မတၤလဲၣ်, အဟဲဒၣ်ဟီၣ်ဘၣ်လၢဘီၣ်သိၣ်တဒုန့ၣ်, ဖုခုၣ်မံဒီး ဖုလံ, သဲတဂ့ၤ သဲတဂ့ၤ, ပှၢ်ပှၤသးပှၢ်န့ၣ်, မၤဒၣ်ဆိခံဖဲန့ၣ်တကုာ်နၤ ဆိခံတကုာ်န့ၣ် ဟဲကၠီၤလၢအစုစ့ၣ်တကပၤန့ၣ်, ပှၢ်နၤဝဲဟဲအီၣ်ဝဲဟုန့ၣ် ပှၢ်ဟီၣ်ဖဲန့ၣ်ဘျဲဟီၣ်န့ၣ်, ဟီၣ်ဖဲန့ၣ်ဘျဲဟီၣ်န့ၣ်, ဟဲဃီၤလၢသ့ၣ်ခီၣ်ထံးန့ၣ် တၢ်တဲဝဲနီၤ သ့ၣ်ခီၣ်ထံးအီၤဒီး ပှၢ်ဖုခုၣ်မံန့ၣ် ဆးလီၤဒီးစံကွဲးတၢ်အူတၢ်ပီယံၤလီၤ, သးပ့ၤနီၣ်တဲဖုတစဲးဖိဝံသးစူၤ, ဟဲကွၢ်ထီၣ်ဝဲဒၣ်လၢချၢၣ်ခံန့ၣ်, ဟဲကွၢ်ထီၣ်ဝဲလၢချၢၣ်ခံန့ၣ်, ဝဲ သုခံဂၤသၢဂၤန့ၣ် သုသူၣ်အၢသံသးအၢသံ, ဘၣ်မနုၤအဃိလၢသုဘၣ်မၤသံမးလၢကလံၤခွါလီၤ. ပှၢ်တဲဖဲန့ၣ်ခံဒုးသၢထံၣ်လီၤဒီး ပှၢ်ဖုခုၣ်မံအခးတန့ၢ်နၤ ဖုခုၣ်မံတီ ဃူကစၢ်ကီၢ်ကစၢ်, လီၤတူၢ်သံဖုပှၢ်, ဒီးနလီၢ်နကျဲအိၣ်ဒီးနတအိၣ်လၢနလီၢ်နကျဲ, နဘၣ်သးဟဲမၤတံာ်တာ်အၢ မ့ၢ်နဟဲမၤတံာ်တာ်လၢပှၤဂုၤပှၤတသ့ၣ်ညါဘၣ် မ့ၢ်နဟဲမၤတံာ်တာ်ဘၣ်လၢဖုခုၣ်မံတဘၣ်နၤဒုး, နလိၤကဘၣ်သးဝဲသ့, တၢ်အံၤဖးခုၣ်မံလီၤ. ဆိကမိၣ်န့ၣ် ထးမတၤအံၤစံးပြဲးဟီဒၣ်အံၤ, ပှၤလၢပျၢၤတကသုၣ်, ပှၤသးပှၢ်တဲဝဲထးလၢညါန့ၣ်ထးကျၢၤလီၤ, မၤကလီကလးတဂ့ၤ, အနၢ်ဟူဘၣ်လၢမိၤဆိကီၢ်သးဝးန့ၣ် ကိးညါဒံး, လ့မး, မိၤဆိဖးကျီကျဲ, တၢ်အံၤမိၤဆိဖးကျီကျဲအဖိခွါနီၤ နၢ်ဟူဘၣ်လၢပှၤမံၤပှၤသၣ်တဖၣ်န့ၣ် ခူကစၢ်ကီၢ်ကစၢ်န့ၣ် ဃးဒီးယၤခီယၤခီ အ့ဟ့ မ့ၢ်ဘၣ်လဲၣ်, မိၤဆိဖးကျီကျဲလၢညါန့ၣ်, နၢ်ဟူဘၣ်ဂ့ၢ်ကျိၤက့ၤမး, နကဲအဖိခွါမ့ၢ်ဝဲလဲၣ်. အါ တမ့ၢ်ဒ်လဲၣ်. အါ မ့ၢ်တနာ်ဒီးနကဒိးလီၤနသးဒီးပှၤ. ပှၤခူကစၢ်ကီၢ်ကစၢ်တပဲန့ၣ် နပှၤကနၣ်တၢ်ဘၣ်လိာ်ညါနၤ, ပှၤစံးကၠီၤဒုးစံးကၠီၤဝဲက့ၤနၤ, ဘၣ်ဆၣ်သနာ်က့န့ၣ် တၢ်တဲဝဲနီၤ, ပှၤဘၣ်ဃးလၢခူကစၢ်ကီၢ်ကစၢ်တဂၤအံၤ ပှၤပ့ၤလံကံၣ်, ဘၣ်ဒီးကတဲဝဲတၢ်န့ၣ် နၢ်လ့ခိၣ်ယါန့ၣ် ယသ့ၣ်ညါဘၣ်. ဖးပျဲၢ်ဒီးလီၤသးဒီးပှၤနၤ, မ့ၢ်ခးန့ၣ်ခး, မ့ၢ်ခးန့ၣ်ခး, လၢန့ၣ်ခီဒုးဖုခုမံတၢ်လဲၤခီဖျိဝဲ နတၢ်ကဲအီၤမိၤဆိနံၣ်ပှဲၤန့ၣ်လါပှဲၤန့ၣ်, ဖးပျဲၢ်တဆံးပှၤသးဒီးပှၤနၤ, ပှၤပျဲၢ်ဆံးလၢပှၤမံၤကူခံတကူန့ၣ်, ပှၤလၢန့ၣ်ပှၤဆံးလၢမံၤကူခံတကူဒံး, ဒီးတၢ်တဲအီၤဒီးပျဲၢ်, ပျံၤဖိ နကခးယသးဒီးပှၤ နဆံးတလိာ်ယသးဒီးပှၤလီၤ. အံၤ တဲအါတၢ်တဂ့ၤ, ပာ်နစုမ့ၢ်ဆိဒီး, ပှၤဖုခုမံန့ၣ်ဆိကမိၣ်ဝဲကခးဝဲဒၣ်လၢ အမံၤကူခံတကူနၤ, ပှၤလီၤဒုး ဖုသးပှၢ်န့ၣ် အဝဲဃးဝဲလၢချၢတကဲကဲတကဲကဲ, အါ ဖုခုမံကနၣ်တၢ်လိာ်ညါလၢၤဘၣ် ကဲဖုလံ နသုကျိန့ၣ်ဖျဲးညိၣ်လီၤထံၣ်, ပှၤတဘျီန့ၣ် ပှၤပညိၣ်လီၤကျိသၢကျိနၤ, ပှၤဖုသးပှၢ်န့ၣ်ဂၤကနၣ်ဝဲအါတၢ်လိာ်ညါလၢၤဘၣ်, တဘျံးဂီၤသးဆိကမိၣ်ကတၢၢ်ဒီး, လၢဆိကမိၣ်ကတၢၢ်န့ၣ် လၢန့ၣ်ဖုခုမံတၢ်စုချ့ လၢကတၢၢ်ထံၣ်န့ၣ်, လၢန့ၣ် အဝဲအဆိခံတခံန့ၣ် အတၢ်ဟဲက့ၤဝံၣ်လိာ်တၢ်သးန့ၣ် လၢဝံၣ်လိာ်တၢ်သးန့ၣ် ဖုခုမံခိးဝဲလီၤထံၣ်န့ၣ် ကျိပအိၣ်ဒီးကဒီးဖဲန့ၣ်ထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးကဒီးဝဲဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ကဒီးဝဲလၢသ့ၣ်တီလိၤန့ၣ် တဘျီန့ၣ်နကနၣ်လၢသ့ၣ်ခီၣ်ထံးန့ၣ် ပဝဲတၢ်ခံခီအိၣ်ဒီးဝဲသးဖဲန့ၣ် ဘံဘူစၢၤသၢလၢသ့ၣ်လၤအူကျါဝၤလၤအူကျါန့ၣ်, နမ့ၢ်ဆိခံဆိဖါလီၤသ့ၣ်ညါဘၣ်လီၤပံာ်န့ၣ် ပှဲၤပာ်ကီၤပာ်သးအိၣ်ဒီးဖဲန့ၣ်တဂၤန့ၣ်, ကလုၢ်သီၣ်လီၤကလၢၤဝဲလၢပှၢ်ပူၤန့ၣ်, တၢ်တဲဝဲပှၤ အသုသ့ၣ်သၢဂၤန့ၣ် ပံာ်တံၢ်မၤနၢ်ပူၤနၤဧၢ, ဆါမၤတုၤလၢနၢ်ကလ့ၤန့ၣ်, တဘျီန့ၣ် ပှၤတၢ်ကီၤပာ်သူသီၣ်ဖဲန့ၣ်တတီၤဘၣ်ဒီးတၢ်ဘှ့ၣ် တုၤလၢတၢ်ဘှ့ၣ်ဘျီဃီန့ၣ် ဖဲန့ၣ်တၢ်ခိၣ်တၢ်ဃၢၤတဘျီညါန့ၣ် တဲတသ့လၢၤဘၣ်. နဆၣ်ဖိကီၢ်ဖိန့ၣ် ကိးသီၣ်ဒိၣ်မံၤဒဲးလီၤန့ၣ် ပှၤဒ်သိးလၢဒွဲၣ်ဖိတကံၤဖိန့ၣ် ကိးညါမး ပှၤ ဖုခုၣ်မံကနၣ်ဒီးဝဲဒ်ပှၤတဘျီညါထံဆးနၤ, ကဲဖုလံ, သုထံၣ်အံၤ, တၢ်လၢခူကစၢ်ကီၢ်ကစၢ် မ့မ့ၢ်လၢအအၢအသီတရၢန့ၣ် ပကဘၣ်မၤယဲလီၤ. ပကဘၣ်မၤအီၤဒ်အံၤ, ပတဘၣ်ပာ်ကွ့အီၤနီတစဲးဘၣ်ဒီး တၢ်ဖုကံ, ဒီးမ့မ့ၢ်လၢခူကစၢ်ကီၢ်ကစၢ်ဒီး တနီၤနီၤဒီး နပလဲၤအသးမ့ၢ်ချုး, ပလဲၤအသးမ့ၢ်ချုးဘၣ်ဆၣ်သနာ်က့ သုသ့ၣ်ဒုးပှၤတမၤပှၤကူပှၤကညီလၢၤဘၣ် လၢခံန့ၣ် အိၣ်ဒၣ်လၢအကစၢ်လီၤကစၢ်ကျၢၤလီၤ. ဘၣ်ဆၣ်နာ်က့န့ၣ် မၢကီၢ်ကစၢ်ဖဲတဂၤဒီး အသးအၢပှၤကစၢ်ဖဲတဂၤန့ၣ်, အဃိန့ၣ် ဖုကံပစံးအီၤဝံၤလံ, ခဲမုၢ်ဆ့ၣ်ဒီး ပကခးဒီးလၢဖုဖှံလီၤ. ဖုဆိကမိၣ်တၢ်ကိးလဲၣ်ဝဲ ပှၤကူပှၤကညီဟဲပှၤလီၤမၢ်လၢညါမိၤဆိသၢဂၤလွံၢ်ဂၤန့ၣ် ဖုဆိကမိၣ်လၢအတိၢ်နီၢ်ကီၢ်အဘၣ်သဂၢၢ်ဒီးဝၤကလုာ်ဒူၣ်ဂီၢ် တၢ်နီတဘျီဝဲလဲၣ်, ဘၣ်သဂၢၢ်ဒီးခူကစၢ်ကီၢ်ကစၢ်တတီလၢ်သၢ, တဲဒၣ်ပီကတၢၢ်ဒီး, ဝါ, လၢယံၤန့ၣ် ပှၤဟဲသီၣ်တခါန့ၣ် တၢ်ဟဲသီၣ်တခါန့ၣ် ဖြါဖြါ, ဖြါဖြါ, ဖြါဖြါန့ၣ်, ဟဲဘူးထီၣ်, ဘူးထီၣ် ဘူးထီၣ်အါ, ကွၢ်ဝဲအါ တၢ်ထံၣ်လၢ ပှၤကညီဟဲဖဲန့ၣ် အိၣ်မးသၢဂၤလွံၢ်ဂၤန့ၣ် ကွၢ်ဝဲပှၤကညီသၢဂၤလွံၢ်ဂၤန့ၣ် အတၢ်တသီၣ်ဆ့ကူဆ့ကဘၣ်နၤဧၢ, ပှ့ၤသုသ့ၣ်န့ၣ်ကွၢ်လီၤဝဲလၢလါကပီၤကလါန့ၣ်, ကဒၢဒၢ ကဒၢဒၢန့ၣ်, ကွၢ်လီၤကွၢ်လီၤ ဟ့ၣ်တၢ်တပျ့ၤပျ့ၤ, သၢတဂ့ၤ သၢတဂ့ၤ, ပှၤဟဲတရၢန့ၣ် တမ့ၢ်လၢပှၤကူပှၤဂၤဘၣ်, အကဲဝဲဒၣ်ဝါကလုာ်ဒူၣ်နၤ, ပှၤတၢ်တဲဝဲဒ်သိးလၢ ဝါကလုာ်ဒူၣ်နာ်က့န့ၣ် တနီၤနီၤန့ၣ် ပံကျၢၤအိၣ်ဒီးတၢ်အူတၢ်ပီက့ၤလီၤ, ဝါကလုာ်ဒူၣ်နာ်က့န့ၣ် အဃိန့ၣ် သုသ့ၣ်လၢနာ်လီၤသးဘူၣ်တရၢန့ၣ် ဟဲလၢပှၢ်ဖးဒိၣ်ဘ့ၣ်ပူၤန့ၣ်, ပှၤထံၣ်လၢဘီၣ်သိၣ်ဒုန့ၣ်, ပှၤထံၣ်လၢဘီၣ်သိၣ်ဒုမ့မ့ၢ်ဒ်သိးလၢ ပှၤကူပှၤကညီအိၣ်ဝဲလၢသ့ၣ်ခံန့ၣ် ပှၤသုသ့ၣ်န့ၣ်ထံၣ်ဝဲဘၣ်နၤ, အသုသ့ၣ်န့ၣ်ထံၣ်ဝဲဘၣ် အိၣ်ဃိဒိဃဲ တဘျီန့ၣ် အသုသ့ၣ်ဖဲန့ၣ်လွံၢ်ဂၤန့ၣ် ပှၤဟးကွၢ်ဒီးကွၢ်ဒီးတဲဒီးသီၣ်, ဝါ, ဝါ, သုသ့ၣ်န့ၣ်မၤကျိမၤဝၤဘၣ် တၢ်တဲဝဲတၢ်လၢဝါကလုာ်ဒူၣ်န့ၣ် မၤလၢချံလၢပျၢ်လၢဘီလၢနးလီၤ. တုၤလၢမုၢ်ဆါတနံၤန့ၣ် သုသ့ၣ်န့ၣ်ကျိဖိဝၤဖိတအိၣ်ဘၣ်, သ့ၣ်ညါကျိသ့ၣ်ညါဝၤဘၣ်, မၤလၢချံလၢပျၢ်လၢဘီလၢနးလီၤ ဖးန့ၣ်လီၤတရၢန့ၣ်. ဒီးတဘျီန့ၣ် ပှၤထံၣ်လၢဘီၣ်သိၣ်တဒုန့ၣ် ပှၤဘီၣ်သိၣ်ဖးဒိၣ်ညါနၤ, ပှၤကွၢ်ဝဲယၤခီယၤခီအါ, သုသ့ၣ်ဖဲန့ၣ်ခံဂၤ လဲၤကျီန့ၢ်သ့ၣ်ဖးဒိၣ်ဖဲန့ၣ်တဘိန့ၣ် သ့ၣ်တဘိန့ၣ်ကဘၣ် အဝဲစုဒ့သၢကဲၣ် ဝံၤန့ၣ် ကဲတံၢ်ဃာ်ဝဲဘီၣ်သိၣ်ဖးဒိၣ်န့ၣ်လၢဝၤလၢသ့ၣ်တဘိန့ၣ်အလိၤန့ၣ် ဝ့ၢ်ဘံထီၣ်ဝဲလံ, ဘံထီၣ်ဝဲဒီးပျံၤမုၢ်ဆှီၣ်ဘိန့ၣ်, တဘံၣ်အဝဲန့ၣ် ပာ်အုးထီၣ်ဝဲလၢ အဖံဘၣ်ခိၣ်ဖဲန့ၣ်တဂၤတပၤန့ၣ် က့ၤဝ့ၢ် ဟဲယီၣ်ဝဲပှၤဘီၣ်သိၣ်ဒုန့ၣ်, က့ၤ က့ၤမၤဝဲဒီးအဂၤဘၣ် က့ၤအီၣ်ဝဲဒၣ်ဃီ စံၣ်လီၤဘျီန့ၣ်ခံကတၢၢ်လီၤမးနၤ. ပှၤတဘျီန့ၣ် မ့မ့ၢ်လၢဖုခုၣ်မံၤဒုး နတၢ်တရၢကၢ်လဲၣ်နၤ, ဘၣ်သးသ့ၣ်ညါညါဝဲအထူအထံက့, ကဲကဲကဲ ဖုလံၤဖုလံၤ, ဖှူန့ၢ်သ့ၣ်လၣ်အူ ဖှူန့ၢ်သ့ၣ်လၣ်အူ, တဘျီန့ၣ်သုသ့ၣ်န့ၣ် ဖှူန့ၢ်ဝဲသ့ၣ်လၣ်အူခဲလၢာ် ကက့မ့ၢ်န့ၣ်တဂၤခံဘ့ၣ်န့ၣ်, ရူးဒီးဝဲတၢ်အူတၢ်ပီန့ၣ်နူ, ပြံဝဲလၢအနၢ်ကါထံဃဲ, ဟဲက့ၤလီၤလီၤဒီးပျၢ်ထီၣ်ဝဲဒၣ်ဝါကလုာ်ဒူၣ် ဖဲန့ၣ်ဝါလွံၢ်ဂၤန့ၣ်အခံန့ၣ် နတၢ်မၤသံတမၤဝဲက့ၤဘၣ်, ဘၣ်ဒီးမ့ၢ်မၤဝဲဒၣ်န့ၣ်သံနီၤ, တမၤဝဲက့ၤဘၣ်. ပှၤတဘျီန့ၣ် ပိာ်ဝဲအခံန့ၣ် ဝါတရၢန့ၣ် က့ၤဒီးက့ၤ က့ၤဒီးက့ၤလၢန့ၣ် ပှၤဟဲပိာ်ကၠိဝဲအခံန့ၣ် ဖဲဖဲကွၢ်ဖျါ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 န့ၣ် တသ့ၣ်ညါဝဲက့ၤဘၣ်နီၤ. က့ၤယီၤဒီးဘီၣ်သရူန့ၣ် ပှၤတပျ့ၤ တပျ့ၤတပျ့ၤမ့ၢ်တဲလၢဖုန့ၣ် တုၤလၢမုၢ်ဝါဒီး က့ၤဝဲတုၤလၢလ့ကအီလၣ်ဒီး တုၤလၢက့ၤတုၤဝဲလၢလ့ကအီလၣ်န့ၣ် ဘၣ်က့ၤပိာ်ဝဲတိၤဖဲန့ၣ်တဘိ, တိၤတဘိန့ၣ် ဖဲန့ၣ်အခိၣ်ဒီန့ၣ် တၢ်တဲဝဲအါန့ၣ် လဲၤကယၤကယၤ နတထံၣ်ဘၣ်နၤဧၢနီၤ. တိၤတဘိန့ၣ် ပှၤတ့ဝဲခဲကွံာ် လၢတပိာ်မုၣ်တပိာ်ကလါလီၤ နလဲၤကယၤကယၤ နသ့ၣ်ညါဘၣ်. တဘျီန့ၣ် ပှၤတုၤလၢလဲၤတုၤန့ၣ် ပှၤကွၢ်ပှၤခီကျဲန့ၣ်လၢ လ့ခိၣ်ဒူဖဲန့ၣ် အိၣ်မးလွံၢ်ဂၤယဲၢ်ဂၤ ပှၤခီကျဲန့ၣ်, ဒ်သိးဒီးဝၤခီကျဲကၠီၣ်ဒီးချံဒီးပျၢ်ကၠၢ်နၤ တုၤလၢလဲၤတုၤဘျီန့ၣ် လွဲၢ်န့ၣ် ပှၤတသ့ၣ်ညါနီတဂၤဘၣ်. အသုသ့ၣ်ဖဲန့ၣ်သၢဂၤန့ၣ် လဲၤပျၢ်ဝဲခံန့ၣ်တပျ့ၤ တပျ့ၤတပျ့ၤလဲၤဝဲတုၤလၢ အဝဲ တၢ်ကိးပူၤန့ၣ်, တုၤလၢလဲၤဝဲတုၤလၢတၢ်ကိးပူၤန့ၣ် ပှၤကွၢ်ဝဲအပှၤတရၢအိၣ်ဟံၣ်အိၣ်ဃီတ့ထီၣ်ဝဲအဟံၣ်အဃီအလီၢ်အကျဲ ကၢ်သိးဒီးပှၤကူပှၤကညီလီၤမုၢ်. တမံၤလၢသုသ့ၣ်န့ၣ် တၢ်တဲဝဲတသီၣ်ဆ့ကူဆ့ကၤဘၣ်နၤ, တသီၣ်ဆ့ကူဆ့ကၤဘၣ် ဘ့ၣ်ဆ့ဒဲးလီၤ ပိာ်မုၣ်ပိာ်ခွါ မုၢ်လံၤမုၢ်ပှၢ် ဖိဒံဖိသၣ်သ့ၣ်ညါဘၣ်နၤ ဘ့ၣ်ဆ့လီၤတၢ်တဲဝဲ သီၣ်ဆ့ကၤလိာ် တဘျီန့ၣ်တုၤလၢလွဲၢ်တုၤန့ၣ် ပှၤပှၤဒူဖိပှၤတဝီဖိလၢဝၤကလုာ်ဒူၣ်ရဲန့ၣ် ထံၣ်ဝဲလၢပှၤဟဲက့ၤယီၤဝဲဘီၣ်သိၣ်တဒုန့ၣ် ပှၤတၢ်အီၣ်တၢ်အီသူၣ်ခုသးခုလံ. လဲၤဝဲလၢတဝီကံၢ်သးန့ၣ်, လဲၤလၢတဝီကံၢ်သးန့ၣ် အတၢ်အိၣ်ဒီးဖုသးပှၢ်ဖဲန့ၣ်တဂၤ, ပှၤဖုသးပှၢ်န့ၣ် တၢ်တဲဝဲအမဲာ်သးချံထံၣ်တၢ်တကပၤလီၤနၤဧၢ, အမဲာ်သးချံလၢအဝဲတကပၤန့ၣ် အတၢ်ကဲဒ်သိးဒီးလၢၢ်ဟဲဘိၣ်ဒီးလၢအမဲာ်သးချံပူၤန့ၣ် ပှၤဖုသးပှၢ်န့ၣ် တမ့ၢ်ပှၤကလီကလးဘၣ်, ဖုသးပှၢ်န့ၣ် အကဲဝဲဒၣ်ဝံ, နဒိဝါဒၣ်န့ၣ်တထံၣ်တဆူလီၤ. ပှၤတဘျီန့ၣ် ပှၤဖုသးပှၢ်န့ၣ်ဟဲလံ, ဟဲထီၣ်လီၤန့ၣ် ပှၤက့ၤပာ်လီၤဝဲဘီၣ်သိၣ်ဖးတၢ်ဒုန့ၣ်လၢအမဲာ်ညါဝံၤန့ၣ် ပှၤကိးလီၤဝဲအဟၢဖၢန့ၣ် ဝ့ၢ်သွံၣ်န့ၣ် ပှၤဒိးဝဲလံ, ဒိးလၢထံန့ၣ် ပှၤသုသ့ၣ်န့ၣ် တၢ်တဲဝဲတသးဘၣ်အၢတၢ်လိၤ, တသ့ၣ်ညါတၢ်နၢမ့ၢ်နၢဆှံဘၣ်. မ့ၢ်ဖိဒံဖိသၣ်သူၣ်က့သးပှၢ်သ့ၣ်ညါမး ဝ့ၢ်ဘီၣ်သိၣ်တဒုန့ၣ် တၢ်ဝံၤန့ၣ်လဲၤဝးလီၤဝဲထံန့ၣ်, အီဝဲအသွံၣ် အီဝဲအပှံာ် အီဝဲအကဖုသ့ၣ်ညါဘၣ်နၤ အီဝဲအဖံးအညါန့ၣ် နတဘျီန့ၣ် ဝံတဂၤန့ၣ် ဖုသးပှၢ်ဖုဝံတဂၤန့ၣ် တူၢ်ဘၣ်တၢ်တမုာ်ဘၣ်နၤဧၢ. ပှၤတဘျီန့ၣ် တူၢ်ဘၣ်တၢ်တမုာ်ဘၣ်န့ၣ် တၢ်တူၢ်ဘၣ်ဝဲလၢ အဒံၣ်အဖိအဖိအလံၤလဲၤဃုအဃးတဘျီညါ တၢ်အၢတၢ်သီတၢ်ဒူတၢ်ကိၢ်ဟဲက့ၤပိာ်အခံနၤဧၢ. တဘျီန့ၣ်ဖုဝံတဂၤန့ၣ် တၢ်တဲလီၤဝဲအဒံၣ်အဖိအဖိန့ၣ် ဝဲ အဝဲတဲဒ်ပမၤက့ၤလၢပှၤကညီကျိာ်လီၤ. တဲလၢကျိာ်တဲတဘၣ်ဘၣ်နီၤ, ခဲကတဲသီၣ်ကလီၤနံၤဖု, အဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, သုလဲၤဃုအဃးတဘျီညါန့ၣ် သုလဲၤမၤကမိၣ်မၤကမၣ်မနုၤဒ်လဲၣ်. ဒီးလၢတၢ်အၢတၢ်သီတၢ်ဒူတၢ်ကိၢ်ဟဲက့ၤပိာ်မးသုခံန့ၣ်, ဝ့ၢ် တဘျီဒ်န့ၣ် အသုသ့ၣ်န့ၣ် ကွၢ်ခိၣ်ကွၢ်ဃၢၤ အထံၣ်ပှၤကူပှၤကညီနီတဂၤဘၣ်နၤဧၢ, တထံၣ်တနီတမံၤဘၣ်နၤ, အါ တၢ်တဲအီၤဖု မ့ၢ်ဝဲလဲၣ်, ဒီးပတထံၣ်မးတၢ်ဒူတၢ်ကိၢ်ဟဲက့ၤပိာ်ပခံလဲၣ်. ပှၤ သုသ့ၣ်တဲတၢ်ယါဘျီဒ် နဒ်သိးလၢ ဖုခုၣ်မံၤသ့ၣ် ပှၤအီၣ်ဝဲဘၣ်ယနၤဧၢ, ပှၤကွၢ်ဝဲပှၤကွၢ်ခိၣ်ကွၢ်ဃၢၤ အါ တၢ်တဲဖုလံဖုလံ, တညီဘၣ်တညီဘၣ်တရ့, ကဲပက့ၤတခီ ပက့ၤတခီ, ပှၤ ခဲကအုဒီးပှၤကတရံးဘၣ်လၢတၢ်အူတၢ်ပီဒီး ပသ့ၣ်လၣ်အူသၢဘ့ၣ် ပသ့ၣ်လၣ်အူတရ့တမၤတၢ်လၢၤဘၣ်. တဘျီန့ၣ်သုသ့ၣ်န့ၣ် ဟဲက့ၤစံၣ်ညါလီၢ်ခံ ဖြဲးဖြး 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 စံၣ်ပူၤကွံာ်တဘျီဖိလဲၣ်, ပှၤကလံၤန့ၣ် အူတဝံၤညါလၢတဝီပူၤန့ၣ် ရူၤန့ၣ် နဖုခုၣ်မံၤဆိကမိၣ်ပှ့ၤ ဖှံသလးဂ့ၤ ကလၤဟဲက့ၤထီၣ်ဆိတကဲး, မ့ၢ်တဆိဘၣ်ဒီးကလံၤအူတမီၢ်လံ, ဘၣ်ဒီးပှၤမၤတၢ်အူတၢ်ပီတဂၤဖးန့ၣ်နၤ, တဘျီန့ၣ်သုသ့ၣ်န့ၣ် ထွဲထီၣ်လၢတၢ်ချၢဃံန့ၣ်, ထွဲဒီးဝဲဟဲက့ၤပူၤန့ၣ်, က့ၤလီၤဝဲလၢပှၢ်ဖးဒိၣ်န့ၣ်အပူၤန့ၣ် တဲလီၤဝဲသးအါ တၢ်ဖုကံ, မ့ၢ်ဘၣ်ဃးလၢဝၤကလုာ်ဒူၣ်တၢ်လီၢ်တၢ်ကျဲဒီး လ့ၤတက့ၤတဘၣ်ဟဲတဂ့ၤ ပမ့ၢ်ဟဲဒုး ဒ်သိးမးလၢပဟဲဃုတၢ်သံတၢ်ပှၢ်လီၤ. ဒီးဖးမီၢ်ရဲၣ်ဒီးဖးလီၤဒံးတဲအီၤဒီးဖု, ဒီးမ့မ့ၢ်မးလၢအသုသ့ၣ်န့ၣ် တၢ်ဒိ မ့ၢ်ဖီၣ်န့ၢ်ပှၤကူပှၤကညီ မ့ၢ်မၤအၢမၤသီဝဲဒ်သိးလၢညါ ယလဲၤထံၣ်ဝဲဒ့မုၣ်ဖိတဂၤန့ၣ် လၢကစၢၢ်လူၢ်ခိၣ်ပယီၤမၤတရီတပါကမၤဒ်န့ၣ်ဒ်န့ၣ်, ပမ့ၢ်မၤသံဂ့ၤယၤ တၢ်တဲဖုကံ, မ့မ့ၢ်တၢ်တခါန့ၣ်ဒုး နမ့ၢ်မၤသံဂ့ၤလီၤ. ဘၣ်ဆၣ်နာ်က့န့ၣ် အသုသ့ၣ်မ့ၢ်အိၣ်ဒၣ်လၢအလီၢ်အကျဲန့ၣ် ကလုာ်ဒူၣ်တဒူၣ်အံၤတလိၣ်ဟဲမၤစိာ်ပ့ၤပှီၤဘၣ်. နဘၣ်မနုၤအဃိလဲၣ် တၢ်လၢကလုာ်ဒူၣ်တဒူၣ်အံၤန့ၣ် အသုသ့ၣ်န့ၣ် အစၢၤအသွဲၣ်ကအါထီၣ်ခါဆူညါန့ၣ် တမ့ၢ်ဒ်သိးလၢပှၤကူပှၤကညီဘၣ်. အသုသ့ၣ်အစၢၤအသွဲၣ်ကအါထီၣ်ဆူညါရူၤ တမ့ၢ်ဒ်သိးလၢပှၤကူပှၤကညီဘၣ်. အဃိန့ၣ် ပမ့ၢ်မၤန့ၣ် လီၤတူာ်လီၤ. ပ ပမ့ၢ်မၤန့ၢ်လီၤတူာ်လီၤ ဒီးပဝံတၢ်ဒဲးတိၢ်တၢ်ဒဲးဘးတကဲဘၣ်. ဘၣ်မနုၤအဃိလဲၣ် အသုသ့ၣ်နာ်က့န့ၣ် အိၣ်ဒီးအတၢ်အူတၢ်ပီဒီးအဝံအကလၤယံၤလီၤ. အဃိန့ၣ်ဒီး အမုၢ်နံၤမ့ၢ်ထီၣ်ဘးန့ၣ်န့ၣ် ဘၣ်သံတၢ်လီၤ. ပှၤကူပှၤကညီန့ၣ် ပဟဲမူလၢဒူလၢခိၣ်ချၢဃံန့ၣ် တၢ်ဒီးယလံၤဖိ ပမၤသံမၤဂီၢ်လိာ်သးတသ့ဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်မးလၢပဒုၣ်ပဒါလၢတဲတသ့ခးတကဲလၢၤဘၣ်န့ၣ် အန့ၣ်ခါဒီး ပမ့ၢ်မၤသံဒီးတၢ်ဂ့ၢ်ကီတအိၣ်ဘၣ်မး ဒ်သိးဒီး တၢ်ဒိဝဲပကဲပှၤကညီကလုာ်ဒူၣ် ဒီးပယီၤကလုာ်ဒူၣ်န့ၣ် ပယီၤတလၢာ်သုးတရၢန့ၣ် ဟဲမၤနၢၤအီၣ်ဃီၣ်ပှၤ တၢ်တရၢန့ၣ် ပမ့ၢ်မၤသံနာ်က့န့ၣ် ဆူၣ်မဲာ်ကဲမဲာ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်တရၢန့ၣ်ပမၤန့ၣ် ပတၢ်ဒဲးတိၢ်ဒဲးဘးတၢ်ကမူၤကမၣ်မနုၤမးတအိၣ်ဘၣ်. အီၤ ကန့ၣ်ဧါ ဒီးတဘျီန့ၣ်တၢ်တဲဝဲဖးမီၤရဲၣ်ဒီးဖးလီၤဒံးန့ၣ် အသုသ့ၣ်န့ၣ်ပှၤ ဃၣ်ကဒါက့ၤအမဲာ်ညါန့ၣ်က့ၤလီၤလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် တဘျီန့ၣ်တဲတသ့လၢၤဘၣ်. အသုသ့ၣ်န့ၣ်ပှၤဃုအီၣ်ဃးအီၣ်ခးအီၣ်ဝဲဆၣ်ဖိကီၢ်ဖိန့ၣ် ပှၤ တဲတသ့လၢၤဘၣ်နၤ မ့ၢ်ထီတံၢ်အထီမံၤအတၢ်ဟိအတၢ်ဃီန့ၣ် ပှၤလၢချၢဃံဒုး နဝံဝဲဒုးတဂၤတဝံနၤ ဘၣ်ဃးလၢအညၣ်န့ၣ် ပှၤတဘျီန့ၣ်က့ၤဝဲတုၤလၢတဝီန့ၣ် မ့ၢ်တဲလၢဖုၣ်န့ၣ်က့ၤဝဲတုၤလၢတဝီန့ၣ် တဘျီန့ၣ် ပှၤပှၤတဝီန့ၣ် ပှၤတသ့ၣ်ညါတအိၣ်နီတဂၤဘၣ်ဃးလၢမိၤဆိဖးဒိၣ်န့ၣ် ပှၤမိၤဆိဖးဒိၣ်ဖုခုမံ မိၤဆိဖးဒိၣ်ဖးလီၤဒံး မိၤဆိဖးဒိၣ်ဖးမီၤရဲၣ်န့ၣ် ပှၤသ့ၣ်ညါဝဲဖးန့ၣ် တဝီလၢအခိၣ်အဃၢၤအဂုၤအဂၤနာ်က့ဒုး ပှၤသ့ၣ်ညါကိးဂၤဒ်လီၤ. ဒီးတဘျီန့ၣ် တၢ်တဲဝဲ ဘၣ်တနံၤ ဘၣ်တနံၤတခီန့ၣ် ဘၣ်လၢဖးမီၤရဲၣ်ဒီးဖးလီၤဒံးန့ၣ်တအိၣ်ဘၣ် လဲၤဟးလိာ်ကွဲလၢ ထံကျိနံၤန့ၣ် ဘၣ်ဒီးကလဲၤကဝဲၤအီၤညၣ် ကလဲၤကဝဲၤအီၤဒံးယၤသ့ၣ်ညါဘၣ် နလဲၤဝဲလၢထံကျိနံၤန့ၣ် ထံကျိဖိတဘိန့ၣ် တၢ်တဲဝဲဖးဒိၣ်ဖိညါက့နီၤ ကတုၤလၢယီၢ်ဒ့ညါ အသုသ့ၣ်န့ၣ်လဲၤလီၤဝဲလၢထံထၣ်တကပၤ လဲၤလီၤဝဲလၢထံထၣ်တကပၤန့ၣ် ဘၣ်လၢအသုသ့ၣ်န့ၣ် ပှၤသုသ့ၣ်ခံန့ၣ်ခံဂၤလဲၤန့ၣ် တၢ်တဲဝဲတကၠီကဒီး အစဲးလၢစဲးကတိၤတၢ်လၢဟးလၢခူပူၤပှၢ်ပူၤ လၢပှၤသုးဖိဟ့ၣ်လီၤလၢညါန့ၣ်တကၠီဝဲဘၣ်. ဘၣ်ဆၣ်သနာ်က့မ့ၢ်လၢကျိန့ၣ်ကၠီဝဲ ကၠီဝဲနၤချံန့ၣ်ကၠီဝဲတအါဘၣ် ကၠီဝဲတဂၤဖျၢၣ်ယဲၢ်ဆံအဃုဆံအဖဲန့ၣ် ဒီးလဲၤလီၤဖဲန့ၣ်တတီၤဖိဒီးဘၣ်လၢ ကဝဲၤအီၤညၣ်မုၢ်အခါန့ၣ် ဒ်သိးလၢကျိဖိဝၣ်ဖိသ့ၣ်န့ၣ် တၢ်တဲဝဲဒၣ် ပာ်လီၤဝဲလၢ လၢၢ်ခိၣ် ဒ်သိးဆ့ကူဆ့ကၤထၢၣ်ဖိမိၢ်ဖိန့ၣ် အသုသ့ၣ်ညါဒီးကဝဲၤအီၤညၣ်သ့ၣ် ယူၤအီၤညၣ်သ့ၣ် ဃဲဃဲ တၢ်တဲဝဲလၢထံကျိလၢထံထၣ်န့ၣ် နမ့ၢ်ဘၣ်ဟဲက့ၤထီၣ်လၢတဝီပူၤဒုး ကဘၣ်ဒၣ်ခံနၣ်ရံၣ်သၢနၣ်ရံၣ်ကျဲညါ ပှၤ လၢသုသ့ၣ်န့ၣ်တပလီၢ်သးဘၣ်န့ၣ် တၢ်တဲဝဲဒၣ်လၢတၢ်ကပၤလၢထံကျိနံၤခိၣ်န့ၣ် ပှၤဟဲလၢညါမး ဟဲ လဲၤမ့ၢ်အီၤ လဲၤမ့ၢ်အီၤ မပြေးနဲ့ မပြေးနဲ့ အသုသ့ၣ်န့ၣ် ဖးအုမၤဆၢပူၤနီၤ ဝ့ၢ်ဂၢၢ်ဒီးကွၢ်ဒီး နထံၣ်လၢပယီၤသုးတဖုနီၤ ပှၤပယီၤသုးတဖုန့ၣ် ဟဲတထံၣ်န့ၣ် အိၣ်ညါမးဖဲန့ၣ် အဂၤတဆံတဆံယဲၢ်ဂၤန့ၣ် အတၢ်ဟဲပညိၣ်လၢကျိန့ၣ် ပယီၤတရၢန့ၣ် တၢ်တၢ်တၢ် ဟဲ လဲၤမ့ၢ်အီၤ ခွဲကလဲၤ မပြေးနဲ့ လဲၤမ့ၢ်အီၤ တဘျီန့ၣ် ပှၤသုသ့ၣ်န့ၣ် ပှၤထီၣ်လၢကျိန့ၣ်ဟု ပှၤဟဲအဂၤအါနီၤ ပှၤဟဲအဂၤအါဒီး တၢ်တဟုဝ့ခွါခွါ မၤဒ်လဲၣ် ပှၤသုသ့ၣ်န့ၣ် ပျံၤထီၣ်မၤတၢ်တစဲးဖိညါနီၤ ဘၣ်ဆၣ်သနာ်က့န့ၣ် တၢ်တဲဝဲနီၤ ခီဖျိလၢသုသ့ၣ်န့ၣ် တတိဘူတိဘဲဘၣ်ဒ်သိးလၢ ပယီၤနဲၣ်ဖှီၣ်လၢကျိကၢန့ၣ် နီတဘျီဘၣ်အဃိန့ၣ် ဒ်သိးလၢအသုသ့ၣ်သဒံလီၤတိၢ်ညါန့ၣ် အဃိန့ၣ် အသုသ့ၣ်န့ၣ် တနီၣ်သူလၢတၢ်ဂ့ၤတၢ်ဝါလၢ ယူၢ်ထီၣ်မၤစုလၢတၢ်ဖးဖီန့ၣ် ဝဲယူၢ်ထီၣ်စုလၢတၢ်ဖးဖီန့ၣ် ပယီၤဖဲန့ၣ်တဂၤန့ၣ် ဟဲကီၢ်ညါ ပယီၤန့ၣ်ခးပာ်အုၣ်ညါမးဖဲန့ၣ် အခီၣ်ဒ်န့ၣ်ဘိ လီၤဃံၤမးဘူၣ်ဝဲ ပယီၤထဲးဒီးကျိခံန့ၣ် နကျိတရၢန့ၣ် တၢ်တဲဝဲတမ့ၢ်ကျိမုၢ်ဆ့ၣ်မုၢ်ဂီၤဘၣ် တၢ်တဲဝဲအပယီၤကျိလၢညါဂ့ၤတံၢ်နၤဧၢ အ့ခ့နၤ ပယီၤဆဲးထီၣ်အုၣ်ညါလၢချၢဃံန့ၣ် ပူၤ လီၤကညါပူၤ ပယီၤဟဲက့ၤတွံၢ်တၢ်ရူၢ်န့ၣ် ပှၤကဲဂၤညါစုအခီၣ်န့ၣ် ပှၤကဲဂၤစုအခီၣ်န့ၣ် ပယီၤတရၢန့ၣ် ဒ်သိးလၢအကျိဖိဝၣ်ဖိန့ၣ် အပယီၤခိၣ်တဂၤန့ၣ်ကွၢ်ဝဲအါ ဘၣ်ဒီးပှၤခံဂၤဒ်ပှၤသုးဖိအသး ပယီၤခိၣ်တဂၤန့ၣ် ကဟဲ ခွဲကလံ နစခါဘဲမးလဲၣ် နစခါဘဲကွဲလဲၣ် ပယီၤပျး လၢန့ၣ်တနၢ်ပၢၢ်ပယီၤဒီး တနၢ်ပၢၢ်ပယီၤ ပယီၤတဲဒၣ်လီၤဒ်မၤဝဲခိၣ်ခံခိၣ်ခံန့ၣ် ပယီၤဒၣ် ပှၤတရၢပယီၤသုးခိၣ်ယီၤန့ၣ် ထးအုးတရၢန့ၣ် ဆဲးညါဝဲ ဆဲးဝဲတဘၣ်နီတမံၤနီၤ ကတၢၢ်နၤ ဒ်ခွ့မၤသးဂၤ ကျွန်တော်ဆဲးလၢဒီး ဘာမှမဖြစ်ဘူးကွာ ဝဲတဘျီန့ၣ် ပှၤတီၢ်ဖိၣ်မၤဒၢၣ်ဆဲးဖိန့ၣ် ပှၤတပျ့ၤတပျ့ၤန့ၣ် သုသ့ၣ်ခံန့ၣ်ခံဂၤန့ၣ် ပှၤဆဲးန့ၣ်တၢ်တဲဝဲအါ တပျ့ၤတပျ့ၤဒီးန့ၣ် ဘၣ်လၢမုၢ်ဟါလီၤကဒၢဒၢကဒၢဒၢယၤနၤ ပှၤဆဲးလီၤဒုးအကသံၣ်ထီၣ်ယံၤလီၤနၤဧၢ ဒီးတုၤလၢကသံၣ်ထီၣ်န့ၣ် ပှၤကဲဃာ်ဘျိးဘျံးဝဲအစုဒ့လၢပျံၤန့ၣ် သုသ့ၣ်ခံန့ၣ်ခံဂၤန့ၣ် ပှၤတီၢ်ခါပုၢ်ဝဲန့ၣ်တဘျီဝဲန့ၣ် ကိးပသူညါ ထဲညါမး ပျံၤစုဒ့ခီၣ်ဒ့သ့ၣ်ညါမး သီၣ်တဲာ်ညါမးထူထူန့ၣ် သီၣ်တဲာ်တဘျီခီန့ၣ် ပှၤခးဖှိၣ်ဝဲသုသ့ၣ်ခံန့ၣ်ခံဂၤလၢကျိန့ၣ် ပှၤခးလၢကျိန့ၣ်သ့ၣ်ညါကျီကျါ ကျီကျါဘူးတံၢ်လံနီၤ ပှၤခးလၢကျိတပိာ်နီၤ ပှၤခးလၢကျိတပိာ်ဘၣ်ဒီး တဘျီဖိန့ၣ်လၢ တၢ်တပာ်သူၣ်ပာ်သးတီၢ်ပူၤန့ၣ် ဘီၣ်သိၣ်တဒုနီၤ ဘီၣ်သိၣ်တဒုန့ၣ် ဟဲကျဲပျဲၢ်သ့ၣ်ညါဘၣ် နဘီၣ်သိၣ်တဒုန့ၣ် ဘီၣ်သိၣ်ဖးသူတၢ်တဲဝဲ ဘီၣ်သိၣ်ဖးသူတဒုန့ၣ် ဟဲညါကျိမူကျိမူဝ့ၢ်ဟဲအံၤယိထးအၢညါပယီၤသုးရၢန့ၣ် ပယီၤသုးရၢန့ၣ် ခးညါမးလၢကျိန့ၣ် သီၣ်ညါမးဘၣ်ဝါ ဘၣ်ဘၣ်နၤ ဝဲခးတပိာ်ဘၣ် ခးတဘၣ်ဘၣ်စ့နၤ ဒီးတုၤလၢသုသ့ၣ်ခံန့ၣ်ခံဂၤပျံၤသီၣ်တဲာ်ဝံၤန့ၣ် ဝဲထးအၢဒီးဝဲအကျိန့ၣ် ခးတပိာ်ဝဲပယီၤရၢန့ၣ် နပယီၤသုးဖဲန့ၣ်အိၣ်အဂၤ 10 ဘျဲၣ်န့ၣ် စံၣ်ဝဲလၢလၢၢ်ကပိာ်နီၤလ့ကပၤနီၤသ့ၣ်ညါဘၣ်နီၤ ပှၤခးဒီးခး ခးဒီးခး ဝဲ ပယီၤသုးတရၢန့ၣ် အပျံၤတၢ်ကနီၤနီၤကစုစုလၢကၠီ ဝ့ၢ်ကွၢ်ဝဲန့ၣ် ခးလိာ်သးလၢကျိန့ၣ် ကွၢ်ဒီး ပှၤခံဂၤန့ၣ် ကွၢ်ဝဲတလီၤဂာ်လၢပှၤကူပှၤကညီဘၣ် အတၢ်စံၣ်န့ၣ်လဲၤမးသူသူသူ ကွၢ်ဝဲဘၣ်တထံၣ်န့ၣ် လီၤဂာ်လၢတၢ်အိၣ်ဒၣ်မဲာ်နၤ ပှၤ ကွၢ်ဝဲဘၣ်တထံၣ်န့ၣ် အတၢ်လီၤဂာ်လၢဘီၣ်သိၣ်တၢ်ကဝဲၤနၤ အီ မ့မ့ၢ်လၢဘီၣ်သိၣ်ဖးသူလၢဟဲစံၣ်ဝဲတဒုန့ၣ် နအံၣ်ဆံဆိယူတပျုာ်ဝဲပယီၤဖဲန့ၣ်တဂၤဝံၤတဂၤ တဂၤဝံၤတဂၤနၤ ဒီးသုသ့ၣ်န့ၣ် ခးဝဲပယီၤဖဲန့ၣ်တဂၤဝံၤတဂၤ ခးသံဝဲလီၤ ခးဝဲတဂၤဝံၤတဂၤ တဂၤဝံၤတဂၤန့ၣ် ပှၤတပျ့ၤ တပျ့ၤဖဲန့ၣ်တတီၤဖိယံာ်လီၤနၤ ပယီၤတရၢန့ၣ်သံလၢာ်ကၠီ ဝ့ၢ်မ့ၢ်ခိၣ်သးဃံဖျိဝဲမဒုဖျိလဲၣ်သ့ၣ်ညါဘၣ် ဒီးတဘျီန့ၣ် အသုသ့ၣ်ခံန့ၣ်ခံဂၤတုၤလၢ ခးဝဲပယီၤတရၢန့ၣ်သံလၢာ်လီၤဒီး တၢ်ဘူးတံၢ်လံက့ၤလီၤ စံၣ်ဒုးချုးနီတဂၤဘၣ် ကွၢ်လၢဘီၣ်သိၣ်တဒုန့ၣ် အတၢ်က့ၤထီၣ်လၢတပိာ်ကျါလၢထးခီတဘၣ်တၢ်လီၤ. မးတဘျီန့ၣ် သုသ့ၣ်ခံန့ၣ်ခံဂၤသ့ၣ်ညါဝဲလံ ဘီၣ်သိၣ်တဒုဒု ဖးသူတဒုမ့ၢ်လၢဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ် ဘၣ်ဒီးယဖုဒုကဘၣ်မၤတမံၤမံၤ တဲဝံၤန့ၣ် နတဘျီဖိန့ၣ် လၢကစၢၢ်လူၤဖီခိၣ်ဘၣ်န့ၣ် ပှၤသုးဖိဟဲလီၤယံာ်လီၤနၤဧၢ, ပှၤကညီသုးန့ၣ် ဟဲလီၤအိၣ်ညါမးအဂၤ 30 40 နၤ အိၣ်ဟဲလီၤညါပှၤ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  အိၣ်ဟဲလီၤတုၤန့ၣ် ဘၣ်ဘၣ်လၢပှၤသုးဖိလၢအဂၤတဖှဲးနၤ ပှၤကညီသုးလီၤ တမ့ၢ်လၢညါအဝဲ ဟ့ၣ်လီၤတ့ၢ်ဝဲဒၣ် ဖးမီၤရဲၣ်ဒီးဖးလီၤဒံးလၢ စဲးတဲတၢ်ကျိ တမ့ၢ်တၢ်တဖှဲးန့ၣ်ဘၣ် လၢအဂၤတဖှဲး ဘၣ်ဒီးနၢ်ဟူဝဲကျိပိာ်ဝဲပိာ်လီၤဒုးကဟဲလီၤယံာ်လီၤ တၢ်တဲဝဲတၢ်ကျိန့ၣ်ပိာ်သီၣ်ယံာ်ဒံးဧါ, သုသ့ၣ်ဟဲလီၤကွၢ်န့ၣ် ဝ့ၢ် ထံၣ်မးလၢပှၤကညီဖဲန့ၣ်ခံဂၤနၤ ဝ့ၢ်ဖိဒိၣ် ဝ့ၢ်ဖိဒိၣ် သုခးဒီး ပယီၤသံလၢာ်လံဧါ. ဖးမီၤရဲၣ်ကွၢ်ဒီးအဘၣ်လၢပှၤကညီနၤ တၢ်တဲအီၤဖးတံၢ် ပယီၤသံလၢာ်လံ. ဝ့ၢ်ပှၤသုးဖိလဲၤလီၤစ့ဒံး အါအါန့ၢ်ကျိဖဲန့ၣ် 15 ခိၣ် ကျိလၢဆူၣ်လဲၤလဲၣ်. ပှၤသုသ့ၣ်န့ၣ် သူၣ်ခုသးခုကွၢ်ဒီးအါ မ့ၢ်ပှၤခံဂၤဒီး တမ့ၢ်ပှၤကလီကလးဘၣ် ဘၣ်ဒီး ကးဝဲအလီၢ်အကျဲအဟံၣ်အဃီန့ၣ် အပှၤတဝီဖဲန့ၣ်လီၤ. ဒီးတဘျီန့ၣ် အသုသ့ၣ်န့ၣ် ပယီၤကၠိရၢတၢ်တဲဝဲ ခီဖျိလၢဘူးဒီးတဝီအဃိန့ၣ် အသုသ့ၣ်န့ၣ်ခူၣ်လီၤက့ၤနၤ မ့မ့ၢ်လၢခူပှၢ်ပူၤဒ်ဘၣ်ဒီးတခူၣ်လၢၤဘၣ်. ခီဖျိလၢဘူးဒီးတဝီ တၢ်ခံနၣ်ရံၣ်ကျဲဖဲန့ၣ်သ့ၣ်ဘူးလီၤ. ပှၤဒူဖိတဝီဖိအဃုအီၣ်ဃာ်တၢ် အဃိန့ၣ်ဒီး အသုသ့ၣ်န့ၣ်ခူၣ်လီၤဘၣ်ဘၣ်က့ၤ မ့မ့ၢ်လၢကျိဒီးကျိချံဒုးစ့ဝဲပျး ဆ့ကူဆ့ကၤထၢၣ်ဖိမီၤဖိသ့ၣ်စ့ဝဲပျး တဘျီန့ၣ်က့ၤတၢၣ်ပီၣ်တၢၣ်ပီၣ်လၢတဝီပူၤန့ၣ် ပာ်တၢ်အဖုလံ ဖိဒိၣ် သုခံဂၤဒုးသုကဘၣ်ကဲသုးလီၤ. သုကဘၣ်က့ၤလီၤကဒါလၢသုကျါ. သုမ့ၢ်တက့ၤလီၤလၢသုကျါဒုးတန့ၢ်ဘၣ်သုခံဂၤန့ၣ် ပလိၣ်ဘၣ်သု ပလိၣ်ဘၣ်သုတၢ်မၤစၢၤ လၢသုထံကီၢ်ဒီးပှၤကလုာ်အဂီၢ် ပလိၣ်ဘၣ်သုတၢ်မၤစၢၤ. ပှၤတဘျီန့ၣ်ဖးလီၤဒံးဒုးဂဲၤလိာ်က့ၤ တၢ်တဲပှၤတံၤသ့ၣ် နတၢ်ယကဘၣ်ကွၢ်ယဖုဧါ ယဖုဒီးနီၢ်သးပှၢ်လံ. တၢ်တဲနဖုဂ့ၤနဖးဂ့ၤသ့ၣ်ညါဘၣ်ကဲ မ့ၢ်ကဲန့ၣ် ကဲတၢ်တဲအဖု နလဲၤအိၣ်လၢသုးကျါဒ်န့ၣ် တမ့ၢ်အီၤနတဘၣ်မၤနီတမံၤဘၣ်တၢ်တဲအဖု. အိၣ်လီၤနကွၢ်ဒံးကွၢ်ဖိကွၢ်ဖိကွၢ်လံၤလီၤ နလဲၤအိၣ်လၢ နလဲၤအိၣ်တမုာ်ဧါ တၢ်တဲအဖုဝံသးစူၤလီၤ. ပှၤမ့တမ့ၢ်ဘၣ်ဒီး ပကွဲနလံၤခွါခံဂၤတန့ၢ်ဘၣ်. ဒီးပှၤကညီသုးဖဲန့ၣ်တရၢန့ၣ် ကမၤဆူၣ်မၤကၠီကမၢဆူၣ်ဝဲဒၣ် ဖးမီၤရဲၣ်ဒီးဖးလီၤဒံးန့ၣ် ပှၤပျံၤဝဲက့ၤနၤ. အဘၣ်မနုၤအဃိလဲၣ် အအါကွၢ်ဝဲပယီၤ ဖဲန့ၣ်အဂၤ 10 ဘျဲၣ်ခးဝဲဘူးတံၢ်လံတဘၣ်နီတမံၤဒီး အအါနၤဂ့ၤပှၤဂ့ၤဒီးပပျံၤက့ၤနီၤ. အဃိန့ၣ်သုသ့ၣ်န့ၣ်ပျံၤဝဲက့ၤ. ဝဲဘၣ်ဆၣ်နာ်က့ဒီး ကွဲလၢတၢ်ဝံသးစူၤမုၢ်န့ၣ် ဆီဒီးဆီ ကွဲဒီးကွဲ ပှၤ မ့မ့ၢ်လၢဖုခုၣ်မံၤဒီး တၢ်တဲဖုလံၤသ့ၣ် နမ့ၢ်လၢဖုဒီး ပှၤဖုပျီဟံၣ်ပျီဃီတမုာ်ဘၣ်လဲၣ်နၤ. ပှၤသုးဖိသၢဂၤ ပှၤသုးဖိတဖှဲးန့ၣ် ကနၣ်ဒီးယၤခီယၤခီ အမ့ၢ်ပှၤတရၢဒီးကိးတန့ၢ်ဘၣ်နၤ. ကိးတန့ၢ်ဒီးမၤဆူၣ်တသ့က့ၤဘၣ်. ဘၣ်တဘျီန့ၣ် တၢ်တဲအီၤကဲ နဖိဒိၣ်ဧၢ, နသုခံဂၤဒီးပှၤ ကွဲသုဒီးမ့ၢ်တန့ၢ်ဘၣ်ဒီး ပှၤဘၣ်နီတမံၤဘၣ်. ဘၣ်ဆၣ်သနာ်က့ စးထီၣ်မုၢ်တနံၤဒီးဆူညါဒီး ပှၤပဝဲကညီသုးန့ၣ်နီၤ တၢ်ဒုးတၢ်ယၤမ့ၢ်ကဲထီၣ်တဘျီဂ့ၤတဘျီဂ့ၤဒီး ဘၣ်ဒီးဘၣ်ကိးနသုလီၤ. မ့ၢ်တဟဲကိးနသုဘၣ်ဒီးစံၣ်တပ့ၤဘၣ်, ဘၣ်ကိးနသုလီၤ. ဒီးဖါမီၢ်ရ့ၣ်ဒီးဖါလီၤဒံးအီၤဒီးတၢ်တဲအီၤ ဒီးဖါတံၢ်, နသုကဟဲကိးဝဲ ဝဲပကဲမိၤဆိဝဲ, နသုဟဲမ့ၢ်ဟဲကိးဝဲ ဘၣ်လၢပမ့ၢ်ဟးလၢခူပူၤပှၢ်ပူၤနကမၤဒ်လဲၣ်. ဟးလၢခူပူၤပှၢ်ပူၤဒီးမၤဘၣ် တၢ်တဲအီၤ သုမ့ၢ်ဟးလၢခူပူၤပှၢ်ပူၤဒီးကၠီၤဒီးစဲးသု တၢ်တဲအီၤ, ကၠီၤဒီးစဲးသု ပမ့ၢ်လိၣ်ဘၣ်တၢ်မၤစၢၤပကကိးသု. ဒီးတၢ်တဲအီၤပှၤသ့ၣ်ညါဖါတံၢ်, ဒီးန့ၣ်ခါဒီးကွၢ်လၢသုသ့, ပှၤပှၤသုးဖိတဖုန့ၣ်သူၣ်ခုသးခု, တဘျီန့ၣ်သုသ့ၣ်ညါဝံၤဒီးဝဲပယီၤကျိဖိဝဲဖိန့ၣ် မံတ့ၢ်ဖဲန့ၣ်သၢသီ ခံသီသၢသီဖဲန့ၣ်က့ၤ ဒီးတဘျီန့ၣ်, ပှၤတုၤလၢက့ၤခံကဒီးန့ၣ်, ဖါမီၢ်ရ့ၣ်ဒီးဖါလီၤဒံးန့ၣ် ကနၣ်တၢ်ယၤခီ, ယၤခီဒီးဖုတဲအီၤဒီးဖဲလဲၣ်ယလံၤဖိ, ဖုတဲသုမၤမး, ဒီးမ့မ့ၢ်လၢဖုဂီၢ်န့ၣ်တလိၣ်ဘၣ်ကိၢ်ဘၣ်ဂီၤဘၣ်, သုမ့ၢ်လဲၤအိၣ်လၢသုးကျါန့ၣ် သုလဲၤကဲသုးန့ၣ် သုကမၤဘျုးမၤဖှိၣ်ဘၣ်ပှၤဒူဖိပှၤတဝီဖိအါဖျၢၣ်ဒံး ပှၤသးသမူန့ၣ်, သုကကဲဘၣ်အါဖျၢၣ်ဒံး. တၢ်တဲဖု, ဝဲဒၣ်အံၤန့ၣ် လၢသုးကျါန့ၣ်ပအိၣ်ဘၣ်လံ. သုးကျါန့ၣ် နမ့ၢ်ကလဲၤတပူၤဂ့ၤတပူၤဂ့ၤန့ၣ် နဘၣ်ဃ့နခွဲး, မ့ၢ်ဟဲက့ၤန့ၣ် နဘၣ်လ့လၢန့ၣ်, တၢ်တဲဖု, အိၣ်တမုာ်ဘၣ်ဘၣ်ဃးလၢသုးကျါန့ၣ်, အဃိန့ၣ်ဒီးပအိၣ်ဒၣ်မုာ်ဒၣ်လၢဖုခီၣ်ထံးလီၤ. ပကသံဒၣ်ဒီးပဖုလီၤ, ပကကွၢ်သံဒၣ်ဒီးပဖုလီၤ တၢ်တဲဖု. ဘၣ်ဆၣ်နာ်က့ဒီး ဒ်သိးဒီးပအၢၣ်လီၤအသုသ့ၣ်န့ၣ် အသုသ့ၣ်မ့ၢ်လီၤဘၣ်တၢ်ကီတၢ်ခဲဒီး မ့ၢ်လိၣ်ဘၣ်တၢ်မၤစၢၤဒီး ဖဲပအိၣ်မူဒံးခါဒီး ပကမၤစၢၤသုသ့ၣ်, ဘၣ်ဆၣ်သနာ်က့ဒီး ဖဲပအိၣ်မူခါလီၤ တုၤလၢပသးမ့ၢ်ပှၢ်ပမ့ၢ်သံခဲလီၤဒီး ပမၤစၢၤသုသ့ၣ်တသ့လၢၤက့ဘၣ်. အဃိန့ၣ်ဒီး ဖဲပအိၣ်မူအိၣ်ဂဲၤဒံးခါမး, တၢ်တဲဖု, ဟးအိၣ်လၢအယံၤဒုးအိၣ်တမုာ်ဘၣ်, အဝဲဒၣ်ဒီးပအိၣ်ဒၣ်မုာ်လၢနခီၣ်ထံးမဲာ်ညါလီၤ. ဒီးတဘျီန့ၣ် တၢ်တဲဝဲဒၣ်မ့မ့ၢ်လၢဖုခုၣ်မံၤန့ၣ် အိၣ်ဝဲန့ၣ် ပှၤမၤလိဝဲလံၤခွါဖဲန့ၣ်ခံဂၤလၢတၢ်ကူၣ်ဘၣ်ကူၣ်သ့န့ၣ် ကယဲၢ်မ့ၢ်တၢ်အူတၢ်ပီတၢ်ဂ့ၤတၢ်ဝါတၢ်ကူၣ်ဘၣ်ကူၣ်သ့လၢအိၣ်ဒီးန့ၣ်, အဝဲမၤလိဝဲအလံၤခွါဖဲန့ၣ်ခံဂၤန့ၣ် တုၤလၢအကစၢ်ညါပှၢ်န့ၣ်, ဒီးတုၤလၢအကစၢ်ညါပှၢ်တဘျီန့ၣ် တၢ်တဲဝဲဒၣ်ဘၣ်ဃးလၢဖုခုၣ်မံၤန့ၣ် တၢ်ဂ့ၤတၢ်ဝါ ဘၣ်ဃးလၢမိၤဆိတၢ်ဂ့ၤတၢ်ဝါမ့ၢ်ဂ့ၤ ဘ့ဒီမ့ၢ်ဂ့ၤန့ၣ် ဟ့ၣ်လီၤဝဲဒၣ်အလံၤခွါဖဲန့ၣ်ခံဂၤန့ၣ်, အလံၤခွါဖဲန့ၣ်ခံဂၤန့ၣ် မၤန့ၢ်ဝဲဒၣ်ခဲလၢာ်ခဲဆ့န့ၣ်, ဒီးတုၤလၢအလံၤခွါဖဲန့ၣ်ခံဂၤန့ၣ် တၢ်န့ၢ်ဝဲခဲလၢာ်ခဲဆ့တဘျီန့ၣ်, ပှၤဒ်သိးလၢဖုခုၣ်မံၤန့ၣ်နီၤ, တၢ်နံၣ်အါလါအါတဘျီဒီး ကစၢ်နာ်က့တၢ်တဲဝဲသးပှၢ်လီၤန့ၣ် လီၤဖိသးလီၤက့လီၤ. မ့မ့ၢ်လၢမိၤဆိဖါမီၢ်ရဲၣ်ဒီးမိၤဆိဖါလီၤဒံးန့ၣ်, အသုသ့ၣ်န့ၣ်ကၠီပှၢ်တၢ်တဲဝဲ, တဟံးဖိဟံးမါဘၣ်, လူၤဃုမၤလိန့ၢ်ဝဲတၢ်ကူၣ်ဘၣ်ကူၣ်သ့န့ၣ်, ဒ်သိးလၢတဝီပူၤဒီး ပှၤသူၣ်က့သးပှၢ်လၢအိၣ်ဒီးတၢ်လဲၤခီဖျိန့ၣ်, အဝဲန့ၣ် သုသ့ၣ်က့န့ၣ်ခံဂၤန့ၣ် လူၤဃုမၤလိသ့ၣ်ညါဝဲဒီဒူၣ်ညါ, ဒီးတဘျီန့ၣ် တၢ်တဲဝဲအိၣ်ဝဲတၢ်န့ၣ် ဒီးတုၤမးလၢ အသုသ့ၣ်ဒီသကိးက့န့ၣ်ခံဂၤန့ၣ် သးန့ၣ်အိၣ်ဝဲ 40 40 ဘျဲၣ်ဘျဲၣ်ဘျီန့ၣ်, ဖုခုၣ်မံၤန့ၣ် ကစၢ်သးပှၢ်ဒီး ပာ်တ့ၢ်ဝဲဒၣ်လံၤခွါဖဲန့ၣ်ခံဂၤန့ၣ်, ပှၤတုၤလၢဖုခုၣ်မံၤန့ၣ် သးသမူတအိၣ်လၢၤဘၣ်တဘျီန့ၣ်, ဒ်အဖိအဖိအလံၤတဲတသ့လၢၤဘၣ် နတဝီဘူးဂ့ၤတဝီယံၤဂ့ၤန့ၣ်, ပှၤနၢ်ဟူဝဲလၢပှၤကမၤဘူၣ်မၤဘါဆိးသီဝဲဖုခုၣ်မံၤန့ၣ် ပှၤဟဲထံၣ်န့ၣ်တဲတသ့လၢၤဘၣ်. တုၤဒၣ်လဲာ်လၢပှၤသုးဖိန့ၣ်ဟဲက့ၤ, ပှၤသုးဖိလၢဟဲန့ၢ်ဝဲတၢ်ဂ့ၤတၢ်ဝါလၢဖုခုၣ်မံၤအိၣ်န့ၣ် ပှၤသုသ့ၣ်န့ၣ် သူၣ်တမုာ်သးတမုာ်ဘၣ် ပာ်ဖှိၣ်လိာ်သးန့ၣ် အိၣ်ညါမးပှၤကညီအဂၤ 10 20 နၤ, ဟဲလံ ဟဲတုၤလၢဖုခုၣ်မံၤအဒၢးအလီၢ်န့ၣ် ပှၤမ့မ့ၢ်လၢလံၤခွါဖဲန့ၣ်ခံဂၤန့ၣ်, နပှၤဒူဖိတဝီဖိန့ၣ် ပှၤမၤစၢၤအီၤဘၣ်ဃးလၢသံၣ်ဖိမ့ၤဖိဖုခုၣ်မံၤန့ၣ်, အကစၢ်သးပှၢ်သံန့ၣ်, ပှၤအသုသ့ၣ်က့န့ၣ်ခံဂၤတိာ်ပာ်ဝဲလၢဖုန့ၣ် ကဘၣ်ဆိးသီဝဲနွံသီ, ကဘၣ်ဆိးသီဝဲနွံသီ ဒ်ခဲသီန့ၣ်, တဘျီန့ၣ် အသုသ့ၣ်န့ၣ်ဆိးသီဝဲတနံၤဝံၤတနံၤ, တသီဝံၤတသီ, တနၤဝံၤတနၤ, တနၤဝံၤတနၤ, ဆိးသီဝဲန့ၣ်ထီၣ်ဘးနွံသီ, ပှၤဒူဖိတဝီဖိလီၤကမၢကမၣ်က့ၤနၤ, ပှ့ၤ, ဖုသးပှၢ်ဖုတဂၤအံၤဖးန့ၢ်ဖဲလဲၣ်, ပှၤကူပှၤကညီပှၤသံမုၢ်ဆ့ၣ်မုၢ်ဂီၤတၢ်သၢသီလွံၢ်သီဖဲန့ၣ်, ပှၤနၢထီၣ်လံဒီး, ပှၤဖုခုၣ်မံၤဂၤနွံသီညါမးတနၢဘၣ်ဒံး, ပှ့ၤဖးန့ၢ်နၤပှၤဒီး, ပှၤပာ်တဲက့ၤဝဲအဂ့ၢ်အကျိၤနၤဧၢ, ဖုခုၣ်မံၤ, ဖုခုၣ်မံၤ, တၢ်တဲဝဲတၢ်လၢဖုခုၣ်မံၤန့ၣ် ပှၤမ့ၢ်တခူၣ်လီၤဘၣ်နၢအုၣ်တသ့ဘၣ်နၤ, မ့ၢ်မ့ၢ်မ့ၢ်သ့ၣ်ညါဘၣ် တၢ်တဲဝဲတၢ်လၢဖုခုၣ်မံၤန့ၣ်, ခီဖျိလၢပှၤတဂၤန့ၣ် တၢ်အူတၢ်ပီလၢအဘ့ၣ်ခိၣ်န့ၣ်အါ, ဒ်သိးလၢကသံၣ်ကသီသ့ၣ် တၢ်တရၢန့ၣ်အါအဃိန့ၣ်, သံနာ်က့န့ၣ်တနၢအုၣ်ဘၣ်. အဘၣ်ဆၣ်သနာ်က့ဒီး ခီဖျိလၢအလံၤခွါဖဲန့ၣ်ခံဂၤန့ၣ် သ့ၣ်ညါဝဲလၢအဖုန့ၣ်အိၣ်ဒီးတၢ်ဂ့ၤတၢ်ဝါအဃိန့ၣ် မၤဘူၣ်မၤတီၢ်ဝဲနွံသီ, ဒီးတုၤလၢတၢ်နွံသီပှဲၤဒီးန့ၣ် ပှၤဒူဖိတဝီဖိတဲဂ့ၢ်နကွၢ်ဒီးဝဲဂ့ၤ ပှၤသုးဖိနာ်က့န့ၣ် လီၤကမၢကမၣ်ယနီၤ, ပှ့ၤဖုသးပှၢ်ဂၤသံညါနွံသီဒီး, ထီၣ်ပူမးတထီၣ်ပူဘၣ်, နၢအုၣ်မးတနၢအုၣ်ဘၣ်, အိၣ်ဝဲဒ်သိးဒီးပှၤမံန့ၣ်, ပှၤသးပှၢ်တဂၤဒုးပှၤ ပှၤဂ့ၤပှၤဝါပှၤဃးဃ့ ဘၣ်တုၤလၢနွံသီပှဲၤလီၤဝံၤန့ၣ် တၢ်တဲဝဲဒၣ် အသုသ့ၣ်န့ၣ်ကတဲာ်ကတီၤလိာ်သးဝံၤလံ, ကလဲၤကုၢ်ထီၣ်ဝဲလီၤ. လဲၤတၢ်လဲၤကတဲာ်ကတီၤလီၤဝဲဝံၤန့ၣ်လၢ တၢ်ပှၤတၢ်သွၣ်ခိၣ်န့ၣ်သု, လဲၤတုၤလၢတၢ်သွၣ်ခိၣ်န့ၣ် တၢ်တဲဝဲပှၤကုၢ်ထီၣ်ဝဲဖုခုၣ်မံၤလံ. အသုသ့ၣ်န့ၣ်ကုၢ်ထီၣ်ဖုခုၣ်မံၤန့ၣ် ကုၢ်ဒီးကုၢ် ကုၢ်န့ၣ်လၢာ်ဝဲမ့ၣ်အူဖဲန့ၣ်တပူၤ ပှ့ၤ ဖုခုၣ်မံၤဂၤဒ်လဲၣ်, ပှၤကးအုၣ်ထီၣ်ဝဲခိၣ်သးဃံဆူၣ်တဘိ မၤတအူအီၣ်ဘၣ်. ပှၤတဘျီန့ၣ် အလံၤခွါဖးမီၢ်ရဲၣ်ဒီးဖးလီၤဒုးန့ၣ် ကွၢ်ဝဲလီၤကမၢကမၣ်ကနၤ အ့ဟ့ၣ်, ယဖုဂၤဖဲလဲၣ်နၤ, ဒီးပှၤကးအုၣ်ထီၣ်တုၤပသံအီၤ တၢ်လၢမ့ၣ်အူဒီပူၤညါ, အဝဲမးတသံဒံးဘၣ်ဒံး, အဝဲမး အခိၣ်သးဃံဆူၣ်တအူအီၣ်ဒံးဘၣ်ဒံးဖးန့ၢ်နၤ, အဘၣ်ဒီးမ့ၢ်ယဖုဂၤမ့ၢ်အခီတမံၤမံၤဧါ, တဲပီကတၢၢ်ဒီး လၢတၢ်လီၢ်ခံန့ၣ် ပှၤသးပှၢ်ဟဲတဂၤနၤ ဟဲမးဒူကူ ဒူကူ ဒူကူ ဒူကူနၤ ဟဲဘူးထီၣ် ဘူးထီၣ်ဘူးထီၣ်ဟဲတုၤလီၤ ဖိသ့ၣ်လံၤသ့ၣ်, အသုသ့ၣ်ကွၢ်တထံၣ်မးဆၢဖုနၤ, ပှၤပာ်ဝဲထံၣ်လၢဖုသးပှၢ်ဂၤမတၤလဲၣ် ပှၤတထံၣ်ဘၣ်နီတဘျီဧါ, ဘၣ်နီတဘျီဧါ တၢ်မံၤလၢဖုကယၤနၤ, ဖုကယၤဟဲနၤဧၢ ဒီးဘီနၤထီတဘိ, ဒီးအလံၤခွါဖဲန့ၣ်သၢဂၤ, အလံၤခွါသၢဂၤန့ၣ် ဒိၣ်တုာ်ခိၣ်ပှဲၤနီၤဖးဒိၣ်ကံလံ နတဘျီန့ၣ် ပှၤ အဖုကယၤန့ၣ်ဟဲတုၤန့ၣ်, တၢ်တဲအီၤဖိသ့ၣ်လံၤသ့ၣ်ဧၢ, မ့ၢ်ဘၣ်ဃးလၢယဒိၣ်ဖုတဂၤန့ၣ် ခီယၤနၤ, ယကဘၣ်ကုၢ်အီၤလၢယၤလီၤ. ပှၤ ဖုကယၤလဲၤတုၤန့ၣ် လဲၤမၤန့ၢ်ဝဲထံန့ၣ် ပှၤလဲၤလူဝဲအခိၣ်အဃၢၤ လဲၤထုကဖၣ်သးကမီၤဝဲတၢ်ဃဲဃဲန့ၣ်, တဘျီန့ၣ်န့ၣ် ရူးထီၣ်ဝဲတၢ်အူတၢ်ပီနံၤနူၤနံၤနူၤနၤ ဝဲကုၢ်ဝဲလၢအီၤန့ၣ် ကုၢ်ဝဲဖဲန့ၣ် လၢာ်သ့ၣ်တပစၢ်ဒီး အတၢ်ကဲလီၤဒီး အိၣ်တ့ၢ်က့ၤဝဲလၢအကမူၣ်ကဖ့န့ၣ်, ဝဲဒူဖိတဝီဖိကွၢ်အဖုသးပှၢ်လၢဂၤပှ့ၤပှၤဖးန့ၢ်လၢအသၢပှၤဝဲ, မတဂၤလီၤ, ပှၤဒူဖိတဝီဖိတနီၤနီၤနီၤဝဲအါ မ့ၢ်အသကိးဟီနၤ, လၢညါဖုခုၣ်မံၤအိၣ်မူဒံးခါန့ၣ် တဲဝဲအသကိးအိၣ်တဂၤ အသကိးန့ၣ်အိၣ်လၢကယဲၢ်အံၤခီန့ၣ် ဘၣ်ဒီးပှၤတဂၤအံၤလၢအသၢ, မ့ၢ်ပှၤကွၢ်ဖုသးပှၢ်ဟးဒီးအပျဲၢ်အပျဲၢ်သၢဂၤန့ၣ် ပှၤကံၣ်ဃ့ကွ့လ့ဒီဂၤဖးန့ၢ်, ပှၤကွၢ်ဒုးဒိၣ်ပိာ်ခွါဒုးကပၤဒုးဒီတဂၤတဘ့ၣ် ဒိၣ်ပိာ်ခွါနီၤဖးဒိၣ်ဖးထီနၤ, ပှၤဖးမီၢ်ရဲၣ်ဒီးဖးလီၤဒံးကွၢ်ယၤခီယၤခီ ဘၣ်ဒီးဖုဂၤဒုး ကွၢ်လီၤမဲာ်ဖဲန့ၣ်ခံဂၤတၢ်ခွါ, ပမ့ၢ်က့ၤတဘျီညါအံၤ, ဖုဂၤမ့ၢ်က့ၤတဘျီညါအံၤ ဆိကမိၣ်ညါလဲၣ် ပသရၣ်အံၤလီၤ ဘၣ်ပျၢ်ခံဂၤသၢ, မ့မ့ၢ်လၢဖုကယၤန့ၣ် သးပှၢ်ဒီး ပှၤတၢ်တဲဝဲနီၤ ပှၢ်ဖးဒိၣ်က့လံ, ဘၣ်ဆၣ်သနာ်က့န့ၣ် မုၢ်နံၤမုၢ်သီတတုၤဒံးဘၣ်, ဒီးတဘျီန့ၣ် အတုၤလၢပှၤမၤဂ့ၤမၤဝါကုၢ်ထီၣ်ဝဲဒၣ်ဖုခုၣ်မံၤဝံၤန့ၣ် အသုသ့ၣ်န့ၣ် ဟဲက့ၤဝဲလၢဟံၣ်လၢဃီန့ၣ် ဟဲက့ၤသ့စုသ့ခီၣ်ဝံၤန့ၣ် တဘျီန့ၣ် ဖးမီၢ်ရဲၣ်ဒီးဖးလီၤဒံးန့ၣ် တၢၣ်ပီၣ်တၢၣ်ပီလီၤဝဲသးဒီး ဖုကယၤကကနနန မ့ၢ်က့ၤဒီးက့ၤပျးဝဲခံလီၤ. ဒီးတဘျီန့ၣ် တၢ်တဲဝဲဒၣ် မ့မ့ၢ်လၢဖးလီၤဒံးန့ၣ် အကစၢ်ဝဲဒၣ်ဖိၣ်ဃဲလၢနီၢ်ဆံးခါ တၢ်ဟံၣ်အိၣ်ဖဲလဲၣ်ဃီအိၣ်ဖဲလဲၣ်တသ့ၣ်ညါဒီး ကွၢ်ဝဲဒီးရ့လိာ်သးဒီးအသကိးဒုး တီဒီးဒုးအိၣ်ဒၣ်ဖးမီၢ်ရဲၣ်တဂၤလီၤ သကိးကရံၣ်နံၣ်ကယၤဂၤအံၤ, အဃိန့ၣ် တၢ်တဲခွါ သ့ၣ်ညါ နမ့ၢ်ဘျိးဒီးယဘျိးယလီၤ. ဒီးတဘျီန့ၣ် အသုသ့ၣ်န့ၣ် ကၠီၣ်ထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိမ့မ့ၢ်လၢ ကျိလၢကျိစဲးနီၤ လၢကျိ rifle လၢစဲးကတိၤတၢ်န့ၣ် အဝဲဟ့ၣ်တ့ၢ်ကဒါသဝီသးပှၢ်န့ၣ် ဟ့ၣ်တ့ၢ်သဝီသးပှၢ်န့ၣ် တဲဝဲသဝီသးပှၢ်လၢ ကလဲၤလၢကယဲၢ်အံၤကီၢ်န့ၣ် ကလဲၤအိၣ်လဲၤဆိးက့ၤဖဲန့ၣ်လီၤ. ဒီးတဘျီန့ၣ် တၢ်တနံၤန့ၣ် အသုသ့ၣ်ပျၢ်ထီၣ်ဝဲဖုကယၤခံန့ၣ် ခဲလၢာ်ခဲဆ့ပှၤကညီဃုဂၤန့ၣ် က့ၤခံကဒါလီၤမး. တဘျီန့ၣ် မ့မ့ၢ်လၢသဝီသးပှၢ်သ့ၣ် ပှၤဒူဖိတဝီဖိပှၤမၤတသ့ လၢဒူဖိတဝီဖိဒုးနီၤ ဒ်သိးလၢဘ့ဒီသရၣ်သ့ၣ် သရူးသရၣ်လၢပှၤလၢန့ၢ်ဝဲတၢ်ဂ့ၤတၢ်ဝါလၢဖုခုၣ်မံၤအိၣ်ဒုး အိၣ်တဘျုးလၢအဂၤညါ အဃိန့ၣ်ဒီး ဖးလီၤဒံးသ့ၣ်ထွဲဝဲန့ၣ်အသးဆူၣ်လီၤ. ဘၣ်မနုၤအဃိလဲၣ် သဝီတဖျၢၣ်ဒိးဝဲဒုး နာ်လီၤသးသ့လီၤ. ပှၤပံပှၤကျၢၤသ့ၣ်အိၣ်တဘျုးဂၤညါန့ၣ်ဧါ. ဘၣ်ဆၣ်နာ်က့ဒုး ကဆူၣ်ဒ်သိးဖးမီၢ်ရဲၣ်ဖးလီၤဒံးဒုးတအိၣ်ဘၣ်. ဘၣ်ဆၣ်သနာ်က့န့ၣ် အသုသ့ၣ်န့ၣ်သးဆူၣ်လီၤ. ဒီးတဘျီန့ၣ် တၢ်တဲဝဲစးထီၣ်တၢ်တနံၤန့ၣ်ဒီးဆူညါန့ၣ် ဘၣ်ဃးလၢဖးမီၢ်ရဲၣ်ဒီးဖးလီၤဒံးန့ၣ် ပှၤသုးဖိဟဲကွၢ်န့ၣ် ပှၤထံၣ်အီၤနီတဘျီလၢၤဘၣ်. ဒီးအသုသ့ၣ်န့ၣ် အိၣ်ခိးက့ၤဘၣ်ဃးလၢဖးလီၤဒံးဒီးဖးမီၢ်ရဲၣ်န့ၣ် ကဟဲက့ၤတဘျီန့ၣ် အိၣ်ခိးဝဲတုၤလၢတၢ်ဖျိကၠိဘၣ်ဃးန့ၣ် တထံၣ်ဝဲလၢၤဘၣ်တုၤလၢမုၢ်မဆါတနံၤ. ဒီးတၢ်တဲဝဲမ့မ့ၢ်လၢဖးမီၢ်ရဲၣ်ဒီးဖးလီၤဒံးန့ၣ် လဲၤအိၣ်ဝဲဒီး ဖုကယၤလၢကယၤအံၤကီၢ်န့ၣ် မ့ၢ်အသံဧါ မ့ၢ်အအိၣ်ဧါန့ၣ် တၢ်တဲဝဲဒၣ်ပှၤတသ့ၣ်ညါနၢ်ဟူဝဲအဂ့ၢ်နီတဘျီလၢ ထီၣ်အိၣ်ဝဲလၢနပာ်လီၤဒုးခံကဒါလီၤမးန့ၣ် မ့ၢ်သံဧါ မ့ၢ်အိၣ်ဧါ မ့ၢ်က့ၤက့ၤဖဲလဲၣ်ဖဲလဲၣ် ပှၤတသ့ၣ်ညါလၢၤဘၣ်. ထီၣ်ဝဲလၢနပာ်လီၤလီၤမးဒီး ပှၤအကတၢၢ်ညီဖဲန့ၣ် ပှၤသ့ၣ်ညါညီဝဲတုၤဖဲန့ၣ် မိၤဆိဖါမီရဲၣ် ဖးလီၤဒံးဒီးဖုခုၣ်မံ လဲၤန့ၢ်ဝဲတၢ်ဂ့ၤတၢ်ဝါလၢကယဲအံၤကီၢ်န့ၣ် ကဲဝဲတၢ်ကၠိဆူၣ်ကမီၤဆူၣ် အဃိန့ၣ်ဒီး ပှၤသ့ၣ်ညါဝဲတုၤဖဲဒီး ပှၤတဲန့ၢ်ယၤတုၤဖဲဒီး ယတဲပျးန့ၢ်ညီသုတုၤဖဲလီၤ. ယတဲဒၣ်ဒီးတၢ်တီအါဖဲဒီးကလီၤတိၢ်လီၤတဲာ် ဒီးကမူၤကမၣ်တလၢကၠီပှၤအိၣ်လီၤ. မ့ၢ်ကမူၤကမၣ်တလၢကၠီပှၤမ့ၢ်ဒီး ဝံသးစူၤလီၤ. ယစံးဘျုးအီၤပှၤကနၣ်တၢ်ဖိကိးဂၤဒဲး လၢကနၣ်ဘၣ်တၢ်တဲတဟ့ၣ်ဂ့ၤဘၣ်. ဘၣ်ဃးလၢတၢ်တဲတဖျၢၣ်အံၤဆိကမိၣ် ယကတဲန့ၢ်သုလၢ မုၢ်မဟါတသီခံသီန့ၣ်လံ ခီဖျိတချုးတဒါဒီးမၤတပ့ၢ်ဘၣ်ဒီး ဟၢဖၢဟးဒီးပယီၤအဃိန့ၣ်ဒီး ဝံသးစူၤလီၤ. ပှၤလၢကနၣ်ဝဲဖးဘံၣ်ခိၣ်ဒုး လၢနွံမ့ၢ်ထီၣ်ကဒီးတနွံလီၤ. တနွံညါဒီး မ့ၢ်ကလီၤတကူၣ်ခံကူၣ်တဲလီၤတံၢ်တသ့ဘၣ်. အဃိန့ၣ်တကတီၢ်အံၤန့ၣ် တၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤနၢၤအီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ. အဝဲန့ၣ်မ့ၢ်ပျုၤထါယွၤ, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်နသုလၢမုၢ်တကတီၢ်နၣ်ရံၣ်န့ၣ်လီၤ. တၢ်ဘျုးလီၤနီၤ.